ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါမုၢ်ဂၢ်ဖါတံၢ်ကိးဒ်နီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲလၢအသီတယုၢ်နီၤ, ဒီးဘၣ်ဃးလၢတၢ်တဲတယုၢ်န့ၣ်နီၤ, ဟဲဝဲဒၣ်လၢဖုတဂၤအအိၣ်နီၤ. ဒီးဖုတဂၤန့ၣ် တဲယၤ လံၤခွါဧၢ, သးကနၣ်နတၢ်လၢပျၢၤက့နီၤ, အဃိန့ၣ်ဒီး အဝဲန့ၣ် အဆဲးကျိးယၤလီၤန့ၣ်နီၤ, အဲၣ်ဒိးဟဲတဲယၤတၢ်လၢပျၢၤတယုၢ်က့ တဲဝဲဒၣ်. ယတဲအီၤဖုဧၢနီၤ, OK လီၤ, မ့ၢ်ကန့ၣ်ဒုး နမ့ၢ်တဲယၤဒုး ယသးခုဝဲသုနီၤ. ဒီးအဃိန့ၣ်ဒီးအဝဲတဲယၤနီၤ, လံၤခွါဧၢ, နမ့ၢ်တဲန့ၣ်နီၤ, တဲဘၣ်စ့ၢ်ကီးလၢနပရံးသးက့နီၤ. တဲဝဲဒၣ် မၢကနၣ်နတၢ်လၢပျၢၤ, လၢသးတၢ်လၢပျၢၤတယုၢ် မၢကတၢၢ်ယဲအီၤတဲဝဲ, မၢကနၣ်က့တဲဝဲ. ဒီးယတဲအီၤ အၢ ဒီးသ့ၣ်ညါဝဲလဲၣ်, အဃိန့ၣ်ဒုး ယကတဲက့နီၤ, ယကတဲလီၤကန့ၣ်နၤ ယတဲအီၤ. ဒီးပှၤလၢမ့ၢ်ကနၣ်မ့ၢ်မုာ်ကျါဒီးကနၣ်န့ၣ် ယတဲမ့ၢ်မၤတဘၣ်ဘၣ်, ဒီးသန့ၤဒၣ်လၢပှၤကနၣ်တၢ်အါဂၤဖီခိၣ်နီၤ. အဃိန့ၣ်ဒုး ဒီပုၢ်ဒီဝဲၢ်သ့ၣ်နီၤ, အဃိန့ၣ်န့ၣ် ပတတဲထီလၢၤဘၣ်, ပကလဲၤကနၣ်ဝဲဒၣ်လၢဖုတဂၤတၢ်လၢပျၢၤနီၤ. အဃိန့ၣ် ဒီပုၢ်ဒီဝဲၢ်သ့ၣ်နီၤ, ဝံသးစူၤကနၣ်ဘၣ်တုၤလၢအကတၢၢ်နီၤ. တကးဒံးဘၣ်နီၤ, ဘၣ်ဃးလၢတၢ်လၢပျၢၤတယုၢ်န့ၣ် သုကနၣ်မ့ၢ်မုာ်ဒီး သုမ့ၢ်ဆှၢဘၣ်ဆူသုတံၤဖိသကိးဖိလၢအကနၣ်တၢ်လၢပျၢၤမ့ၢ်မုာ်သ့ၣ်တဖၣ်အိၣ်န့ၣ် သ့စ့ၢ်ကီးန့ၣ်လီၤနီၤ. ဒီးဟ့ၣ်ဂံၢ်ဘါစ့ၢ်ကီးလၢ subscribe ဒီး share ဘၣ်ဆူသုတံၤဖိသကိးဖိန့ၣ်လီၤနီၤ. ဒီးပတတဲထီလၢၤဘၣ်နီၤ, ပကလဲၤဝဲဒၣ်လၢဖိခွါတဂၤအံၤအဂ့ၢ်အကျိၤန့ၣ်လီၤ. တၢ်တဲဝဲဒၣ်လၢပျၢၤတဘျီနီၤ, လၢညါကၢတဘျီန့ၣ်, လၢသဝီတဖျၢၣ်အပူၤန့ၣ်နီၤ, ပှၤဒီမိၢ်ဝၤအိၣ်ဝဲဒၣ်ခံဂၤ, တဲဝဲဒၣ်ဖဲန့ၣ်န့ၣ်, ဒီးပှၤဒီမိၢ်ဝၤခံဂၤန့ၣ်နီၤ အဲၣ်လိာ်သးဒိၣ်မးလီၤ. တဂၤဒီးတဂၤန့ၣ်နီၤ မ့ၢ်ဘၣ်တဲန့ၣ်န့ၣ် ကဟုကယာ်ကွၢ်ထွဲလိာ်သးဂ့ၤဒိၣ်မး, ဒီးအဝၤတဂၤန့ၣ် ဘၣ်ထီၣ်ကိးဝဲဒၣ်မံၤလၢဖးယုၢ်ဝါနီၤ, ဖးယုၢ်ဝါ, ဖးယုၢ်ဝါ, ဒီးဝဲဒၣ်မ့ၢ်တဲလၢဖးယုၢ်ဝါတဂၤန့ၣ်နီၤ, ပှၤ အဝဲဒၣ်န့ၣ်န့ၣ် မ့ၢ်ဘၣ်တဲလၢအိၣ်ဒီးတၢ်အိၣ်တၢ်ယၢၤန့ၣ်သ့လီၤနီၤ, ကသ့ၣ်အိၣ် ကဆီအိၣ် ကျီၢ်အိၣ် ပနၢ်အိၣ်နီၤ, ဒီးကျိၣ်အိၣ်စ့အိၣ် ထူအိၣ်လွဲအိၣ်လီၤ. ဒီးမ့ၢ်ဘၣ်တဲလၢဖးယုၢ်ဝါတဂၤန့ၣ်နီၤ အဝဲဒၣ်ဟံးအမါန့ၣ်နီၤ လီၤကီဝဲဒၣ်အဖိတဂၤနီၤ, လီၤကီအဖိန့ၣ် တလီၤကီဝဲလၢအပိာ်မုၣ်ဒီးဘၣ်နီၤ, လီၤကီဝဲလၢအပိာ်ခွါ တဲဝဲဒၣ်. မ့မ့ၢ်လၢအမါန့ၣ်နီၤ တဲဘၣ်ဝၤန့ၣ် ဝၤဧၢနီၤ ယဲဒၣ်ဒုးဒုး ကွၢ်လၢကဟဲလီၤလီၤ, မုၢ်အခွါဒီးကွၢ်လၢကအိၣ်ဝဲလီၤနီၤ, ကွၢ်လၢတၢ်ကဟ့ၣ်သါန့ၣ်န့ၣ် ဟံးခဲလၢာ်လီၤနီၤ. ဘၣ်ဆၣ်မ့မ့ၢ်လၢအဝဲ ဘၣ်ဃးလၢဖးယုၢ်ဝါတဂၤအံၤနီၤ ကိးလၢတံၤနီၤ, တံၤယုၢ်ဝါတဂၤအံၤနီၤ ပှၢ်အဝဲဒၣ်န့ၣ်န့ၣ် လီၤကီအဖိန့ၣ်နီၤ အဲၣ်ဒိးလီၤကီလၢအပိာ်ခွါလီၤ. ဘျီတဲဘၣ်အမါန့ၣ် မါဧၢနီၤ, နဖိမိၢ်လၢအပိာ်မုၣ်န့ၣ် ယုၢ်န့ၢ်ဒၣ်မံၤ, ယဲဒုးယဖိမိၢ်လၢအပိာ်ခွါဒီး ယကယုၢ်န့ၢ်မံၤနီၤ. အဃိန့ၣ်အမါတဲအီၤ အၢ ဖုပှၢ်, တဘၣ်နီတမံၤဘၣ်, မ့ၢ်ဘၣ်ယုၢ်န့ၢ်မံၤဒီးယုၢ်န့ၣ်နီၤ. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် အမါဒၢထီၣ်တပှၢ်ကတၢၢ်လီၤန့ၣ်နီၤ တုၤလၢအဖိန့ၣ်နီၤ အိၣ်ဘျီန့ၣ် ပိာ်ခွါညီနီၢ်ကီၢ်နီၤ. ပှၢ်တဲဝဲဒၣ် ဘၣ်ဃးလၢတံၤယုၢ်ဝါတဂၤနီၤ, တုၤမ့ၢ်လၢအဖိလၢအပိာ်ခွါထံၣ်န့ၣ် သူၣ်ခုသးခုနီၤ တဲဝဲဒၣ်. တကးဒံးဘၣ်န့ၣ် ဆါလီၤဝဲဒၣ်ကဆီတဒု ဆါလီၤကဆီတဒုန့ၣ်န့ၣ်နီၤ တၢ်ဝဲဒၣ်ဘၣ်ဃးလၢ တၢ်လီၢ်တၢ်ကျဲဖဲန့ၣ်နီၤ ဟီၣ်ခိၣ်ကဝီၤတၢ်လီၢ်ဖဲန့ၣ် အဝဲန့ၣ် မ့ၢ်ပှၤတဂၤလၢအိၣ်တၢ်ယၢၤ တၢ်အိၣ်တၢ်ယၢၤလီၤ. အကဆီန့ၣ် ကအိၣ်ညါဒု 30 ညါ တဲဝဲဒၣ်. တကးဒံးဘၣ်ကျီၢ်ပနၢ်ကသ့ၣ်ကဆီန့ၣ် အိၣ်ဒီဒူၣ်နီၤ. ဖဲန့ၣ်ဘျီန့ၣ် ဆါလီၤကဆီတဒု ဆါလီၤကဆီတဒုန့ၣ်ဘျီန့ၣ်နီၤ မၤဘူၣ်မၤတီၢ်ဝဲဒၣ်ဘၣ်ဃးလၢ တဲဝဲဒၣ်ဖံသးပှၢ်လၢဟဲကွၢ်န့ၢ်ဝဲဒၣ်လံာ်အဖိခွါလၢ အိၣ်ဖျဲၣ်န့ၣ်, ဒ်သိးပှၤကွၢ်အိၣ်ဖျဲၣ်ပှၤဖိဖံတဂၤန့ၣ်နီၤ. တကးဒံးဘၣ်န့ၣ် ဖဲဒူဖိသဝီဖိဖဲန့ၣ်တကျါန့ၣ်နီၤ, ဘၣ်ဃးလၢတဲဝဲတံၤယုၢ်ဝါတဂၤန့ၣ်နီၤ မၤဘူၣ်မၤတီၢ်ဝဲဒၣ် မၤဘူၣ်မၤတီၢ်လီၤတၢ်နီၤ. ဘၣ်ဃးလၢအဖိအိၣ်ဖျဲၣ်တဘျီန့ၣ် ပှ့ၤအီၣ်ပှ့ၤအီ, တကးဒံးဘၣ်န့ၣ် မၤဘူၣ်မၤတီၢ်ဝဲဒၣ်ဒူဖိသဝီဖိသ့ၣ်တဖၣ်န့ၣ်ဒီး ဖိဆံၣ်သၣ်ယီၤဘီန့ၣ် ဟ့ၣ်လီၤပြါနီၤ. မ့ၢ်ဘၣ်တဲန့ၣ် အဖိခွါဘျီန့ၣ် ကိးဝဲဒၣ်မံၤလၢဖိခွါ, ဖိခွါသူၣ်ခုသးခုဒၣ်ဒုး, အကစၢ်န့ၣ် ဘၣ်ဃးလၢဖါတံၢ်ယုၢ်ဝါန့ၣ် သးခုဒၣ်န့ၣ် အိၣ်ဝဲတသ့အိၣ်တဘၣ်လီၤနီၤ. ဟးလၢအခ့ဖိပှၤဖိကျါ လဲၤလၢဒ်သိးဟးအပျဲၢ်ဖိန့ၣ်နီၤ, ဒ်သိးပှၤမၤဆါမီၤခိၣ်, ပှၤမၤဆါကသ့ၣ်ကဆီ, ပှၤမၤဆါကျီၢ်ပနၢ်, ပှၤမၤအီၣ်တၢ်န့ၣ်န့ၣ် ပှၢ်ဝဲန့ၣ်နီၤ လီၤလၢအခ့အပှၤကျါ သမုၣ်သကိးကျါန့ၣ်နီၤ တဲဘၣ်သမုၣ်သကိးန့ၣ် ပှၤယဖိန့ၣ်နီၤ ပိာ်ခွါ, ဒီးယယုၢ်န့ၢ်မံၤလၢဖိခွါ, ဖိခွါနီၤ. ဖဲန့ၣ်န့ၣ် ပှၤအါဒံအါဂၤအဲၣ်ဘၣ်အီၤက့ၤ, မ့ၢ်ဘၣ်တဲလၢတံၤယုၢ်ဝါန့ၣ်နီၤ ပှၤအါဒံအါဂၤအဲၣ်ဘၣ်အီၤညါ, ဒီးပှၤအါဒံအါဂၤနီၤ တဲအီၤနီၤ, အါ သထ့ဖိဧၢနီၤ, ပှၤမ့ၢ်ဘၣ်တဲနၤဒုး နကၢ်ဖးဂ့ၤညါနီၤ, နဖိလၢပိာ်ခွါဒ်န့ၣ် နသူၣ်ခုသးခုဒုးမ့ၢ်တကီလီၤနီၤ. ဒီးမ့ၢ်ဘၣ်တဲန့ၣ် တံၤယုၢ်ဝါန့ၣ် မၤအီၣ်ဆၣ်န့ၣ်နီၤ လဲၤထီၣ်လဲၤထီညါ တဲဝဲတၢ်အိၣ်တၢ်ယၢၤ ဒီးမ့ၢ်ဘၣ်တဲလၢအဖုၣ်န့ၣ်နီၤ, ဘၣ်ဃးလၢအဖိဖိခွါတဂၤန့ၣ်နီၤ, ကအိၣ်ဝဲဒၣ် 5 နံၣ် 6 နံၣ် 7 နံၣ်ဖဲန့ၣ်ဆၢကတီၢ်န့ၣ် ဟးပိာ်အပၢ်ခံတီၤနဲာ်တီၤနဲာ်သ့ထီၣ်လံနီၤ, တဘျီန့ၣ်သ့ၣ်ညါထီၣ်တၢ်ကယီကယီလံနီၤ. ဖဲန့ၣ်ဆၢကတီၢ်န့ၣ် အဖိဖိခွါန့ၣ်နီၤ တဲဘၣ်ပၢ်န့ၣ် ပပၢ်နီၤ, နကလဲၤဖဲလဲၣ်တနံၤညါအံၤ, အပၢ်န့ၣ်ဘၣ်ဝဲတၢ်တဘျီန့ၣ် ဘၣ်လၢအပၢ်န့ၣ်နီၤ, ကလဲၤမၤကၤကဆီတကးဒံးဘၣ်န့ၣ် ကဆါလီၤစှၤဝဲအကဆီတနီၤနီၤ, ဒွးဝဲဒၣ်အကဆီန့ၣ်အိၣ်အါတလၢဒီး အခ့အပှၤနာ်က့ ပှၤအါဒံအါဂၤ ပှၤအိၣ်အါ အခ့အပှၤန့ၣ်အါအဃိန့ၣ် အဲၣ်ဒိးလဲၤဆါလီၤစှၤဝဲအကဆီနီၤ. ဖဲမီန့ၣ် တဲဝဲဒၣ် ဘၣ်ဃးလၢတံၤယုၢ်ဝါန့ၣ်နီၤ, ပာ်လီၤသး တနံၤညါန့ၣ်ဒုးကလဲၤဆါလီၤစှၤဝဲအကဆီတဝၢ်နီၤ, အဒိကဆီမုၢ်အဒု 30 န့ၣ် ကဆါလီၤစှၤဝဲ 15 ဒုညါန့ၣ်, ကွဲးဒီးအခ့အပှၤလီၤန့ၣ် ကွဲးဒီးဒီးဖိခွါဖိခွါန့ၣ် ကွဲးဒီးအဖိဖိခွါန့ၣ်ဘျီဒီးလဲၤဝဲလီၤ. အဖိခွါန့ၣ် ကပပၢ်နကလဲၤဖဲလဲၣ်, အပၢ်တဲအီၤ ဖိခွါပကလဲၤမၤကၤအီၣ်ကဆီ ပကလဲၤဆါလီၤစှၤဝဲကဆီနီၤ. ဘျီအဖိခွါန့ၣ်ပိာ်ခံလီၤ. အဖိခွါန့ၣ်နီၤ တိၢ်နီၣ်တၢ်ဘၣ်ကယီကယီထီၣ်လံ တၢ် 8 နံၣ် 9 နံၣ် ဖဲန့ၣ်ဆၢကတီၢ်န့ၣ် ပှၤတိၢ်နီၣ်ပှၤဖိသၣ်လၢအတိၢ်န့ၢ်တၢ်န့ၢ်သ့ချ့ရၢၢ်န့ၣ်န့ၣ် တိၢ်န့ၢ်တၢ်န့ၢ်လံ. ဖဲန့ၣ်နီၤ ဖိခွါန့ၣ်လဲၤပိာ်အပၢ်ခံဘျီန့ၣ်နီၤ, ပှၤအပၢ်န့ၣ်လဲၤဆါကဆီန့ၣ်နီၤ, လဲၤကဆါကဆီန့ၣ်နီၤ, ကွဲးဝဲဒၣ်ဒီးအခ့အပှၤန့ၣ်တဘျုးတဂၤညါနီၤ. ဒီးတကးဒံးဘၣ်န့ၣ် မ့ၢ်ဘၣ်တဲလၢ တဲဝဲတံၤယုၢ်ဝါန့ၣ်နီၤ အလဲၤကွဲးအခ့အပှၤလၢအလဲၤဆါကဆီန့ၣ်န့ၣ် ကွဲးဝဲဒၣ်အခ့အပှၤလၢပှၤလၢအနာ်အီၤဝဲ, ဒီးပှၤလၢမ့ၢ်ဘၣ်တဲန့ၣ်နီၤ အပ့ၣ်ဒ်သိးလၢပှၤလၢအဖျဲး, ပှၤလၢအဖျဲးသ့ၣ်တဖၣ်လီၤ. တၢ်လၢပှၤကွၢ်ကဆီန့ၣ် အါတက့ၢ်ပှၤလၢအဖျဲးလီၤ. တကးဒံးဘၣ်န့ၣ်နီၤ တနီၤနီၤန့ၣ်မ့ၢ်ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့ အိၣ်ဒီးတၢ်သ့တၢ်ဘၣ် အိၣ်ဒီးတၢ်ပံတၢ်ကျၢၤလီၤ. တၢ်လၢနကွၢ်ကဆီန့ၣ်နီၤ ဒီးဖဲန့ၣ်န့ၣ်ဘျီန့ၣ် မ့ၢ်ဘၣ်တဲလၢအကျါန့ၣ်နီၤ တံၤယုၢ်ဝါပျဲၢ်ဖိအကျါတဂၤန့ၣ် ယုၢ်ဝဲဒၣ်မံၤလၢဖါသူဃး, ဖါသူဃးနီၤ. တၢ်လၢဖါသူဃးတဂၤန့ၣ် အဝဲဒၣ်ထီဘိန့ၣ်နီၤ မ့ၢ်ဘၣ်တဲလၢတံၤယုၢ်ဝါန့ၣ် ပာ်ဒီးအပျဲၢ်ခိၣ်ဆၢၣ်တဂၤအသိးလီၤနီၤ. ဒီးဖါသူဃးန့ၣ်နီၤ တုၤမ့ၢ်လၢအဝဲန့ၣ် တံၤယုၢ်ဝါလဲၤဆါကဆီတၢ်တဘျီညါန့ၣ်န့ၣ်နီၤ လဲၤကွဲးဒီးဖိခွါဖိခွါန့ၣ်နီၤ လဲၤကွဲးဒီးဖိခွါဘျီန့ၣ်နီၤ မ့ၢ်ဘၣ်တဲန့ၣ် ပှၤလၢဟဲပှ့ၤကဆီသ့ၣ်တဖၣ်နာ်က့န့ၣ်နီၤ တနီၤနီၤန့ၣ်န့ၣ် ပှၤဟဲကၠီဒီးကျိဟဲကၠီဒီးဝၣ် တကးဒံးဘၣ်န့ၣ်နီၤ အဝဲသ့ၣ်တဖၣ်န့ၣ် ဒွးလၢမ့ၢ်ပဲာ်တကွဲးကွဲးန့ၣ်ဒီး မ့ၢ်ဘၣ်ခးသံဝဲဒၣ်တံၤယုၢ်ဝါဒီးပှၤသ့ၣ်တဖၣ်န့ၣ် ကယါဝဲလီၤနီၤ. ဒီးဖဲန့ၣ်ဆၢကတီၢ်နီၤ ပှၤဟဲပှ့ၤကဆီသ့ၣ်တဖၣ်န့ၣ် တနီၤနီၤန့ၣ်နီၤ သူၣ်အၢသးခံး ဒီးတဲဝဲဒၣ် ဘၣ်ဃးလၢပှၤဟဲပှ့ၤဝဲဒၣ်တံၤယုၢ်ဝါကဆီန့ၣ်နီၤ အဖှဲးတဒူၣ်န့ၣ်န့ၣ် ပှၤထိၣ်ကွ့ပြးနီၤ ထိၣ်ကွ့ဆဲးထိၣ်ကွ့မ့ၢ်ဂ့ၤ တဲဝဲဒၣ် ပှၤလၢအိၣ်ဒီးကသံၣ်ကသီသ့ၣ်တဖၣ်နာ်က့ တကးဒံးဘၣ်န့ၣ်နီၤ တနီၤန့ၣ်န့ၣ် ပှၤတမ့ၢ်ပှၤကညီဘၣ်တဲဝဲ တနီၤန့ၣ်ယိၤဖိသံဖိနီၤ ဘၣ်ဃးလၢယိၤသ့ၣ်တဖၣ်န့ၣ် ပၣ်ဃုာ်ယဲ ဒီးတနီၤန့ၣ် ပၣ်ဃုာ်ဝဲဒၣ်ဒီးတလၢၤသ့ၣ်တဖၣ်နီၤ. ဖဲန့ၣ်န့ၣ် ပှၤဟဲပှ့ၤတံၤယုၢ်ဝါကဆီသ့ၣ်တဖၣ်န့ၣ် အကျါန့ၣ်န့ၣ်နီၤ လၢအကျါတဂၤန့ၣ် မၢယုၢ်တဲဝဲဒၣ် နကွၢ်မဲာ်သၣ်န့ၣ်နီၤ အိၣ်ညါလါအုၣ်သူပဲာ်န့ၣ် ဒီးမၢယုၢ်ဒၣ်ဒုး ညၣ်န့ၣ်သူဆွ့ဒီတဂၤ ဖဲန့ၣ်န့ၣ်နီၤ တံၤယုၢ်ဝါန့ၣ် အဝဲဒ်သိး ပှၤသဝီဖိတဂၤအသိးန့ၣ်နီၤ မၤသးယိယိဖိတကးဒံးဘၣ်နီၤ တၢ်မိၣ်တၢ်မယၢၤနာ်က့န့ၣ် မၤသးယိယိလီၤ. ဒီးအဟးန့ၣ်နီၤ တံၤယုၢ်ဝါလဲၤန့ၣ် တပာ်သူၣ်ပာ်သးနီတမံၤဘၣ် ဒီးအခ့အပှၤသ့ၣ်တဖၣ်န့ၣ်လဲၤန့ၣ်နီၤ တကၠီဝဲဒၣ်ဘၣ်ဃးလၢကျိလၢဝၣ်ယံဘၣ် မ့ၢ်ဘၣ်ဃးလၢ ဃဲၣ်လၢဒီဒ်သိး ဟးလၢကျဲန့ၣ်ဒုးကၠီဝဲလီၤမး. ဖဲန့ၣ်ဘျီန့ၣ် တဲဝဲဒၣ် ပှၤလၢဟဲပှ့ၤတံၤယုၢ်ဝါကဆီသ့ၣ်တဖၣ်န့ၣ်နီၤ တုၤမ့ၢ်လၢတံၤယုၢ်ဝါဟ့ၣ်လီၤကဆီသ့ၣ်တဖၣ် အဝဲဟံးထီၣ်ကဆီသ့ၣ်တဖၣ်န့ၣ်ဝံၤဘျီန့ၣ်နီၤ တမ့ၢ်လၢကဟ့ၣ်ကျိ ကဟ့ၣ်လီၤကျိကဟ့ၣ်လီၤစ့ဘၣ်နီၤ ထုးထီၣ်လၢဃဲၤ ထုးထီၣ်လၢဒီ ထုးထီၣ်လၢကျိ ထုးထီၣ်လၢဝၣ်လီၤန့ၣ် နဲၣ်ဝဲဒၣ်တံၤယုၢ်ဝါဒီးကျိန့ၣ် က့ၤမ့ၢ်တက့ၤလဲၣ်တဲဝဲ သုမ့ၢ်တက့ၤဘၣ်ဒုးန့ၣ်နီၤ ဘၣ်ဃးလၢသုတဒူၣ်အံၤဒုး ပကခးသံသုခဲလၢာ်လီၤ. တကးဒံးဘၣ်န့ၣ်နီၤ သုမ့ၢ်ပိာ်အါတဲအါဒၣ် သုမ့ၢ်တဲအါဒၣ်နာ်က့န့ၣ် ပကယါသုလီၤနီၤ. ပှၤတံၤယုၢ်ဝါန့ၣ်တဘျီန့ၣ်ဒီး တဲအါဒၣ်နာ်က့ဒီး တဲဝဲတဘၣ်လၢၤဘၣ် ဘၣ်မနုၤဃိလဲၣ် အဖိခွါအိၣ်ဖဲအကျါနီၤ အဖိခွါန့ၣ်နီၢ်ဆံးဒံးက့ တကးဒံးဘၣ်နာ်က့နီၤ ပှၤ အပှၤနာ်က့သ့ၣ်န့ၣ် တကွဲဝဲအါယံဘၣ် ဘၣ်ဆၣ်နာ်က့လၢအကျါန့ၣ်နီၤ ပှၤမံၤလၢဖးဃးသူန့ၣ်အိၣ်တဂၤန့ၣ် ဘၣ်ဃးလၢတံၤယုၢ်ဝါပျဲၢ်ခိၣ်ဆၢၣ် မ့ၢ်တဲပျဲၢ်ခိၣ်ဆၢၣ်လီၤနီၤ ဖဲအပျဲၢ်ခီၣ်ထံးလၢအပျဲၢ်စုထွဲတဂၤန့ၣ်န့ၣ် ဖးဃးသူန့ၣ်နီၤ ကွၢ်ထီၣ်ဝဲဒၣ်တ့ယုၢ်ဝါမဲ တဲဝဲဒၣ်, အါ, သထ့ဧၢနီၤ, နဖိခွါဒီးနၤန့ၣ် ဂုၤက့ၤလီၢ်ခံတစဲးနီၤ, ဂုၤက့ၤလီၢ်ခံတစဲး က့ၤဃီၤလၢတၢ်ကပၤန့ၣ်နီၤ, ပဟဲန့ၣ်န့ၣ် ပဟဲဒီးကဆီဘၣ်ဆၣ်နာ်က့ ပမ့ၢ်က့ၤန့ၣ်နီၤ, တဘၣ်ကိၢ်ဘၣ်ဂီၤတဂ့ၤ, ကသ့ၣ်ဖဲတဒုဃီလၢနကသ့ၣ်ဖးဃးတဒုန့ၣ်န့ၣ်နီၤ, က့ၤဃီၤဘၣ်ကၠီလၢနကသ့ၣ်ဖးဃးတဒုန့ၣ်အအိၣ်န့ၣ်, ဒီးနဖိခွါန့ၣ် ကၠီထီၣ်ဒီးနဖိခွါလၢကသ့ၣ်ဖးဃးအဖီခိၣ်န့ၣ်နီၤ, အိၣ်ခိးပာ်ယၤလၢတၢ်ကပၤတစဲးဖဲ နကွၢ်ကၠိယၤဖျါဖျါတဖျါဖျါန့ၣ်နီၤ. ဖဲဘျီန့ၣ် ဖးဃးသူန့ၣ် တဲဘၣ်ဝဲဒၣ် သထ့ဘၣ်ဃးလၢတ့ယုၢ်ဝါယါဘျီန့ၣ် တ့ယုၢ်ဝါကွၢ်လီၤဝဲဒၣ်ဖးဃးသူမဲန့ၣ် တဲဝဲဒၣ်, အပျဲၢ်ဖိဧၢနီၤ, အဝဲ နကမၤယါကလဲၣ်နီၤ, တဘၣ်ဆိကမိၣ်ကိၢ်တဆိကမိၣ်ဂီၤတဂ့ၤ, ပှၤလၢအမၤတၢ်ဒိၣ်ဒိၣ်န့ၣ်မၤဒၣ်ဝဲနီၤ, ဟံးဒၣ်ဝဲ, ဟံးဒၣ်ဝဲကဆီသ့ၣ်တဖၣ်န့ၣ်န့ၣ် ဖးဃးသူကွၢ်ထီၣ်တ့ယုၢ်ဝါမဲ တဲဝဲဒၣ်, ကဆီ 15 ဒုအံၤန့ၣ်န့ၣ် နဆိကမိၣ်တၢ်ဂ့ၤလိာ်ကွဲဧါ, တမ့ၢ်တၢ်ဂ့ၤလိာ်ကွဲဘၣ်. အဝဲသ့ၣ်ကဘၣ်ဟ့ၣ်ကျိၣ်ဟ့ၣ်စ့န့ၣ် ကဘၣ်ဟ့ၣ်ဝဲလီၤမး, မ့ၢ်တဟ့ၣ်ဘၣ်နာ်က့, ဒ်သိးမ့ၢ်ခးယၤဒီး မ့ၢ်ခးသံနၤ မ့ၢ်ဂ့ၤ မ့ၢ်ခးသံပှၤဟံၣ်ဖိဃီဖိ ပသမူသကိးသ့ၣ်တဖၣ်ဒီး အဘၣ်တူၢ်န့ၢ်ဝဲလဲၣ်ပှၤတဂၤ. အဃိန့ၣ်န့ၣ် မ့မ့ၢ်လၢနၤန့ၣ်နီၤ နဟးဒီးနဖိခွါအဃိန့ၣ် ယအဲၣ်ဒိးတဲနၤဒ်လီၤ, ဒ်သိးယတဲတ့ၢ်နၤအသိးန့ၣ် ဂုၤခံ, ဒီးက့ၤဃီၤလၢကွၢ်ကၠိယၤဖျါဖျါတဖျါဖျါဖဲန့ၣ်န့ၣ် က့ၤအိၣ်ဃာ်ဖဲလၢသ့ၣ်ခီၣ်ထံးဖဲတၢ်လီၢ်တတီၤန့ၣ်နီၤ. ဖဲဖးဃးသူတဲဘၣ်တ့ယုၢ်ဝါဘျီန့ၣ် တ့ယုၢ်ဝါန့ၣ် ကွၢ်ထီၣ်ဝဲဒၣ်ဘၣ်ဃးလၢပှၤဟဲပှ့ၤကသ့ၣ်ကဆီရၢၢ်န့ၣ်န့ၣ်, တဲဝဲဒၣ်အၢ, ကဆီရၢၢ်န့ၣ်န့ၣ်နီၤ, သုမ့ၢ်အဲၣ်ဒိးဟံးန့ၣ်သုဟံးအီၤနီၤ, တဘၣ်နီတမံၤဘၣ်. သုမ့ၢ်မၤဒီးကျိဒီးဝၣ်ယါဒုး ဝဲဒုးပပျံၤကျိပျံၤဝၣ်လီၤနီၤ, ပမၤသုတဘူၣ်ဘၣ်နီၤ. အဃိန့ၣ်န့ၣ် သုမ့ၢ်ဟံးကဆီဒီးဟံးအီၤ, သုမ့ၢ်တဟ့ၣ်စ့ဘၣ်နာ်က့တဘၣ်ကိၢ်တဂ့ၤ, က့ၤဝဲန့ၣ်, ဟံးဝဲကဆီန့ၣ်က့ၤနီၤ. ဒီးဖဲန့ၣ်ဘျီန့ၣ် လၢပှၤဟဲပှ့ၤကဆီသ့ၣ်တဖၣ်န့ၣ်အကျါန့ၣ်နီၤ, ပှၤလၢအမဲာ်သၣ်သူဆွ့း အညၣ်သူဆွ့း ပှၢ်တၢ်တဂၤန့ၣ်ဒုးဖျါညါမးယုၢ်နၤနီၤ, ဆဲးလိာ်နာ်က့နီၤ ကွၢ်တဖျါလၢၤဘၣ်တဲဝဲ. ဖဲတၢ်တဂၤန့ၣ်န့ၣ်နီၤ, ဘၣ်တၢ်ကိးဝဲဒၣ်မံၤလၢတီၢ်ပ့ၤသ့းနီၤ. တၢ်လၢတီၢ်ပ့ၤသ့းတဂၤန့ၣ် အိၣ်ညါလါအုၣ်သူပ့ၤဆွ့းန့ၣ်, အဃိန့ၣ်န့ၣ် ဘၣ်တၢ်ကိးမံၤလၢတီၢ်ပ့ၤသ့း, တီၢ်ပ့ၤသ့း ဒီးတီၢ်ပ့ၤသ့းတဂၤန့ၣ်နီၤ, ပှၢ်အဝဲန့ၣ် ဟဲဒီးအခ့ အဟဲဒီးအခ့အပှၤတကးဘၣ်နီၤ. အဝဲန့ၣ်တမ့ၢ်ဝဲဒၣ်ဒ်သိးအပှၤနာ်က့န့ၣ်နီၤ, တမ့ၢ်ညါလၢအဝဲကဲသထ့ဘၣ် တၢ်လၢတီၢ်ပ့ၤသ့းတဂၤန့ၣ်, တၢ်လၢတီၢ်ပ့ၤသ့းတဂၤန့ၣ် မ့ၢ်ဝဲဒၣ်သထ့အပျဲၢ်ခိၣ်ဆၢၣ်တဂၤယ့ၣ်လီၤ. ဒီးဖဲန့ၣ်နီၤ တီၢ်ပ့ၤသ့းန့ၣ် ထုးထီၣ်ကျိထုးထီၣ်ဝၣ်လီၤန့ၣ်နီၤ ကွၢ်လီၤဝဲဒၣ်ဖးဃးသူမဲတဲဝဲဒၣ် နသထ့က့ၤလံနတက့ၤယၤ, နကမၤမနုၤလဲၣ် နဆၢထၢၣ်ဖဲအံၤ. အလၢ်ဖးဃးသူတဲဝဲဒၣ်, အလၢ်မၤနီတမံၤဝဲလဲၣ်နၤ ပဆၢထၢၣ်ဖဲနာ်က့ ပတမၤသုတၢ်နီတမံၤဒီး, နကမၤယဲလီၤ နထုးထီၣ်ဒီးကျိနနဲၣ်လီၤလၢယၤနဂီၢ်လီၤဆူယအိၣ်ဃီ နကမၤယဲလီၤဟီနၤ. ဖဲန့ၣ်ဘျီန့ၣ်နီၤ, ဖးဃးသူကွၢ်ထီၣ်ဝဲဒၣ်တီၢ်ပ့ၤသ့းအမဲာ်န့ၣ် တဲဝဲဒၣ်, နဒိၣ်တၢ်ဒီးလါအၢလါဃးသူဆွ့း နသူၣ်ဒိးန့ၢ်ဒီးပနၢ်ဖး, နသူၣ်ဒိးန့ၢ်ကဆီဝဲဒံးဒီး နသူၣ်ဒိးန့ၢ်ဒီးပနၢ်ဖးသူဒံးဒီး, နဒိၣ်တၢ်တဂ့ၤဒိၣ်တၢ်တဝါလါအၢညီဆွ့တမီၢ်န့ၣ်ဒီး မ့ၢ်ပှၤပိာ်မုၣ်ဒီးမၤဘိးနၤမနုၤလဲၣ်. အလၢ်တီၢ်ပ့ၤသ့းတဂၤ ကနၣ်ဟးတဲဒၣ်ဟး ပှၤတဂၤတဲဒၣ်ဟး, တဲဒၣ်ဟးတမျိုးဟ့ၣ်လဲၣ်နၤ. ဖဲလဲၣ်န့ၣ် တီၢ်ပ့ၤသ့းဂီၢ်လီၤကျိနီၤ, တီၢ်ပ့ၤသ့းဖုလီၤသွးလၢကသ့ၣ်ခိၣ်န့ၣ် ဟဲဃီၤဝဲဒၣ်ဆူတဲဝဲဖးဃးသူန့ၣ်, ဖးဃးသူန့ၣ် ကွၢ်ထီၣ်တီၢ်ပ့ၤသ့းမဲာ်န့ၣ် ဖးဃးသူတဲဝဲဒ်လဲၣ်နီၤ, နမိၢ်အိၣ်ဖျဲၣ်လီၤနၤန့ၣ်နီၤ, နမိၢ်ကွၢ်ထွဲနၤဂ့ၤလီၤ. ဒီးနမိၢ်နပၢ်န့ၣ်နီၤ ကမၤဆူးမၤဆါအဂီၢ်နၤ, ကမၤဆူးမၤဆါနၤအဂီၢ်ဒီး တမၤဆူးမၤဆါနၤဘၣ်နီၤ. ဘၣ်ဆၣ်မ့မ့ၢ်လၢ ဖးဃးသူဒုနီၤ, တမ့ၢ်နမိၢ်နပၢ်ဘၣ်, မၤနၤဒုးသးလီၤလီၤနီၤ. နစုမ့ၢ် နစုဘျုးဧါ နခီၣ်ဘျုးဧါ နမဲာ်ဘျုးဧါ နခိၣ်ဘျုးဧါ, နကဘၣ်ဒိ နကဘၣ်ထံးဧါဒုး တသ့ၣ်ညါဘၣ် ဘၣ်ဃးလၢဖးဃးသူဒုန့ၣ်နီၤ, အဝဲဒုးမၤနၤဒုး အသးတဆးဘၣ်နီၤ. ကဆီ 15 ဒုန့ၣ် နတဟ့ၣ်ပှၤအပှ့ၤဘၣ်န့ၣ် နဆိကမိၣ်ဘၣ်ဒ်လဲၣ်နီၤ. ပှၢ်တီၢ်ပ့ၤသ့းတဂၤကနၣ်တၢ်တခါဒုးတလိၤလၢၤဘၣ်နၤ, တီၢ်ပ့ၤသ့းတဂၤကိၢ်လိာ်ထီၣ်ဒၣ်ရဲၣ်လီၤန့ၣ် တီၢ်ပ့ၤသ့းန့ၣ်နီၤ, ပှၢ်ကထိကယါဝဲဒၣ်ဖးဃးသူနၤ. ဖဲန့ၣ်ဘျီန့ၣ် ပှ့ၤတၢ်တကဲလၢၤဘၣ်လံ တီၢ်ပ့ၤသ့းန့ၣ်နီၤ. ဘၣ်ဆၣ်နာ်က့ ကွၢ်ကၠူၣ်လၢအလီၢ်ခံန့ၣ် အသထ့အိၣ်ဒံးနီၤ. အသထ့န့ၣ် တဟ့ၣ်လီၤတၢ်ကလုၢ်လၢယါဒံးဘၣ်အဃိန့ၣ်နီၤ, အသထ့န့ၣ် တဟ့ၣ်လီၤတၢ်ကလုၢ်ဘၣ်အဃိန့ၣ် အဝဲန့ၣ်နီၤ တယါဝဲဒံးဘၣ်နၤ. တကၠိဖိန့ၣ် ဖးဃးသူတဲဝဲဒၣ်ဒ်လဲၣ်န့ၣ်, ကဆီ 15 ဒုလၢသုက့ၤကၠီန့ၣ် က့ၤကၠီဘၣ်ယလၢတၢ်သူၣ်ခုသးခုနီၤ. အဃိန့ၣ်က့ၤကၠီဘၣ်စၢၤ, ဘၣ်ဆၣ်သနာ်က့ ဖးဃးသူမ့ၢ်လဲၤဟံးက့ၤနတၢ်ဖိတၢ်လံၤဒီး မ့ၢ်လဲၤဟံးက့ၤ သထ့နၤဒီးနသထ့အတၢ်ဖိတၢ်လံၤခဲလၢာ်န့ၣ် တဘၣ်သီၣ်တဘၣ်သဲဒီးတဘၣ်ပိာ်အါတဲအတၢ်နီတမံၤတဂ့ၤနီၤ. ပှၢ်တီၢ်ပ့ၤသ့းဒုးကနၣ်တၢ်တခါဒီးတဘၣ်လၢၤဘၣ်န့ၣ် တီၢ်ပ့ၤသ့းက့ၤစံၣ်ဃီၤသွးဆူအသထ့အိၣ်န့ၣ် တဲဝဲဒၣ်ဒ်လဲၣ်. အံၤ, ဘၣ်ဃးလၢဖးယုၢ်ဝါသထ့ ဖးယုၢ်ဝါပျဲၢ်အိၣ်တဂၤနၤ အံၤ နကွၢ်ဖဲန့ၣ် အိၣ်ညီဃးယၢၢ်အကျါတဂၤနာ်က့န့ၣ် နကွၢ် အကယုၢ်လီၤမံၤလၢဖးဃးသူ ဖးဃးသူတဲဝဲ ပှၤတဂၤဒုး တဲတၢ်ကတိၤတခါဒုး ယကနၣ်တဝၢ်ယနၢ်လၢၤဘၣ် သထ့ဧၢ, မၤဒ်လဲၣ် ဘၣ်ကျဲၤဝဲဧါ. အသထ့တဖၣ် အိၣ်အိၣ်တဂၤလီၤ, ပန့ၢ်ကဆီ 15 ဒုညါ တဘၣ်ကိၢ်ရ့ၣ်, မ့ၢ်အိၣ်တဂၤန့ၣ် ဟဲဒၣ်ဝဲဘၣ်လၤဝဲထံၣ်ကထံၣ်ဒီးကျိန့ၣ် တမ့ၢ်လၢစံၣ်ဝဲပူၤဝဲရ့လီၤဒၣ်တၢ်ဖဲလီၤ. အဃိန့ၣ်န့ၣ် တဘၣ်မၤတဂ့ၤ, က့ၤမူၤလၢကသ့ၣ်လၢကဆီန့ၣ် က့ၤဟီၣ်. ဖဲန့ၣ်ဆၢကတီၢ်န့ၣ် တီၢ်ပ့ၤသ့နီၤသးတမံဘၣ်နၤ, အသထ့မဲာ်တလၢန့ၣ် ဟဲခီညီရူရူရူ, ထိညီဒၣ်ဖးဃးသူမဲာ်သၣ်န့ၣ် ပပဒိးန့ၣ်ထးကနၤ, ဖးဃးသူန့ၣ်ဒီး မဲာ်သၣ်တဘ့ၣ်တကဲလၢာ်အံၤဘၣ်. တီၢ်ပ့ၤသ့ထိတထံၣ်န့ၣ်နီၤ တီၢ်ပ့ၤသ့အစုခိၣ်လၢာ်န့ၣ် ဆါညီတခီနီၤ, အစုမုၢ်ချံးညီလွံၢ်ဘိတဘျီဃီန့ၣ် ဖဲလီၤဖးဃးသူတဲဝဲဒၣ်ဒ်လဲၣ် တဂၤတထံၣ်လီၤဝဲ, နမၤပာ်လီၤသးလၢပိာ်ခွါမ့ၢ်ဧါ, နထိယၤတထံၣ် ယကထိနၤတထံၣ်လီၤ. ဖဲန့ၣ်န့ၣ်နီၤ ဖးဃးသူလၤတထံၣ်န့ၣ် တဲဝဲဒၣ်တီၢ်ပ့ၤသ့အမဲာ်ဖျိးဝဲန့ၣ် လွံၢ်ဘ့ၣ်တဘျီဃီန့ၣ် ပှၢ်တုၤလၢတဲဝဲတီၢ်ပ့ၤသ့အမဲာ်ဖျိးလွံၢ်ဘ့ၣ်တဘျီဃီန့ၣ်နီၤ ပှၢ်တဘျီန့ၣ် ခိၣ်ရ့းဆ့ၣ်နီၤထံးခံထၢတဲဝဲ, တုၤမ့ၢ်လၢတီၢ်ပ့ၤသ့ဆ့ၣ်နီၤရ့းဆ့ၣ်နီၤထံးခံထၢလီၤန့ၣ်နီၤ, ပှၢ်အသကိးလၢအဂၤသၢဂၤလွံၢ်ဂၤဟဲဃီၤဆူတီၢ်ပ့ၤသ့အိၣ်န့ၣ်, တဲဝဲဒၣ်ဒီးမၤယဲလီၤ, သရၣ်ဖိနမၤယဲလီၤနၤန့ၣ် အါ မၤကၢ်လီၤမၤကၢ်လၢ်တဂ့ၤ, ပှံၢ်ထီၣ်လံ, ပှံၢ်ထီၣ်လံ တဘျီညါဒုးပှံၢ်ထီၣ်လံ, ဖီဘိးယၤနီတဂၤတဂ့ၤ, ပှံၢ်ထီၣ်လံ, ယပှံၢ်ထီၣ်လံ. ဖဲန့ၣ်ဆၢကတီၢ်ဘျီန့ၣ်နီၤ, တီၢ်ပ့ၤသ့န့ၣ်ဝၢ်ဃီၤဆူဖးဃးသူန့ၣ် ဖးဃးသူဒုးဆၢထၢၣ်လီၤတဂၢၢ်ပၢၢ်န့ၣ် တသီၣ်တသဲလၢၤဘၣ်နီၤ. ဖးဃးသူတဲဝဲဒၣ်ဒ်လဲၣ်န့ၣ်, ဟဲဃီၤသု ဟဲဃီၤသု တီၢ်ပ့ၤသ့ ဟဲဃီၤဟဲဃီၤ နသူညၣ်သူပ့ၤဆွ့ တလီၤဂာ်တၢ်လီၤဂာ်လၢသွဲၣ်လၢ်န့ၣ် ဟဲဃီၤဟဲဃီၤ, နပာ်လီၤသးလၢနဒိၣ်နထီဧါ ဟဲဃီၤဟီ ဟဲဃီၤ. တီၢ်ပ့ၤသ့ဝၢ်ဃီၤဆူတဲဝဲဖးဃးသူန့ၣ် လၤညါဖးဃးသူဘူၣ်ဘါ, အဘူၣ်ဘါန့ၣ် ဖးဃးသူဆၢထၢၣ်န့ၢ်အဂၢၢ်တပၢၢ်လဲၣ်, တဟိတဂဲၤနီတစဲးဘၣ်နီၤ. ပှၢ်တီၢ်ပ့ၤသ့ထိတပှၢ်တၢၢ်န့ၣ် တီၢ်ပ့ၤသ့စုခိၣ်လၢဆါ, အစုခိၣ်လၢခံ အစုခံခီန့ၣ်နီၤ ဆါခံခီဒဲးနီၤ. ဖဲတီၢ်ပ့ၤသ့န့ၣ် ပှၢ်ပှံၢ်ထီၣ်လံ တဘျီန့ၣ် တီၢ်ပ့ၤသ့ထုးထီၣ်ဒီဖးထီတဘ့ၣ်တဲဝဲ တုၤမ့ၢ်လၢတီၢ်ပ့ၤသ့ထုးထီၣ်ဒီဖးထီတဘ့ၣ်လီၤန့ၣ် ဖးဃးသူတဲဝဲဒၣ်ဒ်လဲၣ် ဟ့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 , နဒီတဘ့ၣ်န့ၣ်န့ၣ် ကအ့ၣ်က့ၤနကစၢ်အီၤ တဲနၤတၢ်ကတိၤတထံၣ်လီၤ. ယၤအံၤတအဲၣ်ဒိးတဲတၢ်အါဘၣ်. ယတဲနၤန့ၣ် ဒီတဘ့ၣ်န့ၣ် ကအ့ၣ်က့ၤနကစၢ်အီၤ. ဖဲလၢတီၢ်ပ့ၤသ့န့ၣ်နီၤ တဘျီန့ၣ်ဒုး ထုးထီၣ်ဒီတဘ့ၣ်န့ၣ် လၢကကျီဝဲဒၣ်ဖးဃးသူန့ၣ်နီၤ. ဖးဃးသူတဲအီၤလၢဒီတဘ့ၣ်န့ၣ် ကအ့ၣ်က့ၤနကစၢ်အီၤဘျီန့ၣ်နီၤ. တီၢ်ပ့ၤသ့ဆွံနုာ်ကဒါက့ၤဝဲဒၣ်ဒီတဘ့ၣ်န့ၣ်ဆူအဒီတြီၤပူၤန့ၣ် ထြၢကနၤ ဖဲလီၤန့ၣ် တီၢ်ပ့ၤသ့ဒီးပှၤသ့ၣ်တဖၣ်န့ၣ် ဟဲဃီၤဒီဖှဲးနၤ. ဟဲဃီၤဘျီန့ၣ်နီၤ ပှၢ်တီၢ်ပ့ၤသ့အသထ့အိၣ်လၢလီၢ်ခံန့ၣ် ကိးပကၠိလံနၤ ကိးပသူလံနၤ. ဟဲက့ၤ ဟဲက့ၤ ပျဲၢ်ဖိပျဲၢ်လံၤသ့ၣ် ဟဲက့ၤ မၤနီၣ်စဲးလၢတဂ့ၤ မၤဆိသုသးလၢတဂ့ၤ ဟဲက့ၤ န့ၢ်ဘၣ်ကဆီ 15 ဒုန့ၣ် ဘၣ်လံ ဟဲက့ၤအီၤ. ဖဲလီၤတီၢ်ပ့ၤသ့န့ၣ်နီၤ မဲာ်ဖျိးလွံၢ်ဘ့ၣ်ဖဲန့ၣ် ပှၢ်ဘၣ်ကိးတကိးယၤဖဲန့ၣ် က့ၤသွါ တုၤမ့ၢ်လၢသထ့ကိးက့ၤဘျီန့ၣ် က့ၤလီၤ. က့ၤဘျီန့ၣ်နီၤ ဘၣ်ဃးလၢဖးဃးသူန့ၣ်န့ၣ် ကွၢ်ကၠူၣ်ဝဲဒၣ်သထ့လၢအလီၢ်ခံန့ၣ် ဒီးဖိခွါန့ၣ်နီၤ ပှၢ် ဖးဃးသူန့ၣ်ဒုးသးတမုာ်ဘၣ် ကဆီ 15 ဒု အဘၣ်ဟံးခီလီၤဒုး တူၢ်တန့ၢ်ဘၣ်တဘျီညါ ဆ့ၣ်မုာ်လဲၣ်နၤ. ဖးဃးသူန့ၣ် က့ၤတဲဘၣ်သထ့န့ၣ် နဖိခွါဒီးနကစၢ်န့ၣ်ဒီး နခ့နပှၤသ့ၣ်တဖၣ်န့ၣ် က့ၤဟီ, ယကကွဲတ့ၢ်ဝဲဒၣ်ဘၣ်ဃးလၢ ယသကိးဖိခံဂၤသၢဂၤ, ယတကွဲပှၤညီအါဂၤဘၣ်. နဲဒၣ်န့ၣ် နက့ၤလၢကျဲန့ၣ်နီၤ နဘၣ်က့ၤဒီးနခ့နပှၤ, နခ့နပှၤမ့ၢ်တပာ်ဘၣ်န့ၣ် လၢနဂီၢ်န့ၣ် ကဲတၢ်ကိၢ်တၢ်ဂီၤက့လီၤ. အဃိန့ၣ်န့ၣ် က့ၤကွဲဒီးနခ့နပှၤနွံဂၤဃိးဂၤဖဲန့ၣ်, ဘၣ်ဆၣ်လၢယၤန့ၣ်နီၤ လၢနခၢၣ်စးန့ၣ် ယကဲထီၣ်ဒၣ်ဝဲဒၣ်တၢ်မၤစၢၤအဂ့ၤကတၢၢ်လၢနဂီၢ်တခါ ဒ်နမ့ၢ်နပာ်လီၤယၤဒ်သိးလၢ အဝဲဘၣ်ဃးနခ့နပှၤန bodyguard ဒ်သိး နပျဲၢ်ခိၣ်ဆၢၣ်လၢနစုထွဲတဂၤအသိးန့ၣ်န့ၣ်, ဒ်နနာ်ဝဲအသိးန့ၣ်န့ၣ်နီၤ, ယကဂုာ်ကျဲးစၢးမၤလၢအဂ့ၤကတၢၢ်လၢနဂီၢ်န့ၣ်လီၤနီၤ. ပှၢ်ဖးဃးသူန့ၣ် ကိးလီၤဝဲဒၣ်သကိးဖိလၢအနာ်ဝဲမၤသးလၢပှၤပ့ၣ်လံးက့းမၤသးအိၣ်ဖဲန့ၣ် လွံၢ်ဂၤသၢဂၤလွံၢ်ဂၤနီၤ. ဖးဃးသူတဲဝဲဒၣ် ဟ့, ဘီဟံၣ်ခံနီၤ သုဝဲသ့ၣ်န့ၣ်, မ့မ့ၢ်လၢပသထ့န့ၣ်န့ၣ် ပကပျဲက့ၤအီၤဘၣ်မနုၤဃိလဲၣ် ဟးဒီးအဖိခွါအဃိန့ၣ်နီၤ, တၢ်လၢပှၤဖိဒံဖိသၣ်န့ၣ် ပတအဲၣ်ဒိးဒုးထံၣ်အီၤတၢ်ကန့ၣ်ဘၣ်နီၤ. အဃိန့ၣ်န့ၣ် ဘၣ်ဃးလၢယကိးထီၣ်သုကျါန့ၣ် ယပာ်သုလၢ ဒ်သုမ့ၢ်ပှၤလၢအပ့ၣ်လံးက့းအဃိန့ၣ်န့ၣ် ယကိးသုလီၤနီၤ, ယကွဲသုလီၤ. အဃိန့ၣ် ဘီဟံၣ်ခံ ဖးဃးသူန့ၣ်နီၤ တုၤမ့ၢ်တဲဘၣ်တံယုၢ်ဝါယါန့ၣ်ဘျီန့ၣ် တံယုၢ်ဝါန့ၣ် ကၢထီၣ်ခံလီၤန့ၣ် က့ၤဒီးခ့ဒီးပှၤသ့ၣ်တဖၣ်န့ၣ် က့ၤဆူအဟံၣ်အဃီအဒူအသဝီတၢ်လီၢ်န့ၣ်, မ့ၢ်ဘၣ်ဃးလၢဖးဃးသူဒီးသကိးအပျဲၢ်ဖိ သၢဂၤလွံၢ်ဂၤလၢအပ့ၣ်လံးက့းသၢဂၤလွံၢ်ဂၤန့ၣ် ကွဲထီၣ်ဝဲတဲဝဲဒၣ်ဒ်လဲၣ်န့ၣ် ပကလူၤက့ၤကဆီ, ပကလူၤက့ၤကဆီတကးဒံးဘၣ်န့ၣ်နီၤ, ကွၢ်တၢ်အိၣ်သးဒ်နၤ, မ့မ့ၢ်ကဆီဒုး ပသထ့ဒုး တဲဒီးလၢပၢ်လၢအတၢ်လီၢ်လၢၤဘၣ်. အဃိန့ၣ်နီၤ ပကလူၤကွၢ် ပကရီထံၣ်နၤ, ဘၣ်ဃးဝဲဒၣ်လၢဖးတီၢ်ပံၤသ့ဒၣ်သထ့သ့ၣ်တဖၣ်န့ၣ် ပကကွၢ်ကၠူၣ်ဝဲတဘျီနီၤ, အဝဲသ့ၣ်တဖၣ်န့ၣ် က့ၤအိၣ်တၢ်လီၢ်တၢ်ကျဲဖဲလဲၣ်, အဟံၣ်အဃီအိၣ်ဖဲလဲၣ်, ပကလူၤပိာ်ကၠိကယီကယီနီၤ. ဖးဃးသူဒီးပှၤဖိသၢဂၤလွံၢ်ဂၤန့ၣ်နီၤ, ဃဲဃဲန့ၣ်ဖျိးလီၤ, လူၤကွၢ်ကၠူၣ်ဝဲကယီကယီနီၤ. တီၢ်ပံၤသ့ဒၣ်န့ၣ်ဒုး ပှၤတုၤမ့ၢ်လၢမဲာ်ပီလွံၢ်ဘ့ၣ်န့ၣ် အိၣ်ဝဲတသ့အိၣ်တဘၣ်လၢၤဘၣ်နၤ, အီၣ်တၢ်နာ်က့တအါယၤတအါဖီလၢၤဘၣ် ထးခိၣ်န့ၣ်နီၤ, ညီထီၣ်ဖးဒိၣ်တလိၣ်. ပှၤအသထ့နာ်က့န့ၣ်နီၤ တပိၢ်အတတဲအီၤနီတမံၤဘၣ်နၤ, အသထ့နာ်က့တတဲအီၤနီတမံၤဘၣ် တၢ်လၢတီၢ်ပံၤသ့ဒၣ်န့ၣ် တုၤမ့ၢ်လၢက့ၤတုၤလၢပှၤဒူပှၤသဝီပှၤတၢ်လီၢ်တၢ်ကျဲန့ၣ်နီၤ, အဝဲသ့ၣ်တဖၣ်န့ၣ် မံတ့ၢ်ဝဲလၢသဝီမ့ၢ်ဂ့ၤ ပာ်တ့ၢ်ကဆီမ့ၢ်ဂ့ၤန့ၣ်နီၤ, ပာ်တ့ၢ်ဝဲဒၣ်ကဆီလၢ လဲၤပှ့ၤဝဲဒၣ်တံယုၢ်ဝါကဆီသ့ၣ်တဖၣ်န့ၣ်နီၤ. မ့ၢ်ဘၣ်တဲဖဲန့ၣ်န့ၣ် ဘၣ်ဃးလၢဖးဃးသူဒီးပှၤသ့ၣ်တဖၣ်န့ၣ် လူၤဆီကွၢ်ဟုၣ်လီၤ. မ့ၢ်ဘၣ်တဲလၢအဖုၣ်န့ၣ်နီၤ တုၤမ့ၢ်လၢတဲဝဲသထ့တဖှဲးန့ၣ်နီၤ, က့ၤတုၤလၢအဒူအသဝီအတၢ်လီၢ်အတၢ်ကျဲဘျီန့ၣ် က့ၤဆါကဆီဝံၤန့ၣ် စ့လၢအဝဲသ့ၣ်န့ၣ်တဖၣ်န့ၣ်နီၤ ဟ့ၣ်နီၤလီၤဆူအပျဲၢ်ဖိပျဲၢ်လံၤတစဲးတမှဲၤယဲ, သထ့တၢ်န့ၣ် တကးဒံးဘၣ်ဟ့ၣ်ဝဲဒၣ်ဒီးတီၢ်ပံၤသ့န့ၣ် အါတစဲး တၢ်လၢတီၢ်ပံၤသ့န့ၣ်နီၤ, သထ့တၢ်န့ၣ် မုၢ်လၢ်အဒိၣ်ကတၢၢ်လီၤအဃိန့ၣ် ဟ့ၣ်လီၤဝဲဒၣ် စ့န့ၣ် ဖးအါညါဆူတီၢ်ပံၤသ့အိၣ်န့ၣ်, ဘၣ်ဃးလၢသထ့တၢ်န့ၣ်နီၤ ပှၤအဟံၣ်အဃီအတၢ်လီၢ်အတၢ်ကျဲ ဘၣ်ဃးလၢအကသ့ၣ်အကဆီန့ၣ် အိၣ်ဒီဒူၣ်အါဒိၣ်န့ၢ်ဒံးဝဲဒၣ်လၢတံယုၢ်ဝါအစးတဖၣ်အစးဒ့တဲဝဲ, ကသ့ၣ်ဖးညါန့ၣ်ဒီဒူၣ် ကဆီဖးညါန့ၣ်ဒီဒူၣ် တၢ်လီၢ်တၢ်ကျဲန့ၣ်နီၤ ပှၤ နကွၢ်ကျီပနၢ်န့ၣ်နီၤ စ့လီၢ်ပှဲၤလီၢ်တၢ်လီၢ်တၢ်ကျဲဖးလဲၢ်ဖးထီန့ၣ် အိၣ်မးဒီးအခ့အပှၤဒီဒူၣ်ဒီထၢန့ၣ်နီၤ. တုၤမ့ၢ်လၢတီၢ်ပံၤသ့က့ၤတုၤလၢတၢ်လီၢ်တၢ်ကျဲဖဲဘျီန့ၣ် ပှၤ တီၢ်ပံၤသ့န့ၣ်နီၤ မ့ၢ်ကဲဝဲဒၣ်လၢသထ့ဖးဒိၣ်တၢ်န့ၣ် အပျဲၢ်ခိၣ်ဆၢဘၣ်ဆၣ်သနာ်က့နီၤ သထ့တၢ်န့ၣ် မၤဒၢၣ်မၤလီၤလီၤ. တကးဒံးဘၣ်န့ၣ်နီၤ တခီတဘျီန့ၣ် သထ့တၢ်န့ၣ် ဘၣ်ထူတံၢ်အီၤန့ၣ် ထူတံၢ်ဝဲဒၣ်အီၤလီၤ. အဃိန့ၣ်နီၤ တီၢ်ပံၤသ့န့ၣ် တုၤမ့ၢ်လၢအဝဲ အမဲာ်ပီၢ်တဘျီဝံၤလီၢ်ခံန့ၣ်နီၤ ပှၤဆိကမိၣ်တၢ်တဘၣ်လၢၤဘၣ် တၢ်လၢတီၢ်ပံၤသ့န့ၣ် အိၣ်ညါလၢအုၣ်ကနၤသူၣ်ပ့ၤဆွ့နီၤ ဝဲဒၣ်န့ၣ် ဆဲးထဲးထူမးန့ၣ် တဲဝဲဒၣ်ဒ်သိးထိၣ်ကွ့မးနီၤ နကွၢ်ထိၣ်ကွ့တဖျါလၢၤဘၣ်နီၤ သူဒုသူမူနီတဂၤ တီၢ်ပံၤသ့န့ၣ်နီၤ တုၤမ့ၢ်လၢအသထ့န့ၣ်နီၤ မၤဒၢၣ်မၤလီၤအါ ဒီးအဝဲဒၣ်န့ၣ် ဟးကဲန့ၢ်အသထ့ပျဲၢ်န့ၣ်နီၤ ဟးမၤဝဲလၢအဂ့ၤကတၢၢ်လီၤ. ဘၣ်ဆၣ်နာ်က့နီၤ တုၤမ့ၢ်လၢအသထ့န့ၣ် မၤဒၢၣ်မၤလီၤအါဘျီန့ၣ် အဝဲန့ၣ်နီၤ တဲဒီးကဲသထ့အပျဲၢ်လၢၤဘၣ်. ဘၣ်တနံၤန့ၣ်နီၤ ဖးဃးသူန့ၣ် လဲၤကွၢ်ကၠူၣ်ဘၣ်ဃး ဖးဃးသူမ့ၢ်ဂ့ၤဒီးအပျဲၢ်ဖိသ့ၣ်တဖၣ်န့ၣ် ဘှဲလိာ်သးလၢ ဘၣ်တဲသထ့တဂၤန့ၣ် အခ့အပှၤအပျဲၢ်ဖိပျဲၢ်လံၤကျါနီၤ ဖဲဘှဲလိာ်သးဖဲန့ၣ်ဘျီန့ၣ် တီၢ်ပံၤသ့န့ၣ်န့ၣ် ကွၢ်နီၣ်ဝဲဒၣ်ဖးဃးသူန့ၣ်ဘၣ်နၤဧၢနီၤ ထံၣ်ဝဲဒၣ်ဖးဃးသူတဘျီ တီၢ်ပံၤသ့ဆိကမိၣ်လၢ တၢ်တဂၤဒုးတမ့ၢ်ဝဲဒၣ် ဖးဃးသူဘၣ်လဲၣ်နီၤ တီၢ်ပံၤသ့ဆိကမိၣ်လီၤလၢ ပှၤဒုး တၢ်ပှၤမ့ၢ်လီၤဂာ်လိာ်သးအိၣ်က့ၤဒၣ် သထ့တဂၤဒီးအခ့အပှၤအပျဲၢ်ဖိပျဲၢ်လံၤအါနၤဧၢ ဒီးဖဲန့ၣ်န့ၣ် တီၢ်ပံၤသ့န့ၣ်နီၤ တုၤမ့ၢ်လၢသထ့တဂၤန့ၣ် တပာ်လုၢ်ပာ်ပှ့ၤအီၤလၢၤဘၣ်. သထ့တဂၤန့ၣ်နီၤ ဒ်သိးတအဲၣ်အီၤလၢၤဘၣ် ဒ်သိးတပာ်အီၤလၢ ဒ်သိးလၢ အပျဲၢ်ခိၣ်ဆၢၣ်လၢၤဘၣ်နီၤ ပှၤလီၤဆီလၢအကျါအိၣ်တဂၤ အမံၤဝဲဒၣ်လၢခုၣ်ဘှ့ၤန့ၣ် ဒီးတၢ်လၢခုၣ်ဘှ့ၤတဂၤန့ၣ်နီၤ သထ့ဖးဒိၣ်တဂၤန့ၣ် ပာ်က့ၤအီၤဒံးအီၤလၢအပျဲၢ်ခိၣ်ဆၢၣ်နီၤ. ဘၣ်ဃးလၢတီၢ်ပံၤသ့တဂၤန့ၣ် သထ့ဖးဒိၣ်န့ၣ် တပာ်လၢပျဲၢ်ခိၣ်ဆၢၣ်လၢၤဘၣ်ဖဲန့ၣ်န့ၣ် ဒီးမ့ၢ်ဘၣ်တဲန့ၣ် သထ့န့ၣ်တဲဘၣ်တီၢ်ပံၤသ့န့ၣ် ယဟ့ၣ်လီၤနၤကျိၣ် ဟ့ၣ်လီၤနၤစ့ဒီဒူၣ်လံ လီၤလၢညါကဆီတဒုပှ့ၤညါ အဃိန့ၣ်န့ၣ်နီၤ နဲဒၣ်န့ၣ် ယတလိၣ်ဘၣ်နၤလၢယခ့ယပှၤလၢၤဘၣ်. ဒီးလၢယခ့ယပှၤ ယပျဲၢ်ခိၣ်ဆၢၣ်အလီၢ်န့ၣ်နီၤ ယတလိၣ်ဘၣ်နၤလၢၤဘၣ်. ယလိၣ်ဘၣ်ပှၤလၢနလီၢ်တဂၤန့ၣ် မ့ၢ်ဝဲဒၣ်ခုၣ်ဘှ့ၤန့ၣ်လီၤနီၤ. အဃိန့ၣ် မ့မ့ၢ်နၤဒုးနတကျၢၤဘၣ်နၤ, နပာ်လီၤသးလၢနပ့ၣ်နမး နပာ်လီၤသးလၢနမၢး ဘၣ်ဆၣ်သနာ်က့နီၤ နတၢ်ပံတၢ်ကျၢၤတအိၣ်ဘၣ်နၤန့ၣ်, နကသံၣ်ကသီတအိၣ်ဘၣ်, နကဲဒၣ်ပှၤယိယိဖိတဂၤလၢအဘူၣ်တၢ်ဒီးအမၢးတဂၤလီၤ. အဃိန့ၣ်န့ၣ် ယတလိၣ်ဘၣ်နၤလၢၤဘၣ်နီၤ. ပှၤတီၢ်ပံၤသ့န့ၣ်နီၤ တုၤမ့ၢ်လၢသထ့ဖးဒိၣ်တဂၤန့ၣ် တဲအီၤယၤန့ၣ်ဝံၤဘျီန့ၣ် အဝဲဒၣ်န့ၣ်နီၤ ကၠီထီၣ်စ့တဘိန့ၣ် ဟဲက့ၤဝဲဒၣ်ဆူအဟံၣ်နီၤ. ဖဲဟဲက့ၤန့ၣ် တဲဝဲဒၣ် ဖးဃးသူန့ၣ် လူၤပိာ်ကၠိလီၤ. ဖးဃးသူအပျဲၢ်န့ၣ်နီၤ ဘၣ်ဃးလၢဖးဃးသူန့ၣ်နီၤ အပျဲၢ်န့ၣ်န့ၣ် ပှၤ အဝဲန့ၣ်ဖျဲးလီၤအပျဲၢ်ထီၣ်လါယံၤဒၣ်န့ၣ် ဘၣ်ဃးလၢ ဟးလူၤကွၢ်ဟုၣ်ဒၣ်နီၤ ဖျဲးဒိၣ်မး ဘၣ်ဃးလၢဖးဃးသူအပျဲၢ်သၢဂၤလွံၢ်ဂၤန့ၣ် တုၤလၢအပျဲၢ်သၢဂၤလွံၢ်ဂၤန့ၣ် ဟဲက့ၤတဲဘၣ်ဝဲဒၣ် အသရၣ်ဖးဃးသူန့ၣ် သရၣ်ဧၢ, ဘၣ်ဃးလၢတီၢ်ပံၤသ့တဂၤန့ၣ်ဒုး သထ့နီၢ်စံၣ်လီၤဝံၤအီၤလံ. သထ့တမၢအကဲအပျဲၢ်ခိၣ်ဆၢၣ်လၢၤဘၣ်, တကးဒံးဘၣ်သထ့န့ၣ်တမၢအပျဲၢ်လၢၤဘၣ်, တမၢအကဲအပျဲၢ်လၢၤဘၣ်. ဒီးတၢ်နီၢ်က့ၤဝံၤအီၤလံ. ခီဖျိလၢတီၢ်ပံၤသ့န့ၣ်နီၤ အတကသံၣ်ကသီတအိၣ်ဘၣ်, တကျၢၤတခီဘၣ်တဲဝဲ. အဃိန့ၣ် အသရၣ်မ့ၢ်ဂ့ၤ အသထ့မ့ၢ်ဂ့ၤန့ၣ်နီၤ နီၢ်စံၣ်လီၤကွံာ်အီၤဒီးနီၢ်က့ၤဝံၤအီၤလံနီၤ. ပှၤဖဲန့ၣ်ဘျီဖါဃးသူတဲဝဲဒၣ် အ့ လိၣ်ဝဲလဲၣ်, တီၢ်ပ့ၤသံအီၤန့ၣ်ဒုး တလိၣ်ဘၣ် ယကမၤလၢ ယကမၤတုၤလၢပှၤန့ၣ် ယကတိၤကလဲၤဃုထံၣ်အီၤဒံးနၤ ဖါဃးသူန့ၣ်လူၤဃု လူၤဝဲဒၣ်တီၢ်ပ့ၤသံလီၤ. တုၤမ့ၢ်လၢတီၢ်ပ့ၤသံဟဲက့ၤလၢအဒူသဝီလၢတၢ်လီၢ်တၢ်ကျဲန့ၣ်နီၤ ဟဲက့ၤလၢကျဲဆၢကတီၢ်န့ၣ် ဖါဃးသူဒီးပှၤသ့ၣ်တဖၣ်န့ၣ် ဝဲတံၢ်လီၤဝဲဒၣ်တီၢ်ပ့ၤသံန့ၣ်, ဝဲတံၢ်လီၤတီၢ်ပ့ၤသံဘျီန့ၣ် ဖါဃးသူတဲဝဲ ဟ့ နတိၢ်နီၣ်ယၤဘၣ်ဒံးဧါ, နမဲာ်နံၤလီၤမၢ်လွံၢ်ဘ့ၣ်န့ၣ် နီၣ်ဘၣ်ဒံးဧါ, ဖါဃးသူ ဖါဃးသူန့ၣ် နနီၣ်ဘၣ်ဒံးဧါ တီၢ်ပ့ၤသံတဲဝဲ အ့ နီၣ်ဘၣ်ဝဲသု, ဖါဃးသူတဒါ တိၢ်နီၣ်ဘၣ်ဝဲသု ပ့ၢ်လံၤက့ၤမ့ၢ်ဖါဃးသူတဒါဒုးမၤယုၢ်တဲဝဲ, နမဲာ်သၣ်ဘ့ၣ်ကဲလ့ဝဲ ထိပသ့ၣ်စုစုချံခံခီဒဲးနၤတဒါဒုး နမဲာ်သၣ်တဘ့ၣ် ကဲလၢာ်ကဲလ့ဒီး ကဲသ့ၣ်ကပၤဝၣ်ကပၤန့ၣ် ထိနၤတကးဒီး ပှၤမၤယါန့ၣ်ရံသု, နကမၤသံယၤအီၤ တီၢ်ပ့ၤသံတဲဝဲ, အလါ ဖါဃးသူတဲအီၤ အ့ မၤသံနၤဘၣ် တမၤသံနၤဘၣ် ဘၣ်မနုၤလဲၣ်န့ၣ်နီၤ ယကွၢ်နၤန့ၣ် ပှၤယအဲၣ်ဒိးမၤသံနၤဘၣ်ဆၣ်န့ၣ် ယကွၢ် ပှၢ်နၤအံၤဒုး နသးန့ၣ်ဂ့ၤတမံၤယ့ၤ တကးဒံးဘၣ်နီၤ နသးန့ၣ်အဒူမးနၤန့ၣ်, နသူၣ်ဒူ နသူၣ်ဒူနသးဒူ တၢ်သူၣ်ဒူသးဒူအိၣ်ဒီးနၤနၤန့ၣ် နမၢဒုးနမၢနီၤ, ဘၣ်ဆၣ်န့ၣ် ပှၤသိၣ်နၤတဘၣ်ဘၣ် ပှၤသိၣ်နၤမ့ၢ်ဘၣ်န့ၣ် နကကဲလၢပှၤဂ့ၤတဂၤ, ဒီးပှၤသူအိၣ်နၤကသ့ဖးဒိၣ်တဂၤညါ တုၤလၢမ့ၢ်ဖါဃးသူတဲတၢ်ဒီးတီၢ်ပ့ၤသ့ယါန့ၣ်ဝံၤဘျီန့ၣ် တီၢ်ပ့ၤသ့န့ၣ်နီၤ ပှၤဆ့ၣ်နီၤဃဲကလၢဖါဃးသူခီၣ်ထံးန့ၣ် တဲဝဲဒၣ်ဒ်လဲၣ်န့ၣ်, အကိးလၢကၠီနီၤ ကၠီဖါဃးသူဧၢ ကၠီဃးသူဧၢနီၤ, မ့ၢ်နသူအီၣ်ယၤကသ့တမံၤမံၤဧါနီၤ, လၢနဖှဲးအကျါန့ၣ် နသူအီၣ်ယၤမ့ၢ်သ့တမံၤမံၤန့ၣ် သူအီၣ်ယၤနီၤ, ယဲဒၣ်အံၤဒုးသထ့တၢ်န့ၣ်ဒုးတသူအီၣ်ယၤလၢၤဘၣ် တကးဒံးဘၣ်န့ၣ်နီၤ သထ့တၢ်န့ၣ်န့ၣ် နီၣ်စံၣ်လီၤယၤလံနီၤ ထူတ့ၢ်ယၤယီတ့ၢ်ယၤမၤဒၢၣ်မၤလီၤယၤနီၤ, တကးဒံးဘၣ်လၢယလီၢ်န့ၣ်နီၤ ဃုထၢထီၣ်က့ၤဝဲဒၣ်ပှၤတဂၤနီၤ, ပ့ၢ်မးပှၤန့ၣ်, ပံၣ်ကျၢၤဂ့ၤမးတဲဝဲ, အိၣ်ဒီးကသံၣ်အိၣ်ဒီးကသီ ပှၤခးတနၢ ပှၤကျီတနၢခးတပိၢ်ဘၣ်, ဒီးယုၢ်န့ၣ်အမံၤလၢခုၣ်ဘှ့ ခုၣ်ဘှ့န့ၣ်, ခုၣ်ဘှ့န့ၣ်, ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢ တီၢ်ပ့ၤသ့ဆ့ၣ်နီၤလၢဖါဃးသူမဲာ်ညါလၢဖါဃးသူတဲဝဲဒၣ်, က့ၤ, က့ၤလၢနဒူသဝီန့ၣ်, တဘၣ်ပိာ်အါတဘၣ်တဲအါတဂ့ၤနီၤ ယကပီၢ်နခံ ယကလဲၤမံအိၣ်ကိးနၤလၢနသဝီနီၤ, ဖဲန့ၣ်ဘျီန့ၣ်န့ၣ် တီၢ်ပ့ၤသ့န့ၣ် က့ၤတုၤလၢအသဝီလီၤန့ၣ်နီၤ, ကၠီထီၣ်ဒီးကျိကၠီထီၣ်ဒီးစ့ အစ့လၢသထ့ဟ့ၣ်အီၤတဘိၣ်ဖိန့ၣ်နီၤ, ပှၤအမိၢ်အပၢ်န့ၣ်ထံၣ်ထီၣ်ဘျီန့ၣ်နီၤ အမိၢ်အပၢ်န့ၣ်သူၣ်ခုသးခုညါ တဲဒၣ်ဒီးအဖိခွါတီၢ်ပ့ၤသ့န့ၣ်, ဒီးသးဖိခွါ ဘ့ၤကလၤဂီၢ်လီၤတဂၤလီၤဒီး ပှၤဟးဒီးဟဲက့ၤဒီး ပှၤ, ဒီးဖိခွါဧၢ နမဲာ်နံၤလီၤ နမဲာ်လီၤမၢ်က့ၤလီၤ, မိၢ်ပၢ်ဧၢ ကိညါလၢသုထံၣ်ဘၣ်ယၤဒံး, ပှၤမၤဒီးတစဲးဒုးသုတထံၣ်ဘၣ်ယၤလၢၤဘၣ် ဘၣ်ဆၣ်သနာ်က့နီၤ ယဟဲက့ၤတနံၤညါန့ၣ် ယဟဲက့ၤဝဲဒၣ်ဒီး ယကၠီဖါဃးသူတဂၤဒီးအခ့အပှၤ, ပှၤသ့ၣ်တဖၣ်အံၤ မိၢ်ဧၢပၢ်ဧၢ မ့ၢ်ပှၤသ့ၣ်တဖၣ်လၢအသူၣ်ဂ့ၤသးဝါဒီး မ့ၢ်ပှၤသ့ၣ်တဖၣ်လၢအဂ့ၤလီၤ. အဃိန့ၣ်နီၤ အဝဲသ့ၣ်တဖၣ်ဘၣ်သ့ၣ်သ့ၣ်ဒုး ယကပီၤဝဲသ့ၣ်ခံနီၤ မိၢ်နီၤပၢ်နီၤ ဒီးတီၢ်ပ့ၤသ့အမိၢ်ပၢ်နာ်က့ဒၣ် ပှၤဖှီၣ်ဖိယာ်ဖိလီၤဒီး တၢ်ဒိၣ်တၢ်တယၢၤယ့ၢ်ဘၣ်. ဖဲန့ၣ်ဘျီန့ၣ်နီၤ တီၢ်ပ့ၤသ့န့ၣ်န့ၣ် ဟ့ၣ်လီၤအမိၢ်ပၢ်စ့လီၤန့ၣ် အမိၢ်ပၢ်သ့ၣ်တဖၣ်န့ၣ် သူၣ်ခုသးခုညါ တဲဝဲဒၣ် တဂၤဒီးတဂၤန့ၣ် သူၣ်ခုသးခုညါန့ၣ်န့ၣ် ပှၤပိာ်အါတဲအါတၢ်တသ့နီတမံၤလၢၤဘၣ်. တကးဒံးဘၣ်န့ၣ် ဘၣ်ဃးလၢတီၢ်ပ့ၤသ့အပၢ်န့ၣ်နီၤ ကွၢ်လီၤဝဲဒၣ်ဘၣ်ဃးလၢဖါဃးသူအမဲာ်န့ၣ် တဲဝဲဒၣ် ဖိဒိၣ်ခွါဧၢ, ထီၣ်လၢဟံၣ်ပူၤဃီပူၤ အီၣ်မ့ၤအီထံ ပာ်ဒ်သိးကစၢ်ဟံၣ်ကစၢ်ဃီနီၤ ဒီးမ့ၢ်တဲန့ၣ် တီၢ်ပ့ၤသ့အမိၢ်ပၢ်န့ၣ် မ့ၢ်ပှၤလၢအသူၣ်ဂ့ၤ အမိၢ်အပၢ်န့ၣ် မ့ၢ်ပှၤသ့ၣ်တဖၣ်လၢသူၣ်ဂ့ၤသးဝါဒီးစ့နီၤ. ဒီးဖဲန့ၣ်ဘျီန့ၣ် တီၢ်ပ့ၤသ့အပၢ်န့ၣ် ကွၢ်လီၤဖိခွါတီၢ်ပ့ၤသ့မဲာ်န့ၣ်, ဖိခွါဧၢနီၤ, နဟးလၢပှၤသီပှၤကျါန့ၣ် မၤကီနတၢ်အိၣ်မူမ့ၢ်ဂ့ၤနီၤ ပၢ်တဲ. အဃိန့ၣ်န့ၣ် ဒ်သိးနတဲနတၢ်န့ၣ်ဒုး ပှၤလီၤပျံၤလီၤဖုးဒိၣ်မး, နဘိကသံတ့ၢ်ခါန့ၣ်ဒုး အလါ ဘၣ်ကိၢ်ဘၣ်ဂီၤဒၣ် ပၢ်ဧၢနီၤ, ယကပီၢ်က့ၤသကိးသ့ၣ်တဖၣ်ခံလၢအဂ့ၤလီၤ. ဘၣ်ဃးလၢအံၤ ကၠီဃးသူတဂၤအံၤန့ၣ် မ့ၢ်ပှၤလၢအဂ့ၤတဂၤလီၤနီၤ, ယတိၢ်ဘူၣ်ဘၣ်အီၤဒီးအီၤလံနီၤ ပှၤအံၤ, ယလဲၤခီဖျိဘၣ်ဒီးအီၤလံ, ယမဲာ်ပီၤလွံၢ်ဘ့ၣ်ညါပၢ်, အိၣ် မ့ၢ်ဟီ ပှၤအံၤလၢ ပှၤအံၤလီၤပၢ်, မ့ၢ်ပှၤလၢအသူၣ်ဂ့ၤသးဝါလီၤ. မ့တမ့ၢ်ပှၤလၢအသူၣ်ဂ့ၤသးဝါဒုး မၤသံယၤလံဝဲဒၣ်အံၤဒုး ဖဲန့ၣ်ဘျီန့ၣ်နီၤ, ဘၣ်ဃးလၢတီၢ်ပ့ၤသ့ပၢ်န့ၣ် တဲဝဲဒၣ် ဖိဒိၣ်ခွါမ့ၢ်ကၢ်န့ၣ်န့ၣ် တၢ်လၢပူၤကွံာ်ဒီးပူၤကွံာ်နီၤ, ဆူမဲာ်ညါလီၤန့ၣ် ပာ်လီၤက့ၤသးဒ်သိးသုပုၢ်သုဝဲၢ်န့ၣ် အဲၣ်လီၤကွံလီၤသုသး, ဟးဒ်သိးန့ၣ် ပီၢ်လီၤသးခံဒ်သိး ကွၢ်လီၤသုသး, ကတဲာ်ကတီၤလီၤသုသးနီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်န့ၣ် ဖါဃးသူဒီးပှၤသ့ၣ်တဖၣ်န့ၣ်နီၤ မံဖဲန့ၣ်တသီဝံၤလီၤန့ၣ် တီၢ်ပ့ၤသ့န့ၣ် ပီၢ်ထီၣ်ဝဲဒၣ်ဖါဃးသူခံလီၤတဘျီန့ၣ်, ဖါဃးသူပျဲၢ်အိၣ်လၢအသီတဂၤလံ, တဘျီညါအံၤန့ၣ်နီၤ ဖါဃးသူတဲဝဲဒၣ်တီၢ်ပ့ၤသ့န့ၣ်, တီၢ်ပ့ၤသ့ဧၢ နဲဒၣ်အံၤဒုး, နမ့ၢ်ပီၢ်ယခံန့ၣ်နီၤ နဘၣ်ကနၣ်ယကလုၢ်ခဲလၢာ်လီၤ. နမ့ၢ်တကနၣ်ယကလုၢ်ဘၣ်ဒုးတပ့ၢ်ဘၣ်နၤအံၤဒုး. ဖဲန့ၣ်လီၤတီၢ်ပ့ၤသ့ဒီးကနၣ်ဝဲသုသရၣ်, မ့မ့ၢ်နၤဒုးဒၣ်ကၠီဒိၣ်ဝဲလူၤဖံးမးအဃိန့ၣ်န့ၣ် ဘၣ်ကနၣ်နကလုၢ်ဝဲသု. ဖဲလီၤန့ၣ်နီၤ တီၢ်ပ့ၤသ့းန့ၣ် ခီဖျိလၢသထ့တၢ်လီၢ်တၢ်ကျဲဖဲန့ၣ်နီၤ တီၢ်ပ့ၤသ့းန့ၣ်နၢၤလၢကၠီ, တၢ်လီၢ်တၢ်ကျဲ ပှၤကသ့ၣ်အိၣ်ပှဲၤဒု ပှၤကဆီအိၣ်ပှဲၤဒု ပှၤပနၢ်အိၣ်ပှဲၤဒု ပှၤဆီအိၣ်ပှဲၤဘ့ၣ် ပှၤကျီအိၣ်ပှဲၤဒု ပှၤထိးအိၣ်ပှဲၤဒု, ပှၤပျဲအိၣ်ဆံးအါန့ၣ် အဝဲန့ၣ်တိၢ်နီၣ်ဝဲဘၣ်နီၤ. ဘၣ်ဆၣ်သနာ်က့န့ၣ်ဒုး မ့ၢ်ဘၣ်တဲလၢသထ့ဖးဒိၣ်တဂၤလၢ တီၢ်ပ့ၤသ့းအသရၣ်လၢညါကၢသထ့တၢ်န့ၣ်နီၤ, ပှၢ်ပှၤန့ၣ်ဒုး အဖိအမါအါယံၤတဝဲ တကးဒံးဘၣ်နီၤ အပျဲၢ်အဖိနာ်က့အါဒိၣ်မး, ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ဖါဃးသူန့ၣ်တဲဘၣ်တီၢ်ပ့ၤသ့းန့ၣ်, နပီၢ်အခံန့ၣ်နီၤ, တဘျီညါန့ၣ် နပီၢ်အခံန့ၣ် ဘၣ်ဃးလၢကျိၣ်စ့ဒုး ပဟ့ၣ်နၤဒုးအလုၢ်အပှ့ၤဒီး တန့ၢ်ဒ်သိးလၢသထ့လၢနဟးဖီၣ်အခံလၢညါတဂၤဘၣ်. နကန့ၢ်ဘၣ်ကျိၣ်နကန့ၢ်ဘၣ်စ့ဒုးစှၤလီၤ. ဘၣ်ဆၣ်သနာ်က့နီၤ, ဘၣ်သ့ၣ်သ့ၣ်ဒုး ပတၢ်ရဲၣ်တၢ်ကျဲၤအိၣ်တခါ မ့ၢ်ကဲထီၣ်န့ၣ်န့ၣ်နီၤ, ပကန့ၢ်ဘၣ်ကျိၣ် ပကန့ၢ်ဘၣ်စ့ ပစ့နာ်က့ကန့ၢ်ဒီဒူၣ်ညါအဃိန့ၣ်န့ၣ် ဖဲမ့ၢ်တီၢ်ပ့ၤသ့းဒီးကဲလံ, မ့မ့ၢ်လၢယသရၣ်ဖါဃးသူမ့ၢ်ဖျဲလီၤဒီးကနၣ်ကိးထံၣ်ဒဲးလီၤနၤ. ဖဲန့ၣ်ဘျီန့ၣ် တီၢ်ပ့ၤသ့းဒီးဖါဃးသူဒီးသၢဂၤလွံၢ်ဂၤယဲၢ်ဂၤန့ၣ် ပာ်ဖှိၣ်လိာ်သးလီၤန့ၣ် လဲၤကဒါဆူသထ့တၢ်န့ၣ်အိၣ်တၢ်လီၢ်နၤဧၢနီၤ. လဲၤကဒါဆူသထ့တၢ်န့ၣ်အိၣ်တၢ်လီၢ်ဘျီန့ၣ်နီၤ, မ့ၢ်ဘၣ်တဲဖါဃးသူဒီး မ့ၢ်ဘၣ်တဲဖါဃးသူန့ၣ် လဲၤလီၤရီ လဲၤလီၤလၢပှၤသိးပှၤကျါဖဲန့ၣ် ယံာ်ထီၣ်ယံာ်ထီၣ်ဘျီန့ၣ်နီၤ သထ့တၢ်န့ၣ် ပှၢ်ကွၢ်ညီတဲဝဲဒၣ်, ဖိမါန့ၣ်နီၤ, ဖိန့ၣ်အိၣ်ညါနွံဂၤဃိးဂၤခွံဂၤ 10, တကးဒံးဘၣ်အမါန့ၣ် အိၣ်ညါဃိးဂၤခွံဂၤ 10 ယဲၢ်လီၤတဲဝဲ, တကးဒံးဘၣ်ပျဲၢ်ဖိပျဲၢ်လံၤဒီဒူၣ်နီၤ. သထ့တၢ်န့ၣ် ပှၢ်ပှၤတၢ်အိၣ်တၢ်ယၢၤဖးဒိၣ်တဂၤညါနီၤ. မ့ၢ်ဘၣ်တဲဖဲမ့ၢ်အပျဲၢ်ဖိပျဲၢ်လံၤသ့ၣ်တဖၣ်နာ်က့ဂ့ၤအိၣ်အၢယဲၢ်လီၤတဘျီန့ၣ် ဒီးတၢ်လၢသထ့တၢ်န့ၣ်နီၤ, ဟးဟံးပှၤတၢ်ဖိတၢ်လံၤ ဟးဟံးပှၤဆၣ်ဖိကီၢ်ဖိ, ဟးဟံးပှၤတၢ်တခါဂ့ၤတခါဂ့ၤန့ၣ်နီၤ, ပှၤလဲၤမၤဘူးတဘူၣ်လၢၤဘၣ်. ပှၤပိာ်အါတဲအါတဘူၣ်လၢၤဘၣ်, ပှၤမ့ၢ်လဲၤပိာ်အါတဲအါ ပှၤမ့ၢ်တဲအါန့ၣ်နီၤ မၤသံပှၤညီပြးပြးလီၤ. အဃိန့ၣ်န့ၣ်နီၤ, တီၢ်ပ့ၤသ့းမ့ၢ်ဂ့ၤ ဖါဃးသူမ့ၢ်ဂ့ၤ တူၢ်ဝဲတန့ၢ်ဘၣ်လၢတၢ်ဂ့ၢ်တခါန့ၣ်ဖီခိၣ်န့ၣ်, ဖါဃးသူန့ၣ်တဲဝဲဒ်လဲၣ်န့ၣ်, တဟါန့ၣ်နီၤ ပကလဲၤဟုၣ်ဘၣ်ဃးလၢသထ့န့ၣ်ကဆီတဒု တဟါန့ၣ်ပကဟုၣ်ကဆီတဒုလီၤ. ပဟုၣ်မ့ၢ်ပှဲၤထီၣ် 15 ဒုဝံၤဘျီန့ၣ်နီၤ, ပကလဲၤဆါက့ၤလၢတၢ်လီၢ်တၢ်ကျဲယဲလီၤ. ပကလဲၤဆါမ့ၢ်ဝံၤန့ၣ်နီၤ, ကျိၣ်လၢစ့န့ၢ်လၢကဆီ 15 ဒုအစ့သ့ၣ်တဖၣ်န့ၣ်, ပကက့ၤဟ့ၣ်က့ၤဝဲဒၣ်ပသထ့တံယုၢ်ဝါန့ၣ်. ဘၣ်ဆၣ်သနာ်က့နီၤ, ပကဟုၣ် 15 ဒုဝံၤဘျီန့ၣ်, ဘၣ်ဃးလၢအသီယဲၢ်ဒုန့ၣ်န့ၣ် ပလၢပဂီၢ် ပဝဲသ့ၣ်တဖၣ်ပီၢ်လီၤသးခံယဲၢ်ဂၤအံၤန့ၣ် ကဆီတဂၤတဒုအပှ့ၤန့ၣ် ပကဘၣ်န့ၢ်ဘၣ်. ဖဲန့ၣ်ဖါဃးသူန့ၣ် ဒီးအခ့အပှၤဒီးတံ အဝဲဒီးအပျဲၢ်တီၢ်ပ့ၤသ့းသ့ၣ်တဖၣ်န့ၣ် ယါလီၤတဲဝဲ. တဘျီန့ၣ် ကဆီ 15 ဒုလဲၤဆါဝံၤ လဲၤဆါလၢယိၤကီၢ်တကပၤန့ၣ်တဲဝဲ. လဲၤဆါလၢယိၤကီၢ်တကပၤဝံၤဘျီန့ၣ်နီၤ, န့ၢ်ဘၣ်ကျိၣ်န့ၢ်ဘၣ်စ့ဘျီန့ၣ်, ပာ်ဃာ်ဃဲးလီၤ. စ့ကဆီ 15 ဒုတၢ်ပှ့ၤန့ၣ် ဘျီန့ၣ်လၢတဖျးမဲာ်တီၢ်ပူၤဟါလီၤခီန့ၣ်နီၤ, ဖါဃးသူဒီးဖှဲးန့ၣ် ယဲၢ်ဂၤန့ၣ်နီၤ, ဒီးတီၢ်ပ့ၤသ့းသ့ၣ်န့ၣ် လဲၤဟုၣ်ဒီးဝဲဒၣ်ဒီးသထ့ဖးဒိၣ်တၢ်န့ၣ် အကဆီယဲၢ်ဒုနီၤ. ဖဲန့ၣ်ဝံၤဘျီန့ၣ် သထ့တၢ်န့ၣ်ဒုး ပှၤ အကဆီလီၤမၢ်ဒု 20 ထံၣ်န့ၣ် ပှၤကၠီၣ်ထံသးတဘျီဃီလီၤ, ပှ့ၤတၢ်ရၣ်တဘျီန့ၣ် တဲဘၣ်အခ့အပှၤန့ၣ်, ပျဲၢ်ဖိခ့ဖိပှၤဖိသ့ၣ်, ယကဆီသ့ၣ်တဖၣ်အခီၣ်လီၢ်လဲၤကဖျဲၣ်တကပၤလဲၣ် လူၤဃုကွၢ်ကဒါက့ၤ ပျဲၢ်ဖိပျဲၢ်လံၤသ့ၣ်, ပှၤလၢအထိၣ်တၢ်ဒွးတၢ်သ့သ့ၣ်တဖၣ်, ပှၤလၢအဒွးတၢ်သ့, ဖုသးပှၢ်လၢအဒွးတၢ်သ့သ့ၣ်တဖၣ်န့ၣ် ဒွး, ဒွးန့ၢ်ယၤမူနီၢ်ထံၣ် မတၤဟဲဟုၣ်ကဆီလဲၣ်, ဒီးကဆီသ့ၣ်တဖၣ်န့ၣ် လဲၤက့ၤဖဲလဲၣ်နီၤ. ပှၤသထ့တၢ်န့ၣ်ဒုး တၢ်သထ့ဖးဒိၣ်ဝဲဒၣ် အခ့အပှၤန့ၣ်အိၣ်ဆိးလီၤ. ပှၤထိၣ်တၢ်ဒွးတၢ်မ့ၢ်ဂ့ၤ ပှၤဒွးတၢ်ဘၣ်န့ၣ်အိၣ်အံၤလီၤ. ဖဲန့ၣ်နီၤ ပှၤသထ့ဖးဒိၣ်န့ၣ် မၢလီၤထံကီၢ်န့ၣ် အပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် တဂၤဒီးတဂၤန့ၣ် လူၤဃုက့ၤကဆီဒု 20 န့ၣ်လီၤနၤ. မ့ၢ်ဘၣ်ဃးလၢကဆီသ့ၣ်တဖၣ်န့ၣ်နီၤ ဖါဃးသူဒီးတီၢ်ပ့ၤသ့းသ့ၣ်တဖၣ်န့ၣ် လဲၤဆါဝံၤကၠီလံနီၤ. လဲၤဆါန့ၢ်ယိၤသ့ၣ်တဖၣ်န့ၣ်ကၠီလီၤတဘျီန့ၣ် တုၤမ့ၢ်လၢလဲၤဆါန့ၢ်ယိၤဝံၤဘျီန့ၣ် ဖါဃးသူဒီးတီၢ်ပ့ၤသ့းသ့ၣ်တဖၣ်န့ၣ် ကၢထီၣ်ခံန့ၣ် ဟဲက့ၤကၠီကျိၣ်ဟဲက့ၤကၠီစ့လီၤ ဟဲက့ၤဝဲဒၣ်တုၤလၢတံယုၢ်ဝါအိၣ်တၢ်လီၢ်တၢ်ကျဲန့ၣ် ဟဲက့ၤဟ့ၣ်က့ၤဝဲဒၣ်ကဆီ 15 ဒုအပှ့ၤန့ၣ် ဆူတံယုၢ်ဝါအိၣ်န့ၣ် ခဲလၢာ်ခဲဆ့န့ၣ်လီၤနီၤ. ပှၤတဘျီန့ၣ် တံယုၢ်ဝါန့ၣ်နီၤ ကွၢ်လီၤဖါဃးသူတဂၤအံၤ, ဖါဃးသူတဂၤအံၤ, ယပျဲၢ်ခိၣ်ဆၢၣ်တဂၤ, ယပျဲၢ်ယပၢ်လၢယပျဲၢ်စုထွဲတဂၤဒီး တၢ်ကတိၤဒီးကစၢ်န့ၣ် တီထီဘိလီၤ. မ့ၢ်တဲလၢမၤန့ၣ်မၤလီၤ, မ့ၢ်တဲလၢန့ၢ်န့ၣ်န့ၢ်လီၤ. ပှၤယပှၤတဂၤအံၤဒုးနီၢ်ကီၢ်လီၤနၤ. စးထီၣ်ဖဲလီၤတံယုၢ်ဝါန့ၣ် တဲဘၣ်ဝဲဒၣ်ဘၣ်ဃးဖါဃးသူန့ၣ်, ကဆီ 15 ဒုအပှ့ၤန့ၣ်န့ၣ် ယကဟ့ၣ်နၤကဆီနွံဒုအပှ့ၤ, မ့မ့ၢ်လၢအိၣ်တ့ၢ်လၢအဂၤဒၢန့ၣ်နီၤ, ဟ့ၣ်လီၤက့ၤဒီးလၢ နဖိနလံၤလၢဟးဒီးနၤရၢၢ်န့ၣ်, တံဃာ်ဖါဃးသူန့ၣ် တဲဝဲဒၣ်သထ့ဧၢနီၤ, ဘၣ်ဃးလၢ နပျဲၢ်ဖိလၢဟးပီယခံရၢၢ်န့ၣ်ဒုး ယကွၢ်ကျဲၤဟ့ၣ်အီၤစ့ဝံၤကၠီလံ, တဘၣ်ကိၢ်လၢၤရ့ၣ်, လၢနဟ့ၣ်ယၤကဆီနွံဒုအပှ့ၤန့ၣ်နီၤ အအါတလၢ ပာ်န့ၢ်ဃာ်လၢနဖိခွါအဂီၢ်က့နီၤ, အဃိန့ၣ်န့ၣ် ဟ့ၣ်ယၤဖဲကဆီသၢဒုအပှ့ၤဘၣ်လီၤ. ကန့ၣ်ဒီးကန့ၣ် တယုၢ်ဝါန့ၣ် ဖဲန့ၣ်လီၤဖါဃးသူန့ၣ်ဒွးကဲလီၤမး တၢ်ကဆီသၢဒုပှ့ၤန့ၣ် တစှၤဘၣ်. ဖဲလီၤန့ၣ် ဖါဃးသူဟံးဃာ်ဝဲဒၣ်ကဆီသၢဒုစ့အပှ့ၤန့ၣ်ဃဲနီၤ. ဖဲလီၤန့ၣ် တယုၢ်ဝါန့ၣ်နီၤ အကျိၣ်အစ့န့ၣ်အိၣ်ဒီဒူၣ် တကးဒံးဘၣ်နီၤ အိၣ်ဒီးအခ့ဒီးအပှၤသ့ၣ်တဖၣ်န့ၣ် ဟ့ၣ်ဝဲဒၣ်အခ့အပှၤကျိၣ်စ့န့ၣ် ပီပီလီၤလီၤလီၤ. ဒီးဘၣ်တဲနီၤ တယုၢ်ဝါန့ၣ် တအဲၣ်ဒိးလၢအကဆီသ့ၣ်တဖၣ်အိၣ်လၢၤဘၣ် တဲဝဲ တဘျီန့ၣ် ဘၣ်ဆၣ်မ့မ့ၢ်လၢအကျီပနၢ်ကသ့ၣ်သ့ၣ်တဖၣ်န့ၣ်ဒုး အဲၣ်ဒိးပာ်ဃာ်ဝဲ, ဒီးကဆီသ့ၣ်တဖၣ်န့ၣ်နီၤ အဝဲအဲၣ်ဒိးဆါလီၤဝဲခဲလၢာ်လီၤနီၤ. ဒီးဘၣ်တဲဖဲန့ၣ်န့ၣ်နီၤ တယုၢ်ဝါန့ၣ် လဲၤဆါကဒါက့ၤကဆီသ့ၣ်တဖၣ်န့ၣ် ဆူယိၤကီၢ်တကပၤနီၤ. လဲၤဆါက့ၤအကဆီသ့ၣ်တဖၣ်န့ၣ်လၢာ်လီၤန့ၣ် ဘၣ်ဃးလၢအကျီပနၢ်ကသ့ၣ်ကဆီ အကျီပနၢ်သ့ၣ်ဒီးအကသ့ၣ်သ့ၣ်တဖၣ်န့ၣ်ဟီဒီးအိၣ်လီၤနီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ ဘၣ်ဃးလၢအဖိခွါဖိခွါန့ၣ်နီၤ ဟးပိာ်အပၢ်ခံသ့ထီၣ်လံတဘျီန့ၣ် ပှၤကအိၣ်ဝဲဒၣ်လၢနံၣ် 10, 13 နံၣ် 14 နံၣ်အရွဲၣ်ဘျီန့ၣ် ပှၤဘၣ်ဃးလၢတယုၢ်ဝါဖိခွါန့ၣ် စဲးဝဲဒၣ်ဘၣ်ဃးလၢဖါဃးသူဒိၣ်မးတဲဝဲ, စဲးဝဲဒိၣ်မး ပိာ်ဖါဃးသူခံန့ၣ်မးမးလီၤ. စးထီၣ်မ့ၢ်ဖါဃးသူတုၤမ့ၢ်လၢဖိခွါန့ၣ်နီၤ ပိာ်ဝဲဒၣ်ဖါဃးသူခံသ့ဘျီန့ၣ် တယုၢ်ဝါနာ်က့နါဝဲဒၣ်ဖိခွါ တကးဒံးဘၣ်နါဝဲဒၣ်ဖါဃးသူန့ၣ် တဲဘၣ်ဖိခွါဒ်လဲၣ်န့ၣ် ဖိခွါဧၢနီၤ, ဟးပိာ်ဝဲဒၣ်နတံၤဖါဃးသူခံန့ၣ်, ဟးပိာ်အခံန့ၣ်, ဒ်သိးအဝဲဟးမၢနၤအသိး နမၤစၢၤမ့ၢ်သ့လီၤန့ၣ်မၤစၢၤ, ဖဲနပိာ်အခံန့ၣ် ပိာ်မူနီၤ, ဘၣ်ဃးလၢနတံၤဖါဃးသူန့ၣ် မ့ၢ်ပှၤလၢအဂ့ၤအဝါ မ့ၢ်ပှၤလၢသူၣ်ဂ့ၤသးဝါတဂၤလီၤ. အဃိန့ၣ်န့ၣ် ပၢ်မၢနပိာ်အခံန့ၣ် ပၢ်နါအီၤနၤဒီး ပၢ်နါဝဲဒၣ်နဖါတံၢ်ဖါဃးသူန့ၣ်လီၤ. ဖါဃးသူန့ၣ်နီၤ တုၤမ့ၢ်လၢတဲဝဲဖိခွါန့ၣ်နီၤ, အဝဲအသထ့အဖိခွါဟးပိာ်ခံဘျီန့ၣ်, တုၤမ့ၢ်လၢဖိခွါပိာ်ခံဘျီန့ၣ် ဖါဃးသူန့ၣ်နီၤ, သိၣ်လိဘၣ်ဃးလၢဖိခွါန့ၣ် ဘၣ်ထိယါလဲၣ်, ဘၣ်ကျီဒီယါလဲၣ်, ပှၤမၢကျီနၤန့ၣ် နကဘၣ်မၤယါလဲၣ်, ပှၤ ဖါဃးသူန့ၣ်နီၤ သိၣ်လိဒၣ်ဖိခွါန့ၣ် ပြးပြးနီၤ. ဖိခွါန့ၣ် တုၤမ့ၢ်လၢအဝဲဖါတံၢ်ဖါဃးသူသိၣ်လိဒၣ်ကန့ၣ် အါထီၣ်အါထီၣ်ဘျီန့ၣ် ဘၣ်တဲဖိခွါန့ၣ်နီၤ ပှၤတဘျီန့ၣ်န့ၣ် ကျၢၤထီၣ်ကယီကယီက့ၤ တၢ်ထိမ့ၢ်ဂ့ၤ, တၢ်ကျီဒီမ့ၢ်ဂ့ၤ, ဒ်သိးတၢ်ကျီသ့ၣ်တစဲးတမှဲးမး, တမ့ၢ်ညါလၢကျီသ့ကျီဘၣ်ညါလၢဘျဲးဘျဲးဘျီဘျီ တမ့ၢ်ဘၣ်မး, ဖဲတစဲးတမှဲးဒီသဒၢလိာ်ခိၣ်တြီကစၢ်တြီဆၢလိာ်သးကစၢ်တဂၤအဂီၢ်ယါန့ၣ် ဘၣ်ဃးလၢဖါဃးသူန့ၣ်နီၤ အသကိးဖိအပျဲၢ်ဖိပျဲၢ်လံၤအကျါန့ၣ်န့ၣ် ဘၣ်ဃးလၢတီၢ်ပ့ၤသ့းနာ်က့နီၤ, ပှၤအဝဲကွၢ်လိဝဲဒၣ်ဘၣ်ဃးလၢဖါဃးသူကွဲးလီၤတဘျီန့ၣ် စံးလိာ်သးယ့လီၤ. ဖါဃးသူတီၢ်ပ့ၤသ့းဒီးအပျဲၢ်ဖိပျဲၢ်လံၤလၢမၤသးလၢပှၤပ့ၣ်လံၤက့ၤသ့ၣ်တဖၣ်န့ၣ်နီၤ အဲၣ်ဘၣ်ဝဲဒၣ်ဖိခွါဒိၣ်မးတဲဝဲ, ဖိခွါန့ၣ်နီၤ ဟးလၢပှၤကျါန့ၣ်န့ၣ် တဲဝဲဒၣ်တီၢ်ပ့ၤသ့းန့ၣ်ဒုးခီၣ်မၠီဝဲခံနၤ, တဲဝဲ, ဖိဒိၣ်ခွါဖိခွါ, ဖိခွါနမ့ၢ်ဟးလၢပှၤကျါန့ၣ်နီၤ တံၤတဲ, အံၤ မ့ၢ်ဘၣ်ကလံၤကလံၤ ပှၤမ့ၢ်နီၢ်မဒိၣ်နၤတစဲးတမှဲး ပှၤလၢမ့ၢ်ဝဲဂၤန့ၣ် ဆဲးခွဲးအီၤ, ဆဲးခွဲးကလံၤကလံၤ ပှၤမ့ၢ်ယါန့ၣ်န့ၣ် နယါမ့ၢ်နၤ ဖါတံၢ် အိၣ်လၢနလီၢ်ခံဖါတံၢ်ကယါနၤထံၣ်နၤ, တီၢ်ပ့ၤသ့းန့ၣ်ပ့ၣ်လီၤဘၣ်န့ၣ် ဟးမၠီဝဲပှၤဖိသၣ် ဟးပျဲထိပှၤဖိသၣ်ပ့ၣ်မး ပှၤအိၣ်ကၢ်န့ၣ်တကလုာ်မး ဖဲမ့ၢ်န့ၣ် တီၢ်ပ့ၤသ့းန့ၣ်နီၤ သိၣ်လိဒၣ်ဖိခွါန့ၣ် တမျိုးဟ့ၣ်ဘၣ်န့ၣ်, ယါအီၤဒ်လဲၣ်, မ့ၢ်ဘၣ်တိန့ၣ်တိ မ့ၢ်ဘၣ်ယါန့ၣ်ယါနၤ, ဖဲန့ၣ်ဘျီန့ၣ်နီၤ, ဘၣ်တဲလၢတဲဝဲတယုၢ်ဝါန့ၣ်နီၤ, တုၤမ့ၢ်လၢအခ့အပှၤသ့ၣ်တဖၣ်န့ၣ် အိၣ်ဒီး အခ့အပှၤန့ၣ်နီၤ, ကိးတ့ၢ်ဝဲဒၣ်အခ့အပှၤလၢအနါဝဲသ့ၣ်တဖၣ်န့ၣ်လီၤ. ဒီးအပျဲၢ်ဖိပျဲၢ်လံၤလၢအဂၤန့ၣ်နီၤ, တလိၣ်ဘၣ်အါထီၣ်လၢၤဝဲက့ဘၣ်, ဒီးကဟ့ၣ်ဝဲဒၣ်တၢ်ဘူးတၢ်လဲလၢအအါဂီၢ်ဂီၢ်န့ၣ် ကဟ့ၣ်ဝဲတသ့ဘၣ်, တအဲၣ်ဒိးဟ့ၣ်လၢၤဘၣ်, အဲၣ်ဒိးဟ့ၣ်န့ၣ်ထံလီၤလၢအပှၤလၢ ဘၣ်ဃးလၢဖါဃးသူလၢဃုထၢထီၣ်အပှၤလၢ အပ့ၣ်လံၤက့ၤဖဲလွံၢ်ဂၤယဲၢ်ဂၤဃုဂၤနွံဂၤယါန့ၣ်လီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ, မ့မ့ၢ်လၢသထ့လၢတဲဝဲဖါဃးသူ လဲၤအီၣ်ဟုၣ်အကဆီသ့ၣ်တဖၣ်တဖှဲးန့ၣ်ဒုးပှၤ မ့ၢ်တၢ်တဖှဲးန့ၣ်ဒုးဒီးအခ့ဒီးအပှၤန့ၣ်ဒုးန့ၣ်နီၤ, တုၤမ့ၢ်လၢပှၤဒွးန့ၢ်ဒၣ်ခိၣ်လိၤဝဲဒၣ်လၢ တယုၢ်ဝါပျဲၢ်ဖိပျဲၢ်လံၤအခ့အပှၤလဲၤဟုၣ်ကဒါကဆီဘျီန့ၣ်နီၤ, ပှၤမ့ၢ်သထ့ဖးဒိၣ်တဂၤန့ၣ်ဒုးန့ၣ် ပှၤပှံၢ်ထီၣ်တၢ်ဖးညါဒုးန့ၣ် အိၣ်ဝဲတသ့အိၣ်ဝဲတဘၣ်လၢၤဘၣ်နၤ ထုးထီၣ်ကျိထုးထီၣ်ဝါလီၤတဲဝဲဒၣ် တဲဘၣ်ဝဲဒၣ်အခ့အပှၤသ့ၣ်တဖၣ်န့ၣ်န့ၣ် တဲဝဲဒၣ်ခုၣ်ပှ့ၤဧၢ ခုၣ်ပှ့ၤ, ဘၣ်ဃးလၢနၤဒုးနမူနဒါလီၤ, နမ့ၢ်ပှၤလၢအပ့ၣ် ယနာ်အီၤနၤဒီးယပာ်နၤဒ်သိးယပျဲၢ်ခိၣ်ဆၢၣ်ရၤအသိးန့ၣ်, ဘၣ်ဃးလၢတယုၢ်ဝါ, တယုၢ်ဝါန့ၣ်န့ၣ် ဝၣ်ထီၣ်မၤသံဝဲ, ဒီးအခ့အပှၤအိၣ်ဧါတအိၣ်ဧါန့ၣ် မ့ၢ်တိၢ်န့ၣ်မၤသံခဲလၢာ်တဲဝဲ ပှၤတုၤမ့ၢ်လၢခုၣ်ပှ့ၤန့ၣ်နီၤ န့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢအသထ့ဖးဒိၣ်ဟ့ၣ်လီၤတၢ်ကလုၢ်ဘျီန့ၣ်, ခုၣ်ပှ့ၤန့ၣ် ကွဲထီၣ်ဒီးအခ့အပှၤတနီၤတဲဝဲ, ဒိးထီၣ်ကသ့ၣ်ဒိးထီၣ်ကဆီဘျီန့ၣ်, ဟဲထီၣ်ဝဲဒၣ်ဆူတယုၢ်ဝါအိၣ်တၢ်လီၢ်တကပၤန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ ဘၣ်ဃးလၢဖါဃးသူဒီးဖိခွါဒီးတီၢ်ပ့ၤသ့းဒီး အသ့ၣ်တဖၣ်န့ၣ် ဘၣ်ဒီးလၢဟးန့ၣ်နီၤ, ဘၣ်ဒီးလဲၤဆူသဝီဂၤတတီၤန့ၣ် တဲဝဲ, ဒ်သိး ဖိခွါန့ၣ် ဟးလိာ်ကွဲယါန့ၣ်နီၤ, ဟးဝဲဒၣ်ဒီးဖါဃးသူသ့ၣ်တဖၣ်န့ၣ် ဟးလိာ်ကွဲဒွးလၢကလဲၤဃုပှ့ၤအီၣ်ဘုဘ့ၣ်ဃုသးဒီး ကလဲၤပှ့ၤအီၣ်ဒီးတၢ်အီၣ်တၢ်အီသ့ၣ်တဖၣ်န့ၣ်န့ၣ်, ဒွးလဲၤဃုပှ့ၤဃုသး, လဲၤပှ့ၤအီၣ်တၢ်အီၣ်တၢ်အီဒွး, လဲၤပှ့ၤမ့ၢ်ဝံၤလီၤဒီးကဟဲက့ၤယလီၤနီၤ. ဘၣ်ဃးလၢဖါဃးသူလဲၤဒီးတၢ်လီၢ်, လဲၤဒီးတၢ်သဝီန့ၣ်န့ၣ်နီၤ, လဲၤတုၤလၢသဝီဖဲန့ၣ်န့ၣ် တဲဝဲဒၣ် ပှၤဘၣ်ဒီးလၢပှၤမၤဘူၣ်မၤပှဲၤနၤဧၢ, တဲဝဲဒၣ်ဘၣ်ဃးဖဲန့ၣ်န့ၣ် ပှၤဘၣ်လၢတၢ်လီၤမတၤလီၤ, မ့ၢ်ဘၣ်တဲဖဲန့ၣ်နီၤ, ပှၤမၤဘူၣ်မၤပှဲၤဝဲဒုးအိၣ်ထီၣ်ဒီးတၢ်ထိနၤ, ပှၤ မ့ၢ်ဘၣ်တဲဖဲန့ၣ်န့ၣ် တပုၢ်ဘၣ်ညါန့ၣ် သီၣ်ညါပံၤပူၤကျါပူၤကျါပူၤကျါ ပံၤပူၤကျါပူၤကျါ ဝ့ၢ်သီၣ်ကနၣ်န့ၣ် ပှၤ တဲဝဲဒၣ်နကနၣ်ဘၣ်မး, တၢ်သီၣ်ပ့လံသီၣ်ပၤလၢသီၣ်ပြိပၤန့ၣ်, ဖါဃးသူဒုးမုာ်ထီၣ်လံနၤ တဘျီန့ၣ်, ပှၤဖိခွါနာ်က့ၤတၢ်ဘၣ်မုာ်ပိာ်, ပှၤဟးလၢပှၤသီပှၤကျါဒီးတၢ်တၢ်အ့အ့, အဝဲသ့ၣ်တဖၣ်န့ၣ်အဖှဲးန့ၣ်နီၤ, ဟးန့ၣ်ကျိပၢ်စံပၢ်ဘၣ်ဂီၤလီၤ ဘၣ်ဃးလၢဖါဃးသူဟးန့ၣ် တီၢ်ပ့ၤသ့ဒီးဖိခွါသ့ၣ်တဖၣ်ဟးန့ၣ်နီၤ, ကၠီဒီးကျိၣ်ဒီးစ့လၢဘၣ်ဂီၢ်လီၤ. ဖဲန့ၣ်ဆၢကတီၢ်အဝဲသ့ၣ်တဖၣ်န့ၣ်နီၤ လဲၤကွၢ်နၤဧၢ တဲဝဲဒၣ်, တုၤမ့ၢ်ဝၣ်လၢပှၤသီပှၤကျါလၢနအီၣ်တိာ်ကွံာ်တိာ်ကွံာ်ဂၤကွံာ်ဂၤကွံာ် အါတိာ်ကွံာ်အါတိာ်ကွံာ်လီၤဒီးမူဝဲကိးမူထီၣ်က့ရ့က့ရ့ကိးဂၤန့ၣ်, ဖိခွါနာ်က့ၤနီၤ လၢပှၤကျါန့ၣ် ဘၣ်ဃးဖါဃးသူဒီး ပှၤဟးပိာ်အခံဒီး ပှၤဘၣ်အီကိးဂၤလီၤ တအီဘၣ်တဂၤဒီးထူတံၢ်ဝဲအခံလီၤ. ပှၤဖိခွါနာ်ဒီး တုၤမ့ၢ်လၢပိာ်ဝဲဒၣ်ဖါဃးသူခံလီၤန့ၣ်, ဖါဃးသူဒီးအီလီၤဖဲန့ၣ် သ့ၣ်ခိၣ်ထံတခွး, ပှၤကိၢ်လိာ်ထီၣ်ယလံ လၢကျီလၢကျါဒီး ပှၤမူထီၣ်ဝဲလံနၤ. တဖှဲးန့ၣ်နီၤ မ့ၢ်ဘၣ်တဲသၢဂၤလၢယဲၢ်ဂၤဃုဂၤနွံဂၤပိာ်လိာ်သးခံတဖှဲးန့ၣ်ဒီး ပှၤလၢ ပှၤပ့ၢ်လံၤက့ၤကိးဂၤဒဲးလီၤနၤ. ဖဲန့ၣ်နီၤ ပှၤတီၢ်ပ့ၤသ့တဲဝဲ, သရၣ်, သရၣ်ဖါဃးသူ ယကလဲၤထိနီၤ, ယကလဲၤထိထံၣ်, အဲၣ်ဒိးထိတဘဲနၤ. ပှၤဖါဃးသူတဲဝဲဒၣ်, အ့ တီၢ်ပ့ၤသ့ဧၢ နဲဒၣ်ဒုး ပှၤထိနၤဘူၣ်ဘၣ်လဲၣ်, နဖျါသူပံၤနီၢ်ဖးဒိၣ်ဖးတုၤယၤန့ၣ် ပှၤထိနၤဘူၣ်ယၤဟီနၤန့ၣ်, အလၤဘူၣ်ဝဲသ့ ပကလဲၤထီၣ်ယၤဒ်ဧါ, ကွၢ်လၢပှၤလၢအထိဂ့ၤထိကျၢၤ ပှၤလၢအထိသ့တဂၤလၢလူၤကၠီၤတဂၤန့ၣ် ယကဝၢ်ထီၣ်ယၤဒ်ဧါ. ဖဲဘျီန့ၣ်နီၤ ပှၤထိဘၣ်ညါန့ၣ် တဂၤ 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 တဂၤန့ၣ်နီၤ ပှၤထိဂ့ၤထိဖျဲးလဲၣ်လဲၣ်နၤ. ဖဲန့ၣ်ဘျီန့ၣ်နီၤ ဖါဃးသူဒုးကလဲၤဒုးတဲာ်ဝဲဒၣ်အပျဲၢ်ဖိတီၢ်ပ့ၤသ့နၤ. ဖဲန့ၣ်ဘျီန့ၣ် ဖါဃးသူဝၢ်ဃီၤဆူဒဲးလူၤကၠံအိၣ်န့ၣ် တဲဝဲဒၣ် ယကပျဲထိယပျဲၢ်ဖိတဂၤယ့ၣ်. အဃိန့ၣ်န့ၣ် မတၤလၢကထီၣ်ထိယပျဲၢ်ဖိဘူၣ်လဲၣ်. ထီၣ်ထိမ့ၢ်ဘူၣ်ဒီးတလိၣ်ဘၣ် စ့ဒုး ကွၢ်လၢပှၤကလီလီၤနၤ တမၢသ့ၣ်န့ၣ်လီၤ. ဖဲန့ၣ်ဆၢကတီၢ်လၢပှၤထီၣ်ထိနၤဧၢ တဂၤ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 သ့ၣ်နီၤ. ပှၤဖဲန့ၣ်ဆၢကတီၢ်လၢန့ၣ် ပှၤဆၢထၢၣ်ပှၤလဲၤထီၣ်ထိတဂၤနၤ. ပှၤထီၣ်ဖိထိတဘူၣ်နီတဂၤမ့ၢ်ဘၣ်န့ၣ်ဒီး ပှၤတဲပှၤထံၣ်ဘၣ်ထိန့ၣ်ဒီး ပှၤထိအီၤတဘူၣ်ဘၣ်. ပှၤထီၣ်ထိအီၤတဘူၣ်နီတဂၤဘၣ်လီၤန့ၣ် ဖါဃးသူကွၢ်လီၤတီၢ်ပ့ၤသ့မဲာ်န့ၣ်, အါ အံၤ တၢ်တဂၤနထီၣ်ထိတဘူၣ်ယၤ ဝ့ၢ်တီၢ်ပ့ၤသ့ကွၢ်တၢ် အံၤ စုထီခီၣ်ထီနီၢ်ဖးဒိၣ်ဖးထီဒီးတၢ်တဂၤဒီး ဝၢ်ထီၣ်ထိဘၣ်ဘူၣ်ဧါတဂၤ. ဖါဃးသူတဲဝဲဒၣ်အံၤ တီၢ်ပ့ၤသ့နဂီၢ်လီၤ ထီၣ်ထိ, ထီၣ်, ယမ့ၢ်မၢနထီၣ်န့ၣ် နထီၣ်နတိၢ်နီၣ်ဘၣ်ယၤ ယပျးနၤကွဲးတကွဲးခံကွဲးန့ၣ် ထိ နထိန့ၣ် ထိဆံၣ်ယီၢ်သူအဆံၣ်ဒၢခိၣ်န့ၣ် ယကတဲနၤတၢ်ကတိၤလၢအဖုၣ်သၢကွဲးလီၤ. နထိဆံၣ်ဒၢခိၣ်ပၢပၢဒၢန့ၣ် တုၤမ့ၢ်လၢမုၢ်ရံးလီၤ, မုၢ်ရံးလီၤဘူးလီၤလၢတၢ်ခီၣ်ထံးန့ၣ် ထိတံၢ်ဒီးဒံၣ်ချံတထံၣ်န့ၣ် ဝဲန့ၣ်ဘျးလီၤဝဲန့ၣ်. အါ တီၢ်ပ့ၤသ့ကနၣ်ဒၣ်ဖါဃးသူတၢ်ဟ့ၣ်ကူၣ်ထံၣ်ဒီးပဲနၤ. အါ ဖဲန့ၣ်ဘျီန့ၣ်နီၤ တီၢ်ပ့ၤသ့ထီၣ်သွါဝ့ၢ်ပရံသးသ့ၣ်တဖၣ်န့ၣ် ဒဲစုပီၢ်ခီၣ်ညါ နကနၣ်ဝဲမးဖဲန့ၣ် သီၣ်ပြိပာ်ယၤ ပရံသးသ့ၣ်တဖၣ်န့ၣ်နီၤ ပှၢ်ကိးပသူညါဝ့ၤဝ့ၤဝါဝါသီၣ်ကဖုဖးန့ၣ်ဖဲန့ၣ်. ဖဲန့ၣ်ဘျီန့ၣ် တီၢ်ပ့ၤသ့ထီၣ်လံထိနၤ, ထိ ထိ ထိပှၤလၢညါတီၢ်ပ့ၤသ့န့ၣ် မဲာ်သၣ်ဖီဖး ဖီဖး, ပှၤထိဘၣ်အထံၣ်အထံၣ်လီၤဒီး ပှၤမူၤသံးခီခီဒီး ပှၤထိမူၤခီခီရံးပၢနၤ, တီၢ်ပ့ၤသ့ရံးပၢ, ဝဲ ပှၤကိးပသူလံနၤ, ပှၤဘၣ်ဃးလၢအဝဲဒၣ်ဒ်ဒၣ် ထိသ့ထိဂ့ၤနၤ, တီၢ်ပ့ၤသ့ရံးတဝီ, ကွၢ်လီၤသရၣ်မ့ၢ်တဲဝဲ, ဘၣ်ယၤဟီဧါသရၣ် နဘၣ်ကွၢ်ယသုဧါသရၣ်တဲအီၤ နဘၣ်ကွၢ်လၢအကွဲးဒီး, ကွၢ်လၢဘိဘိဖိန့ၣ်လၢ ပှၤကွၢ်သုပှၤမဲာ်တလ့ၣ်န့ၣ်န့ၣ် ကွၢ်လၢပှၤဒ်အဂၤမဲာ်မဲာ်တလ့ၣ်န့ၣ်နီၤ, နဆိဖုၣ်လီၤနသးဘၣ်ဂီၢ်ဘၣ်ဂီၢ်န့ၣ်နီၤ ပှၤမ့ၢ်ထိတံၢ်နၤဘူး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 န့ၣ် နလၤလၢအကွဲးတထံၣ်ဒီး, အကန့ၣ်ဟီဧါတီၢ်ပ့ၤသ့တဲ, တဘျီနီၤ, ပှၤပှၤဖးန့ၣ်ဒုး ပှၤအိၣ်ဃူလၢအဝဲတဂၤလဲၣ်လဲၣ်ဒီး ပှၤအိၣ်ဃူလၢတီၢ်ပ့ၤသ့တအိၣ်နီတဂၤဒီး, မ့ၢ်နာ်က့ဒုး အိၣ်ဝဲဒၣ်လၢတီၢ်ပ့ၤသ့အဖှဲးလၢဖါဃးသူဖှဲးန့ၣ်ဒုး အိၣ်ဝဲသ့နၤ, လၢဖိခွါဖှဲးန့ၣ်, တဖှဲးန့ၣ်နီၤ အပ့ၢ်လိာ်သးန့ၣ် အပ့ၢ်တဂၤလၢဖှဲးလီၤ အပ့ၢ်တီၢ်ပ့ၤသ့နီၤ ကိးပသူကိးပတီၤနၤ ဖိခွါဒုးလၢတၢ်ကပၤန့ၣ်ဒုး ပှၤတိၢ်နီၣ်ဝဲဒၣ်ဘၣ်ဃးလၢတီၢ်ပ့ၤသ့တဲအီၤန့ၣ်တဘျီနၤ, ပှၤနီၢ်မဒိၣ်နၤ ကလံၤကလံၤ ပှၤနီၢ်မဒိၣ်နၤမ့ၢ်ဂ့ၤနီၤ, ပှၤမ့ၢ်ဒ်သိး ပှၤတဲဒၣ်နကနၣ်မ့ၢ်တလိၤဘၣ်န့ၣ် လဲၤတဲဆၢဘျီန့ၣ် လိၤကလိၤနဃ့ယါဆဲးခွဲးလီၤဖဲန့ၣ် မ့ၢ်ဘၣ်ထိထိ, မ့ၢ်ဘၣ်ဃးလၢနထိမ့ၢ်တနၢၤဘၣ်န့ၣ် လၢနလီၢ်ခံန့ၣ် နပၢ်ပျဲၢ်ဖိလီၤ. ဖိခွါတိၢ်နီၣ်ဃၣ်ဃဲနၤ, ဖိခွါဝၢ်ဃီၤလၢတၢ်ကပၤ, လဲၤကွၢ်ဒီးပှၤတဂၤ တဲနၤပသ့ၣ်လၢတီၢ်ပ့ၤသ့းဒ်, တဲတီၢ်ပ့ၤသ့းဒၣ် နညၣ်သူၣ်ဆွ့ နသူၣ်ပ့ၤဆွ့, ဒီးနထိတကျၢၤသံနီၢ်ဖးဒိၣ်ဖးထီ နီၢ်ဖးဒိၣ်ရၤညါ နထိတကျၢၤသံနီၢ်ကဲန့ၣ် ပှၤဆိၣ်ဒုးအီၣ်ဝဲတၢ်လံၣ်တၢ်ထ့ၣ်ကလၢ်နၤ. ဖဲန့ၣ်ဘျီန့ၣ်နီၤ တီၢ်ပ့ၤသ့း တုၤမ့ၢ်လၢပှၤတဲဝဲဒၣ်တီၢ်ပ့ၤသ့းယါန့ၣ် ကန့ၣ် အါဘျီန့ၣ် ပှၤဖိခွါကနၣ်တန့ၢ်န့ၣ်, ဖိခွါဝၢ်ဃီၤလၢတဲဝဲ တၢ်ပိာ်ခွါတဂၤန့ၣ်အိၣ်န့ၣ် တၢ်ပိာ်ခွါတဂၤန့ၣ် ဖးဒိၣ်ဖးထီညါ ဖိသၣ်ခွါခရံာ်လံဒီး, ဖဲန့ၣ်ဖိခွါဝၢ်ဃီၤ ဖိခွါတဲအီၤ ဟ့ၣ် ဟ့ၣ် နဘၣ်တဲယသရၣ်ယၤန့ၣ်ဘၣ်လဲၣ်, နဘၣ်တဲယသရၣ်ယၤလဲၣ်, ယသရၣ်တီၢ်ပ့ၤသ့းဒၣ်န့ၣ် အမံၤလၢတီၢ်ပ့ၤသ့းနီၤ, နတဲယသရၣ်ယၤန့ၣ်ဘၣ်လဲၣ်, နတဲယသရၣ်ယၤန့ၣ်သ့ဝဲလဲၣ်, နကွၢ်တၢ်ထိနဟ့ၣ်ဂံၢ်ဘါတၢ်ယၤန့ၣ်သ့ဝဲလဲၣ်, နဆိၣ်တၢ်ထုတၢ်နဒုးအီၣ်ပှၤညီလၢပှၤလံၣ်ပှၤခံပှၤထ့ၣ်ယၤန့ၣ် နမၤပ့ၢ်ဝဲလဲၣ်. အလၢလၢအဝဲဒၣ်နကိၢ်လိာ်ထီၣ်လီၤဒီး ကွၢ်လီၤဖိခွါမ့ၢ် ဟ့ၣ် နဖိသၣ် နဘၣ်ဟဲတဲတၢ်ဘၢဘၢ နဘၣ်ဟဲသိၣ်ဟဲသီယၤဒုးမ့ၢ်ဝဲလဲၣ်နၤ နဘၣ်ဟဲတဲယၤတဂ့ၤ, တၢ်လၢပှၤထိန့ၣ် ကွၢ်လၢပှၤကတဲလီၤ, ဘၣ်ဆူးဘၣ်ဆါဘၣ်ကွၢ်လၢတဲဆါပ့ၢ်န့ၣ် ဘၣ်လီၤ. ဟ့ၣ် တန့ၢ်ဘၣ် ဖိခွါတဲဘၣ်, နမၤန့ၣ်သ့ဝဲလဲၣ်, နဟးတဲဒၣ်အံၤန့ၣ် နဟးတဲပျုၢ်ဒၣ်အံၤန့ၣ်သ့ဘၣ်, ယဲယတအဲၣ်ဘၣ်န့ၣ် နဟးတဲယသရၣ်အံၤန့ၣ် နမၤပ့ၢ်ဘၣ်. ဖဲန့ၣ်နီၤ တီၢ်ပ့ၤသ့းန့ၣ် ပှၤထိတ့ၢ်ညါဘူဘါ ဘူဘါရ့ဒီးတဝီလံနၤ, ရ့ခံဝီလံ တဘျီန့ၣ်ဒုး ပှၤဂဲၤဆၢထၢၣ်ကျၢၤကျၢၤတကျၢၤကျၢၤနၤ, ပှၤဖဲန့ၣ်ဆၢကတီၢ်န့ၣ်နီၤ, နထိမ့ၢ်နၢၤန့ၣ် နမ့ၢ်တဟ့ၣ်ဆိဘၣ်န့ၣ် အဝဲပှၤဒုးနၢၤပှၤလၢအဝဲဂၤတသ့ဘၣ်. ဖဲန့ၣ်ဆၢကတီၢ်န့ၣ်နီၤ တီၢ်ပ့ၤသ့းလါထီၣ်လံနၤ ဘူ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  ကွၢ်လၢတၢ်ကပၤန့ၣ် တီၢ်ပ့ၤသ့းဆ့တၢ်တဝီညါဒုးကဲၤလံနၤ ဆံၣ်ဒၢခိၣ်ဒီးအကထိပပၢတထံးနၤ ကွၢ်လၢပှၤကးဘိအီၤဘိအီၤ ပှၤထူတံၢ်အီၤဘိထီၣ်ဘိထီၣ် ပှၤဒဲးတံၢ်အီၤဒီးအဒူန့ၣ် ဘူဘါဘူဘါ, အဝဲဖီၣ်ဟုပှၤညီဘၣ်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 န့ၣ်နီၤ ထိညါပှၤညီပၢပၢ, ထိညါပှၤညီလၢအထိဝဲတဂၤန့ၣ် ဆံၣ်ဒၢခိၣ်ပၢပၢဒၢန့ၣ်ထံၣ်နၤ ဘၣ်အူနၤ ပှၤလၢထိဝဲတထံၣ်န့ၣ်နီၤ, ဖဲန့ၣ်န့ၣ် လၢထိဘၣ်န့ၣ် ဆံၣ်ဒၢခိၣ်ဝံၤန့ၣ် ပှၤန့ၣ်ဖီၣ်ဟုတံၢ်အီၤဒံး, လၢပှၤန့ၣ်ဖီၣ်ဟုတံၢ်အီၤဝံၤလီၤန့ၣ်နီၤ အဝဲန့ၣ် ထိၣ်ထိထီၣ်သး ထိၣ်ထိဘၣ်သးလၢတဲဝဲဒၣ် ပှၤဖးန့ၣ် မဲာ်သၣ်ကီးတစဲးနၤ ဖီၣ်အဲလဲၣ်, လၢအဝဲဒၣ်နဒါ ဆံၣ်ဒၢခိၣ်တထံၣ်ဒီးတူၢ်ဝဲတက့ၢ်လၢၤဒီး ပှၤထိဘၣ်ဒီးမဲာ်သၣ်တစဲးနၤဒီး တဆါဘၣ်မဲာ်သၣ်တခါန့ၣ် ဘၣ်ဒိဆါလၢပှၤ တီၢ်ပ့ၤသ့းထိအဆံၣ်ဒၢခိၣ်တထံၣ်န့ၣ် လၢအဝဲဒၣ်န့ၣ်ရ့းလီၤဖၢကနၤ ပှၤလၢရ့းလီၤဖၢနီၤ လၢတၢ်ချၢဃံန့ၣ်န့ၣ် ပှၤဖိခွါဒီးလၢအဝဲဒၣ်န့ၣ် တဘျီန့ၣ်ယါလံနၤထိလံ, လၢရှ့ခိၣ်ဒီးပှဲၤပြူဒီးဝဲ လၢတၢ်ချၢဃံဒီးပှဲၤပြူဝဲန့ၣ် ဝဲန့ၣ် နကွၢ်မးလၢတၢ်ချၢဃံန့ၣ် ပှၤထိညါပှၤဖိခွါန့ၣ်နီၤ ပှၤထိညါဖိခွါဘူဘါဘူဘါ, ဖိခွါဖျိးလၢတၢ်ကပၤထံၣ်ထံၣ် ဂဲၤဆၢထၢၣ်နီၢ်ဆံးနၤသ့ၣ် တၢ်ပှၤ13နံၣ်14နံၣ်နာ်က့မၤတဂ့ၤ, တၢ်ထိသ့တကဲးနမၤအံၤလီၤ အသရၣ်ဖးဃးသူသိၣ်လိဝဲဒၣ်, ပှၤဝဲန့ၣ်ထိဆၢပှၤညီအံၤလီၤနၤ, ပှၤလါညါဖးဖးဖး အဝဲန့ၣ်ကဲလါပှၤညီဖဲ တုၤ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 န့ၣ် ဘၣ်ပှၤညီအံၤလီၤ, ပှၤဖဲန့ၣ်ဆၢကတီၢ်ဘျီန့ၣ်နီၤ, ပှၤ ဒဲးလူၤကံနာ်က့ ဒွးလၢတၢ်ချၢဃံပှၤကတြးတဖှဲး လၢရှ့ခိၣ်ပှၤကတြးတဖှဲး ဟၢတဘၢဘၢန့ၣ်ဧါ, ဒဲးလူၤကံ ဖဲဒဲးလူၤကံမဲာ်တလၢပှၤကွၢ်ဖှိၣ်လၢဖိခွါထိဆၢကတီၢ်န့ၣ်နီၤ, တီၢ်ပ့ၤသ့းလဲၤဃီညါကငါကငါလၢအဝဲဒၣ်ဆၢထၢၣ်ကျၢၤကျၢၤတကျၢၤကျၢၤန့ၣ်နီၤ, တီၢ်ပ့ၤသ့းထိဝဲဒၣ်လၢအဝဲဒၣ်ဒံၣ်ချံပၢပၢဒၢထံၣ်န့ၣ် ပအိၣ်န့ၣ် လၢရှ့ခိၣ်လၢအဝဲဒၣ်ရ့းလီၤဖၢန့ၣ် ကိးပသူညါန့ၣ်နီၤ, ပှၤပှၤထိဒံၣ်ချံ ပှၤအံၤထိဒံၣ်ချံနီၤ, လၢကိးနာ်က့နီၤ ပှၤလၢရှ့ခိၣ်တဖှဲးပှၤကွၢ်တမုာ်လၢၤဒီး ပှၤကွၢ်မုာ်လၢတၢ်ချၢဃံလၢ ဖိခွါထိဒီး ဖိခွါတၢ်နီၢ်ဆံးမးလၢအဝဲဒၣ် ဖိသၣ်ခွါကြၢးဖးဒိၣ်ဖးထီကအိၣ်28နံၣ် 26နံၣ်လံ ဖိခွါဒုးကအိၣ်ဖဲ12နံၣ် 13နံၣ်ညါလီၤဒီး ပှၤအဝဲထိလၢတၢ်ချၢဃံန့ၣ် ပရံးသးစဲးတၢ်ဟီဒီး ပရံးသးက့ၤဝဲလၢ အဝဲတဝဲန့ၣ် ဝးဂီၤကျီယၤဝဲန့ၣ်, ပှၤဘၣ်ဃးလၢဖးဃးသူဒုး နံၤမိၢ်လံမိၢ်လံတၢ်ကပၤန့ၣ်, ဖးဃးသူဒီးပှၤလၢအဂၤယဲၢ်ဂၤဃုဂၤန့ၣ် အိၣ်တဖိးဃီလီၤ အိၣ်တပူၤဃီန့ၣ် နံၤမိၢ်လံမိၢ်လံ ဒဲပျၢ်စုဖးဖးဖး, ကွၢ်ဝဲဒၣ်ဘၣ်ဃးလၢဖိခွါန့ၣ်ထိနၤ, ဖိခွါန့ၣ်ထိဂ့ၤယဲဒီးဝဲ, ဖိခွါန့ၣ်ထိညါဒီးတဲဝဲဘၣ်ဃးလၢပှၤတဂၤန့ၣ်နီၤ ပှၤန့ၣ်နၤဖိသၣ်ခွါခရံာ်လံဒီး ထိဒီးဖိခွါန့ၣ်နီၤ ထိဖိခွါဘူဘါ ဘူဘါန့ၣ် ဖိခွါတစးဘၣ်နၤ, ဖိခွါန့ၣ်က့ ထိန့ၢ်လီၤတဘျီန့ၣ်, ထိထိထိတၢ်သီၣ်ထီၣ်ဖံ ဖိခွါန့ၣ်နီၤ ဂီၢ်ထီၣ်ဝဲဒၣ်ပှၤန့ၣ် ခးကၠီၤခံဘၣ်ပၢပၢဒၢတထံၣ်နၤ, ပၢပၢဒၢလၢလၢသးအီၣ်သူလၢအဂံၢ်လၢဘါလၢန့ၣ် ဘၣ်ဝဲဒၣ် ပှၤဖးန့ၣ် ခးကၠီၤခံပၢပၢဒၢတထံၣ်န့ၣ်နီၤ ပှၤဖးန့ၣ်နီၤ ရ့းလီၤညါဖၢန့ၣ်နီၤ, သးပနီၣ်လိာ်သးဖဲန့ၣ်လီၤတဝဲ, ပှၤတုၤမ့ၢ်လၢပှၤန့ၣ်သးပနီၣ်သးဘျီန့ၣ်နီၤ ပရံးသးသ့ၣ်တဖၣ်န့ၣ်ဒုး ပှၤ ပှၤလဲၤယိၣ်ထီၣ်ဖိခွါစုန့ၣ် ပှၤပှၤတဲ တၢ်ဖိသၣ်ရၤဒုးထိဖျဲးကီးလံ, တၢ်ဖိသၣ်ရၤဒုးဖျဲးတၢ်နၤ ပှၤဖးဃးသူဒုးဒဲစုဖးဖးဖး, လၢရှ့ခိၣ်နာ်က့ လၢအဝဲရၤဒၣ်ဒၣ်ဒၣ်, ဘၣ်ဃးလၢတီၢ်ပ့ၤသ့းထိထံၣ်ဒၣ် တဲဝဲဒၣ် အဒံၣ်ချံတထံၣ်တၢ်လၢအဝဲရၤရၤရ့း ကီတကဲလၢၤဒီး ဖဲန့ၣ်ဆၢကတီၢ်န့ၣ်နီၤ တီၢ်ပ့ၤသ့းတဲဝဲ ယနၢၤလံ ဒဲးလူကၠံဧၢ သုတၢ်န့ၣ်ဒုးသုကွၢ်တၢ်တလိၤဘၣ် အဃိန့ၣ်ဒုးကျိၣ်စ့ဖဲလဲၣ် ဟဲဟ့ၣ်လီၤစ့ ဟဲဟ့ၣ်လီၤစ့ ယနၢၤလံ ယနၢၤလံ ဟဲဟ့ၣ်လီၤစ့ ဒီးလၢအဝဲရၤရၤရ့းပူၤဒီး တုၤလၢပှၤထိဒံၣ်ချံ တီၢ်ပ့ၤသ့းထိဒံၣ်ချံပပၢတထံၣ်ဒၣ် အဝဲရၤမၤတပ့ၢ်လၢၤဒီး ကိးဃာ်လီၤကိးညီ ကိးကသူက့ၤလီၤ မိၢ်မိၢ်ဧၢ မိၢ်မိၢ်ဧၢ မၤပ့ၢ်လၢၤဘၣ်ဒီး လၢမၤပ့ၢ်လၢၤဘၣ်ဒီး မၤပ့ၢ်ယၤ တီၢ်ပ့ၤသ့းဝၣ်ဃီထုးထီၣ်စ့န့ၣ် ဟဲက့ၤတခွ့လီၤလၢရှ့ၣ်ခိၣ်ဖူ ဟဲခွ့လီၤလၢရှ့ၣ်ခိၣ်ဖူဘျီန့ၣ်နီၤ မ့ၢ်ဘၣ်တဲလၢအဝဲသ့ၣ်တဖၣ်န့ၣ်ဒုး တီၢ်ပ့ၤသ့းမ့ၢ်ဖးဃာ်သူမ့ၢ်ဂ့ၤ ဖိခွါမ့ၢ်ဂ့ၤ အဝဲသ့ၣ်တဖၣ်န့ၣ်နီၤ တုၤမ့ၢ်လၢတီၢ်ပ့ၤသ့းနၢၤဘျီန့ၣ် ပှၤအဝဲသ့ၣ်တဖၣ်န့ၣ် ထးအီဒီးသ့းလီၤနၤ အီသ့းမူၤထီၣ် မူၤထီၣ် ဘၣ်ဂီၢ် ဘၣ်ဂီၢ်လီၤန့ၣ် အီၣ်တၢ်အီတၢ်လီၤ. ဖဲန့ၣ်ဆၢကတီၢ်န့ၣ် ဖးဃာ်သူတဲဝဲဒၣ်ဒ်လဲၣ်န့ၣ်နီၤ ကဲ တနၤညါဒုး ပကမံတ့ၢ်ဖဲလီၤနီၤ ပက့ၤကၠီဟုဘ့ၣ်ဟုသးဒုး ပက့ၤတီဒုး တဘၣ်လီၢ်လၢၤတဘၣ်စးလၢၤဘၣ်နၤ ဒီးပလ့ၣ်ဖိ ပလ့ၣ်နာ်က့ၤသ့ၣ်ဒုး ပကဒုးအီၣ်ဆိကျီၢ်ပနၢ်ဆၣ်မ့ၢ်ဘၣ်ဂီၢ်န့ၣ်နီၤ ခဲမုၢ်ဆ့ၣ်ဂီၤခီလၢဂီၤဂီၤန့ၣ်ဒုး ပကက့ၤဂီၤဂီၤလီၤ. အဝဲသ့ၣ်တဖၣ်န့ၣ် ပှ့ၤဃာ်ဘုဘ့ၣ်ဟုသး ပှ့ၤဃာ်ဟုသးဒီဒူၣ်နီၤ တဘျီန့ၣ် တီထီၣ်ဃာ်လၢလ့ၣ်ပူၤဃဲ ဃဲ ဃဲဝံၤဘျီန့ၣ် ဟါလီၤခီန့ၣ်နီၤ အဝဲသ့ၣ်တဖၣ်အီၣ်တၢ်အီတၢ်နၤ လၢမ့ၢ်ဘၣ်တဲဖဲအဝဲသ့ၣ်အီၣ်တၢ်အီတၢ်ဖဲ အိၣ်ဝဲဒၣ်ဖဲသဝီဖဲန့ၣ်နီၤ သထ့လၢအဂၤ သထ့လၢအဝဲတသထ့န့ၣ်နီၤ ဒီးအခ့ဒီးအပှၤသ့ၣ်တဖၣ်လၢတဲဝဲ ခုၣ်ဘှံးဖဲန့ၣ် ဟဲထီၣ်ညါဒီဒူၣ်န့ၣ် တဲဝဲဒၣ် ဒီးကျိဒီးဝၣ်န့ၣ်နီၤ ဟဲနုာ်လီၤဖၠးဘၣ်ဝဲဒၣ်ဖဲသဝီပူၤဖဲန့ၣ်နီၤ တၢ်တဟါန့ၣ် ဟဲဖၠးလီၤဘၣ်သဝီပူၤဖဲန့ၣ် လၢကလဲၤထီၣ်ဝဲဒၣ်လၢတဲဝဲတံယုၢ်ဝါသဝီန့ၣ်လီၤ. ဟဲလီၤဘျီန့ၣ်နီၤ ဟဲထီၣ်န့ၣ်န့ၣ် ဟဲထီၣ်ဒီဖှဲးဒီးခ့ဒီးပှၤဒီးကျိဒီးဝၣ်တကးဒံးဘၣ်န့ၣ်နီၤ ဒီးဟဲထီၣ်ဒီးလ့ၣ်ဒီးကသ့ၣ်ဒီးကဆီနၤ ဖဲန့ၣ်ဆၢကတီၢ်န့ၣ် ဖိခွါန့ၣ်နီၤ အဝဲန့ၣ်တအီတၢ်လၢၤဘၣ်တၢ်တဟါန့ၣ် ကွၢ်ဝဲဒၣ်ဘၣ်ဃးလၢ ဖးဃာ်သူမ့ၢ်ဂ့ၤ တီၢ်ပ့ၤသ့းမ့ၢ်ဂ့ၤတဖှဲးန့ၣ် ဒီးအီတၢ်မူၤထီၣ်လံ မူၤထီၣ်လံနီၤ အဝဲသ့ၣ်န့ၣ်ပာ်လီၤသးလၢတဲဝဲလၢ တဟါဒုးကမံတ့ၢ်ဖဲန့ၣ်လီၤနီၤ ဘၣ်ဆၣ်ဖိခွါန့ၣ်နီၤ ထံၣ်ဝဲဒၣ်လၢပှၤဟဲထီၣ်တဖှဲးန့ၣ် ကၠီဒီးကျိဒီးဝၣ်န့ၣ် လဲၤထီၣ်ဝဲဒၣ်ဆူအသဝီအဃိန့ၣ် လဲၤထီၣ်အခိၣ်လိၤဝဲဒၣ်ဆူအပၢ်သဝီအဃိန့ၣ်နီၤ ဖိခွါန့ၣ်ဟဲက့ၤဃီၤဆူဖးဃာ်သူန့ၣ် တဲဝဲဒၣ်ဒ်လဲၣ်နီၤ အတံၤဧၢနီၤ တံၤတံၤ တံၤဃာ်သူဧၢ တမ့ၢ်ဘၣ် ပှၤယထံၣ်ပှၤဟဲထီၣ်ဒီဖှဲးနီၤ ဟဲထီၣ်တစှၤဘၣ် ဟဲထီၣ်ဒီးကျိဒီးဝၣ်န့ၣ် ဖျါမၢယုၢ်လီၤ တဂၤတဂၤန့ၣ် ဒိးထီၣ်လၢကသ့ၣ် ဒိးထီၣ်ဒီးကသ့ၣ်န့ၣ်နီၤ ဒိးထီၣ်ဒီးကဆီနီၤ လဲၤထီၣ်လၢလ့ၣ်နီၤ နကွၢ်ကၠိအခံန့ၣ် ခုၣ်ဖးနထံၣ်ဘၣ်န့ၣ် ပှၤတဒူၣ်န့ၣ်ဒုးတစှၤဘၣ် ကၠီဒီးကျိဒီးဝၣ် လဲၤထီၣ်လိဝဲဒၣ်ဆူပသဝီန့ၣ်လီၤ. လဲၤထီၣ်ဆူယပၢ်အိၣ်ပၢ်န့ၣ် အဃိန့ၣ်မ့ၢ်နာ်က့သထ့လၢ အဝဲအအၢအသီတဒူၣ်န့ၣ် လၢအဟဲဟံးယပၢ်ကဆီတဆံယဲၢ်ဒုးလၢတၢ်တဖှဲးန့ၣ်ဃီဧါ ဖးဃာ်သူကနၣ်ဒၣ်လံာ်ဝါ လံာ်ဝါမူၤထီၣ်က့ၤရ့က့ၤရ့ မူၤထီၣ်ဖးဒိၣ်လံတဘျီန့ၣ် ကွၢ်လီၤဝဲဒၣ် အပျဲၢ်ဖိလၢတီၢ်ပ့ၤသ့းမ့ၢ်န့ၣ် ဟ့ ပအိၣ်တသ့လၢၤဘၣ်, ပအိၣ်တသ့လၢၤဘၣ်, ပမံတဟါညါ ပမံတသ့လၢၤဘၣ်. တီၢ်ပ့ၤသ့းဒီး ဟ့ၣ် သ့ဝဲလဲၣ် ဘၣ်မံဝဲသိနၤ, ပမၤတပ့ၢ်လၢၤဒီး ဟးတကဲလၢၤဘၣ်. ဟးတဂ့ၤ, မံလၢဘုဘ့ၣ်ဖီခိၣ်န့ၣ် မံလၢဟုသးဖီခိၣ်န့ၣ်, ယက့ၤမီလ့ၣ်ဒၣ်ဝဲန့ၣ် တလိၣ်ဘၣ်. ဘၣ်ဃးဖဲန့ၣ်ဘျီနီၤ လွံၢ်ဂၤယဲၢ်ဂၤဃုဂၤနွံဂၤန့ၣ် ပိာ်လီၤလၢက့ၤသးခံပြး ဖဲန့ၣ်နီၤ ဖိခွါန့ၣ်ဒီး လၢလ့ၣ်ခိၣ်န့ၣ်နီၤ, ဒီးအပၢ်ပျဲၢ်တဖုန့ၣ် ဖးဃးသူန့ၣ် နမီလ့ၣ်ဆူၣ်မးတဘျီန့ၣ်, အီၣ်လ့ၣ်န့ၣ် ဘၣ်ဃးလၢအကျီၢ်ဖးဘုကၠိဖးဒိၣ်ခံဒုန့ၣ် လၢအကျီၢ်လၢအအိၣ်ဒီးအဂ့ၢ်ဆူၣ်ဘါဆူၣ်ခံဒုန့ၣ် တဝံၤလီၤနၤ, ကံၣ်က့ၤကံၣ်လီၤနၤ, တူကျူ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  က့ၤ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  ကွၢ်ကၠူၣ်နီၤ, ပှၤမုၢ်ခံးလီၤညါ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 လံနာ်က့န့ၣ်နီၤ တဘျီန့ၣ်ဒုး ဖးဃးသူဒီးပှၤန့ၣ်က့ၤလီၤ, က့ၤလူၤဝဲဒၣ်ပှၤဒူၣ်န့ၣ်လီၤနၤ, က့ၤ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 လၢကျဲန့ၣ်နီၤ မ့ၢ်ဘၣ်တဲ ဘၣ်ဃးလၢခုၣ်ဘှံးဖးခုၣ်ဘှံးဒီးအဖှဲးတဖှဲးန့ၣ်နီၤ, အိၣ်ဘှံးအိၣ်သါဝဲဒၣ်လၢပှၢ်ပူၤဆၢကတီၢ်န့ၣ်နီၤ ဖးဃးသူဒီးတီၢ်ပ့ၤသ့းသ့ၣ်တဖၣ်ဒီး ဖိခွါန့ၣ် ဟဲက့ၤထီၣ်ယဲလီၤနၤ, တိၢ်ကီၢ်လိာ်သးလၢကျဲလီၤတဘျီန့ၣ်, တုၤမ့ၢ်လၢတိၢ်ကီၢ်န့ၣ်နီၤ တီၢ်ပ့ၤသ့းန့ၣ် ပှၤကွၢ်နီၣ်ဘၣ်ကိးဂၤဒဲးပြး, ဖဲန့ၣ်ဘျီန့ၣ်နီၤ ပှၤတဲဟၢ, တီၢ်ပ့ၤသ့းနကလဲၤဖဲလဲၣ်, အလါလဲၤနီၣ်လိၣ်ဝဲလဲၣ် တီၢ်ပ့ၤသ့းတဲဝဲ, အၢဒီးသုမုၣ်သကိးလဲၤလဲၤလီၤမးလဲၣ် သုဒၣ်အံၤဒီး, အလါ, ဖဲန့ၣ်ဘျီဒီးတီၢ်ပ့ၤသ့းနာ်က့ ပှၤမုာ်ဒီးအိၣ်အ့ၣ်လီၤ, ဒီးပှၤတမုာ်ဒီးဘၣ်အိၣ် ပှၤကွၢ်တန့ၢ်ဘၣ်အိၣ် ပှၤအဲၣ်ဒိးယၤအိၣ်နၤ ဖဲန့ၣ်ဘျီန့ၣ်နီၤ တီၢ်ပ့ၤသ့းန့ၣ် လၢညါကၢန့ၣ် ပှၤတဒူၣ်န့ၣ်န့ၣ် တီၢ်ပ့ၤသ့းအါတက့ၢ်သ့ၣ်ညါအီၤလီၤ, ဒီးတီၢ်ပ့ၤသ့းန့ၣ်သ့ၣ်ညါပှၤဒူၣ်န့ၣ်လီၤနၤ, အဃိန့ၣ် တီၢ်ပ့ၤသ့းတဲအၢဒီး ယဲနာ်က့နီၤ, ယသဝီလၢလၢခီဒီးကပၤအံၤအဃိန့ၣ်ဒီး ယအဲၣ်ဒိးလဲၤထီၣ်ဟးဆါဂီၢ်ဖဲသဝီဖဲန့ၣ်တၢ်လီၤနီၤ, အဃိန့ၣ်ဒီး ယလဲၤဆီန့ၣ် ယကလဲၤထီၣ်ဆှၢန့ၢ်ပှၤဘုပှၤဟုတစဲးတမှဲးနၤဧၢနီၤ, ပှၤဘုဘ့ၣ်ဟုသးတစဲးတမှဲးလီၤ, ဖဲန့ၣ်ဘျီန့ၣ်နီၤ ခုၣ်ဘှံးန့ၣ်သံကွၢ်ဝဲဒၣ်ဒ်လဲၣ်န့ၣ် ဘၣ်ဃးလၢဖါတံၢ်ယုၢ်ဝါသဝီန့ၣ် ဘူးထီၣ်လံဧါနီၤ, တီၢ်ပ့ၤသ့းတဲဝဲဒၣ် ဘူးထီၣ်ဝဲသု, တၢ်သဝီဖဲန့ၣ် နကလဲၤထီၣ်တယံာ်လၢၤဘၣ်, ဘၣ် ဘၣ်သ့ၣ်တနၤယါနမ့ၢ်မံဖဲဟီဒုး ခဲမုၢ်ဆ့ၣ်ဂီၤဂီၤဒီးနလဲၤတုၤလီၤမး, ဘၣ်ဆၣ်နမ့ၢ်လဲၤတနၤယါဒုး နလဲၤတုၤဒုးမုၢ်ခံးမုၢ်နၤနီၤ, နလဲၤတုၤဒုးမုၢ်နၤဖးယိာ်. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢခုၣ်ဘှ့ၤဒီးအဖှဲးလၢသထ့အပျဲၢ်ဖိလၢခုၣ်ဘှ့ၤအဖှဲးတဖှဲးန့ၣ်နီၤ, ပာ်ဖှိၣ်လိာ်သးတဲသကိးတၢ်ဃဲဃဲတဲဝဲဒၣ်ဒ်လဲၣ်န့ၣ်, ပကလဲၤလၢခဲမုၢ်ဆ့ၣ်ဂီၤဂီၤန့ၣ် လၢမုၢ်ပှဲၤထီၣ်ကယီကယီန့ၣ် ပကဖျိးပလဲၤမ့ၢ်တုၤဆိန့ၣ်နီၤ, ပကလဲၤမၤသံဝဲဒၣ်တံယုၢ်ဝါန့ၣ်လီၤ. ဒၣ်ခံဂၤပှၤဖဲလဲၣ်အိၣ်ဖဲလဲၣ် ပတသ့ၣ်ညါဘၣ် ပတတိၢ်ကီၢ်ဒံးဘၣ် ဘၣ်ဆၣ်နာ်က့ ပမ့ၢ်လဲၤတုၤဒုး ပကကျဲၤလၢပြးလီၤ. ဖဲန့ၣ်ဘျီန့ၣ်နီၤ ခုၣ်ဘှ့ၤဒီးအဖှဲးတဖှဲးန့ၣ်ဒုး မ့ၢ်ဘၣ်တဲန့ၣ်နီၤ မံတ့ၢ်ထီၣ်ဖဲန့ၣ်လီၤ. မ့မ့ၢ်လၢ ဖးဃးသူဒီးတီၢ်ပ့ၤသ့ၣ်ဒီးဖိခွါသ့ၣ်တဖၣ်န့ၣ်နီၤ, တုၤမ့ၢ်လၢထံၣ်ထီၣ်ဝဲဒၣ် ခုၣ်ဘှ့ၤဒီးအဖှဲးတဖှဲးမးန့ၣ် အဝဲသ့ၣ်န့ၣ်ဖျိးထီၣ်လၢမုၢ်နၤခီန့ၣ်နီၤ က့ၤညါန့ၣ် က့ၤကရီလီၤနၤ, က့ၤထီၣ်က့ၤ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 တုၤလၢသဝီမုၢ်နၤခီလီၤန့ၣ်နီၤ, ပှၤဖးဃးသူန့ၣ်က့ၤတဲဘၣ်ဝဲဒၣ် ဘၣ်ဃးလၢအသထ့ တံယုၢ်ဝါန့ၣ် သထ့ဧၢနီၤ, နဲဒၣ်ဒုး ယဆိကမိၣ်သးဒုး နကဘၣ်ဆီတလဲနလီၢ်နကျဲလီၤ. နကဘၣ်ဂုၤလီၢ်ဂုၤကျဲနီၤ. တဟါညါဒုးနကဘၣ်ဂုၤလီၢ်ဂုၤကျဲ နမ့ၢ်တဂုၤလီၢ်ဂုၤကျဲဘၣ်ဒုး ခဲမုၢ်ဆ့ၣ်ဂီၤခီဒုး ပှၤဟဲကတုၤလီၤ. ဘၣ်ဃးလၢသထ့လၢအဟံးနကဆီ 15 ဒုတဖှဲးန့ၣ် ဒီးအခ့ဒီးပှၤ, ဒီးပှၤလၢအအၢသီမံၤလၢခုၣ်ဘှ့ၤအိၣ်ဒၣ်န့ၣ် မၢမးပှၤန့ၣ်, ပှၤပ့ၢ်ယုၢ်နၤလီၤ ဟဲဒီးအခ့ဒီးပှၤန့ၣ်နီၤ ပတိၢ်ကီၢ်လၢကျဲနီၤ. ဖဲနီၤန့ၣ် တံယုၢ်ဝါဒီးအမါန့ၣ်နီၤ, ဒီးဖိခွါန့ၣ်နီၤ, ကၢထီၣ်ခံလီၤန့ၣ်နီၤ အဝဲသ့ၣ်န့ၣ်လဲၤစံၣ်အိၣ်ခိးသူၣ်အိၣ်ကဒုဃာ်လၢတၢ်လီၢ်တၢ်ကျဲလၢအဂၤလီၤ. ဘၣ်ဆၣ်ဖဲဒၢးပူၤဖဲန့ၣ်နီၤ အိၣ်ဝဲဒၣ်ဖးဃးသူ ဒီးတီၢ်ပ့ၤသ့ၣ်သ့ၣ်တဖၣ်န့ၣ်နီၤ ဒီးပျဲၢ်နွံဂၤဃိးဂၤန့ၣ်, တဂၤတဂၤန့ၣ်ဒုး ကတဲာ်ကတီၤထီၣ်သးလီၤနၤ, ကတဲာ်ကတီၤသးလၢကတိၢ်ကီၢ်ဝဲဒၣ်ဒီးခုၣ်ဘှ့ၤအဖှဲးတဖှဲးန့ၣ်လီၤနၤ. ဖဲန့ၣ်လီၤ တုၤမ့ၢ်လၢတံယုၢ်ဝါနီၤ လဲၤအိၣ်ခိးသူၣ်လၢတၢ်လီၢ်တတီၤနၤ, အိၣ်ဃးဃဲ အိၣ်ဘှံးအိၣ်သါအိၣ်ခုၣ်အိၣ်ကဘၣ်ဒီးဖိခွါဒီး, ဒီးမ့ၢ်ဘၣ်တဲဒီးဖိခွါဒီးအမါန့ၣ်နီၤ, အဝဲသ့ၣ်လဲၤအိၣ်ဃးဃဲဘျီန့ၣ်နီၤ မ့ၢ်ဘၣ်တဲမုၢ်ဆ့ၣ်ထီၣ်လံဧါ မုၢ်ဆ့ၣ်ထီၣ်လံဧါနီၤ ခုၣ်ဘှ့ၤန့ၣ်ဟဲထီၣ်တုၤလီၤနၤ. ခုၣ်ဘှ့ၤဒီးပှၤဒိၣ်န့ၣ် ဟဲထီၣ်တုၤဝဲဒၣ်လၢ တဲဝဲတံယုၢ်ဝါအဒၢးန့ၣ်, ဟဲထီၣ်တုၤဒၣ်ရဲၣ်ဖဲသဝီဖဲနီၤန့ၣ် သံကွၢ်ဘၣ်ဃးလၢတံယုၢ်ဝါလီၤ. ပှၤတဲအၢ တံယုၢ်ဝါဒီးဟံၣ်အိၣ်ဖဲန့ၣ်လီၤမးလဲၣ်, ဒီးကစၢ်အိၣ်ဧါသၢ, ဒီးတလဲၤနီတဘျီမးလဲၣ်ပှၤန့ၣ်, ပှၤလဲၤခီထံၣ်ခီန့ၣ်နီၤ ခုၣ်ဘှ့ၤန့ၣ်တိၢ်ကီၢ်ဝဲဒၣ်ဒီးတီၢ်ပ့ၤသ့ၣ်တဘျီဃီလီၤတဘျီန့ၣ်, တုၤမ့ၢ်လၢခုၣ်ဘှ့ၤန့ၣ်တိၢ်ကီၢ်တီၢ်ပ့ၤသ့ၣ်ထံဃီန့ၣ် ထံၣ်ဝဲဒၣ်လၢတီၢ်ပ့ၤသ့ၣ်န့ၣ်အိၣ်ဝဲဒၣ်လၢတံယုၢ်ဝါဟံၣ်ပူၤဘျီန့ၣ်နီၤ ပှၤခုၣ်ဘှ့ၤန့ၣ်ဒုးသူၣ်ပှံၢ်ထီၣ်သးပှံၢ်ထီၣ်တဲဝဲဒၣ်အ့, တၢ်တၢ်တဂၤဒီးဟဲကဲန့ၢ်ဝဲဒၣ် ဖးယုၢ်ဝါပျဲၢ်လီၤမးလံ. အဃိန့ၣ်ဒုးဖိလံၤသ့ၣ်ဝါထီၣ်, ယၤ, မၤသံကွံာ် မၤသံကွံာ်. ခုၣ်ဘှ့ၤဖျဲလၢပျဲၢ်ဝဲဘျီဒီး ဘၣ်ဃးလၢခုၣ်ဘှ့ၤအပျဲၢ်တရၢၢ်န့ၣ် တနီၤအကျါန့ၣ်နီၤ သ့ၣ်ညါဝဲဒၣ်လၢတီၢ်ပ့ၤသ့ၣ်အဂ့ၢ်ယဒီး, တီၢ်ပ့ၤသ့ၣ်န့ၣ်ပှၤပ့ၢ်လံၤက့ၤလီၤဒီး တမ့ၢ်ပှၤယိယိဖိဒီး ဘၣ်ဃးလၢကသံၣ်ပ့ၢ်ကသံၣ်ဖီတအိၣ်ဘၣ်နာ်က့ နလဲၤမၤကလံလံ, နမၤနၢၤဝဲလဲၣ်. ပှၤဖဲန့ၣ်နီၤ ခုၣ်ဘှ့ၤအပျဲၢ်ဖိထီၣ်နၤ ဘၣ်ဃးလၢအပျဲၢ်ဖိပျဲၢ်လံၤလၢပှၤလၢအသီလၢ တသ့ၣ်ညါဘၣ်တီၢ်ပ့ၤသ့ၣ်အဂ့ၢ်တရၢၢ်န့ၣ်ဒုး ထီၣ်လၢဟံၣ်ပူၤန့ၣ်န့ၣ်, ထီၣ်ဒီးဟဲက့ၤဖျိးလီၤ, ထီၣ်ဒီးဟဲက့ၤဖျိးလီၤ, ထီၣ်ဒီးဟဲက့ၤဖျိးလီၤလၢတဲဝဲ ဖျိးလီၤန့ၣ် တမ့ၢ်ဖျိးဒံးအဂၤလၢၤဘၣ် ဟဲက့ၤလီၤန့ၣ် စုကၢ်ခီၣ်ကၢ်နၤ, ပှၤကွံာ်လီၤဒၣ်အိၣ်ဖဲန့ၣ်တဂၤခံဂၤန့ၣ် မ့ၢ်မတၤလဲၣ်, မ့ၢ်မတၤလဲၣ်န့ၣ်နီၤ, ခုၣ်ဘှ့ၤန့ၣ်တသ့ၣ်ညါဘၣ်. ဖဲလဲၤနုာ်န့ၣ်နီၤ, ဘၣ်ဃးလၢတီၢ်ပ့ၤသ့ၣ်န့ၣ် ခိးတီၢ်ကၢ်စုခီၣ်, ဘၣ်ဃးလၢ ဖးဃးသူန့ၣ် ခိးစၢၤလီၤ ဖးဃးသူဒီးပျဲၢ်ဖိသၢဂၤလွံၢ်ဂၤန့ၣ် ခိးစၢၤလီၤလၢဒၢးပူၤန့ၣ်, ပှၤတပျၢ်ဖိန့ၣ်နီၤ, မ့ၢ်ဘၣ်တဲလၢခုၣ်ဘှ့ၤန့ၣ်နီၤ ပှၤတဘျီန့ၣ်ကိးလိာ်လီၤနၤ ခးထီၣ်ကျိလီၤနၤ ခးထီၣ်ကျိ ခးထီၣ်ဝၣ် ခးထီၣ်ကျိဆူဟံၣ်ပူၤန့ၣ်, ဖးဃးသူန့ၣ်တဲဝဲဒၣ်ဒ်လဲၣ်န့ၣ်, တီၢ်ပ့ၤသ့ၣ်, သုဝဲသ့ၣ်တဖၣ်န့ၣ် ကြးလီၤကီဒ်နီၢ်ဂၤဒဲးနီၤ, ယခိးဒီသဒၢသုတလိၣ်ဘၣ်. ဖဲန့ၣ်ဆၢကတီၢ်န့ၣ် ခုၣ်ဘှ့ၤခးဝဲဒၣ်တြဲၤန့ၣ် ဘူၣ်ဘၣ် ဘူၣ်ဘၣ်ဖဲတြဲၤကပၤန့ၣ်နီၤ, မတၤအိၣ်လဲၣ်န့ၣ် အိၣ်ဝဲဒၣ်ဖးဃးသူတဂၤလီၤ. ဖးဃးသူန့ၣ် ခိးဒီးလီၤချၢဃံဝဲဒၣ်ဖဲန့ၣ် ပှၤခးနာ်က့သ့ၣ်နီၤ, ပှၤ ကျိချံန့ၣ် ဟဲထီၣ်ညါပှဲၤပှဲၤဖဲ ဖးဃးသူချၢဃံန့ၣ် ဘူၣ်ဘူၣ်နာ်က့န့ၣ် တဘၣ်နီတမံၤဘၣ်နၤတဲဝဲ တုၤမ့ၢ်လၢကျိချံဟဲထီၣ်လဲၤလိာ်ဘၣ်ဝဲဒၣ်ဖးဃးသူ ဖးဃးသူတကးဘျီန့ၣ်နီၤ, ပှၤတီၢ်ပ့ၤသ့ၣ်ဒုးဒဲးစုတဂၤလီၤလၢဟံၣ်ပူၤန့ၣ်, အ့ ယသရၣ် ယသရၣ်တဲဝဲ, ယသရၣ် ယသရၣ် အဝဲန့ၣ်မးယသရၣ်. ဖဲန့ၣ်ဘျီန့ၣ်နီၤ တီၢ်ပ့ၤသ့ၣ်တဲ ဟ့ အကျိချံလီၤလံ ဖုလီၤ ဖုလီၤ တဘျီညါန့ၣ်, ဖးဃးသူအိးထီၣ်တြဲၤလၢဖးဃးသူအိးထီၣ်တြဲၤထံဃီန့ၣ် တီၢ်ပ့ၤသ့ၣ်ဒီး အဝဲဖးဃးသူအပျဲၢ်လၢအဂၤဒီးနဖုလီၤဒ်န့ၣ်တဲဝဲ, ဝးလီၤယၤဝဲဒၣ်ခုၣ်ဘှ့ၤန့ၣ် ဖဲန့ၣ်ဘျီန့ၣ် ခုၣ်ဘှ့ၤနာ်က့ထိဒီးတီၢ်ပ့ၤသ့ၣ် တီၢ်ပ့ၤသ့ၣ် တီၢ်ပ့ၤသ့ၣ်ကးနိတံၢ်အီၤန့ၣ်, ထိယၤဒီးခုၣ်ဘှ့ၤလီၤနၤ ဒီးခုၣ်ဘှ့ၤအပျဲၢ်ဖိတနီၤန့ၣ်ဒၣ်စုကၢ်ခီၣ်ကၢ် ကိးပသူကိးပတီၤညါ မိၢ်မိၢ်ဧၢ ပပၢ်ဧၢ မၤစၢၤ မၤစၢၤနီၤ. ဖဲန့ၣ်ဘျီန့ၣ်နီၤ ပှၤခုၣ်ဘှ့ၤအပျဲၢ်ဖိအိၣ်က့ၤသၢဂၤလွံၢ်ဂၤန့ၣ်နီၤ ကၢထီၣ်ခံန့ၣ် ဒိးထီၣ်ကသ့ၣ် ဒိးထီၣ်ကဆီ ဒိးထီၣ်ကလံၣ်န့ၣ် က့ၤစံၣ်လီၤ. ခုၣ်ဘှ့ၤန့ၣ်ကွၢ်ဒီးပှၤ လၢဟံၣ်ပူၤန့ၣ် ဖးဃးသူဟဲဖုလီၤညါကၠီနၤ, ဟဲလီၤညါဒဲလုဒဲလုဒဲလု ဟဲဃီၤညါဆူတဲဝဲခုၣ်ဘှံးအိၣ်န့ၣ်, ပှၤခုၣ်ဘှံးကွၢ်ဒီးပှၤတဂၤဒီး အဆ့ကၤညၣ်ဒီဘ့ၣ်ဒီး ကဘၣ်မ့ၢ်ပှၤအံၤလီၤ ပှၤအိၣ်တြဲၤခိၣ်ထီ ပှၤဖျါသူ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 ရၤန့ၣ် ကဘၣ်မ့ၢ်ပှၤအံၤလီၤနၤ, ဖဲန့ၣ်ခုၣ်ဘှံးနီၤ တိၢ်နီၣ်ဝဲဘၣ်နၤ ပှၤတဂၤအံၤဒီး ယခးဒီးပှၤတဂၤအံၤလီၤ, ချၢဃ့ညၣ်ဒီဘ့ၣ် သးနါပှၢ်ဆ့ကူဆ့ကၤညၣ်ဒီဘ့ၣ်, ကျိချံလီၤလဲၤလဲၤဒီး အဆ့ကၤလိာ်ကျါ, အကစၢ်တဘၣ်နီတမံၤဘၣ်ဒီး ဝဲအံၤပှၤတဂၤဒီးတညီလၢၤဘၣ်ဖဲန့ၣ်ဘျီန့ၣ်နီၤ ခုၣ်ဘှံးန့ၣ် တဖုထီၣ်လၢအကသ့ၣ်ခိၣ်န့ၣ် စံၣ်ဖးထီလီၤတဝဲ, ကစံၣ်ဖးထီတဝဲ, စံၣ်ဖးထီမ့မ့ၢ်လၢပျဲၢ်ဖိပျဲၢ်လံၤအဂၤဒီးန့ၣ် တဲဝဲဒၣ်စုကၢ်ခီၣ်ကၢ်နၤ ပှၢ်ကိးပသူကိးပတီၤညါပှီၤပှီၤန့ၣ်နီၤ, ဖးဃးသူန့ၣ်နီၤ ဝၢ်လီၤသွါတဲဘၣ်ဒီး အဝဲဒၣ်ဘၣ်ဃးလၢသထ့အပျဲၢ်ဒိၣ်န့ၣ်, အဝဲဒၣ်အံၤဒုး လၢသုသုထ့အဃိန့ၣ်ဒီး သုစုကၢ်ခီၣ်ကၢ်ကီနီၤ အဃိန့ၣ်ဒုးဒီး က့ၤဝ့ၢ် အိၣ်ဖဲနီတဂၤလၢၤ အိၣ်ဘှံးဘှးအိၣ်အီထီဒၣ်သုပှၢ်တသုဒိၣ်အံၤတပ့ၢ်ဘၣ်အံၤ, ယဟ့ၣ်လီၤသုကျီၢ် အဝဲကျီၢ်တဆိအံၤ, ဒီးလ့ၣ်တခိၣ်န့ၣ်, က့ၤထီၣ်ဝဲလၢလ့ၣ်ပူၤန့ၣ်, ကၠီထီၣ်လီၤသုသးန့ၣ် လၢသုခီၣ်ကၢ်ကျါန့ၣ် လၢသုစုကၢ်ကျါန့ၣ် က့ၤထီၣ် တီၢ်ပ့ၤသ့ကဲတဲအံၤထီၣ်ဒီပုၢ်ဝဲၢ်န့ၣ်ဘျီန့ၣ် ပှၢ်တဲဝဲလၢအကျါတၢ်န့ၣ် အစုကၢ်ခံခီဒဲး, စုကၢ်ခံခီဒဲးဘျီန့ၣ် ကိးပသူကၢ်တၢ်နၤတဲဝဲ, မိၢ်မိၢ်ဧၢ ပၢ်ပၢ်ဧၢ မၤပ့ၢ်လီၤဝါ, ကိးပသူယၤန့ၣ်, ဖးဃးသူဒီးမၤပ့ၢ်တပ့ၢ်, က့ၤထီၣ်က့ၤထီၣ်ထီၣ်လၢကသ့ၣ်ပူၤန့ၣ် ဖးဃးသူထူထီၣ်ခံန့ၣ် ဖျိးထီၣ်လၢကသ့ၣ်ပူၤန့ၣ်, လၢတဲဝဲလ့ၣ်တခိၣ်န့ၣ်အပူၤန့ၣ်ဖျၢၣ်ကနၤ ပှၢ်လၢလ့ၣ်တခိၣ်န့ၣ်အပူၤဒီး ပှၤစုကၢ်ခီၣ်ကၢ်လဲၤလဲၤကိးပသူကၢ်တၢ်ဒီဖှဲးလီၤဝဲန့ၣ် ဖဲန့ၣ်ဘျီန့ၣ်နီၤ အိၣ်ဒံးအကျါတဂၤနၤ ဖိသၣ်လီၤမ့ၢ်န့ၣ်ဂၤဒီး ပှၤတမၤဒၢၣ်အီၤဘၣ်, ပှၢ်က့ၤနီၣ်က့ၤဒၣ်လ့ၣ်န့ၣ်, ဖးဃးသူတဲအီၤဒ်လဲၣ်န့ၣ်, တိၢ်နီၣ်ဃာ်နီၤ က့ၤတဲဘၣ်နသထ့န့ၣ်အီၤ, မၢနသထ့န့ၣ်ဟဲလၢအကစၢ်န့ၣ်, ဘၣ်ဃးလၢအပျဲၢ်ဖိပျဲၢ်လံၤန့ၣ် မၢဟဲလၢာ်တဂ့ၤနၢ်ဟူဧါ, က့ၤတဲဘၣ်နသထ့န့ၣ်အီၤ, မၢလၢဟဲလၢအကစၢ်န့ၣ်အီၤ, တၢ်ဖိသၣ်န့ၣ်ဒၣ်ညါဘီအံၤလဲၣ်, ပျံၤတၢ်ဖုးတၢ်တပှၢ်တၢၢ် စုဒ့တနီၤခီၣ်ဒ့တရဲၣ် ဆံၣ်ဆါဘၣ်သးဘၣ်န့ၣ်တဲဝဲ, ပျံၤတၢ်တပှၢ်တၢၢ်န့ၣ် လၢကျီၢ်လ့ၣ်ပူၤန့ၣ် ပှၢ်က့ၤစံၣ်ဝဲချ့မး တဲဝဲဒၣ်ဖဲန့ၣ်န့ၣ်, တီၢ်ဒီးကျီၢ်ဖးခံဒုန့ၣ် တူာ်ကျိၤတူာ်ကျိၤန့ၣ်, ပှၢ်ဖဲန့ၣ်တီၢ်ပ့ၤသ့တဲဝဲဒၣ်ဒ်လဲၣ်န့ၣ်, အါ သရၣ် နမၤသ့ဝဲလဲၣ် နကျီၢ်ခံဒုန့ၣ် နဟ့ၣ်လီၤခီလီၤပှၤကညီကျီၢ်ခံဒုယါလီၤ, ဖးဃးသူကွၢ်ထီၣ်ဝဲဒၣ်တီၢ်ပ့ၤသ့မဲာ်တဲ, မ့ၢ်ကဲပှၤတဒူၣ်နကကွၢ် ပှၤတဖဲ ပှၤစုကၢ်ခီၣ်ကၢ်ဒူၣ်န့ၣ် နကကွၢ် နကလုၢ်အီၣ်ဧါ, ပှၤဒူၣ်အံၤနကလုၢ်အီၣ်ဧါ, တီၢ်ပ့ၤသ့နမၤမ့ၢ်ကလံကလံတဂ့ၤ, ဖဲန့ၣ်ဘျီန့ၣ် တီၢ်ပ့ၤသ့ကနၣ်ဃဲၤမ့ၢ် မ့ၢ်မ့ၢ်မ့ၢ်သရၣ် မ့ၢ်သရၣ်ဖးဒိၣ်မ့ၢ်, ဖဲန့ၣ်ဘျီဒီးမ့ၢ်ဘၣ်တဲန့ၣ်နီၤ, တုၤမ့ၢ်လၢတီၢ်ပ့ၤသ့န့ၣ်နီၤ ပှၢ် ဝၢ်လီၤဝဲဒၣ်ဟံၣ်တဖျၢၣ်ပူၤဒီး တၢ်သွံၣ်တၢ်စီၤယွၤလီၤတစဲးန့ၣ်မ့ၢ် ဒီးတုၤမ့ၢ်လၢတီၢ်ပ့ၤသ့န့ၣ်နီၤ ကွၢ်လီၤဟံၣ်တဖျၢၣ်အိၣ်ဒီးတၢ်သွံၣ်တၢ်စီၤသ့ၣ်တဖၣ်ဘျီန့ၣ် တဲဘၣ်ဝဲဒၣ်အခ့အပှၤတံၤဖိသကိးဖိသ့ၣ်တဖၣ်နီၤ, တဲဝဲဒၣ် ပကဘၣ်မၤရှဲမၤပျီ ပကဘၣ်မၤပျီထီၣ်ဝံၤလီၤ တၢ်သွံၣ်တၢ်စီၤသ့ၣ်တဖၣ်အံၤဒုး, တကးဒံးဘၣ်နၤအံၤနီၤ, ဘၣ်ဃးလၢတြဲၤတဘ့ၣ်လၢပှၤဟဲခးဝဲဒၣ်န့ၣ်နီၤ ပကဘၣ်ဘှီက့ၤ, ဘ့ၣ်လီၤဝဲခဲလၢာ် ဃိလီၤဝဲတြဲၤသ့ၣ်တဖၣ်န့ၣ်နီၤ ပကဘှီထီၣ်န့ၢ်က့ၤပသထ့တံယုၢ်ဝါအတြဲၤလၢအသီလီၤနီၤ အဃိန့ၣ်ဒုးန့ၣ်နီၤ ပကမၤဃူမၤဖိးထီၣ်သးနီၤ, ဖဲလီၤမ့ၢ်ဘၣ်တဲန့ၣ်နီၤ လၢ မ့ၢ်ဘၣ်တဲလၢ ဘၣ်ဃးလၢခုၣ်ဘှ့ၤလၢသထ့ဖးဒိၣ်အပျဲၢ်ခိၣ်ဆၢၣ်တဖုန့ၣ်ဒုးနီၤ ခုၣ်ဘှ့ၤတၢ်န့ၣ် က့ၤစံၣ်ဖျိဖးယံၤ, ဘၣ်ဆၣ်နီၤ ကမ့မ့ၢ်လၢအပျဲၢ်ဖိလၢ အပျဲၢ်စုကၢ်ခီၣ်ကၢ်ရၢၢ်န့ၣ်ဒုး အဝဲသ့ၣ်တဖၣ်နာ်က့ပျံၤတၢ်ဖုးတၢ်န့ၣ်က့ၤကဒါလၢလီၢ်ခံနီၤ, ဒီးမ့ၢ်ဘၣ်တဲတၢ်ဖိသၣ်လၢအက့ၤနီၣ်လ့ၣ်တဂၤနာ်က့ ပှၢ်ပျံၤတၢ်ဖုးတၢ်ပှၤန့ၣ်ဒုးပှၢ်နၤနီၤ, တုၤမ့ၢ်လၢထံၣ်ထီၣ်ဝဲဒၣ်တီၢ်ပ့ၤသ့ဒီးဖးဃးသူဘျီန့ၣ် အကလၤဘိကဟးညါတဲဝဲ, ပျံၤတၢ်တပှၢ်တၢၢ်န့ၣ်နီၤ, တဘျီန့ၣ်တီထီၣ်လ့ၣ်န့ၣ် က့ၤဝဲဒၣ်ဆူတဲဝဲအသထ့ဖးဒိၣ်အိၣ်န့ၣ်လီၤနီၤ, ပှၢ်စးထီၣ်မ့ၢ်လၢတဲဝဲဖးဃးသူန့ၣ်နီၤ တုၤမ့ၢ်လၢတဲဝဲဒၣ်သထ့ဖးဒိၣ်ဒီးအခ့အပှၤဒီးခုၣ်ဘှ့ၤသ့ၣ်တဖၣ်န့ၣ် ဟဲတုၤဝဲဒၣ်ဖဲလၢ အဝဲတံယုၢ်ဝါဟံၣ်ဖဲတၢ်လီၢ်တီၤန့ၣ်ဘျီန့ၣ်နီၤ, ဘၣ်ဃးလၢ ဖးဃးသူန့ၣ် ဒွးလီၤဝဲဒၣ်လၢ ယသထ့ဒုးအိၣ်ဖဲဒုးတညီလၢၤဘၣ် ဘၣ်မနုၤဃိလဲၣ်န့ၣ်နီၤ, ဝဲဒၣ်ဒုး ယသထ့တံယုၢ်ဝါအံၤနီၤ အိၣ်စ့ၢ်ကီးဒီးအဖိဒီးအမါအဃိန့ၣ်န့ၣ် ပှၢ်လၢအဂီၢ်နာ်က့ကဲတၢ်ကီတၢ်ခဲက့နီၤ ဖဲမ့ၢ်တံယုၢ်ဝါန့ၣ် ဟဲက့ၤဝဲဒၣ်ဆူအဟံၣ်အဃီဘျီန့ၣ်နီၤ ထံၣ်ဝဲဒၣ်ဘၣ်ဃးလၢအဟံၣ်န့ၣ်နီၤ, ပှၤဟဲခးဒီးကျိဒီးဝၣ်ဟံၣ်ကပီၤကပၤဟံၣ်သ့ၣ်ဘၣ်ဝဲန့ၣ်နီၤ, ပှၤဟံၣ်သ့ၣ်ဘၣ်ဂီၤကၠီအုကနၤန့ၣ်နီၤ, ပှၢ်ဖဲန့ၣ်န့ၣ် တဲဝဲဒၣ် အဟံၣ်ကပၤနာ်က့ဖျိပှၤခးဒီးကျိန့ၣ် အလီၢ်အိၣ်နီၤ, တကးဒံးဘၣ်တြဲၤတဘ့ၣ်နာ်က့န့ၣ် မ့ၢ်ဘၣ်တဲအိၣ်လၢဒၢးခီၣ်ထံးန့ၣ် ဖးဃးသူတၢၤလီၤဝဲလၢတၢ်ခီၣ်ထံးန့ၣ်နီၤ တြဲၤဖးဒိၣ်တဘ့ၣ်နာ်က့န့ၣ် ဖျိကလၢ်န့ၣ်တဲဝဲ ဖဲမ့ၢ်လီၤန့ၣ်နီၤ တံယုၢ်ဝါဒုး တုၤမ့ၢ်လၢဟဲက့ၤထံၣ်အဘျီ အဝဲပျံၤတၢ်လီၤ. တဲဘၣ်မါမ့ၢ်ဂ့ၤဒီးအဖိဖိခွါန့ၣ်, တဲမါဧၢနီၤ, ဆၢကတီၢ်ခဲဒုး တၢ်အိၣ်သးဒုး တဘၣ်လီၢ်ဘၣ်စးဘၣ်. အဃိန့ၣ်န့ၣ်နီၤ ပဝဲသ့ၣ်တဖၣ်ဒုး ပကဘၣ်ဆီတလဲအိၣ်တၢ်လီၢ်တၢ်ကျဲလီၤ. တကးဒံးဘၣ်နာ်က့နီၤ. ဘၣ်ဃးလၢပကျီၢ်ပနၢ် ပဆၣ်ဖိကီၢ်ဖိသ့ၣ်တဖၣ်ဒုး ကအိၣ်တ့ၢ်ဒၣ်ဝဲ, ပကပာ်တ့ၢ်န့ၢ်ဝဲဒၣ်ဘၣ်ဃးလၢဖးဃးသူန့ၣ်နီၤ, ကကွၢ်ဒၣ်ဝဲ ဒီးအဝဲ အသကိးဖိသ့ၣ်တဖၣ်ကကွၢ်န့ၢ်ဒၣ်ဝဲပှၤဂ့ၤဂ့ၤဝါဝါန့ၣ်, ဒီးကပာ်ဝဲဒၣ်ဒံးအတၢ်န့ၣ်, ဘျီမ့ၢ်ဘၣ်တဲလၢတံယုၢ်ဝါအမါန့ၣ်နီၤ တပိၢ်အါတတဲအါတၢ်ဘၣ်နီၤ, ခီဖျိလၢတံယုၢ်ဝါန့ၣ်နီၤ အမါန့ၣ်နီၤ မ့ၢ်ပှၤလၢသူၣ်ဂ့ၤသးဝါတဂၤက့လီၤ. ဒီးကွၢ်တၢ်ဝၤမဲာ်န့ၣ် တဲဝဲဝၤဧၢနီၤ မ့ၢ်ကန့ၣ်ဒုဒီး နကလဲၤအိၣ်တၢ်လီၢ်တၢ်ကျဲဖဲလဲၣ် အဃိန့ၣ်န့ၣ် နမ့ၢ်လဲၤအိၣ်တၢ်လီၢ်တၢ်ကျဲတတီၤဂ့ၤတတီၤဂ့ၤန့ၣ်နီၤ ပကဘၣ်ပီၣ်လိာ်သးခံ ပကဘၣ်လဲၤဒ်သိးလီၤ. ဒ်သိးပဟံၣ်ဖိဃီဖိန့ၣ်အိၣ်သၢဂၤလီၤနီၤ. အဃိန့ၣ်ဒီးမ့ၢ်ဘၣ်တဲန့ၣ် တံယုၢ်ဝါန့ၣ် တဲဘၣ်မါလၢ ဆိကမိၣ်သးဒုး ပကဘၣ်ဆီလဲပတၢ်လီၢ်တၢ်ကျဲန့ၣ်နီၤ ပကလဲၤအိၣ်လၢတၢ်လီၢ်တၢ်ကျဲလၢယိၤကီၢ်တကပၤနီၤ. မ့ၢ်ဘၣ်တဲဖဲန့ၣ်နီၤ တုၤမ့ၢ်လၢတံယုၢ်ဝါန့ၣ် တဲဘၣ်မါလီၤန့ၣ် အဝဲသ့ၣ်တဖၣ်န့ၣ်နီၤ ကတဲာ်ကတီၤထီၣ်သးတကးဒံးဘၣ်နီၤ တၢ်လၢတံယုၢ်ဝါမါန့ၣ်နီၤ အပုၢ်အဝဲၢ်လၢယိၤကီၢ်န့ၣ်တကပၤန့ၣ် အိၣ်စ့ၢ်ကီးဝဲနီၤ, လၢကံၢ်မဲဘီ လၢကံၢ်မဲတကပၤန့ၣ်, အဝဲန့ၣ်နီၤ တံယုၢ်ဝါမါန့ၣ် အသမူသကိးအပုၢ်အဝဲၢ်န့ၣ် အိၣ်စ့ၢ်ကီးဝဲလၢန့ၣ်တကပၤန့ၣ်, ဒီးမုၢ်ဃါဖးတံၢ်န့ၣ်အိၣ်ဝဲ, ဒီးဖဲန့ၣ်လီၤန့ၣ် မ့ၢ်ဘၣ်တဲတံယုၢ်ဝါန့ၣ်နီၤ အဝဲန့ၣ် မ့ၢ်ပှၤလၢအဖျဲးတဂၤနီၤ, ဒီးတကးဒံးဘၣ်န့ၣ် တဲယိၤဒီးဘၣ် တဲပယီၤဒီးဘၣ် တဲပှၤကညီဒီးဘၣ်လီၤနီၤ အဝဲဒၣ်န့ၣ် ဖဲန့ၣ်လီၤန့ၣ် တံယုၢ်ဝါန့ၣ် ကတဲာ်ကတီၤဝံထီၣ်ဒီးအစ့ ဝံထီၣ်ဒီးအကျိၣ် ဝံထီၣ်ဒီးအစ့သ့ၣ်တဖၣ်န့ၣ်နီၤ, ဒီးတၢ်ထိးတၢ်တီၤအထူအလွဲအတၢ်ထိးတၢ်တီၤသ့ၣ်တဖၣ်န့ၣ် ဝံထီၣ်ဝဲနီၤ, ဘျီန့ၣ် တဲဘၣ်ဝဲဒၣ်ဘၣ်ဃးလၢဖးဃးသူန့ၣ်, နီၤ, အဝဲဒၣ်ဒုး ယကဆီတလဲအိၣ်ယတၢ်လီၢ်တၢ်ကျဲလီၤနီၤ, ဘၣ်မနုၤဃိလဲၣ် ယအိၣ်ဖဲဒုး တညီလၢၤဘၣ်လၢယဂီၢ်န့ၣ်, မ့မ့ၢ်လၢယကစၢ်တဂၤဒုး ယတဘၣ်ကိၢ်တၢ်ဘၣ်ဂီၤတၢ်ဘၣ်နီၤ, ယဘၣ်သးပျံၤဘၣ်ဖုးသးလၢတၢ်လၢယဟံၣ်ဖိဃီဖိလၢယမါဒီးယဖိခွါအဂီၢ်န့ၣ်လီၤ. ခဲကနံၣ်နီၤ ပှၤတဖှဲးဃီလၢသထ့တဖှဲးန့ၣ်န့ၣ် ခဲကနံၣ်ကဟဲလီၤန့ၣ်နီၤ ကဟဲမၤသံမၤဝီဘၣ်ဖုးယဖိယမါ, ဒီးယၤန့ၣ်ဒုး ယမ့ၢ်သံနာ်က့ တဘၣ်ကိၢ်ဘၣ်ဂီၤဘၣ်နီၤ, ယဘၣ်ကိၢ်ဘၣ်ဂီၤတၢ်လၢယမါဒီးယဖိခွါအဂီၢ်န့ၣ်လီၤနီၤ. ဖဲန့ၣ်လီၤန့ၣ် ဖးဃးသူကွၢ်ထီၣ်ဝဲဒၣ်သထ့တံယုၢ်ဝါမဲာ်န့ၣ် တဲဝဲဒၣ်သထ့ဧၢနီၤ, ဒီး နကျီၢ်နပနၢ်နကသ့ၣ်အိၣ်ဒံးဒီး အဃိန့ၣ်န့ၣ် နကမၤဒ်လဲၣ်, နကလဲၤ, နကတဲနကတီၤထီၣ်နသးဒီး လၢနကလဲၤတၢ်လီၢ်ဒီးတၢ်အံၤ နကမၤက့ၤကၢ်လီၤ. ဖဲန့ၣ်ဆၢကတီၢ်န့ၣ်နီၤ ဖးဃးသူန့ၣ် ကွၢ်လီၤတၢ်လၢ ဒီးဆၢလၢကွၢ်လီၤလၢဟံၣ်လ့ပိာ်န့ၣ် ပှၤဟဲတဂၤနၤ, ပှၤဟဲတဂၤန့ၣ်နီၤ ဝံဒီးထၢၣ်ပာ်ပူဖိတဖျၢၣ်ကၢၢ်ဒီးခိၣ်မီတဘ့ၣ်ဟဲနၤ, ဟဲဝဲဒၣ်န့ၣ်နီၤ ဟဲဟဲဟဲစံးဝဲဒၣ်ဖးဃးသူတဲဝဲ, ဖးဃးသူန့ၣ်အိၣ်ဖဲလဲၣ်, ဖးဃးသူ, ဖးဃးသူန့ၣ်အိၣ်ဖဲသဝီဖဲလီၤ, ဟဲကဲန့ၢ်ဝဲဒၣ်တံယုၢ်ဝါပျဲၢ်လၢဖးဃးသူတဂၤန့ၣ်, ဒီးတုၤမ့ၢ်လၢ တဲဝဲပှၤဟဲတဂၤန့ၣ်နီၤ ဟဲစံးဝဲဒၣ်ဖးဃးသူဘျီန့ၣ် ဖးဃးသူန့ၣ်နီၤ တဲဝဲ ယၤလီၤ ယၤလီၤ ဖးဃးသူန့ၣ်အိၣ်လၢအံၤယၤ ဖဲလီၤန့ၣ်နီၤ ပှၤတဂၤန့ၣ် ဟဲတဲဘၣ်ဝဲဒၣ်ဖးဃးသူဒ်လဲၣ်န့ၣ်, ဖးဃးသူဧၢ, နဖုလၢအအိၣ်တ့ၢ်တဂၤန့ၣ် နဖုန့ၣ်နီၤ, အဝဲဒၣ်န့ၣ် အသးပှၢ်တကဲလၢၤဘၣ်လံနီၤ ဆိးက့ဖးနးညါ, အဃိန့ၣ်န့ၣ်နီၤ, အဝဲဖုန့ၣ်န့ၣ် ဒိဝဲဒၣ်လီၤပျံၤနီၤ တဲဝဲဒၣ်ဒ်လီၤလၢ သးအဲၣ်ဒိးထံၣ်ဘၣ်ဝဲဒၣ်တချုးလၢသးသံတဘၣ်န့ၣ်, သးအဲၣ်ဒိးထံၣ်ဘၣ်ဝဲဒၣ်သးလံၤခွါဖးဃးသူန့ၣ်လီၤ. အဃိန့ၣ်ဒုး အမၤတပ့ၢ်အဖးနးညါနီၤ, အဃိန့ၣ်န့ၣ် ပှၤတအီၣ်မ့ၤအီထံလၢၤဘၣ် အိၣ်တသီခံသီလံ, အဃိန့ၣ်န့ၣ် မၤတပ့ၢ်လၢၤဘၣ်, ထွဲထီၣ်စုထွဲထီၣ်အခီၣ်န့ၣ်နီၤ ကလဲၤအ့ၣ်ကလဲၤဆံၣ်န့ၣ် လဲၤဝဲတပ့ၢ်လဲၤတပီလၢၤဘၣ်, အဃိန့ၣ်န့ၣ် နဖုန့ၣ်နီၤ တဲတၢ်သီသီတသီသီလီၤန့ၣ် အဲၣ်ဒိးထံၣ်နၤ တဲဝဲဒၣ်တချုးလၢသးသံတဘၣ်န့ၣ် ပှၤဖးဃးသူန့ၣ်နီၤ, တုၤမ့ၢ်လၢအဝဲဒၣ်န့ၣ် နၢ်ဟူဘၣ်ဝဲဒၣ်လၢအဖုန့ၣ်န့ၣ် မၤတပ့ၢ်လၢၤဘၣ်လီၤန့ၣ်နီၤ, ပှၤအဝဲကွၢ်ထီၣ်သထ့တံယုၢ်ဝါမဲာ်န့ၣ် တဲဝဲဒၣ်သထ့ဧၢနီၤ, အိၣ်ခိးဒံးနီၤ, ဘၣ်မနုၤဃိလဲၣ်, နတချုးလၢနကလဲၤဆူယိၤကီၢ်ဒံးဘၣ်န့ၣ် ယအဲၣ်ဒိးလၢယကလဲၤဆှၢနၤ, ယအဲၣ်ဒိးလဲၤဆှၢနၤနီၤ, ဝံသးစူၤ အိၣ်ခိးဒီးယၤတသီခံသီနီၤ, လၢယလီၢ်ခံန့ၣ် နတဘၣ်လဲၤဒံးတဂ့ၤနီၤ. ဘၣ်မနုၤဃိလဲၣ်န့ၣ် နကျီၢ်နပနၢ်အိၣ်ဒံးဖဲအံၤနီၤ, အဃိန့ၣ် ဒ်လဲၣ်ဒ်လဲၣ်န့ၣ် ပကဘၣ်တဲသကိးတၢ်တစဲးဖိနီၤ. ဖဲန့ၣ်ဖးဃးသူန့ၣ် တၢ်ကိၢ်တၢ်ဂီၤဘၣ်လီၤ. ဖးဃးသူန့ၣ် ကွၢ်လီၤဝဲဒၣ်လၢ ပှၤဟဲတဲကျၢၤဝဲဒၣ်တဂၤန့ၣ် တဲဝဲဒၣ် အိၣ်ခိးဒံးနီၤ, အိၣ်ခိးဒံး အိၣ်ခိးဒံး, အဝဲယကတဲဆိဒၣ်ဒီး ယသထ့မ့ၢ်ဝံၤမးန့ၣ်နီၤ ယကတဲသကိးဝဲဒၣ်ဒီးနၤ. ဖဲလီၤန့ၣ် ဖးဃးသူန့ၣ် တဲသကိးဒၣ်ဒီး အဝဲတံယုၢ်ဝါ သထ့တံယုၢ်ဝါန့ၣ် ဖဲတဲသကိးဒၣ်ဖဲန့ၣ်ဝံၤဘျီန့ၣ်နီၤ တံယုၢ်ဝါန့ၣ်တဲအီၤနီၤ, အဝဲယပျဲၢ်ခိၣ်ဆၢၣ်ဧၢနီၤ, အဝဲ ယပျဲၢ်လၢယစုထွဲတဂၤဧၢနီၤ, အဝဲနၤဒုးယနာ်နၤသပှၢ်ကတၢၢ်လီၤ. ဘၣ်မနုၤဃိလဲၣ်န့ၣ်နီၤ, ယဟံၣ်ယဃီဖဲန့ၣ် မ့ၢ်ဂ့ၤဝဲဒၣ်နဟံၣ်နဃီလီၤ. ဒီးတကးဒံးဘၣ်နီၤ, ယကျီၢ်ယပနၢ် ယကသ့ၣ်သ့ၣ်တဖၣ်အံၤန့ၣ်နီၤ ပာ်ဒံးနကစၢ်တၢ်, ကွၢ်ထွဲအီၤလၢအဂ့ၤကတၢၢ်, ဒီးနသကိးဖိ သၢဂၤလွံၢ်ဂၤယဲၢ်ဂၤအံၤန့ၣ်နီၤ, အိၣ်ကွၢ်န့ၢ်ယကျီၢ်ယပနၢ်သ့ၣ်တဖၣ်န့ၣ်အံၤနီၤ, မ့ၢ်ဘၣ်ဆါန့ၣ်ဆါနီၤ, မ့ၢ်ဘၣ်ဃုပှ့ၤအါထီၣ်လၢအသီန့ၣ်ဃုပှ့ၤ, ဒီးပာ်ဒံးသုကျီၢ်သုပနၢ်အသိး, ဒီးသုတၢ်ဘၣ်ဘျုးဘၣ်ဖှိၣ် သုတၢ်ကဲဘျုးကဲဖှိၣ်မ့ၢ်အိၣ်န့ၣ်နီၤ, သးပ့ၤနီၣ်ဒံး အဝဲဒၣ်တံယုၢ်ဝါတဂ့ၤနီၤ သးမနီၣ်ဒံးယၤတဂ့ၤနီၤ. ပှၤဖးဃးသူန့ၣ်နီၤ ကွၢ်ထီၣ်တံယုၢ်ဝါမဲန့ၣ် မဲာ်ထံဘိၣ်ကလီၤညါနီၤ. ကဲပှၤတဂၤလၢအပ့ၢ်လံၤက့ၤ ကဲပှၤလၢအမၢတဂၤလီၤ. ဘၣ်ဆၣ်သနာ်က့နီၤ တုၤမ့ၢ်လၢ ကွၢ်ထီၣ်တံယုၢ်ဝါန့ၣ် ပှၤမဲာ်ထံဘိၣ်ကလီၤညါဘျီန့ၣ် တဲဘၣ်တံယုၢ်ဝါန့ၣ်နီၤ သထ့ဧၢနီၤ, ယအဲၣ်ဒိးလၢ ယအဲၣ်ဒိးဃ့ဝံသးစူၤနၤနီၤ အိၣ်ခိးဒီးယၤတကဲနီၤ. ယကဘၣ်က့ၤဆူယဖုအိၣ်လီၤနီၤ. ယဖုနာ်က့ ဆိးက့နးတချုးနီၤ ခဲခဲန့ၣ်လၢတၢ်ကိၢ်တၢ်ဂီၤဖီခိၣ်လီၤ. ယၤနာ်က့နီၤ ယဒိၣ်ထီၣ်ဘၣ်န့ၣ်နီၤ ယဒိၣ်ထီၣ်ဘၣ်ဒီးယဖုလီၤ. ယမိၢ်ယပၢ်န့ၣ်နီၤ တအိၣ်လၢၤဘၣ်လၢယနီၢ်ဆံးခါလံနီၤ. အဃိန့ၣ်န့ၣ်နီၤ ဘၣ်တဲ ဘၣ်ဃးလၢယဖုအံၤန့ၣ်နီၤ ယဒိၣ်ယဖုန့ၣ် လုၢ်ဒိၣ်ထီၣ်က့ၤယၤ. အဃိန့ၣ်ဒီးယၤနာ်က့ ယအဲၣ်ဒိးက့ၤထံၣ်ဘၣ်ယဖုတဘျီဒံးနီၤ တချုးလၢယဖုအသံတဘၣ်န့ၣ်. အဃိန့ၣ်ဒီးသထ့န့ၣ်နီၤ တဲဘၣ်ဒၣ်ဖးဃးသူန့ၣ် အၢဒီး ယပျဲၢ်ဖးဃးသူဧၢနီၤ, နကက့ၤန့ၣ် နလိၣ်ဘၣ်စ့ဒံးဧါနီၤ, နစ့ဒ်သိးနကလိၣ်အါထီၣ်စ့ဧါနီၤ. ဖးဃးသူတဲအၢ သထ့ဧၢနီၤ, စ့အိၣ်သူအိၣ်ဂီၤလံနီၤ, အိၣ်ဒီးဒူၣ်လံလၢယအိၣ်န့ၣ်, ဒီးတဘၣ်ကိၢ်ဘၣ်ဂီၤတဂ့ၤ. အဃိန့ၣ်န့ၣ် ယအဲၣ်ဒိးလၢနကအိၣ်ခိးယၤဝံသးစူၤသထ့. ဖဲမ့ၢ်န့ၣ် သထ့န့ၣ်နီၤ ပျံၤတၢ်လီၤ. ဒီးကွၢ်လၢအမါတဂၤမ့ၢ်ဂ့ၤ ကွၢ်လၢအဖိခွါနာ်က့နီၤ ပျံၤတၢ်လီၤ. သထ့န့ၣ်တဲဘၣ်ဖးဃးသူန့ၣ် တဲဝဲဒၣ် ပျဲၢ်ဖိ အဝဲယပျဲၢ်ဖိဖးဃးသူဧၢနီၤ ဝံသးစူၤလီၤ. ဒ်ယတဲတ့ၢ်နၤအသိးန့ၣ် နကျီၢ်နပနၢ်, ကျီၢ်ပနၢ်လၢနကျီၢ်နပနၢ်သ့ၣ်တဖၣ်အံၤန့ၣ် ကွၢ်ထွဲအီၤလၢအဂ့ၤကတၢၢ်, ဒီးဒ်သိးယတဲနၤလီၤ, နဘၣ်ဆါအီၤန့ၣ်ဆါ, ဒ်သိးတၢ်ကဲဘျုးကဲဖှိၣ်မ့ၢ်န့ၣ် သးပ့ၤနီၣ်ဒံးယၤတဂ့ၤ. အဃိန့ၣ်နီၤ မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ တံယုၢ်ဝါန့ၣ် ကတဲာ်ကတီၤသးပြးဘျီန့ၣ်နီၤ, ဖးဃးသူန့ၣ်တဲဘၣ်ဝဲဒၣ် ဘၣ်ဃးလၢ အဝဲတီၢ်ပံၤသ့န့ၣ်, ဖးဃးသူတဲဘၣ်တီၢ်ပံၤသ့န့ၣ် တဲဝဲဒၣ်နီၤ, အဝဲနၤအံၤဒုး ယအဲၣ်ဒိးလၢနကဆှၢဝဲဒၣ်သထ့န့ၣ်လီၤ. ဆှၢအီၤတုၤလၢထံဆၢကီၢ်ဆၢဂ့ၤဂ့ၤဝါဝါဆှၢအီၤမူနီၤ, ဒီးနခ့နပှၤနသကိးဖိသ့ၣ်တဖၣ်န့ၣ်နီၤ, အဝဲယပျဲၢ်ဖိပျဲၢ်လံၤသ့ၣ်တဖၣ်သုကိးဂၤဒဲးန့ၣ် လဲၤဆှၢသထ့ကိးဒံနီၢ်ဂၤဒဲး, လဲၤဆှၢ, တဘၣ်ပျဲလဲၤကလီၢ်န့ၢ်ထံအဖိဒီးအမါဒီးအကစၢ်တဂ့ၤ, သုကဘၣ်ဆှၢအီၤဂ့ၤဂ့ၤဝါဝါဆှၢအီၤမူနီၤ. ဖဲလီၤန့ၣ် တီၢ်ပံၤသ့တဲဝဲမ့ၢ် ဘၣ်နီတမံၤဘၣ်သရၣ်, အဝဲသရၣ်ဖးဃးသူ, ဒ်နတၢ်အၢ ဒ်သိးနတၢ်မုၢ်လၢ်အသိးန့ၣ်နီၤ ယကဆှၢယကဂုာ်ကျဲးစၢးမၤဒၣ်လၢအဂ့ၤကတၢၢ် ယကဒီသဒၢဝဲဒၣ်ယသထ့လၢအဂ့ၤကတၢၢ်န့ၣ်လီၤနီၤ. ဖဲန့ၣ်ဘျီန့ၣ်နီၤ ဘၣ်ဃးလၢဖးဃးသူန့ၣ်ဒုး ပှၢ်တၢ်နံၤညါန့ၣ် မုၢ်ထူၣ်ပှၢ်နၤ, မုၢ်ထူၣ်ပှၢ်လီၤန့ၣ် ကွၢ်လီၤဝဲဒၣ်လၢပှၤဟဲတဲယီၤတၢ်တဂၤန့ၣ်နီၤ, အဝဲတဲဝဲဒၣ်ဒ်လဲၣ်နီၤ, ခဲခဲန့ၣ် ယဖုန့ၣ်နီၤ မၤသးဒ်လဲၣ် နတဲ နဖုန့ၣ်ဒုးတဘၣ်လီၢ်ဘၣ်စးလၢၤဘၣ်နီၤ အဲၣ်ဒိးထံၣ်ဘၣ်နၤ တဲဝဲ. အဃိန့ၣ်ဒုး အဝဲနကဘၣ်က့ၤခဲလီၤ နမ့ၢ်တက့ၤခဲဘၣ်ဒုးတညီလၢၤဘၣ်နီၤ, နကဘၣ်သ့ၣ်ဒုးနတထံၣ်ဘၣ်နဖုလၢၤဘၣ်. ဖဲန့ၣ်ဘျီန့ၣ် ဖးဃးသူန့ၣ်ဖျိးလီၤတဘျီန့ၣ်, ပိာ်လိာ်သးခံဒီးပှၤဟဲတဲယီၤတၢ်တဂၤန့ၣ်ဘျီန့ၣ် အဝဲက့ၤဝဲဒၣ်ဆူအသဝီလၢအဖုအိၣ်ဒၣ်လီၢ်န့ၣ်, ဒီးမုၢ်ဆ့ၣ်ထီၣ်သီနံၤနာ်က့နီၤ တံယုၢ်ဝါဒီးအဖိဒီးအမါဒီးဘၣ်ဃးဒီး တီၢ်ပံၤသ့သ့ၣ်တဖှဲးန့ၣ်နီၤ ပိာ်ထီၣ်လိာ်သးခံန့ၣ် တီၢ်ပံၤသ့န့ၣ် ကတဲာ်ကတီၤထီၣ်ဘၣ်ဃးလၢဃဲနးဘီလၢအလိၤနာ်က့ကၠီလီၤတဘျီန့ၣ်, ဒီးအသကိးဖိလၢပှၤပ့ၢ်လံာ်က့ၤလွံၢ်ဂၤယဲၢ်ဂၤပိာ်လိာ်သးခံတကျါန့ၣ်, သထ့အပျဲၢ်ဖိ တံယုၢ်ဝါပျဲၢ်ဖိကျါန့ၣ်နီၤ, တဂၤဒီးတဂၤန့ၣ် ကၠီဒီးကျိဒီးဝၣ်ကၠီဒီးဃဲဒီးဒီယ့ၢ်လီၤ လွဲလီၤတဲဝဲ လဲၤဝဲဒၣ်လၢကလဲၤဆှၢဝဲဒၣ်အသထ့တံယုၢ်ဝါဒီးအမါဒီးအဖိန့ၣ်အဂီၢ်န့ၣ်လီၤနီၤ. ဖဲဘျီန့ၣ်နီၤ မ့မ့ၢ်လၢဖိခွါန့ၣ်နီၤ တူၢ်ဘၣ်တမုာ်ဘၣ်နၤ, ဖိခွါန့ၣ်တူၢ်ဘၣ်တမုာ်ဘၣ်, တူၢ်ဘၣ်ဝဲဒ်လဲၣ်န့ၣ်နီၤ ပှၢ်ဝဲဒၣ်န့ၣ် အဲၣ်ဒိးအိၣ်ဝဲဒၣ်ဒီးဖးဃးသူလီၤ. တအဲၣ်ဒိးလဲၤပိာ်အပၢ်ခံဘၣ်, တအဲၣ်ဒိးလဲၤပိာ်အမိၢ်ခံဘၣ်. ဖးဃးသူန့ၣ်နီၤ ကွၢ်ထီၣ်အမိၢ်အပၢ်န့ၣ် ပှၢ်မိၢ်ပၢ်သုကလဲၤအိၣ်လၢတၢ်လီၢ်တၢ်ကျဲလၢယိၤကီၢ်အံၤ လဲၤအိၣ်တမုာ်ဘၣ်ယဲ, သုမ့ၢ်လဲၤအိၣ်လဲၤအိၣ်ခံဂၤန့ၣ်အီၤ, ယကလဲၤဆှၢသု, လဲၤတုၤမုၢ်တုၤလီၤ ယကဟဲက့ၤလီၤ, ယကဟဲက့ၤဃုာ်ဒီး အဝဲတံတီၢ်ပ့ၤသ့သ့ၣ်လီၤ, ဒီးယကဟဲက့ၤအိၣ်ဒီးတံဖးဃးသူသ့ၣ်လီၤ. ပှၢ်ဖိခွါန့ၣ်နီၤ ဟီၣ်လီၤတဘျီန့ၣ် ပှၢ်ဖိသၣ်ခွါဖိထီၣ်လံဒီး ပှၤ 16 နံၣ် 17 နံၣ် ဖိသၣ်ခွါဖိဟီၣ်လီၤဒီး ပှၢ်မိၢ်အပၢ်န့ၣ် တယာ်တဘၣ်လၢၤဘၣ်နၤ တၢ်တဘျီဘၣ်မၤက့ၤကလဲၣ်နၤ. ဖဲန့ၣ်ဆၢကတီၢ်န့ၣ်နီၤ မ့ၢ်ဘၣ်တဲအဝဲသ့ၣ်လဲၤလၢကျဲဆၢကတီၢ်န့ၣ်နီၤ, ပှၢ်တဲဝဲဒၣ်ဖဲအလဲၤလၢကျဲဆၢကတီၢ်န့ၣ်နီၤ ဖဲတံယုၢ်ဝါသဝီပူၤန့ၣ်နီၤ ပှၤလၢအကွၢ်ဝဲဒၣ်တံယုၢ်ဝါန့ၣ် တမုာ်ဘၣ်နာ်က့အိၣ်ဝဲဒၣ်တဲဝဲ, ပှၤအိၣ်တဘျုးဂၤလၢကွၢ်တံယုၢ်ဝါတန့ၢ်ဘၣ် ဘၣ်မနုၤဃိလဲၣ် တၢ်လၢတံယုၢ်ဝါန့ၣ် ထိးတီၤမး အိၣ်ဒီးကျိၣ်အိၣ်ဒီးစ့ အိၣ်ဒီးသ့ၣ်အိၣ်ဒီးကသ့ၣ် အိၣ်ဒီးကျီၢ်ဒီးပနၢ် အိၣ်ဒီးကသ့ၣ်ဒီးကဆီနီၤ. အဃိန့ၣ် တၢ်ထိးတၢ်တီၤကျိၣ်စ့န့ၣ် ဝံဝဲအလိၤသ့ၣ်တဖၣ်န့ၣ် ကျိၣ်စ့တၢ်ထိးတၢ်တီၤသ့ၣ်တဖၣ်ပှဲၤပှဲၤလၢအလိၤလီၤ. အဃိန့ၣ် ဖဲအသဝီပှၤကွၢ်တမုာ်ဘၣ်အိၣ်သၢဂၤလွံၢ်ဂၤက့တဲဝဲတဘျီန့ၣ်နီၤ တုၤမ့ၢ်လၢတံယုၢ်ဝါဒီးအပျဲၢ်ဖိတီၢ်ပ့ၤသ့တဖှဲးန့ၣ် ကလဲၤဆှၢဝဲဒၣ်တံယုၢ်ဝါဆူယိၤကီၢ်ဘျီန့ၣ်နီၤ, ဖဲလဲၤလၢကျဲဆၢကတီၢ်န့ၣ် ဖဲပှၤသဝီဖိဖဲအသဝီန့ၣ်နီၤ ကွၢ်တမုာ်ဝဲသ့ၣ်တဖၣ်န့ၣ် ပှၤဝးလီၤဝဲဒၣ်ဆိ တဲဝဲသထ့ဖးဒိၣ်လၢခုၣ်ဘှံးအိၣ်တၢ်လီၢ်လၢသထ့ဖးဒိၣ်တၢ်လီၢ်န့ၣ် လဲၤလီၤလၢတဲဝဲဒၣ်လၢလ့ၣ်န့ၣ်, ဒိးလီၤလ့ၣ်သ့ၣ်တဖၣ်န့ၣ် လဲၤညါတိကျိတိကျိ လဲၤတဲဘၣ်ဝဲဒၣ်ဘၣ်ဃးလၢသထ့ဖးဒိၣ်တဂၤန့ၣ်လီၤဖဲန့ၣ် လဲၤတဲဘၣ်ဝဲဒၣ်သထ့ဖးဒိၣ်တဂၤန့ၣ်ဘျီန့ၣ် တဲဝဲဒၣ်ဒ်လဲၣ်န့ၣ်နီၤ, ခဲခဲဒုန့ၣ်နီၤ, ပှၤလၢအအၢသံလိၣ်သံ ပှၤလၢအမၤသံနခ့နပှၤဒီး မၤဆိးမၤဆါတီလူၤတီကၢ်နပျဲၢ်ဖိ စုဒ့ခီၣ်ဒ့ သထ့တံယုၢ်ဝါန့ၣ် ခဲခဲန့ၣ် ဒီးအခ့အပှၤန့ၣ်နီၤ, ကလဲၤဝဲဒၣ်ဆူယိၤကီၢ်တကပၤ အဃိန့ၣ်န့ၣ် ပိာ်ထီၣ်ကျဲတဘိန့ၣ်လီၤ. အဃိန့ၣ်န့ၣ် သထ့ဖးဒိၣ်ဧၢ နဲဒၣ်န့ၣ် နကဆိကမိၣ်ကလဲၤဘၣ်ဃးလၢတံယုၢ်ဝါတဂၤန့ၣ် ကလဲၤအိၣ်ဝဲလၢယိၤကီၢ်တကပၤန့ၣ် ပိာ်ထီၣ်လိာ်သးခံဒီးအမါဒီးအဖိခွါဒီးအပျဲၢ်ဖိလွံၢ်ဂၤယဲၢ်ဂၤန့ၣ် အပျဲၢ်ဒုးတအါဂၤဘၣ်. အပျဲၢ်ဖိလၢဘၣ်ဃးလၢအိၣ်တဂၤန့ၣ်နီၤ တလဲၤဘၣ်. အဃိန့ၣ်န့ၣ်နီၤ အပျဲၢ်လၢလွံၢ်ဂၤယဲၢ်ဂၤန့ၣ် ပိာ်လိာ်အခံလီၤ. အဃိန့ၣ်န့ၣ် နဲနကဆိကမိၣ်ကလဲၣ် သထ့ဖးဒိၣ်. ဖဲန့ၣ်ဘျီနီၤ တုၤမ့ၢ်လၢပှၤသဝီဖိသၢဂၤလွံၢ်ဂၤန့ၣ် လဲၤတဲယိၤဒၣ်ဘၣ်ဃးလၢသထ့ဖးဒိၣ်တဂၤန့ၣ်ဒီး ခုၣ်ဘှံးဖဲန့ၣ်ဘျီန့ၣ် ခုၣ်ဘှံးန့ၣ် ကွၢ်ထီၣ်သထ့မဲာ်န့ၣ် တဲဝဲဒၣ် သထ့ ယကလူၤလီၤဝဲဒၣ်, ယကလူၤလီၤ. နပျဲၢ်ဖိပျဲၢ်လံၤန့ၣ် ဟ့ၣ်လီၤန့ၢ်ယၤတနီၤဒီးနီၤ. အဃိန့ၣ် ယကလူၤပှၤသ့ၣ်တဖၣ်န့ၣ် ယလူၤယကလူၤခးဒီးကျိန့ၣ်, ကွၢ်လၢကတိၤလီၤယၤခးသံ, ကွၢ်လၢ နဲဒီးမၢယမၤသံဧါ သထ့ယုၢ်ဝါန့ၣ်. ပှၤသထ့ဖးဒိၣ်တဲဝဲဒၣ်ဘၣ်ဃးလၢတံယုၢ်ဝါန့ၣ် မၤသံကွံာ် ဒီးအမါန့ၣ်မၤသံကွံာ် ဒီးအဖိန့ၣ်မၤသံကွံာ်သၢဂၤဒဲး, အခ့အပှၤအပျဲၢ်ဖိပိာ်ခံကျါန့ၣ် အခံန့ၣ်မၤသံခဲလၢာ်. ပှၤမ့ၢ်ဖဲန့ၣ်ဘျီန့ၣ်နီၤ ခုၣ်ဘှံးန့ၣ်နီၤ တၢ်လၢခုၣ်ဘှံးဒၣ်အၢအံၤလီၤနၤ, ဘၣ်ဆၣ်သနာ်က့နီၤ ခုၣ်ဘှံးန့ၣ် ကလဲၤလူၤဝဲန့ၣ် တချုးလၢကလဲၤလူၤတံယုၢ်ဝါဘၣ်န့ၣ်နီၤ, သံကွၢ်တၢ်ဒ်နၤ, သံကွၢ်ဒၣ်ပှၤသဝီဖိန့ၣ် တဲဝဲဒၣ် ဘၣ်ဃးလၢအပျဲၢ်ဖိလၢ အပျဲၢ်ခီၣ်ထံးအပျဲၢ်ခိၣ်ဆၢၣ်တၢ်န့ၣ်မး ဖးဃးသူန့ၣ်ပၣ်ဃုာ်ဧါ. ခုၣ်ဘှံးန့ၣ်ပျံၤဟုၣ်ဝဲဒၣ်ဖးဃးသူတဂၤလီၤ. ဘၣ်ဃးမ့မ့ၢ်လၢပှၤဂုၤပှၤဂၤန့ၣ် တပျံၤဝဲနီတဂၤဘၣ်နီၤ. ခုၣ်ဘှံးန့ၣ်ပျံၤဟုၣ်ဝဲဒၣ်ဖးဃးသူတဂၤလီၤ. အဃိန့ၣ်န့ၣ် ခုၣ်ဘှံးန့ၣ်သံကွၢ်ဖးဃးသူန့ၣ် ဖဲန့ၣ်လီၤန့ၣ် ပှၤသဝီဖိန့ၣ်တဲအီၤဒ်လဲၣ်န့ၣ်, အါ ပှၤန့ၣ်ဒုးတပၣ်ဘၣ်. ပှၤန့ၣ်န့ၣ် ပနၢ်ဟူလၢအဖုဆိက့ဖးနၤ အဖုကသံ ဘိၣ်ကသံညါအဃိန့ၣ်န့ၣ်နီၤ, အဝဲဒၣ်န့ၣ်က့ၤဒၣ်ဆူအဖုအိၣ်နီၤ. အဃိန့ၣ်န့ၣ် မ့ၢ်ဘၣ်တဲဖဲအသဝီနာ်က့ အကျီၢ်အပနၢ်သ့ၣ်တဖၣ်န့ၣ် အိၣ်လီၤ. တကးဒံးဘၣ်န့ၣ်နီၤ အကျီၢ်အပနၢ်သ့ၣ်တဖၣ်ဒီးအကသ့ၣ်သ့ၣ်တဖၣ်န့ၣ် အိၣ်ဒီဒူၣ်ဖဲသဝီပူၤလီၤ. မ့ၢ်ဘၣ်တဲန့ၣ် အပျဲၢ်ဖိန့ၣ် ဟဲပိာ်အခံလၢကၠီဖးယုၢ်ဝါ အပျဲၢ်န့ၣ် ကလဲၤအိၣ်လၢယိၤကီၢ်န့ၣ်နီၤ, ဖးယုၢ်ဝါကလဲၤအိၣ်လၢယိၤကီၢ်န့ၣ် အပျဲၢ်န့ၣ်ပိာ်အခံလၢကၠီလီၤ. ပှၤခုၣ်ဘှံးနၢ်ဟူထီၣ်တၢ်ထံၣ်နီၤ ပှၤစဲးလံ စဲးလံနၤ, ကဘၣ်တိၢ်ဒီးယၤ ကဘၣ်တိၢ်ဒီးယၤ တံယုၢ်ဝါ တံယုၢ်ဝါ, နမၤဒၢၣ်ပသ့ၣ်ယပျဲၢ်ဖိပျဲၢ်လံၤသ့ၣ်တဖၣ်ဒုး, နခ့နပှၤမၤဒၢၣ်ပသ့ၣ်ယပျဲၢ်ဖိပျဲၢ်လံၤသ့ၣ်တဖၣ်ဒုး, ယသူၣ်တမုာ်သးတမံၤနီတစဲးဘၣ်. အဃိန့ၣ်ဒုး နၤအံၤဒုးန့ၣ်နီၤ နကတိၢ်ကီၢ်ဒီးယၤဒုးလီၤတံၢ်လံ တဘျီညါအံၤဒုးန့ၣ် ဖဲန့ၣ်ဘျီန့ၣ်နီၤ ခုၣ်ဘှံးဒီးအပှၤသ့ၣ်တဖၣ်န့ၣ် ကတဲာ်ကတီၤထီၣ်သးပြးပြးဘျီန့ၣ် ကွဲထီၣ်ဒီးသထ့န့ၣ်လီၤနီၤ. သထ့နာ်က့လၢပှၤကျါန့ၣ်နီၤ ပိာ်ထီၣ်ဝဲဒၣ်ဘၣ်ဃးလၢအပျဲၢ်ခိၣ်ဆၢၣ်ခုၣ်ဘှံးအခံန့ၣ်လီၤ. တဘျီန့ၣ်နီၤ တဖှဲးန့ၣ်ဒုးန့ၣ် ပိာ်ထီၣ်လိာ်သးခံန့ၣ် ဒိးထီၣ်ကသ့ၣ်ဒိးထီၣ်ကဆီနီၤ ကွၢ်မးဟီၣ်ခိၣ်ခုၣ်လံလူပြိပာ်ဝဲန့ၣ်တဝဲ ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢခုၣ်ဘှံးန့ၣ် လူၤလီၤ လူၤလူၤဒီးပှၤသဝီဖိခံဂၤသၢဂၤန့ၣ် လဲၤပိာ်အခံတဝဲ, ဒ်သိးလၢကအဲၣ်ဒိးလီၢ်ကီန့ၢ်ဝဲဒၣ်တံယုၢ်ဝါတၢ်ထူးတၢ်တီၤကျိၣ်စ့အထူအလွဲ ပသ့ထူနၢ်ဒံးစ့တစဲးတမှဲၤအံၤမး အဃိန့ၣ် အဲၣ်ဒိးလဲၤယ့နၤ လၢပှၤကျါန့ၣ် သဝီဖိဖဲ တံယုၢ်ဝါသဝီဖိသ့ၣ်တဖၣ်န့ၣ် သၢဂၤလွံၢ်ဂၤန့ၣ် လၢထီဒါယီၤကဒါဘီလၢ ကွၢ်ဝဲဒၣ်တံယုၢ်ဝါတမုာ်ဘၣ်သ့ၣ်တဖၣ်န့ၣ် တဘျီန့ၣ် မ့ၢ်ဘၣ်တဲနီၤ ခုၣ်ဘှံးဒီးသထ့သ့ၣ်တဖၣ်န့ၣ် သထ့ဖးဒိၣ်တဂၤန့ၣ်လူၤလီၤ. လူၤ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  တအိၣ်ဘှံးအိၣ်သါဘၣ်နၤတဝဲ, စးထီၣ်လူၤမ့ၢ်လူၤလူၤလူၤလဲၤလူၤဝဲန့ၣ် တဲဝဲဒၣ်တံယုၢ်ဝါဒီးအဖိခွါဒီး အမါဒီးအပျဲၢ်ဖိတီၢ်ပ့ၤသ့ၣ်သ့ၣ်တဖၣ်န့ၣ် လဲၤဘိကတုၤလၢကီၢ်ဆၢဂီၢ်လံ တဲဝဲဒၣ်. နမ့ၢ်လဲၤဒီးတမုၢ်ထူၣ်န့ၣ် ကတုၤလၢကီၢ်ဆၢလီၤနီၤ. အဃိန့ၣ် ကခီလီၤဆူယိၤကီၢ်တကပၤလီၤ. ဖဲန့ၣ်ဆၢကတီၢ်န့ၣ်နီၤ ခုၣ်ဘှံးဒီးသထ့ဖးဒိၣ်ဒီးအခ့အပှၤပျဲၢ်အဘီၣ်သ့ၣ်တဖၣ်န့ၣ် လဲၤလူၤလၢတၢ်သူၣ်လၢသးလၢန့ၣ်, လူၤလၢတၢ်သူၣ်အိၣ်သးအိၣ် လူၤလၢလၢသးအိၣ်သူန့ၣ် လူၤတပှၢ်တၢၢ်န့ၣ်နီၤ, လဲၤလူၤဝဲဒၣ်တံယုၢ်ဝါဒီးအခ့အပှၤသ့ၣ်တဖၣ်န့ၣ် ချုးဝဲဒၣ်ဖဲ တဲဝဲဒၣ် မဲာ်လၢၢ်ဘီသဝီန့ၣ်လီၤ. ဒီးတုၤမ့ၢ်လၢလဲၤတုၤဒၣ်ဖဲဝဲဒၣ်လၢမဲာ်လၢၢ်ဘီသဝီဖဲန့ၣ်နီၤ, တံယုၢ်ဝါ ဒီးအဖိခွါဒီးအမါန့ၣ်နီၤ, ဆ့ၣ်နီၤအိၣ်ဘှံးအိၣ်သါ ဒီးတီၢ်ပ့ၤသ့ၣ်သ့ၣ်တဖၣ်န့ၣ် အိၣ်ဘှံးအိၣ်သါဆၢကတီၢ်န့ၣ်န့ၣ် မ့ၢ်ဘၣ်တဲခုၣ်ဘှံးဒီးသထ့ဖးဒိၣ်သ့ၣ်တဖၣ်န့ၣ် ဟဲတုၤဘျီန့ၣ်နီၤ, လဲၤလီၤဝဲဝဲဒၣ်ဘၣ်ဃးလၢတံယုၢ်ဝါဒီးအဖိခွါဒီးတီၢ်ပ့ၤသ့ၣ်သ့ၣ်တဖၣ်န့ၣ် ဝးဂီၤကျိၤဘျီန့ၣ် တဲဝဲဒၣ်ဒ်လဲၣ်န့ၣ် ခုၣ်ဘှံးန့ၣ် ခုၣ်ဘှံးတဲဝဲဒၣ်ဒ်လဲၣ်န့ၣ်, ဟ့ၣ်လီၤယၤ နကျိၣ်နစ့ နထၢၣ်နမီၢ် နတၢ်ထိးတၢ်တီၤသ့ၣ်တဖၣ်န့ၣ် ဟ့ၣ်လီၤယၤဆူယအိၣ်ခဲလၢာ် တယုၢ်ဝါ, တယုၢ်ဝါ, သထ့ယုၢ်ဝါ, သထ့ယုၢ်ဝါ ဟ့ၣ်လီၤ ဟ့ၣ်လီၤ. နမ့ၢ်တဟ့ၣ်လီၤဘၣ်ဒုး နကိာ်တဖံးန့ၣ်ဒုး ကသွဲနၤသၢကဒါ, ဒီးနဖိနမါန့ၣ်ဒုး ကမၤသံန့ၢ်နၤလၢပျးလီၤနၤ. ဖဲန့ၣ်တီၢ်ပ့ၤသ့းကွၢ်လိာ်သးဒီးအခ့အပှၤဒီးအပျဲၢ်ဖိသမူသကိးသ့ၣ်တဖၣ်န့ၣ်, ထုးထီၣ်ဃဲထုးထီၣ်ဒီထုးထီၣ်ကျိလီၤနၤတဘျီန့ၣ်, လၢထုးထီၣ်ဃဲထုးထီၣ်ကျိထုးထီၣ်ဒိကျိဘျီန့ၣ်နီၤ, ခုၣ်ဂ့ၤဒီးအခ့အပှၤသ့ၣ်တဖၣ်န့ၣ် ထုးထီၣ်ကျိနၤ ပီပီန့ၣ် ဂီၤဖှိၣ်လီၤဝဲဒၣ်ဆူ တယုၢ်ဝါဒီး တီၢ်ပ့ၤသ့းဒီးအခ့အပှၤသ့ၣ်တဖၣ်န့ၣ် အိၣ်တၢ်လီၢ်န့ၣ်လီၤနီၤ. တဘျီန့ၣ် တယုၢ်ဝါန့ၣ်တဲယၤလဲၣ်နီၤ, တလိၣ်ဘၣ်, သုမ့ၢ်အဲၣ်ဒိးဟံးတၢ်ထိးတၢ်တီၤယကျိၣ်ယစ့ တၢ်ထိးတၢ်တီၤလၢယကၠီသ့ၣ်တဖၣ်န့ၣ် ဟံးသုဟံးအီၤနီၤ, ဘၣ်ဆၣ်သနာ်က့ တဘၣ်မၤအၢမၤသီပှၤတဂ့ၤနီၤ, တဘၣ်မၤသံပှၤတဂ့ၤ, ဒီးတဘၣ်မၤအၢမၤသီဝဲဒၣ်ယမါတဂ့ၤ, တဘၣ်မၤအၢမၤသီယဖိခွါတဂ့ၤ, ဒီးတဘၣ်မၤအၢမၤသီယပျဲၢ်ဖိပျဲၢ်လံၤသ့ၣ်တဖၣ်တဂ့ၤနီၤ. ဖဲန့ၣ်ဘျီန့ၣ်နီၤ ခုၣ်ဘှ့ၤန့ၣ် တဲဘၣ်ဝဲဒၣ်ဘၣ်ဃးလၢတီၢ်ပ့ၤသ့းန့ၣ်, ပာ်လီၤဝဲနကျိနီၤ, ပာ်လီၤဝဲသုကျိသုကွၢ်ခဲလၢာ်နီၤ, တမ့ၢ်လၢသုမၤပှၤကနၢၤဘၣ်, ခဲခဲဒုးန့ၣ် သုထံၣ်လီၤမ့ၢ်ယၤ ပဖှဲးဒုး ဝဲဝးဂီၤကျီၤသုဒီဒူၣ်ဒီထၢဝးဂီၤကျီၤကျိအခိၣ်ပှဲၤအံၤန့ၣ်ဒီး သုကျိအိၣ်သၢခိၣ်လွံၢ်ခိၣ်န့ၣ် တမ့ၢ်လၢသုမၤပှၤကနၢၤဘၣ်. အဃိန့ၣ်န့ၣ်နီၤ ပာ်လီၤဝဲသုကျိသုဝၣ် ပာ်လီၤဝဲခဲလၢာ်နီၤ, တီၢ်ပ့ၤသ့းတဲတပာ်လီၤဘၣ် ပိာ်ခွါလီၤ. ဖဲန့ၣ်ဆၢကတီၢ်န့ၣ်နီၤ တုၤမ့ၢ်လၢတီၢ်ပ့ၤသ့းတဲတပာ်လီၤဘၣ်ပိာ်ခွါလီၤန့ၣ်နီၤ, ခုၣ်ဘှ့ၤန့ၣ် မၢအပျဲၢ်ဖိန့ၣ် ခးဝဲဒၣ်ဘၣ်ဃးလၢ တီၢ်ပ့ၤသ့းအပျဲၢ်ဖိတဂၤန့ၣ်. ဖဲန့ၣ်ဘျီန့ၣ်ဒီး ဘၣ်တဲခုၣ်ဘှ့ၤအပျဲၢ်န့ၣ် ခးလီၤထံၣ်န့ၣ် ဘၣ်တတီၤ တဲဝဲတယုၢ်ဝါအပျဲၢ်ဖိတဂၤန့ၣ်နီၤ, အကံၣ်ဒုၣ်န့ၣ် ကၢ်ပြးတခီန့ၣ် ကွၢ်ကိးပသူညါန့ၣ်နီၤ. ဖဲလီၤန့ၣ် ခုၣ်ဘှ့ၤတဲဝဲဒၣ်ဒ်လဲၣ်န့ၣ်, ကွၢ်ထီၣ်ဝဲဒၣ်သထ့ဖးဒိၣ်တဂၤန့ၣ် မ့ၢ်တဲဝဲဒၣ်, သထ့, ဘၣ်ဃးလၢတယုၢ်ဝါတဂၤအံၤ နကမၤဒ်လဲၣ်. မၤဒ်လဲၣ်မၤဒ်လီၤဒီး ကွၢ်လၢမၤဘၣ်လီၤ. ဒ်သိးယတဲတ့ၢ်နၤအသိးန့ၣ် ကျဲၤဝဲလီၤ ပာ်မူနီတဂၤတဂ့ၤ. ဖဲန့ၣ်ဆၢကတီၢ်နီၤ ခုၣ်ဘှ့ၤဟဲဃီၤညါထိးရိၤထိးရိၤတုၤလၢတယုၢ်ဝါဘျီန့ၣ်နီၤ, ပှၤ ခုၣ်ဘှ့ၤန့ၣ် တဲဘၣ်ပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် စဲးထီၣ် စဲးတံၢ်ထီၣ်တဂၤတဂၤ စဲးတံၢ်ထီၣ် စဲးတံၢ်ထီၣ်ကိးဂၤဒဲး အဖိအမါပၢ်တပူၤ အကစၢ်ပၢ်တပူၤ. ဖဲန့ၣ်ဘျီန့ၣ် အမါန့ၣ် စဲးတံၢ်န့ၢ်ယၤလၢတခိးထူၣ်တထူၣ်န့ၣ်ခီၣ်ထံးန့ၣ်, မ့မ့ၢ်အဖိခွါန့ၣ် စဲးတံၢ်ဝဲဒၣ် စဲးတံၢ်ဝဲဒၣ်လၢ အဝဲထံမူၤတထူၣ်န့ၣ်ခီၣ်ထံးန့ၣ်, မ့မ့ၢ်လၢတယုၢ်ဝါန့ၣ် စဲးတံၢ်ထီၣ်ဖဲသ့ၣ်ခိၣ်ဆၢၣ်တဖျၢၣ်န့ၣ် အလိၤဖဲ ကွၢ်မါဖဲ ဘိးဘိးဒီးမါသ့ၣ်ခိၣ်ဆၢၣ်တဖျၢၣ်န့ၣ်. ဖဲန့ၣ်ဘျီန့ၣ်နီၤ ခုၣ်ဘှ့ၤန့ၣ်နီၤ ဒီးပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်န့ၣ် ဝၢ်လီၤစဲးဖှိၣ်ထီၣ်ကိးဂၤကိးဂၤ, ဘၣ်တဲတီၢ်ပ့ၤသ့းသ့ၣ်နာ်က့နီၤ တီၢ်ပ့ၤသ့းဒီးအပျဲၢ်ဖိသၢဂၤလွံၢ်ဂၤန့ၣ်နာ်က့ မ့ၢ်ဘၣ်တဲဖဲန့ၣ်နီၤ, ပှၤစဲးတံၢ်ထီၣ်ကၠီနၤ, တၢ်ဘၣ်မနုၤလဲၣ် ပှၤညီအါဂၤဧါဒၣ်, ပှၤနဲၣ်တံၢ်နၤဒီးကျိဒီးဝၣ်ဒီဒူၣ်ဘျီန့ၣ်နီၤ, နအိၣ်သၢဂၤလွံၢ်ဂၤ နခးပှၤကညီတချုးဘၣ်န့ၣ် ပှၤခးနၤနသံလီၤမးအဃိန့ၣ်, တီၢ်ပ့ၤသ့းနာ်က့ဒုး ပှၤ သးတမုာ်ဘၣ် ဘၣ်ဆၣ်နာ်က့ ဘၣ်ပာ်လီၤဝဲကျိမၤတဘၣ်လၢၤဘၣ်, ပှၤစဲးတံၢ်ထီၣ်ဖဲလီၤနီၤ. ဖဲန့ၣ်ဘျီန့ၣ် ခုၣ်ဘှ့ၤန့ၣ်နီၤ, တုၤမ့ၢ်လၢစဲးတံၢ်ထီၣ်ဘၣ်ဃးလၢတယုၢ်ဝါဒီးအခ့အပှၤသ့ၣ်တဖၣ်ဒီးအဖိခွါသ့ၣ်တဖၣ်န့ၣ်ဝံၤလၢာ်ဘျီန့ၣ်နီၤ, ခုၣ်ဘှ့ၤဒုး ပှၤတဘျီန့ၣ် ဝၢ်လီၤထူတ့ၢ်ယီၢ်တ့ၢ်ဝဲဒၣ်ဘၣ်ဃးလၢ တဲဝဲတယုၢ်ဝါအပျဲၢ်ဖိသ့ၣ်တဖၣ်န့ၣ်ဆိ တဲဝဲ, မၤသံဝဲဒၣ်တဂၤတဂၤတဂၤဘျီန့ၣ် ပာ်တ့ၢ်ဝဲဒၣ်တီၢ်ပ့ၤသ့းတဂၤလီၤ. ပာ်တ့ၢ်ဝဲတီၢ်ပ့ၤသ့းတဂၤ ဘျီန့ၣ်နီၤ ပာ်တ့ၢ်ဝဲဒၣ်ဒီးတယုၢ်ဝါဒီးအဖိဒီးအမါသ့ၣ်တဖၣ်န့ၣ်, ဖဲန့ၣ်ခုၣ်ဘှ့ၤန့ၣ် လဲၤထုးထီၣ်တၢ်ထိးတၢ်တီၤ ထုးထီၣ်စ့ဘိၣ်ထူဘိၣ်, အဝဲပသံးထူနၢ်ဒံးစ့သ့ၣ်တဖၣ်န့ၣ် ထုးထီၣ်ပီပီဘျီန့ၣ်နီၤ, ဒီးလၢတၢ်ကပၤန့ၣ်နီၤ မ့ၢ်ဘၣ်တဲတီၢ်ပ့ၤသ့းန့ၣ် ထံၣ်ဝဲဒၣ်လၢတဲဝဲတယုၢ်ဝါအသဝီဖိ အိၣ်ဝဲဒၣ်ဖဲပှၤကျါန့ၣ်သၢဂၤနီၤ. တကးဒံးဘၣ်န့ၣ်နီၤ တၢ်လၢဖိခွါန့ၣ်နီၤ ကွၢ်နီၣ်ဝဲဘၣ်နၤ, ဖိခွါန့ၣ်ကွၢ်နီၣ်ဝဲဘၣ်နၤ, ဖဲအသဝီပူၤ ပှၤသဝီဖိပၢ်သၢဂၤလွံၢ်ဂၤဖဲ ခုၣ်ဘှ့ၤဒီးသထ့ဖးဒိၣ်သ့ၣ်တဖၣ်န့ၣ်အကျါန့ၣ်, ဖိခွါန့ၣ်ကွၢ်ဃဲနီၤ ဒီးပှၤဒူၣ်ဒီး အိၣ်တသဝီဃီဒီးယၤလီၤမးလဲၣ်, မ့ၢ်လိၣ်အီၣ်ဘုဘ့ၣ်ဟုသးဒီးယပၢ်လဲၣ် ဒုးအီၣ်မးန့ၣ် ပှၤဒူၣ်အံၤ, ဘၣ်မနုၤဃိလဲၣ် တၢ်တနံၤညါဟဲပၣ်ဃုာ်လၢပှၤကျါဒီးကလဲၣ်နၤ. ဖိခွါန့ၣ်ကွၢ်တဘျီ ဖိခွါန့ၣ်နီၤ တသီၣ်လၢၤဘၣ် တဘျီန့ၣ်ဒုး လၢတၢ်ပျံၤတၢ်ဖုးအပူၤန့ၣ်နီၤ, ဘၣ်ယိၣ်လၢပှၤကမၤသံအီၤယ့ၣ်လီၤအဃိန့ၣ်န့ၣ် အဝဲန့ၣ် ဒွးလိာ်သးသံလံနီၤ တနံၤညါန့ၣ် ဖိခွါန့ၣ်. ဖဲန့ၣ်ဆၢကတီၢ်န့ၣ်နီၤ ဘၣ်ဃးလၢခုၣ်ဘှ့ၤန့ၣ်ဒုး အၢတအၢန့ၣ်နီၤ, စးထီၣ်နီလီၤဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် တဲဝဲဖဲသဝီတဖျၢၣ်န့ၣ် ပှၤသဝီဖိသ့ၣ်တဖၣ်နီၤ တမ့ၢ်ကီးလၢသဝီဖးဒိၣ်ကီးဘၣ်နီၤ. သဝီတဖျၢၣ်န့ၣ် ဟံၣ်ခိၣ်ခိၣ်ကအိၣ်ဖဲအဒူၣ် 10 ယၤလီၤ, ဟံၣ်ခိၣ်ကအိၣ်အဖျၢၣ် 10 ယၤလီၤ. ဒီးဒူဖိသဝီဖိတုၤမ့ၢ်လၢထံၣ်ထီၣ်ဒီးသထ့ဒီးအခ့အပှၤသ့ၣ်တဖၣ်န့ၣ် ဒူဖိသဝီဖိန့ၣ် ပျံၤတၢ်ဖုးတၢ်စံၣ်ထီၣ်လီၤနၤတဘျီန့ၣ်. တုၤမ့ၢ်လၢဒူဖိသဝီဖိသ့ၣ်တဖၣ်န့ၣ် စံၣ်ထီၣ်လၢာ်ဘျီန့ၣ်နီၤ, တၢ်တဲလၢခုၣ်ဘှ့ၤတၢ်န့ၣ် သူၣ်အၢသးသီ သူၣ်ခံးသးခံးထဲလဲၣ်န့ၣ်နီၤ, ပှၤသူၣ်ဆါသးဆါဝဲဒၣ်တယုၢ်ဝါအခ့အပှၤမၤသံဝဲဘူးကလၢာ်လံ, ပာ်တ့ၢ်ဝဲတီၢ်ပ့ၤသ့းတဂၤလီၤနီၤ ဖဲန့ၣ်. ဒီးလၢခုၣ်ဘှ့ၤန့ၣ်နီၤ, လဲၤခိးဆူတံယုၢ်ဝါအိၣ်န့ၣ်နီၤ, ထိၣ်တံၢ်ဝဲဒၣ်တံယုၢ်ဝါလီၤ. တဘျီန့ၣ် မ့မ့ၢ်လၢတံယုၢ်ဝါ ပှၤထိၣ်တံၢ်အီၤပှၤမၤဒၢၣ်အီၤန့ၣ်နီၤ, အတကးဘၣ်နီၤ, ကိးကစုဝဲလီၤနီၤ. မ့ၢ်ဘၣ်တဲန့ၣ် မ့မ့ၢ်လၢခုၣ်ဘှံးအသထ့ဖးဒိၣ်န့ၣ်နီၤ, နံၤညါလံ တဲဝဲဒၣ်အိၣ်လၢကဆီဖးဒိၣ်တဒုန့ၣ်အခိၣ်န့ၣ်, နံၤညါလဲၤလိဝဲ, နံၤဒဲစုပီၢ်ခီၣ် နံၤကဝဲၢ်ပျီကဒီး နံၤတဂၤန့ၣ်နီၤ, နံၤကိးပသူညါဟ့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 နီၤ. ဖဲမ့ၢ်န့ၣ် သထ့ဖးဒိၣ်တဂၤန့ၣ် ကွၢ်လီၤခုၣ်ဘှံးဒီး မၤမုၢ်နၢ်, တံယုၢ်ဝါတဂၤအံၤန့ၣ် မၤမုၢ်နၢ်, မၤတုၤလၢထိတုၤလၢသံန့ၣ် ဖဲန့ၣ်ဘျီန့ၣ် ခုၣ်ဘှံးန့ၣ်နီၤ ထိၣ်တံၢ်ဝဲဒၣ်တံယုၢ်ဝါန့ၣ် ထိၣ်ထိၣ်ထိၣ်တံယုၢ်ဝါတုၤလၢတံယုၢ်ဝါမၤတပ့ၢ်လၢၤဘၣ်နီၤ. ဖဲန့ၣ် တုၤမ့ၢ်လၢတံယုၢ်ဝါန့ၣ်နီၤ မၤတပ့ၢ်လၢၤအါဘၣ် နာ်က့တသံဒံးဘၣ်. ဖဲန့ၣ်ဆၢကတီၢ်ဘျီန့ၣ်နီၤ ခုၣ်ဘှံးန့ၣ်န့ၣ် ဝၣ်ဃီၤဝဲဒၣ်ဆူ တဲဝဲဒၣ်တံယုၢ်ဝါမါအိၣ်န့ၣ် ထုးလီၤဝဲဒၣ်တံယုၢ်ဝါမါအနံၣ်အဖီန့ၣ်နီၤ. ဖဲန့ၣ်ဘျီန့ၣ်နီၤ တဲဝဲဒၣ်ကဲတံၢ်ဝဲဒၣ်တံယုၢ်ဝါမါန့ၣ် ခုၣ်ဘှံးန့ၣ် ကဲတံၢ်ဝဲဒၣ်တံယုၢ်ဝါမါစုဒ့မးမးမူနီၢ်. ဖဲန့ၣ်ဝံၤဘျီန့ၣ်နီၤ ခုၣ်ဘှံးန့ၣ် ဘ့ၣ်လီၤဖျီၣ်ခံလီၤတဘျီန့ၣ် မၤဆူၣ်မၤကၠီၤဝဲဒၣ်ဘၣ်ဃးလၢတံယုၢ်ဝါမါဖဲ တံယုၢ်ဝါမဲာ်ညါတကးဒံးဘၣ်ဖဲ အဖိခွါမဲာ်ညါန့ၣ်လီၤ. ဖဲန့ၣ်ဘျီန့ၣ် တံယုၢ်ဝါန့ၣ်တူၢ်တပ့ၢ်လၢၤဘၣ်. တဘျီန့ၣ်ထံၣ်ဝဲဒၣ်လၢ သထ့ဖးဒိၣ်အပျဲၢ်ခိၣ်ဆၢၣ်တဂၤန့ၣ် မၤဆူၣ်မၤကၠီၤအမါဖဲဒၣ်လၢအမဲာ်ညါန့ၣ် တဘျီန့ၣ်နီၤ ပှၤတံယုၢ်ဝါန့ၣ်ကိးပသူညါ, ကိးကိးကိးပသူနၤ, အမါနာ်က့ဒုးပှၢ်နၤ, ဒ်သိးပှၤမၤဆူၣ်မၤကၠီၤဝဲဘျီန့ၣ်နီၤ ပှၤသူၣ်ပှံၢ်ထီၣ်သးပှံၢ်ထီၣ်ဒၣ်မၤတဘၣ်ဘၣ်ဒၣ်, ဘၣ်ပျံၤဘၣ်ဒၣ်ဝဲဒၣ်. တဘျီန့ၣ်နီၤ ပှၤကဲတံၢ်စုဒ့ခီၣ်ဒ့ဖဲန့ၣ် လီၤပှၤမၤဆူၣ်မၤကၠီၤဖဲန့ၣ် ပှၤမ့မ့ၢ်လၢဖိခွါန့ၣ်ဒုးကိးပသူညါန့ၣ် မၤယမိၢ်ယါန့ၣ်တဂ့ၤ, မၤယမိၢ်ယါန့ၣ်တဂ့ၤ, နမ့ၢ်အဲၣ်ဒိးမၤန့ၣ်ဟဲမၤလၢယၤနီၤ, မၤယမိၢ်ယါန့ၣ်တဂ့ၤ. ဖဲနီၤဖိခွါန့ၣ်ဒုး ပှၤတၢ်သူၣ်ဟ့သးဟ့ တၢ်သူၣ်အၢသးခံး တၢ်သူၣ်ဒိၣ်သးဖျိး တၢ်သူၣ်အၢသးအၢလၢ တူၢ်ဝဲတန့ၢ်ဘၣ်လၢထံၣ်ဝဲလၢပှၤမၤဆူၣ်မၤကၠီၤအမိၢ်ယါန့ၣ်နီၤ. တဘျီန့ၣ်ဒုး ပှၤ ဖိခွါန့ၣ်နီၤ တဘျီန့ၣ်န့ၣ် အသးန့ၣ်န့ၣ် အိၣ်က့ၤတမျိုးလီၤ. အိၣ်ညါလၢမတဃၢၤလၢတဲဒီးနံၤတဲဒီးအ့လၢၤဘၣ်တဘျီန့ၣ်, သးန့ၣ်နီၤ လီညါလၢအသးန့ၣ် အိၣ်ညါမၢယုၢ်လၢအိၣ်က့ၤတဖျၢၣ်လီၤလၢအဲၣ်ဒိးမၤတံၢ်တၢ်လီၤ. တီၢ်ပ့ၤသ့နာ်က့ဒုးန့ၣ် ဟိးဂဲၤပျုၢ်လဲၤလိၤနီၤ, ပှၤကဲတံၢ်နာ်က့ အဲၣ်ဒိးမၤစၢၤတၢ်နၤ မၤစၢၤတသ့လၢၤဘၣ်, ပှၤထူတံၢ်အီၤ ပှၤယီၢ်တံၢ် ပှၤထံးတံၢ်အီၤဒီးကျိဒ့န့ၣ် ဝဲတီၢ်ပ့ၤသ့နာ် မဲာ်ညီခၣ်ညီတဲဝဲမဲာ်ပီၢ် တၢ်ပီ စုဒ့ဝ့ၢ်ခီၣ်ဒ့ဝ့ၢ်လၢာ်လံဒီး မၤတပ့ၢ်လၢၤဒီး တီၢ်ပ့ၤသ့နာ်က့ ပှၤယါတပှၢ်တၢၢ်လီၤန့ၣ် ပှၤဘၣ်တူၢ်တကိးလၢ ကသံမးအိၣ်တ့ၢ်ယံလီၤဖဲန့ၣ်. မ့ၢ်ဘၣ်တဲဖဲန့ၣ်နီၤ တုၤမ့ၢ်လၢ ခုၣ်ဘှံးန့ၣ် မၤတရီတပါဝဲဒၣ်တံယုၢ်ဝါမါဖဲအမဲာ်ညါဝံၤဘျီန့ၣ်နီၤ, ခုၣ်ဘှံးန့ၣ် ထုးထီၣ်ဒီတဘ့ၣ်တဲဝဲ ဟဲဃီၤညါလိၤလိၤဝဲဒၣ်လၢတံယုၢ်ဝါန့ၣ် ကိးဝဲဒၣ်တံယုၢ်ဝါကီလီၤဖဲန့ၣ်. မၤသံဝဲဒၣ်တံယုၢ်ဝါဝံၤဘျီန့ၣ်နီၤ, လဲၤဃီၤနၤ, လဲၤဃီၤဝဲဒၣ်ဆူ တဲဝဲတံယုၢ်ဝါမါအိၣ်န့ၣ်နီၤ, သွဲၣ်ဝဲဒၣ်တံယုၢ်ဝါမါနုၢ်တခီတဲဝဲ, သွဲၣ်ဝဲဒၣ်တံယုၢ်ဝါမါနုၢ်တခီဝံၤလီၤန့ၣ် ကိးဝဲဒၣ်တံယုၢ်ဝါမါကီယဲလီၤနီၤ. ဖဲလီၤန့ၣ် ပှၤဘၣ်ဃးလၢဖိခွါန့ၣ်ဒုးနီၤ ပှၤတမၤဆိးမၤဆါနီတမံၤဘၣ် ဘၣ်ဆၣ်နာ်က့နီၤ, ဖဲန့ၣ်န့ၣ်နီၤ ခုၣ်ဘှံးန့ၣ်လဲၤဃီၤဆူ တဲဝဲဖိခွါအိၣ်န့ၣ်, တဲဘၣ်ဖိခွါဒ်လဲၣ်န့ၣ် တဘျီညါဒုးနထံၣ်လီၤမ့ၢ်ယၤအံၤ, ခုၣ်ဘှံး ခုၣ်ဘှံး တၢ်လၢခုၣ်ဘှံးန့ၣ်အိၣ်တဘှံးလီၤနီၤ ဝဲဒၣ်အံၤ နကွၢ်နီၣ်တိၢ်ဃာ်တိၢ်နီၣ်ဃာ်တုၤလၢနသံန့ၣ် ယပာ်မူဒံးနၤလီၤနၤအံၤ ယမ့ၢ်တပာ်မူနၤဘၣ်ဒီးယကိးနကီလံဖဲန့ၣ်. ဖဲနီၤခုၣ်ဘှံးန့ၣ် ထိဝဲဒၣ်ဖိခွါခၣ်ဖဲန့ၣ် တထံၣ်ပပၢန့ၣ်ဖးန့ၣ်နီၤ, ခုၣ်ဘှံးထိဝဲဒၣ်ဖိခွါခၣ်ပပၢဒၢဒီး ခၣ်ကၠီၤခံတထံၣ်ဒီး ဖိခွါန့ၣ်ရ့လီၤဖၢလီၤဖဲန့ၣ်, သးပနီၣ်သးလီၤနီၤ, မံဘၣ်မံတယိာ်ဘၣ်လိာ်သးဖဲန့ၣ်လီၤနၤ. ဖဲလီၤန့ၣ် သထ့ဘၣ်ဃးလၢခုၣ်ဘှံးအသထ့ဖးဒိၣ်မ့ၢ်ဂ့ၤနီၤ, ဘၣ်ဃးလၢတံယုၢ်ဝါသဝီဖိပှၤသဝီ အဝဲ ပှၤလၢအသူၣ်က့ၣ်သးက့ၣ်သၢဂၤလွံၢ်ဂၤန့ၣ်နီၤ, တဲဝဲဒၣ်ဒ်လဲၣ်န့ၣ်, ထုးထီၣ်တၢ်ထူးတၢ်တီၤသ့ၣ်တဖၣ်နီၤ ဟ့ၣ်ယၤတစဲးတမှဲးယ့နီၤ. ဖဲန့ၣ်ဘၣ်တဲလၢတံယုၢ်ဝါအသဝီဖိပှၤသၢဂၤလွံၢ်ဂၤန့ၣ်, ပှၤတုၤမ့ၢ်လၢအဝဲဒၣ်ထုးန့ၢ်ဘၣ်ဒီးကျိၣ်န့ၢ်ဘၣ်ဒီးစ့ န့ၢ်ဘၣ်ဒီးတံယုၢ်ဝါတၢ်ထူးတၢ်တီၤ ဖဲထူအနၢ်ဒံးအဒီးစ့တစဲးတမှဲးဘျီန့ၣ်, ပှၤကၢၤထီၣ်ခံန့ၣ်က့ၤစံၣ်သွါလီၤနီၤ. တုၤမ့ၢ်လၢက့ၤစံၣ်ဘျီန့ၣ်နီၤ, ဘၣ်တဲလၢခုၣ်ဘှံးဒီးသထ့ဖးဒိၣ်န့ၣ် တဲဝဲဒၣ်ဒ်လဲၣ်န့ၣ်, ပှၤ သထ့ဖးဒိၣ်ဧၢ, နထံၣ်လီၤမ့ၢ်ယၤအံၤ, စ့လဲၣ်လဲၣ်နကွၢ်အံၤ, စ့ဒီဝံၤယၤ, ဒီးထူစ့နကွၢ်လံယၤ, ထူသ့ၣ်တဖၣ်အံၤ ဒီကဒီဒူၣ်နၤ, အဃိန့ၣ်ဒုး ကဲလံကဲလံသထ့ဖးဒိၣ်ဧၢ ဝဲဒုး, နကဟ့ၣ်ယၤတနီၤအံၤမ့ၢ်ယၤ, သထ့ဖးဒိၣ်တဲအီၤ, ခုၣ်ဘှံးဧၢ, တၢ်သ့ၣ်တဖၣ်လၢနဂီၢ်ခဲလၢာ်လီၤဟံးက့ၤနီၤ. ဘၣ်တဲတီၢ်ပ့ၤသ့န့ၣ်နီၤ ကိးဖဲကိးကဲ ကိးဖဲကိးကဲ ကိးကဲကယီကယီဒ်နာ်က့န့ၣ်နီၤ, မၤတပ့ၢ်လၢၤဘၣ်မ့ၢ်တီၢ်ပ့ၤသ့ဒုး, ခုၣ်ဘှံးဒီးသထ့ဖးဒိၣ်သ့ၣ်တဖၣ်န့ၣ် တချုးလၢက့ၤတဘၣ်န့ၣ်, ဟဲဃီၤဝဲဒၣ်ဆူတီၢ်ပ့ၤသ့အိၣ်ဘျီန့ၣ်နီၤ, ဟဲဃီၤဆူတီၢ်ပ့ၤသ့အိၣ်လၢန့ၣ် ခုၣ်ဘှံးန့ၣ်, ဟဲဃီၤထူတ့ၢ်ဝဲဒၣ်တီၢ်ပ့ၤသ့အခၣ်ကၠီၤခံလၢပၢပၢဒၢတထံၣ်န့ၣ်နီၤ, တီၢ်ပ့ၤသ့နာ်က့ မူမံလိာ်ဖဲန့ၣ်လီၤနီၤ. ဘၣ်ဆၣ်ဒုးတသံဒံးဘၣ်ဒံးဘၣ် တီၢ်ပ့းသ့န့ၣ် ဖိခွါန့ၣ်တသံဒံးဘၣ်နီၤ. ဖဲန့ၣ်ဝံၤဘျီန့ၣ်နီၤ မ့ၢ်ဘၣ်တဲလၢသထ့သ့ၣ်တဖၣ်န့ၣ်က့ၤနီၤ က့ၤတက့ၤကွဲလီၤက့ၤလီၤက့ၤသးတဒူၣ်န့ၣ် က့ၤကၠီဘျီန့ၣ်နီၤ. မ့ၢ်ဘၣ်တဲန့ၣ် ဖိခွါန့ၣ်နီၤ တုၤမ့ၢ်လၢနီၣ်ထီၣ်က့ၤသးဘျီန့ၣ် ကွၢ်ဃီၤမိၢ်ဒၣ်န့ၣ် မဲာ်ထံလီၤနီၤ. ဖိခွါမဲာ်ထံလီၤနီၤ. ဖိခွါန့ၣ် ကွၢ်လီၤပၢ်မဲာ်န့ၣ် ကွၢ်လီၤပၢ်န့ၣ်နီၤ အမဲာ်ထံလီၤလီၤ. ဟီၣ်ဟ့သးညါ တဲဝဲဒၣ် ဟီၣ်ညါ လိၣ်နတဲလၢၤဘၣ် ဟီၣ်ဒၣ်ဒုးန့ၣ် ဟီၣ်ညါလၢသးအီၣ်သူန့ၣ် ကိးပသူဟီၣ်ညါန့ၣ်နီၤ. တဘျီန့ၣ်နီၤ ဖိခွါန့ၣ်န့ၣ် ပှၤကဲတံၢ်စုဒ့လၢအလီၢ်ခံဒီး မၤတဘၣ်လၢၤဘၣ်နၤ ကဘၣ်မၤကၢလဲၣ် မၤကၢလီၢ်န့ၣ် အိၣ်ဝဲတသ့ဃဲၣ်ဝဲတန့ၢ်လၢၤဘၣ်. ဒီးဖဲသဝီဖဲန့ၣ်န့ၣ်နီၤ ပှၤလၢအသူၣ်ဂ့ၤသးဝါအိၣ်တဂၤက့နီၤ ဟဲဘျီန့ၣ် ထံၣ်ထီၣ်ဝဲဒၣ်ဘၣ်ဃးလၢ ဖိခွါန့ၣ် အအိၣ်မူဒံးဘျီန့ၣ်နီၤ ဟဲဃဲၣ်လီၤက့ၤဖိခွါနီၤ. တုၤမ့ၢ်လၢဃဲၣ်လီၤက့ၤဖိခွါလီၤန့ၣ် ဖိခွါန့ၣ် လဲၤစံၣ်ဃီၤကရီဆူအမိၢ်အိၣ်အပၢ်အိၣ်နီၤ. ပှၤကိးညါမိၢ်မိၢ်ပၢ်ပၢ်နီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ် ဖိခွါန့ၣ်ကွၢ်ဃီၤလၢတီၢ်ပ့းသ့နာ်က့နီၤ ကသါဒံးနီၤ. မ့မ့ၢ်တီၢ်ပ့းသ့န့ၣ်ကသါဒံး မ့မ့ၢ်လၢ ဖိခွါမိၢ်အပၢ်န့ၣ်ဒုးသံလၢာ်လံနီၤ ခံဂၤန့ၣ်ဒုး ဖိခွါန့ၣ်ဟဲခီဆူတီၢ်ပ့းသ့အိၣ်ဘျီန့ၣ်နီၤ. မ့ၢ်ဘၣ်တဲန့ၣ်နီၤ ဃဲၣ်လီၤက့ၤတီၢ်ပ့းသ့အစုဒ့ခီၣ်ဒ့ဘျီန့ၣ်နီၤ မ့ၢ်ဘၣ်တဲ ပှၤသဝီဖိတဂၤန့ၣ် က့ၤကၠီထီၣ်တီၢ်ပ့းသ့ဆူအဟံၣ်ပူၤနီၤ. ဘျီကတဲာ်ကတီၤလီၤန့ၣ်နီၤ ထွါပျီမၤပျီန့ၢ်ဝဲဒၣ်ဘၣ်ဃးလၢတီၢ်ပ့းသ့အသွံၣ်အကၠီၤသ့ၣ်တဖၣ်န့ၣ်နီၤ. ဘျီန့ၣ်ဃုန့ၢ်ဝဲဒၣ်တယီအဖီပှၢ်နီၤ ဘၣ်ဃးလၢပှၤသဝီဖဲနာ်က့ ဖါတံၢ်တဂၤနာ်က့ မ့ၢ်ဘၣ်တဲန့ၣ်နီၤ ဘၣ်ဃးလၢဘ့ဒီတကပၤဒုးန့ၢ်တစဲးတမှဲးက့နီၤ. တုၤမ့ၢ်လၢဘ့ဒီန့ၢ်တစဲးတမှဲးက့ဘျီန့ၣ်နီၤ ဘှီဝဲဒၣ်ဘၣ်ဃးလၢတီၢ်ပ့းသ့တဂၤန့ၣ် တီၢ်ပ့းသ့န့ၣ်တုၤလၢမုၢ်ဆ့ၣ်ထီၣ်အသီတနံၤလီၤ နီၣ်ထီၣ်က့ၤအသး. ဖဲန့ၣ်ဆၢကတီၢ်ဒီး မ့ၢ်ဘၣ်တဲဒူဖိသဝီဖိသ့ၣ်တဖၣ်န့ၣ်နီၤ ခူၣ်လီၤဘ့ၣ်ဘါဘၢ မၤဘၢဝဲဒၣ်ဘၣ်ဃးလၢတဲဝဲ ခူၣ်လီၤဝဲဒၣ်တံယုၢ်ဝါဒီးအမါန့ၣ်လီၤနီၤ. ဖဲန့ၣ်ဘျီန့ၣ် ဖိခွါန့ၣ်နီၤ ပှၤအဝဲဒၣ်န့ၣ်ဒုး ကွၢ်လီၤတီၢ်ပ့းသ့တဂၤန့ၣ်ဒုး ပှၤအဝဲနာ်က့သ့ၣ်ညါထွဲလီၤ ဘၣ်ဃးလၢတၢ်ဂ့ၢ်တခါအံၤန့ၣ် ပှၤကတြီဆၢအမိၢ်အပၢ်န့ၣ် ပှၤတြီဆၢတန့ၢ်လၢၤဘၣ် ဘၣ်မနုၤဃိလဲၣ် ပှၤအါ ပှၤဟဲဒီးကျိၣ်ဒီးဝၣ်ဒီဒူၣ်ဒီထၢအဃိန့ၣ်န့ၣ် ပှၤမၤတနၢၤလၢၤဘၣ်နီၤ. ဖိခွါန့ၣ်သ့ၣ်ညါလီၤ. ဖဲန့ၣ်ဆၢကတီၢ်န့ၣ်နီၤ ဖိခွါန့ၣ်ကွၢ်လီၤဝဲဒၣ်တီၢ်ပ့းသ့မဲာ်တဲဝဲဒၣ် အလၤ အဝဲ တံၤတီၢ်ပ့းသ့ဧၢနီၤ အဃိန့ၣ်ဒုး တဘျီဒုးနမၤဟးကဲထီၣ်လံဧါနီၤ နဟးမ့ၢ်ကဲထီၣ်န့ၣ်နီၤ ပကက့ၤကဒါဆူ ယပၢ်သဝီနီၤ. ဒီးဖဲန့ၣ်မ့ၢ်ဘၣ်တဲလၢအဖုၣ်န့ၣ်နီၤ တီၢ်ပ့းသ့နာ်က့ဒုးတဘျီန့ၣ်နီၤ ဟးကဲထီၣ်က့ၤနီၤ စုဒ့ခီၣ်ဒ့နာ်က့ဒုးဝံၣ်ထီၣ်က့ၤန့ၣ် ပှၤဟးပ့ၢ်ဟးကဲထီၣ်က့ၤမၤသး ဟဲက့ၤဘၣ်ဂီၢ်ထီၣ်က့ၤဘျီန့ၣ်နီၤ တီၢ်ပ့းသ့န့ၣ် စံးဘျုးစံးဖှိၣ်ဝဲဒၣ်ဖါတံၢ်ဖဲဒၣ် ဖဲ အဝဲဘ့ဒီသရၣ်န့ၣ် စံးဘျုးစံးဖှိၣ်ဝဲမူနီၤ ခီဖျိလၢ နမၤပူၤမၤဖျဲးဘၣ်ယၤနီၤ ခီဖျိလၢနကွၢ်ထွဲဝဲဒၣ်ယတၢ်ပူၤလီၢ်တၢ်ဆိးတၢ်ဆါသ့ၣ်တဖၣ်န့ၣ် နကွၢ်ထွဲယၤဒီးနမၤစၢၤယၤအဃိန့ၣ် တၢ်ဘျုးတၢ်ဖှိၣ်လီၤနီၤ. တီၢ်ပ့းသ့န့ၣ်ဘျီန့ၣ် စံးဘျုးစံးဖှိၣ်ဝဲဒၣ်ဖါတံၢ်ဘ့ဒီသရၣ်န့ၣ်လီၤနီၤ. တဘျီန့ၣ်နီၤ မ့ၢ်ဘၣ်တဲဖိခွါဒီးတီၢ်ပ့းသ့န့ၣ် ပီၣ်လီၤလၢက့ၤသးခံန့ၣ် က့ၤဝဲဒၣ်ဆူအကစၢ်သဝီန့ၣ်လီၤနီၤ. တုၤမ့ၢ်လၢက့ၤလၢအကစၢ်သဝီဘျီန့ၣ်နီၤ တၢ်ဖိခွါန့ၣ် တုၤမ့ၢ်လၢပှၤဟံးဝဲဒၣ်အမိၢ်အပၢ်တၢ်ထူးတၢ်တီၤခဲလၢာ်ခဲဆ့ဘျီန့ၣ် ဖိခွါန့ၣ်နီၤ တၢ်တအိၣ်တၢ်တယၢၤနီတမံၤလၢၤဘၣ်. အမိၢ်အပၢ်ထူအစ့သ့ၣ်တဖၣ်န့ၣ် တအိၣ်နီတဘးလၢၤဘၣ်ဒီး ပှၤဟံးဝဲလၢကၠီအဃိန့ၣ် တကးဒံးဘၣ်န့ၣ်နီၤ ဖဲ ပှၤလဲၤဟံး ပှၤလဲၤခးသံဝဲဒၣ်ဘၣ်ဃးလၢတံယုၢ်ဝါပျဲၢ်ဖဲန့ၣ်သ့ၣ်တဖၣ်နီၤ ကျိပၣ်သၢခိၣ်လွံၢ်ခိၣ်နာ်က့နီၤ ပှၤဟံးဝဲလၢကၠီနီၤ ကျိသ့ၣ်တဖၣ်န့ၣ် ဖဲလီၤန့ၣ် ဖိခွါဒီးတီၢ်ပ့းသ့န့ၣ် ဟဲက့ၤကဒါဆူအသဝီဘျီန့ၣ်နီၤ မ့ၢ်ဘၣ်တဲန့ၣ် ပှၤတီၢ်ပ့းသ့န့ၣ် ဒုးဟဲက့ၤတုၤဖဲသဝီဖဲနာ်က့နီၤနီၤ တအိၣ်ဖဲသဝီန့ၣ်ဘၣ် စးထီၣ်လဲၤလူၤဝဲဒၣ်ဘၣ်ဃးလၢဖါဃးသူန့ၣ်လီၤတဲဝဲ ဒီးဖိခွါခံဂၤန့ၣ် လူၤဝဲဒၣ်ဖါဃးသူန့ၣ် လဲၤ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 လူၤလဲၤလူၤလဲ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 ၤထီၣ်ဂဲၤကၢလီၤကလိပီထီၣ်ထံကျိထံတြီၤ လဲၤမးလဲၤနီၤ လဲၤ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 တုၤဝဲဒၣ်လၢဖါဃးသူသဝီဘျီန့ၣ်နီၤ မ့ၢ်ဘၣ်တဲန့ၣ်နီၤ ဖိခွါန့ၣ်လဲၤတုၤလၢဖါဃးသူ ဖါတံၢ်ဖါဃးသူသဝီဘျီန့ၣ်နီၤ ဖိခွါလဲၤပၢၢ်ထီၣ်ဖဲန့ၣ်ထံဃီန့ၣ်နီၤ ဖါဃးသူန့ၣ်နီၤ ပှၤကွၢ်ထံနၤလၢသဝီခံကီၢ်ပှၤဟဲထီၣ်ခံဂၤန့ၣ် လီၤဃာ်တီၢ်ပ့းသ့ဒီး ဖိခွါဒီးကလဲၣ်နၤ ဖါဃးသူန့ၣ်ကွၢ်ဃဲဃဲနီၤ ဘၣ်မနုၤဃိလဲၣ် ဖါဃးသူနာ်က့နီၤ ဖဲန့ၣ်န့ၣ် ဘၣ်ဝဲဒၣ်လၢအဖုန့ၣ်သံလံနီၤ အဖုန့ၣ်တအိၣ်လၢၤက့ဘၣ်နၤ အဃိန့ၣ်ဒီးမ့ၢ်ဘၣ်တဲဖါဃးသူန့ၣ် အဖုတအိၣ်လၢၤဘၣ်ဘျီန့ၣ်နီၤ အဝဲနာ်က့န့ၣ် ဒွး မုၢ်ဆ့ၣ်ထီၣ်သီန့ၣ်န့ၣ် ကပာ်လီၤဝံၤအဖုဝံၤဒီး ကဟဲက့ၤဝဲဒၣ်ဆူ တဲဝဲ သထ့တံယုၢ်ဝါအိၣ်က့လီၤနီၤ. ဒီးဖဲန့ၣ်ဆၢကတီၢ်န့ၣ်န့ၣ် ခီဖျိလၢဖါဃးသူန့ၣ် အဖုတအိၣ်လၢၤက့ဘၣ်ဘျီဒီး ဟဲက့ၤဝဲတသ့ဒံးဘၣ်နီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ ဖိခွါဒီးတီၢ်ပ့းသ့န့ၣ် လဲၤတုၤဖဲသဝီဘျီန့ၣ်နီၤ သံကွၢ်ဝဲဒၣ်ဒ်လဲၣ်န့ၣ် ဖါဃးသူန့ၣ် အအိၣ်သဝီဖဲယၤနီၤ ပှၤတဲအီၤ ဒီးဖါဃးသူဟဲက့ၤဖဲ မဟါတဟါဒံးက့လီၤန့ၣ်အံၤ ဖါဃးသူအိၣ်ဖဲဟံၣ်ဖဲန့ၣ်နီၤ ဒီးအဖုဒုးတအိၣ်လၢၤဘၣ် တနံၤညါန့ၣ်နီၤ. အဃိန့ၣ်ဒုး ခဲမုၢ်ဆ့ၣ်မး ပှၤကလဲၤဆးလီၤဝံၤအဖုနီၤ. ဖဲန့ၣ်ဖိခွါန့ၣ် ပှၤနီၤ အဝဲသးတမုာ်လီၤ သးတမုာ်အဖးဒိၣ်လံ. ဒီးတကးဒံးဘၣ်န့ၣ်နီၤ နၢ်ဟူဒီးလၢဖးဃးသူနါဖုဒီးတအိၣ်လၢၤဘၣ်လီၤန့ၣ် အဝဲနာ်က့တၢ်သူၣ်ဘၣ်ဒိသးဘၣ်ဒိပိာ်ဝဲဒၣ် အဝဲဖးဃးသူအခံန့ၣ်သ့ယိၣ်လီၤနီၤ တဘျီန့ၣ် တီၢ်ပ့ၤသ့ဒီးဖိခွါန့ၣ်နီၤ လဲၤထီၣ်ပှၤလဲၤ သဝီဖိလဲၤထီၣ်ပၠးအီၤလၢ တဲဝဲဖးဃးသူဟံၣ်ဘျီန့ၣ် ဖိခွါဒီးတီၢ်ပ့ၤသ့န့ၣ် လဲၤထီၣ်တုၤလၢဟံၣ်ပူၤဘျီန့ၣ်နီၤ ဖးဃးသူကွၢ်လီၤထံဂီၢ်ဖိခွါမဲာ်သၣ်တဘ့ၣ်ဒီးထီၣ်လုာ်ထီၣ်လါ ကွၢ်လီၤတီၢ်ပ့ၤသ့ဒီး အစုဒ့ခီၣ်ဒ့နီၤ အိၣ်န့ၣ်ထံၣ်တၢ်ပူၤလီၢ်ပူၤကျဲ ဖးဃးသူန့ၣ်တဘျီန့ၣ်နီၤ ပှၤလၢသးပူၤဒုန့ၣ် တၢ်သူၣ်ပှံၢ်ထီၣ်တၢ်သးပှံၢ်ထီၣ်တၢ်သးဒိၣ်န့ၣ် ဟဲဖျိးထီၣ်ညါတဘျီဃီနၤရၢကနၤန့ၣ်နီၤ အိၣ်ဝဲတသ့အိၣ်ဝဲတဘၣ်လၢၤဘၣ်ဘျီန့ၣ်နီၤ ကိးဃီၤဝဲဒၣ်ဖိခွါဒီးတီၢ်ပ့ၤသ့န့ၣ် ဟဲဃီၤ ဟဲဃီၤ ဟဲဃီၤလၢအဝဲ ဖးဃးသူဝ့ၢ်န့ၣ် ဟဲဃီၤလံန့ၣ် ဒီးဖဲန့ၣ်ဒူဖိသဝီဖိသ့ၣ်တဖၣ်နာ်က့နီၤဒီး ပှၤမၤလုၢ်အုၣ်ထါဒီးပှၤသံဒီး ပှၤမၤလုၢ်အုၣ်ထါနီၤ ပှၤသးပှၢ်လၢညါသ့ၣ်တဖၣ်န့ၣ် မၤလုၢ်အုၣ်ထါသူၣ်ဝံၣ်သးဆၢ အီၣ်ဒီးအီၣ်ဒီးအီၣ်ဒီးသ့န့ၣ်နီၤ မူၤပျံၤတဂၤတဂၤန့ၣ် ဖးဃးသူန့ၣ်သံကွၢ်ဝဲဒၣ်ဖိခွါဒီးတီၢ်ပ့ၤသ့န့ၣ်လီၤ. မ့ၢ်သုဘၣ်မနုၤလဲၣ်နီၤ, မ့ၢ်သုဘၣ်မနုၤလဲၣ်. ဖဲန့ၣ်ဖိခွါန့ၣ်တဲဝဲဒၣ်န့ၣ်တထီၣ်လၢၤဘၣ်. ဖိခွါန့ၣ်ဟီၣ်လီၤနီၤ. တုၤမ့ၢ်လၢဖိခွါဟီၣ်ဘျီန့ၣ်နီၤ တီၢ်ပ့ၤသ့န့ၣ်မဲာ်ထံလီၤလီၤ. တုၤမ့ၢ်လၢတီၢ်ပ့ၤသ့အမဲာ်ထံလီၤဘျီန့ၣ် တီၢ်ပ့ၤသ့န့ၣ်တဲယၤလဲၣ်နီၤ, သရၣ်ဧၢနီၤ, ပသထ့တံယုၢ်ဝါဒီး သထ့ဖးဒိၣ်ခုၣ်ဘှ့ၤ, အဝဲ သထ့ဖးဒိၣ်ဒီးခုၣ်ဘှ့ၤန့ၣ် မၤသံဝံၤလံ. တကးဒံးဘၣ်န့ၣ်နီၤ, အဝဲပသထ့ဖးဒိၣ်တံယုၢ်ဝါဒီးအမါန့ၣ်နီၤ, ပှၤမၤသံခံဂၤလၢာ်လံ. ဒီးနပျဲၢ်ဖိပျဲၢ်လံၤလၢအဂၤရၢနာ်က့ ဘၣ်ဃးလၢခုၣ်ဘှ့ၤန့ၣ်နီၤ မၤသံဝဲလၢကၠီလံနီၤ. တကးဒံးဘၣ်နီၤ ဆါသးကတၢၢ်တထံၣ်န့ၣ် ဘၣ်ဃးလၢတဲဝဲဒၣ်ဖိခွါမိၢ်န့ၣ်နီၤ, တချုးလၢပှၤမၤသံအပၢ်ဒံးဘၣ်န့ၣ် ပှၤမၤဆူၣ်မၤကၠီၤ ခုၣ်ဘှ့ၤန့ၣ် မၤတရီတပါ မၤဆူၣ်မၤကၠီၤဝဲဒၣ်လၢအဖိခွါမဲာ်ညါဒီး အဝဲပသထ့တံယုၢ်ဝါမဲာ်ညါန့ၣ်နီၤ, မၤဆူၣ်မၤကၠီၤဝဲဝံၤဘျီန့ၣ် ဟဲမၤသံဝဲဒၣ်ပသထ့ ဝံၤဒီးမၤသံဝဲဒၣ်ဘၣ်ဃးလၢ အမါဖိခွါမိၢ်န့ၣ်လီၤနီၤ. ဖဲန့ၣ်ဘျီဒ်န့ၣ် ဖးဃးသူရၤဒုးပှံၢ်တၢ်တဖၣ်ညါန့ၣ်န့ၣ် တဲဝဲဒၣ်တလိၣ်ဘၣ်, တဘၣ်ကိၢ်တဂ့ၤ ကတိၤကီၢ်ဒၣ်ဝဲ, တုၤလၢမ့ၢ်ချုးကဒါက့ၤဒုး ကွၢ်လၢသုအဲၣ်ဒိးမၤန့ၣ် တလိၣ်ဘၣ်, ယကယါန့ၢ်စၢၤသုလၢအဂ့ၤကတၢၢ်, တဘၣ်ကိၢ်ဘၣ်ဂီၤတဂ့ၤ. အဝဲဒၣ်န့ၣ်ဒုးခိးကွၢ်နီၤ, ဝဲဒၣ်အံၤဒုးမ့ၢ်တုၤဒုးဒွးဝဲကဘၣ်လီၤဝဲန့ၣ်ဒုး မ့ၢ်ဘၣ်က့ၤလၢယတီဒုး ယကယါဒုးနကွၢ်ဂ့ၤဝဲန့ၣ် ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲဖိခွါဒီးတီၢ်ပ့ၤသ့နါဒုး ဖးဃးသူတဲဧၢ, ဘၣ်နီၢ်မး, တဘၣ်ကိၢ်တဂ့ၤ, အဘၣ်ဒုးဘၣ်ယၢၤ ဘၣ်ဆၣ်နာ်က့ဒုး ဝံၤလံနီၤ အဃိန့ၣ်ဒုးန့ၣ် ပကပာ်လီၤဝံၤဆိယဖုနီၤ, မ့ၢ်ဝံၤမးန့ၣ် ပက့ၤကွၢ်ကျဲၤဂ့ၤနီၤ. ဖဲန့ၣ်ဖးဃးသူန့ၣ် ဘိလီၤညါသ့န့ၣ် လၢထံတၢၢ်ပူၤန့ၣ် တဂၤဘိလီၤညါထံခွးဖးဒိၣ်လၢ အဝဲထံခွးလၢဝၣ်ကျုၢ်မီပူၤန့ၣ် ဂၤခွးဖးဒိၣ် ဂၤခွးဖးဒိၣ်န့ၣ် ဖိခွါန့ၣ်လၢတၢ်သူၣ်ဘၣ်ဒိသးဘၣ်ဒိ တီၢ်ပ့ၤသ့နာ်က့လၢ တၢ်သူၣ်တမုာ်သးတမုာ် ဖးဃးသူန့ၣ်လၢတၢ်သူၣ်ဘၣ်ဒိသးဘၣ်ဒိန့ၣ် တဂၤဒီးတဂၤန့ၣ် အီၣ်ညါသ့မူပျံၤ ကိးဒံဒၣ်န့ၣ်န့ၣ် မုၢ်ဆ့ၣ်ထီၣ်ဘျီန့ၣ်နီၤ ဂဲၤဆၢထၢၣ်န့ၣ် ခိၣ်သၣ်ဃံဆါတဲဝဲ. ဖဲန့ၣ်ဘျီန့ၣ်နီၤ ပှၤလဲၤခူၣ်လီၤဝံၤဒီးဘၣ်ဃးလၢဖးဃးသူအဖုဝံၤဘျီန့ၣ် ဖးဃးသူဒီး တီၢ်ပ့ၤသ့ဒီးဖိခွါသၢန့ၣ် ပိာ်ထီၣ်လိာ်သးခံလီၤတဘျီန့ၣ် ဖးဃးသူန့ၣ် ထုးထီၣ်ဝဲဒၣ်နးဖးထီတဘ့ၣ်လၢ အဖုဟ့ၣ်အီၤတဘ့ၣ်န့ၣ်နီၤ, အဖုအနးဖးထီတဘ့ၣ်န့ၣ်နီၤ. ဖးဃးသူန့ၣ် ထုးထီၣ်အဖုနးဖးထီတဝဲ နးဖးထီတဘ့ၣ်န့ၣ်နီၤ အတိၢ်ညါသူရူၢ် အတြီၤနာ်က့အိၣ်ညါသူရူၢ်ကနၤနီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ, တုၤမ့ၢ်လၢဖးဃးသူကၠီဝဲဒၣ်ဒီးအဖုနးဖးထီတဘ့ၣ်ဘျီန့ၣ် ပိာ်ထီၣ်လိာ်သးခံသၢန့ၣ် ဟဲက့ၤဝဲဒၣ်ဆူ တဲဝဲဒၣ်တံယုၢ်ဝါသဝီန့ၣ် ဟဲက့ၤဝဲဒၣ်လၢသဝီဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲဟဲက့ၤအိၣ်ဝဲဒၣ်ဖဲသဝီဖဲန့ၣ်တနၤ, အိၣ်ဝဲဒၣ်ဖဲသဝီဖဲန့ၣ်တနၤဝံၤန့ၣ်နီၤ မ့ၢ်ဘၣ်တဲန့ၣ် ဖိခွါန့ၣ်တိၢ်နီၣ်ဝဲဒၣ်ဘၣ်လၢသဝီဖိဖဲန့ၣ်သၢဂၤလွံၢ်ဂၤန့ၣ် လဲၤဟံးဝဲဒၣ်ဒီးအပၢ်တၢ်ထိးတၢ်တီၤအကျိၣ်အစ့န့ၣ်နီၤ. ဖိခွါန့ၣ်တဲဘၣ်ဒၣ်တံ အဝဲ တီၢ်ပ့ၤသ့ဒီးဖးဃးသူန့ၣ် တံဖးဃးသူဧၢနီၤ, သဝီပူၤဖဲန့ၣ် ပှၤအိၣ်သၢဂၤလွံၢ်ဂၤနီၤ, လၢယပၢ်ပှၤမၤတချုးပှၤမၤသံတဘၣ်န့ၣ် သဝီဖိဖဲဟံၣ်သဝီပူၤဖဲန့ၣ် ပှၤအိၣ်သၢဂၤလွံၢ်ဂၤနီၤ, အဝဲသ့ၣ်ပၣ်ဃုာ်လၢပှၤကျါက့ လၢသထ့ဒီးခုၣ်ဘှံးသ့ၣ်တဖၣ်အကျါန့ၣ် ကန့ၣ်ဃီဧါ, ဖးဃးသူတဲဝဲဒၣ် မ့ၢ်ဧါ, မ့ၢ်ဧါဖိခွါ မ့ၢ်ဧါ, မ့ၢ်ဧါဒ်တဲ, မ့ၢ်တံၤနီၢ်ကီၢ်လီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲဖိခွါန့ၣ် တုၤမ့ၢ်လၢတဲယီၤဖးဃးသူဒၣ်ညါဝံၤလီၤန့ၣ်, ဖိခွါဒီးဖးဃးသူန့ၣ် ဖုလီၤဒီးတီၢ်ပ့ၤသ့လၢသဝီန့ၣ်ဆွံနၤ, လဲၤဝဲဒၣ်လၢတဲဝဲပှၤလၢ အယီၤကဒါဘီပှၤလၢအမၤသံဝဲဒၣ်တံယုၢ်ဝါသ့ၣ်တဖၣ်န့ၣ်န့ၣ် အဟံၣ်န့ၣ်, လဲၤတုၤဖဲမ့ၢ်နီၤ ဖိခွါတဲဝဲဒၣ် လဲၤကိးဖိခွါလဲၤကိးဝဲဒ် အိၣ်လၢဟံၣ်ဧါ မုၢ်ဂၤအိၣ်လၢဟံၣ်ဧါနၤ, ဖါတံၢ်အိၣ်လၢဟံၣ်ဧါ, ပှၤဘှ့ၣ်ယုၢ်နၤ ဘၣ်ဆၣ်သနာ်က့ ပှၤအိၣ်လၢဟံၣ်ပူၤလီၤ ဘၣ်မနုၤလဲၣ်န့ၣ်နီၤ, ဖါတံၢ်တဂၤဃီလၢအယိၤကဒါဘီလၢအမၤ အလဲၤကူၣ်သံအဲၣ်ဒိးဝဲဒၣ်လၢကမၤ ကန့ၢ်ဘၣ်ဝဲဒၣ်တ့ယုၢ်ဝါတၢ်ထူးတၢ်တီၤ, ဖါတံၢ်ဖဲန့ၣ်အိၣ်သၢဒၢးလွံၢ်ဒၢးန့ၣ်နီၤ, ဘှ့ၣ်လၢကၠီလီၤတဘျီန့ၣ်, တုၤမ့ၢ်လၢဖါဃးသူပၢၢ်ထီၣ်ဒၣ်ဒီး ဖါဃးသူတဲဘၣ်ဖိခွါန့ၣ် မ့ၢ်ဧါ, နီၢ်ကီၢ်ဧါ နီၢ်ကီၢ် ဖိခွါတဝဲ, ဒီးတီၢ်ပ့ၤသ့တဝဲ မ့ၢ်ဝဲသ့ၣ် ပထံၣ်ဝဲသ့ၣ် ပှၤသၢဂၤလွံၢ်ဂၤအိၣ်ဖဲသဝီပူၤဖဲလီၤ ပသ့ၣ်ညါဝဲသ့ၣ်နၤ, အကမ့မ့ၢ်ကန့ၣ်န့ၣ် ထီၣ်လၢဒၢးဝီနၤ, ဒီးဖဲလၢဖါဃးသူန့ၣ်နီၤ, ကလဲၤထီၣ်လၢဒၢးပူၤဆၢကတီၢ် လဲၤထီၣ်ဝဲဒၣ်လၢဃီသွါ လဲၤထီၣ်ယီၢ်ဃီသွါသီၣ်ကြဲးကြဲးဆၢကတီၢ်န့ၣ်နီၤ, ဖါတံၢ်အိၣ်လၢဒၢးပူၤတဂၤန့ၣ် ဟဲဂီၤလီၤဝဲဒၣ်ဘၣ်ဃးလၢဖါဃးသူအသးနါပှၢ်ဒီးဘီးကၢ်န့ၣ် တဲဝဲဒၣ်, ဟဲဂီၤလီၤဝဲဒၣ်သးနါပှၢ်ဒီးဘီးကၢ်ဒီးဘီးကၢ်န့ၣ် ခွဲးလီၤညီဖဲန့ၣ်တထံၣ်န့ၣ် တဲဝဲဒၣ် တုၤမ့ၢ်လၢပှၤခးဝဲဒၣ်ဖါဃးသူအသးနါပှၢ်ဒီးဘီးကၢ်ဘျီန့ၣ်နီၤ ပှၢ်တဲဝဲ, ဖါဃးသူဆ့ကၤဖးဂီၤတဘ့ၣ်န့ၣ်နီၤ, လီၤလဲၤဟုၣ်လီၤပှီၤညီ ဖျိသးနါပှၢ်လီၤပှီၤညီ, လီၤပှီၤညီဟုၣ်နၤ, ဖဲန့ၣ်ဖါဃးသူတဘျီန့ၣ်ဒွးဘၣ်လံနၤ, နၤအံၤဒ် ကလီၤတံၢ်လံ နၤအံၤ နၤအံၤလီၤ, ဖါဃးသူထီၣ်လၢဒၢးပူၤထံၣ်န့ၣ်နီၤ ပှၤဖိပှၤမါကိးပှၤသူကိးပတီၤ ပှၤဖိပှၤမါဟီၣ်လံနၤ ဘျီန့ၣ်နီၤ ဖါတံၢ်တဂၤန့ၣ် ထုးထီၣ်ဃဲနၤ ကျီဝဲဒၣ်ဖါဃးသူန့ၣ်, လၢကျီဒ့ၣ်ကျီဖါဃးသူ ဖါဃးသူဒ့ၣ်လူၤဖီၣ်လီၤတဲဝဲ, ဒ့ၣ်ကျီဖါဃးသူ ဖါဃးသူဒ့ၣ်လူၤဖီၣ်လီၤ, လၢဖါဃးသူဖီၣ်ချုးန့ၣ်နီၤ တဲဝဲဒၣ်ဖါဃးသူ ကဂီၤချုးထံၣ်န့ၣ် တဲဝဲဒၣ်ဖါတံၢ်တဂၤန့ၣ်နီၤ မၤတပ့ၢ်လၢၤဘၣ်နၤ စုဒ့န့ၣ်နီၤ ဖါဃးသူဝ့ၤထံၣ်န့ၣ် တဲဝဲဒၣ်ဖါတံၢ်တဂၤန့ၣ် စုဒ့န့ၣ် ကၢ်ပြးလီၤ. ဒီးတုၤမ့ၢ်လၢဖါတံၢ်တဂၤန့ၣ် စုဒ့ကၢ်တခီန့ၣ် ကိးပသူညါန့ၣ် မၤစၢၤ မၤစၢၤနီၤ လၢမၤစၢၤမၤစၢၤန့ၣ် တဲဝဲဒၣ် လၢသဝီဘၣ်ဃးလၢဖါတံၢ်တဂၤန့ၣ်ဒီးသကိးသၢဂၤလွံၢ်ဂၤလၢ အကွၢ်ဝဲဒၣ်ဘၣ်ဃးလၢတ့ယုၢ်ဝါဒီးဖိခွါတန့ၢ်ဘၣ်သ့ၣ်တဖၣ်န့ၣ်နီၤ, ဟဲဖုလီၤလီၤ တဲဝဲဒၣ်ကၠီဒီးကျိဂၤခိၣ်ဂၤခိၣ်န့ၣ် ဟဲဃီၤလီၤနၤ ဟဲစံၣ်ဃီၤနၤ ဟဲစံၣ်ဃီၤ ဟဲဝဲဒၣ်ဆူ တဲဝဲဒၣ်ဘၣ်ဃးလၢဖါဃးသူလဲၤထီၣ်ဒၢးတဖျၢၣ်န့ၣ်အပူၤန့ၣ်, လၢဟဲဃီၤဖဲန့ၣ်ဆၢကတီၢ်နီၤ ဖိခွါန့ၣ် အိၣ်ခိးသူၣ်ဃၣ်ဃဲတဲဝဲ တီၢ်ပ့ၤသ့နၤအိၣ်ခိးခါလၢတၢ်ကပၤန့ၣ်, ထုးထီၣ်ဒီးပှၤသ့ၣ်မုၣ်ဂၤကျီဂၤကျီနၤ, လၢဖါတံၢ်ခံဂၤသၢန့ၣ် ဟဲဃီၤန့ၣ်နီၤ, ကၠီဒီးကျိဒီးဝၣ်ဟဲ ဟဲဃီၤ တုၤမ့ၢ်လၢကဟဲလဲၤစံၣ်ထီၣ်ဖဲဒၢးပူၤဆၢကတီၢ်န့ၣ်နီၤ, ဖိခွါန့ၣ်တီဝဲဒၣ်ဘၣ်ဃးလၢဖါတံၢ်အဝဲဒၣ်န့ၣ် ခီၣ်ဒ့န့ၣ် ကၢ်ပြးတခီလၢအဝဲတဂၤန့ၣ်နီၤ, တီၢ်ပ့ၤသ့ကနိတံၢ်ထံၣ်န့ၣ် တဲဝဲ တီၢ်ပ့ၤသ့တီတံၢ်ဖဲန့ၣ်ထံၣ်န့ၣ် အခိၣ်သၣ်ဃံအ့ၣ်ပြံးဒါရဲတဘျီဃီယၤ ဒီးမ့ၢ်ဘၣ်တဲန့ၣ်နီၤ ဖဲဖိခွါတီၢ်ကၢ်ခီၣ်တဂၤန့ၣ်ဒုးကိးပသူကၢ်တၢ်နၤ, လၢကိးပသူနာ်က့နီၤ ဖိခွါန့ၣ်နီၤ, တဘျီန့ၣ်တၢ်တဲဝဲဒၣ်ဘၣ်ဃးလၢ သ့ၣ်မုၣ်ပှၤတ့ အဝဲပှၤကျီဃာ်သ့ၣ်မုၣ် ပှၤတရံးထီၣ်သ့ၣ်မုၣ်ခါန့ၣ် သ့ၣ်မုၣ်ခါန့ၣ်က့တဲဝဲဒၣ်ဘၣ်ညီလၢနကၠီမုၢ်စုန့ၣ် တဲဝဲဒၣ် နတီၢ်တၢ်မုၢ်မဲန့ၣ်ဖဲန့ၣ်, ဖိခွါတီဝဲဒီးတထံၣ်န့ၣ် တဲဝဲဒၣ်ဘၣ်ဃးလၢဖါတံၢ်န့ၣ်နီၤ ခိၣ်သၣ်ဃံန့ၣ်နီၤ သ့ၣ်ဖးခွါ ဖဲဒၢးပူၤတဂၤန့ၣ်န့ၣ်နီၤ, ဖဲန့ၣ်န့ၣ် မ့ၢ်ဘၣ်ဃးလၢဖါဃးသူလဲၤထီၣ်ယါလၢဒၢးပူၤတဂၤန့ၣ်ဟီန့ၣ်, ဖါဃးသူတွံၢ်လီၤလံ တဲဝဲန့ၣ်ဂၤဒုး, အဖိအဟီၣ်အမါအဟီၣ် အဖိကိးပသူအမါကိးပသူကလၢ်န့ၣ် မၤတဂ့ၤ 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 မၤတဂ့ၤနာ်က့နီၤ, ဖါဃးသူယူထုးလီၤတုၤလၢဒၢးခီၣ်ထံးန့ၣ်နီၤ, တဲဝဲ တၢ်ဂၤအံၤနာ်က့ အကဲတၢ်မဲာ်ချံလီၤမ့ၢ်ဧါ, ပှၤကူၣ်သံနပၢ်န့ၣ် ကဘၣ်မ့ၢ်ပှၤတရၢၢ်အံၤလီၤ, အီကၠါန့ၣ်လီၤတံၢ်လီၤ ဖိခွါတဲဝဲမ့ၢ်, ပှၤလၢအကူၣ်သံယပၢ်န့ၣ်နီၤ, မ့တမ့ၢ်လၢပှၤသ့ၣ်တဖၣ်အံၤဘၣ်န့ၣ်နီၤ တမ့ၢ်လၢသထ့ခုၣ်ဘှံးဒီး သထ့ဖးဒိၣ်ဒီးခုၣ်ဘှံးသ့ၣ်တဖၣ်န့ၣ် ကသ့ၣ်ညါဘၣ်, ခီဖျိလၢပှၤသ့ၣ်တဖၣ်အံၤအဃိန့ၣ်နီၤ, ယပၢ်န့ၣ်ကဘၣ်သံန့ၣ် ခီဖျိလၢပှၤသ့ၣ်တဖၣ်အဃိန့ၣ်လီၤ. ပှၤ ဖဲန့ၣ်န့ၣ်နီၤ ဖါဃးသူယီၢ်တံၢ်လီၤပဝဲဒၣ်ဖါတံၢ်တဂၤန့ၣ် အချၢဃံန့ၣ် ဘၣ်ဘၣ်န့ၣ်နီၤ, ဖါတံၢ်တဂၤန့ၣ် တဲဝံသးစူၤလီၤ မၤသံဒံးကီယၤတဂ့ၤနီၤ, ယအိၣ်ဒံးဒီးယဖိယမါနီၤ ဝံသးစူၤမၤသံဒံးယၤတဂ့ၤနီၤ. ဖိခွါဟဲဃီၤလံတဘျီန့ၣ်, ဖိခွါတဲသီၣ်နီၢ်စဲးရ့ သီၣ်နီၢ်စဲးရ့ ဖိခွါထုးထီၣ်နီၣ်တီၢ်တကျီန့ၣ် တီၢ်ညါဝဲဒၣ်ဖါတံၢ်တဂၤန့ၣ် အခိၣ်သၣ်ဃံဒီး အဝဲသ့ၣ်နီၣ် သ့ၣ်ကုာ်တကုာ် သ့ၣ်မုၣ်ကုာ်တကုာ်န့ၣ် လၢဘၣ်ဘၣ်န့ၣ် ဖၢန့ၣ် ဖါတံၢ်တဂၤန့ၣ် ဘှ့ၣ်ဒၣ်ရဲၣ် မဲာ်ချံဘှ့ၣ်ဒၣ်ရဲၣ်တဘျီဃီဒီး အခိၣ်နိပဲလီၤနီၤ. ဖဲန့ၣ်ဆၢကတီၢ်ဘျီန့ၣ်နီၤ ဖိခွါတဲဝဲဒၣ် ပမၤသံပှၤလၢပှၤကူၣ်သံပှၤလီၤ. မ့ၢ်ဘၣ်ဃးလၢဟံၣ်ဖိဃီဖိအဖိအလံၤအဖိမါသ့ၣ်တဖၣ်န့ၣ်ဒုး ပတမၤဘၣ် ဘၣ်မနုၤဃိလဲၣ်, အဝဲသ့ၣ်တဖၣ်န့ၣ် တမၤပှၤဒီး ပှၤမၤပှၤလၢအဖိ ပှၤမၤပှၤလၢအဝၤသ့ၣ်တဖၣ်အဃိန့ၣ်ဒုး ပမၤသံပှၤရဲၣ်လီၤ. ဖဲန့ၣ်ဆၢကတီၢ်နီၤ ဖိခွါမ့ၢ်ဂ့ၤတဲဝဲ တီၢ်ပ့ၤသ့မ့ၢ်ဂ့ၤ ဖါဃးသူမ့ၢ်ဂ့ၤနီၤ, တုၤမ့ၢ်လၢမၤသံဒၣ်ဖါတံၢ်သၢဂၤလွံၢ်ဂၤန့ၣ် ဖဲသဝီဖဲန့ၣ်ဝံၤဘျီန့ၣ် သဝီသးပှၢ်ဒုးဟဲဖုလီၤလံနၤ တဘျီန့ၣ်ဒုး သဝီသးပှၢ်ဟဲဖုလီၤန့ၣ်နီၤ သဝီသးပှၢ်န့ၣ် တဲဝဲဒၣ်ဒ်လဲၣ်န့ၣ် သုတဒူၣ်အံၤဒုး သုတဘၣ်အိၣ်ဖဲသဝီဖဲနီတဂၤလၢၤတဂ့ၤ, ဖိခွါနၤန့ၣ် တဘၣ်အိၣ်ဖဲသဝီပူၤလၢၤတဂ့ၤ. ဖဲန့ၣ်ဖိခွါကွၢ်ဒီးသဝီသးပှၢ်မဲာ်န့ၣ် တဲဝဲဒၣ်ဒ်လဲၣ်န့ၣ်, သဝီသးပှၢ်ဧၢ, နတသ့ၣ်ညါထွဲတၢ်ဂ့ၢ်တၢ်ကျိၤနီတမံၤဘၣ် ဘှ့းဘှးသီၣ်တက့ၢ်. ဒီးဖဲန့ၣ်နီၤ လၢသဝီသးပှၢ်လီၢ်ခံနီၤ အဖိမုၣ်နာ်က့ဟဲယ့နီၤ, အဖိမုၣ်ဟဲလီၤယ့နီၤ. ဒီးဖါတံၢ်သဝီသးပှၢ်နာ်က့အဖိမုၣ်န့ၣ်နီၤ ဒိၣ်ပိာ်မုၣ်ဂ့ၤမး, မ့ၢ်ဘၣ်တဲဖဲသဝီတဖျၢၣ်န့ၣ်အပူၤန့ၣ်နီၤ, သဝီတဖျၢၣ်တကးဘၣ် ဟီၣ်ခိၣ်ဂီၤတၢ်လီၢ်တၢ်ကျဲဖဲန့ၣ်န့ၣ် ဘၣ်ဃးလၢ သဝီသးပှၢ်န့ၣ် အဖိမုၣ်န့ၣ် ဒိၣ်တၢ်ဂ့ၤဒၣ်ဒုးနီၤ, ဒိၣ်တၢ်ဂ့ၤဒုး တလိၣ်နတဲလၢၤဘၣ်, အဒိၣ်တၢ်ဂ့ၤဖျါန့ၣ်နီၤ, မ့ၢ်ဘၣ်တဲန့ၣ်ဒုး ပှၤဖိသၣ်ခွါသ့ၣ်တဖၣ်လူၤဒီဒူၣ်န့ၣ်တဲဝဲ ဒီးဖဲန့ၣ်နီၤ ဖိခွါန့ၣ်န့ၣ် အဝဲကွၢ်သဝီသးပှၢ်ဖိမုၣ်တဂၤန့ၣ် ဂ့ၤဖးယံာ်လံဘၣ်ဆၣ်နာ်က့နီၤ, တကးဝဲဘၣ်ဒီး တမၤဘူးဝဲဘၣ်ယါန့ၣ်မး, ဘၣ်ဆၣ်နာ်က့သဝီသးပှၢ်ဖိမုၣ်န့ၣ် ကွၢ်ဝဲဒၣ်ဖိခွါန့ၣ် ဂ့ၤဖးယံာ်လံနာ်က့န့ၣ် တတဲပၠး တတဲစၢၤဝဲဒၣ်ဖိခွါယံာ်ဘၣ်, ဒီးခံဂၤန့ၣ်နီၤ တတဲသကိးတၢ်ကြီကြီယံာ်ဘၣ်အဃိန့ၣ်ဒီး ထံၣ်လိာ်သးနံၤမိၢ်လံၤမိၢ်လံၤတဂၤတဂၤယါလီၤနီၤ, တမ့ၢ်လၢ ကဃ့အဲၣ် တတဲလိာ်သးတၢ်နီတမံၤဒံးဘၣ်ဖဲန့ၣ်ဆၢကတီၢ်န့ၣ်, ဒီးဖဲတၢ်တနံၤညါန့ၣ်နီၤ တုၤမ့ၢ်လၢသဝီသးပှၢ်ဟဲလီၤဃာ်ဝဲဒၣ်ဖိခွါဒီး တီၢ်ပ့ၤသ့းဒီးဖါဃးသူဘျီန့ၣ် ဖါဃးသူတဲယါလဲၣ်န့ၣ်, သဝီသးပှၢ်ဧၢနီၤ, နဲဒၣ်န့ၣ် အိၣ်လၢနလီၤနီၤ, တၢ်ဂ့ၢ်တၢ်ကျိၤတဘၣ်ဃူဘၣ်ဃးနၤဒံးဘၣ် ခဲခဲန့ၣ်, မ့ၢ်ဘၣ်ဃူဘၣ်ဃးနၤတဘျီမးန့ၣ် ဟးထီၣ်ဂဲၤဆၢထၢၣ်ဒီးတဲစၢၤတၢ်နီၤ, ပှၤမ့ၢ်ဖဲန့ၣ်ဘျီန့ၣ် သဝီသးပှၢ်န့ၣ်ဘှ့ၣ်ယုၢ် တုၤမ့ၢ်လၢဖါဃးသူတဲလီၤတၢ်သဝီသးပှၢ်ဧၢ တဘၣ်ဃးနၤဘၣ်ဘျီန့ၣ် တကၠိဖိန့ၣ် သဝီသးပှၢ်ကနၣ်ထံဒၣ်ဃဲနၤဟ့ၣ်, တဘၣ်ဃးယၤဘၣ်ဒုးသံဝဲလဲၣ်တၢ်ခါဒုး, တၢ်သဝီပူၤပှၤသံသၢဂၤလွံၢ်ဂၤညါ တဘၣ်ဃးဒံးယၤဒုးမ့ၢ်ဝဲလဲၣ် ယကဲလၢသဝီသးပှၢ်ညါဒီး, ဖဲန့ၣ်ဘျီန့ၣ် သဝီသးပှၢ်န့ၣ် တဲဝဲဒၣ်ဖါဃးသူန့ၣ် ဟ့ၣ်, နတဲယၤန့ၣ်တသ့ဘၣ်, သဝီပူၤန့ၣ် ကဲဝဲဒၣ်ယကဲပှၤဒိၣ်ကတၢၢ်လီၤဖဲသဝီတဖျၢၣ်ပူၤန့ၣ်, အဃိဒီးပှၤသ့ၣ်တဖၣ်ဒုး ဘၣ်ဃူဘၣ်ဃးဒီးယၤဝဲသု ပှၤသံသ့ၣ်တဖၣ်ဒုး သုကပာ်ယၤန့ၣ်ဒီး သုကအီၣ်အံၤဒုးမ့ၢ်ဝဲလဲၣ် ပကဘၣ်ခူၣ်လီၤကဘၣ်ဘါဘၢသု ဖါဃးသူတဲဝဲအၢ မ့မ့ၢ်လၢခူၣ်လီၤဘါဘၢက့ၤဒုး ဘၣ်ဃူဘၣ်ဃးဒီးနၤ, ဘၣ်ဃူဘၣ်ဃးဒီးပှၤခဲလၢာ်လီၤ ဘၣ်မနုၤဃိလဲၣ်န့ၣ်နီၤ, ဘၣ်ဃးလၢတၢ်ဂ့ၢ်တၢ်ကျိၤဃီန့ၣ် တဘၣ်ဃးဒီးနၤဘၣ် သဝီသးပှၢ်နီၤ, ဒီးဖိခွါန့ၣ်ကွၢ်ထီၣ်သဝီသးပှၢ်န့ၣ် တဲဝဲတံၤဧၢနီၤ နဲဒၣ်ဒုးတဘၣ်ဃးနၤဘၣ်, ပှၤသၢဂၤအံၤန့ၣ်နီၤ ခီဖျိလၢပှၤသၢဂၤကူၣ်သံယမိၢ်ဒီးယပၢ်အဃိန့ၣ် ယမိၢ်ယပၢ်န့ၣ်သံယ့ၢ်လံနီၤ, ဝ့ၢ်ဖဲန့ၣ်တဘျီဃီန့ၣ် သဝီသးပှၢ်န့ၣ်ဖုးဘၣ်သးနၤ, မ့ၢ်အီၤ ဖိခွါ နမိၢ်နပၢ်သံလံအီၤ, သံလံ, သဝီသးပှၢ်ဧၢ သံလံ သံလံ, ယမိၢ်ယပၢ်ဒုးနီၤ, အဲၣ်ဒိးတဲညီနၤတကဲနီၤ ဆ့ၣ်နီၤ သဝီသးပှၢ် သဝီသးပှၢ်န့ၣ် ဆ့ၣ်နီၤညီတီတီဖဲဟံၣ်လ့ပူၤတဘျီန့ၣ်, တုၤမ့ၢ်လၢဆ့ၣ်နီၤဟံၣ်လ့ပူၤလီၤန့ၣ် ဖိခွါန့ၣ်နီၤ ဆ့ၣ်နီၤဟီၣ်နီၤမဲာ်ထံလီၤနီၤ, မဲာ်ထံလီၤဘျီန့ၣ် ကွၢ်ထီၣ်သဝီသးပှၢ်မ့ၢ်တဲဝဲဒၣ်ဒ်လဲၣ်န့ၣ်, အါ တံၤသဝီသးပှၢ်ဧၢနီၤ, ခီဖျိလၢပှၤသၢဂၤလွံၢ်ဂၤအံၤ လဲၤတၢၢ်ဝဲဒၣ်ယမိၢ်ယပၢ်ဒီး အဲၣ်ဒိးလီကီန့ၢ်ဝဲဒၣ်ယမိၢ်ပၢ်တၢ်ထူးတၢ်တီၤအဃိန့ၣ်နီၤ, လဲၤတဲယိၤဝဲဒၣ်သထ့ဖးဒိၣ်ဒီးအပျဲၢ်ခုၣ်ဘှ့န့ၣ်, ဒီးပှၤသ့ၣ်တဖၣ်န့ၣ်မ့ၢ်ပှၤအၢပှၤသီလီၤ. ဒီးအဝဲသ့ၣ်တဖၣ်န့ၣ် ခီဖျိလၢယမိၢ်ယပၢ်န့ၣ် အဲၣ်ဒိးလဲၤအိၣ်လၢယိၤကီၢ်နီၤ, တအဲၣ်ဒိးအိၣ် တအဲၣ်ဒိးမၤအါထီၣ်ဒုၣ်ဒါလၢၤဘၣ်အဃိန့ၣ်ဒီး အဝဲသ့ၣ်ကလဲၤဆီလဲၤအိၣ်တၢ်လီၢ်တၢ်ကျဲလၢယိၤကီၢ် ကၠီထီၣ်ဝံထီၣ်ဒီးအထူအစ့ အတၢ်ထူးတၢ်တီၤသ့ၣ်တဖၣ်န့ၣ်ခဲလၢာ်နီၤ. အဃိန့ၣ်န့ၣ် ကၠီထီၣ်ဝဲဝံၤဘျီန့ၣ်နီၤ မ့ၢ်ဘၣ်တဲလၢကလဲၤအိၣ်ဝဲဒၣ်ဆူယိၤကီၢ်လီၤ ဒီးယၤသ့ၣ်န့ၣ်, ဒီးပလဲၤလၢကျဲန့ၣ်နီၤ အဝဲသ့ၣ်တဖၣ်န့ၣ်န့ၣ် ဟဲခီဖျိလၢအဝဲသ့ၣ်တဖၣ်တၢ်ကူၣ်အၢကူၣ်သီပှၤဒီး ဟဲမၤသံဝဲဒၣ်ယမိၢ်ဒီးယပၢ်, ဒီးမၤသံဒီးယပၢ်ပျဲၢ်ဖဲန့ၣ်အိၣ်သၢဂၤလွံၢ်ဂၤယဲၢ်ဂၤနီၤ မၤသံဝဲလၢကၠီနီၤ. ဘၣ်ဆၣ်သနာ်က့ ယမိၢ်န့ၣ်နီၤ တချုးလၢပှၤမၤသံယမိၢ်ဒီးယပၢ်ဒံးဘၣ်န့ၣ် ပှၤထိဆိယပၢ်နီၤ, ပှၤမၤဒၢၣ်ဆိယပၢ်နးနးကျံၤကျံၤဝံၤဘျီန့ၣ်နီၤ ယမိၢ်န့ၣ်နီၤ တချုးလၢပှၤမၤသံယမိၢ်ဒံးဘၣ်န့ၣ် ပှၤမၤတရီတပါဝဲဝံၤမး ပှၤသၢၣ်ဝဲအနုၢ်တခီနီၤ, ဘျီပှၤမၤသံဝံၤဒီးယမိၢ်န့ၣ်လီၤ, ပှၤမၤသံဃုာ်ဒီးယပၢ်န့ၣ်လီၤ. ပှၤသဝီသးပှၢ်နာ်က့တဘျီန့ၣ်ဒုးပှံၢ်ထီၣ်လံနၤ, ယပှံၢ်ထီၣ်လံ, ယနာ်က့တဘျီညါဒုး ဖိဒိၣ်ခွါယအိၣ်ဃူဒီးနၤလီၤ, တဘျီညါဒုးယအိၣ်ဃူဒီးနၤဝဲသု. အလၢ်ဖဲန့ၣ်ဘျီန့ၣ်နီၤ လၢဖါတံၢ်သဝီသးပှၢ်နာ်က့ ကိၢ်လိာ်ထီၣ်ဒၣ်လၢတဲဘၣ်ဖိခွါလၢ ယအိၣ်ဃူဒီးနၤဘျီဘျီန့ၣ်နီၤ ဘၣ်ဃးလၢသဝီသးပှၢ်ဖိမုၣ်နာ်က့တဘျီန့ၣ်နီၤ ပှၤနံၤထီၣ်နၤ, နံၤထီၣ်တကးဘၣ်နီၤ သးဒ်သိးအနံၤထီၣ်ဘၣ်ဆၣ်နာ်က့နီၤ လၢအသးပူၤတၢ်တူၢ်ဘၣ်အိၣ်နီၤ, မဲာ်ထံလီၤယလီၤနီၤ လၢအကျီကျါန့ၣ် မဲာ်ထံလီၤဘၣ်သး. ဘျီန့ၣ်နီၤ သဝီသးပှၢ်ဖိမုၣ်တဂၤန့ၣ် ဟဲဃီၤဝဲဒၣ်ဆူဖိခွါန့ၣ်နီၤ, ဟဲဖီၣ်ဟုတံၢ်ဃီၤဖိခွါန့ၣ် ဒီးဖိခွါဖဲန့ၣ်မဲာ်ထံလီၤလီၤ. တုၤမ့ၢ်လၢဖိခွါမဲာ်ထံလီၤဘျီန့ၣ်နီၤ သဝီသးပှၢ်ဖိမုၣ်တဂၤန့ၣ် ဟဲဖီၣ်ဟုတံၢ်ဃီၤန့ၣ် တဲဒၣ်ကၠီဧၢ တဘၣ်ဟီၣ်ရ့နီၤ တဘၣ်နီတမံၤဘၣ်နီၤ, ဖဲသဝီပူၤဒုး ယကကွၢ်ဟုၣ်ကွၢ်ထွဲစၢၤဂ့ၤနၤနီၤ, ယအိၣ်ဒံးနီၤ. ဘၣ်ဃးလၢနကျီနပနၢ်နာ်က့နီၤ ယကွၢ်စၢၤနၤဖဲတသ့ယါလီၤ ယကကွၢ်စၢၤနၤ, ဘၣ်ဃးလၢနမ့ၤဖိထံဖိနီၤ ယမ့ၢ်ဘၣ်ဟဲဖီၣ်စၢၤနၤ, မ့ၢ်ဘၣ်ဟဲဖီၣ်စၢၤနၤတခီတဘျီန့ၣ် ယကဟဲဖီၣ်စၢၤနၤနီၤ. ဒီးတုၤမ့ၢ်လၢသဝီသးပှၢ်ဖိမုၣ်တဂၤန့ၣ် သဝီသးပှၢ်န့ၣ် အဖိမုၣ်န့ၣ်နီၤ အမံၤဝဲလၢနီၢ်ခၣ်ဂ့ၤနီၤ. တၢ်တဲဝဲနီၢ်ခၣ်ဂ့ၤ နီၢ်ခၣ်ဂ့ၤဒီး တၢ်လၢနီၢ်ခၣ်ဂ့ၤတဂၤန့ၣ် ဒိၣ်ဘၣ်မုၢ်ဂ့ၤဒိၣ်မး. ဒီးတုၤမ့ၢ်လၢဟဲဖီၣ်ဟုဃီၤဝဲဒၣ်ဖိခွါဖဲန့ၣ်ဘျီန့ၣ်နီၤ ဖိခွါန့ၣ် ပှၤနီၤ တုၤမ့ၢ်လၢမုၣ်ကနီၤဖိတဂၤတဟဲဖီၣ်ဟုဘၣ်အီၤကန့ၣ်နီတဂၤ တဟးဖီၣ်ဘၣ်မုၣ်ကနီၤစုနီတဘျီဒီး တုၤမ့ၢ်လၢမုၣ်ကနီၤဟဲဖီၣ်ဟုဘၣ်ယါဘျီနီၤ အဝဲနာ်က့ဒုးပှၤလၢအသးပူၤန့ၣ်နီၤ မဲာ်ထံလီၤဘၣ်ဆၣ်နီၤ အသးမုာ်နီၤ. ဖဲန့ၣ်ဖိခွါတဲဘၣ်ဝဲဒၣ်နီၢ်ခၣ်ဂ့ၤန့ၣ် တဲဝဲဒၣ်ဒ့မုၣ်ဧၢနီၤ တၢ်ဘျုးလၢ နမ့ၢ်မၤစၢၤယၤဒုး တၢ်ဘျုးလီၤ. နမ့ၢ်ဟဲဖီၣ်န့ၢ်ယမ့ၤတခီတဘျီန့ၣ်ဘၣ်လီၤနီၤ တဘၣ်နီတမံၤဘၣ်. တဘၣ်ကိၢ်ဘၣ်ဂီၤတဂ့ၤနီၤ, ဘၣ်ဆၣ်နာ်က့ယပၢ်အပျဲၢ်ဖိလၢအပၢ်ဒ်သိး အပုၢ်တံၢ်နီၢ်န့ၣ် ပၢ်ဒ်သိးအကစၢ်ပုၢ်န့ၣ်အိၣ်ဒံးနီၤ, ယတံၢ်ဖးဃး, ယတံၢ်ဖးဃးသူန့ၣ်နီၤ. အဃိန့ၣ် ယပၢ်ပၢ်ဒ်သိး အကစၢ်ပုၢ်တဂၤအဃိန့ၣ်နီၤ, အဝဲနာ်က့ပၢ်ဒ်ဖိတဂၤလီၤ. အဃိန့ၣ်န့ၣ်နီၤ ယပၢ်နာ်က့အပှၤဖိအိၣ်ဒံးဖဲတဂၤခံဂၤနီၤ, တီၢ်ပ့ၤသ့းအိၣ်ဒံးနီၤ, ယတံၢ်တီၢ်ပ့ၤသ့းဒီးတံၢ်ဖးဃးသူအိၣ်ဒံးအဃိန့ၣ်န့ၣ် ဘၣ်ဃးလၢမ့ၢ်လၢထံသ့ၣ်ဒီး နမ့ၢ်အဲၣ်ဒိးဟဲတဖီကၠီၤတခီတဘျီဟဲ နမ့ၢ်တဟဲမုၢ်တချုးမုၢ်တဒါဘၣ်န့ၣ် တဘၣ်နီတမံၤဘၣ်နီၤ. သဝီသးပှၢ်န့ၣ်နီၤ ကွၢ်ဃီၤအဖိမုၣ်တဘျီလံနီၤ, တတဲအါနီတမံၤဘၣ်. ဒီးဘၣ်တဲသဝီသးပှၢ်န့ၣ် ကွၢ်လီၤဝဲဒၣ်ဖိခွါမ့ၢ်တဲဝဲ, ဖိခွါဧၢနီၤ, ဖိဒိၣ်ခွါဧၢနီၤ, တဘၣ်ကိၢ်ရ့နီၤ တံၤတဲ, တဘၣ်နီတမံၤဘၣ် ဖါတံၢ်အိၣ်ဒံးနီၤ ဖဲသဝီပူၤဖဲန့ၣ်. ဘၣ်တဲဖိခွါနာ်က့စးထီၣ်ဖဲန့ၣ်ဝံၤဘျီန့ၣ်နီၤ ဖးဃးသူန့ၣ်နီၤ က့ၤထီၣ်လၢဟံၣ်လၢဃီလၢဟံၣ်ဖးဒိၣ်ပူၤန့ၣ်, က့ၤထီၣ်လၢဟံၣ်ပူၤဘျီန့ၣ်နီၤ တဲသကိးတၢ်ဃဲဃဲဖဲန့ၣ် သဝီသးပှၢ်နာ်က့ၤထီၣ်လၢအဟံၣ်အဃီနီၤ, ဒီးအဖိမုၣ်နီၢ်ခါဂ့ၤန့ၣ် က့ၤထီၣ်လၢအဟံၣ်အဃီန့ၣ်. ဖဲန့ၣ်ဘျီန့ၣ် ဖိခွါန့ၣ် ကွၢ်ထီၣ်ဖးဃးသူမ့ၢ်တဲဝဲဒၣ် တံၤဧၢနီၤ, တံၤဃးသူဧၢနီၤ, ပကမၤဒ်လဲၣ်တဘျီညါ ပတၢ်တီတၢ်ရဲၣ်တၢ်ကျဲၤ ပကဆိကမိၣ်ဒ်လဲၣ်နီၤ. ဖးဃးသူတဲဝဲဒၣ်တလိၣ်ဘၣ် တံၤတဲ, ပအိၣ်မ့ၢ်ပအိၣ်ဂ့ၤလီၤသၢ ပအိၣ်သၢဂၤဒုး ဘၣ်ကိၢ်ဘၣ်ဂီၤနီတစဲးတဂ့ၤ, ဘၣ်ကိၢ်ဘၣ်ဂီၤရ့တံၤတဲ. ဖဲန့ၣ်ဖးဃးသူန့ၣ်နီၤ ထုးဒီးအနးဖးထီလၢအဖုဖး, အဖုအနးဖးထီတဘ့ၣ်န့ၣ်နီၤ, အဒီတိၢ်တဘ့ၣ်န့ၣ် အနးတိၢ်န့ၣ်နီၤ အိၣ်ညါသူယုၢ်နၤ, အဒီတြီၤန့ၣ် အိၣ်သူယုၢ်နၤ, မ့မ့ၢ်လၢအကနၣ်တဘ့ၣ်န့ၣ်ဒုး အ့ၣ်ဖှဲးကၠီၣ် အိၣ်ညါဝါဆှံန့ၣ်နီၤ, အစံၣ်အတိၤန့ၣ်နီၤ အိၣ်ညါဖးဒိၣ်န့ၣ်နီၤ ပှၤဂ့ၤမးဒီတဘ့ၣ်န့ၣ်. ဖးဃးသူန့ၣ်နီၤ ထုးဒီးနးဖးထီတဘ့ၣ်န့ၣ် စှ့ကနၤ, ကလ့ဝဲဒၣ်နီၤ, ကွၢ်လီၤလၢသူလၢကပၢၢ်လၢ ကျ့တၢ်မုာ်မုာ်တဖျၢၣ်န့ၣ်နီၤ. ဖဲန့ၣ်ဖးဃးသူန့ၣ်ဒုး ကျ့နးဖးထီတဘ့ၣ်န့ၣ် ပှၤအ့ၣ်လံန့ၣ်တအ့ၣ်တဘၣ် အ့ၣ်လံန့ၣ်တအ့ၣ်ဒံးဘၣ်နီၤ. ဖဲန့ၣ်နီၤ မ့ၢ်ဘၣ်တဲဖးဃးသူန့ၣ်ဒုး ကွၢ်လီၤတီၢ်ပ့ၤသ့းမဲာ်, ဒီးကျိဖဲဟံၣ်ပူၤကျါ နမၤဂ့ၤကၢ်လီၤ. တီၢ်ပ့ၤသ့းတဲအၢ, အဝဲသရၣ်ဖးဃးသူဧၢ, ကျိဒၣ်န့ၣ်ဒုး ခုၣ်ဘှံးဒီးပှၤန့ၣ် ဟံးဝံၤလၢာ်လံ ကျိလွံၢ်ခိၣ်ယဲၢ်ခိၣ်န့ၣ်, တလိၣ်ဘၣ်ဟံးဒၣ်ဝဲ. ဖဲန့ၣ်ဘျီန့ၣ်နီၤ ဖးဃးသူကွၢ်လီၤဖိခွါမဲာ်န့ၣ်, အါ, ဖိခွါဧၢနီၤ, နဲဒၣ်န့ၣ်ဒုး နတိၢ်နီၣ်နဖါတံၢ်အကွဲးလၢညါကဘၣ်ဒံးလီၤမ့ၢ်ဧါ, တကဲးနမှဲလၢဖါတံၢ်သိၣ်လိနၤန့ၣ်, ဘၣ်လီၤဒံး ဘၣ်လီၤဒံး, ဘၣ်နီတမံၤဘၣ်, ဘၣ်နီတမံၤဘၣ်, မ့ၢ်ပာ်ဒီးနၤဒုးဘူၣ်ပဲၤ, မ့ၢ်ပာ်ဒီးယတံၢ်ဖးဃးသူဒုးယဘူၣ်ပဲၤနၤ. ဖဲန့ၣ်ဘျီန့ၣ် ဖးဃးသူအဖိခွါဒီးတီၢ်ပ့ၤသ့းနီၤနီၤ သၢဂၤန့ၣ်န့ၣ် ဝးလီၤဝဲဒၣ်ဆူတဲဝဲဒၣ်လၢသထ့ဖးဒိၣ်လၢခုၣ်ဘှံးအိၣ်တၢ်လီၢ်တကပၤဒီး တၢ်လီၢ်လံန့ၣ်တကပၤန့ၣ်, သၢဂၤန့ၣ်နီၤ ဒိးထီၣ်ကသ့ၣ်လီၤန့ၣ် ဖျိးလီၤလီၤတဝဲ, ဒိးထီၣ်ကသ့ၣ်တဂၤတဒုန့ၣ် ဖျိးလီၤလီၤ, လဲၤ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  တုၤဝဲဒၣ်လၢ ဘူးတုၤလၢသထ့တၢ်လီၢ်တၢ်ကျဲဘျီန့ၣ် သဝီဖိဖဲန့ၣ်တဖျၢၣ်နီၤ. တုၤဖဲန့ၣ်ဘျီန့ၣ်နီၤ ဖးဃးသူကဲတံၢ်ဝဲဒၣ်ကသ့ၣ်သ့ၣ်တဖၣ်န့ၣ်, ဒီးပာ်တ့ၢ်ဝဲဒၣ်ဖဲသဝီဖဲန့ၣ်လီၤနီၤ. ဒီးဖိခွါဒီးတီၢ်ပ့ၤသ့းသၢဂၤန့ၣ်ဒုး လဲၤက့ၤလၢခီၣ်လီၤတဘျီန့ၣ် လဲၤလၢခီၣ်န့ၣ်နီၤ လဲၤကွၢ်ဟုၣ်ဘၣ်ဃးလၢခုၣ်ဘှံးဒီးသထ့ဖးဒိၣ်သ့ၣ်တဖၣ်န့ၣ် ဘှၢဘှၢတဝဲ, လဲၤကွၢ်ဟုၣ်ဒၣ်ဖဲန့ၣ်ဃဲဃဲဝံၤဘျီန့ၣ်နီၤ မ့ၢ်ဘၣ်တဲလၢဖိခွါန့ၣ် ကွၢ်လီၤဝဲဒၣ်တံၢ်ဖးဃးသူန့ၣ် တဲတံၢ်ဧၢနီၤ, နကမၤလဲၣ်သထ့ဒူၣ်အံၤ နဆိကမိၣ်ကလဲၣ်. ဖဲလီၤန့ၣ် ဖးဃးသူမ့ၢ်တဲဘၣ်ဖိခွါန့ၣ်, တလိၣ်ဘၣ်, ဖါတံၢ်ကထီၣ်ဆိနီၤ, ဖါတံၢ်ကကျဲၤ, ဖါတံၢ်ကကျဲၤဝံၤဘျီန့ၣ် ဘၣ်ဃးလၢနၤဒီးနတံၢ်တီၢ်ပ့ၤသ့းန့ၣ် သုခံဂၤန့ၣ်အိၣ်ဖဲအီၤ, အိၣ်ဃိဒိၣ်အိၣ်ကစုဒုဖိဖဲန့ၣ်, တဘၣ်စံၣ်ထီၣ်စံၣ်လီၤ တဘၣ်ဟိးတဘၣ်ဂဲၤဒီး အိၣ်ခူသူၣ်ဘၣ်စၢၤဝဲဒၣ်ဖဲတၢ်လီၢ်န့ၣ်, သုခံဂၤန့ၣ် သုတဘၣ်လဲၤလီၤစိာ်နီတစဲးတဂ့ၤ, တံၢ်ဖးဃးသူကဝၢ်လီၤတဂၤလီၤ. ဖဲန့ၣ်ဘျီန့ၣ်နီၤ ဖးဃးသူဝၢ်လီၤသွါတဝဲ, ဖးဃးသူတုၤမ့ၢ်လၢဝၢ်လီၤလဲၣ်န့ၣ်နီၤ, တလဲၤမၤသံလၢပှၤဂုၤပှၤဂၤဘၣ်. ဝၢ်လီၤန့ၣ်နီၤ လဲၤမၤသံဒၣ်ဒီးလၢသထ့အဖိလီၤ. လဲၤကွၢ်လီၤသထ့အဖိ အဖိသ့ၣ်တဖၣ်ဒီးအမါသ့ၣ်တဖၣ်န့ၣ် မံတဂၤတဂၤန့ၣ်နီၤ, တၢ်လၢသထ့တဂၤန့ၣ် အမါဒီးအါ, အဖိဒီးအါနၤ. ဖဲန့ၣ်ဘျီန့ၣ်နီၤ ဖးဃးသူဝၢ်လီၤန့ၣ် မၤသံပှၤဖိပှၤမါ မၤသံလၢကၠီတဝဲ ဘၣ်ဃးဖဲ ဟံၣ်ခီၣ်ထံးတၢ်ကပၤဟံၣ်ဖိတဖျၢၣ်န့ၣ် အပူၤလၢသထ့ဖးဒိၣ် ပၢ်ဖိအမါအိၣ်တၢ်လီၢ်တတီၤန့ၣ်န့ၣ်, ဖးဃးသူလဲၤဒ်န့ၣ် မၤသံပှၤကိးသံပှၤမါပှၤကီၢ်န့ၣ် ထီၣ်တဲာ်ကိးဒ်နီၤဒီး ပြးပှၤဖိသ့ၣ်တဖၣ်န့ၣ် ကိးထီၣ်တဲာ်ပှၤဖိသ့ၣ်တဖၣ်န့ၣ် အကီၢ်ကိးဒီးပြးနၤ. ဖဲန့ၣ်ဘျီန့ၣ် ဖးဃးသူန့ၣ် ဟဲက့ၤသွါလီၤ. ဖးဃးသူဟဲက့ၤဘျီန့ၣ် ဖးဃးသူဟဲက့ၤတုၤလၢဖိခွါန့ၣ် တဲဝဲဒၣ်, ဖိခွါ, အဝဲဒၣ်ပီထီၣ်တံၢ်ခံအီၤ တီၢ်ပ့ၤသ့းပီထီၣ်က့ၤကၠီခံန့ၣ်, ပကက့ၤလီၤ, ပကက့ၤအိၣ်ကနၣ်လၢသဝီဖိဖဲတၢ်ကပၤန့ၣ် ပကက့ၤအိၣ်ကနၣ်ဃဲၤ, ပကနၣ်ဝဲတၢ်ကစီၣ်ကမၤသးဒ်လဲၣ်နီၤ ခဲမုၢ်ဆ့ၣ်ဒုး. ဖဲန့ၣ်ဝံၤဘျီန့ၣ်နီၤ, ဖးဃးသူန့ၣ် ထွါပျီဝဲအဒီကနၣ်န့ၣ် ကဲထံၣ်တၢ်သွံၣ်တၢ်စီၤဒီး ထွါပျီကိးပျီသ့ပျီဝဲဃဲဃဲဘျီန့ၣ်နီၤ, တဘျီန့ၣ်နီၤ သၢဂၤန့ၣ် ပီထီၣ်လီၤက့ၤသးခံဃဲနီၤ, ဟဲက့ၤတုၤလၢပှၤသဝီလၢမုၢ်နၤခါလီၤန့ၣ် ဃဲၣ်လီၤက့ၤအကသ့ၣ်နီၤ, ဃဲၣ်လီၤကသ့ၣ်လီၤန့ၣ် မူၤထီၣ်ကသ့ၣ်န့ၣ် လဲၤအိၣ်ဝဲဒၣ်လၢတၢ်ကပၤလၢကွၢ်ကၠိဝဲဒၣ်ဘၣ်လၢသထ့ဖးဒိၣ်ဒီးခုၣ်ဘှံးသ့ၣ်တဖၣ်န့ၣ်, သထ့ဖးဒိၣ်အကသ့ၣ်ကဆီအကျီၢ်ပနၢ်အိၣ်ဧါ, သထ့တဂၤလၢအဒိၣ်ကတၢၢ်ဖဲတၢ်လီၢ်တတီၤန့ၣ်, အတၢ်လီၢ်ဖဲန့ၣ်ဘျီန့ၣ်နီၤ ဘၣ်တဲလၢတၢ်ကပၤန့ၣ် ဖါဃးသူန့ၣ် ကဲထီၣ်ဃာ်ကသ့ၣ်ဃဲလၢတၢ်ကပၤန့ၣ်, အိၣ်ဝဲဒၣ်ဒီးတဲဝဲဒၣ်ထံမူၤတရူးဖးဒိၣ်ဖဲန့ၣ်ဒီးထူၣ်နီၤ, တကးဒံးဘၣ်န့ၣ် လၢတၢ်ကပၤန့ၣ် အိၣ်ဒီးတကွံကျိးဖဲန့ၣ်ဖးလဲၢ်တကျိးန့ၣ်, အဝဲသ့ၣ်သၢဂၤန့ၣ် အိၣ်ဃာ်ဃဲဖဲန့ၣ်နီၤ. အိၣ်ဃာ်ဃဲဘျီန့ၣ် ခိးကနၣ်တၢ်အိၣ်သးဃဲဃဲနၤ, တုၤမ့ၢ်လၢမုၢ်ဆ့ၣ်ထီၣ်ဘျီန့ၣ်နီၤ, ပှၤတဲဝဲဒၣ်သထ့ဖးဒိၣ်န့ၣ်ဒုး ဟီၣ်ကိးပသူညါဧၢ, ဒီးပျဲၢ်အဘီၣ်သ့ၣ်တဖၣ်န့ၣ်ဒုးန့ၣ်ဝဲ တၢ်သီၣ်ပလုၢ်သီၣ်ပာ်လၢ်တၢ်ကိးပှၤကိးပသူသီၣ် ပှၤဃါတၢ်သီၣ် ပှၤတဲတၢ်သီၣ် ပှၤဟီၣ်သီၣ်ပှီၤပှီၤန့ၣ်, ပှၤတဘျီနီၤ ဖါဃးသူကွၢ်လီၤဖိခွါဒီး တၢ်ပသ့မဲာ်သုနၢ်ဟူလီၤမ့ၢ်ယၤန့ၣ်, တဲသုန့ၣ် သုတံဖါဃးသူအံၤတမ့ၢ်ယိယိဖိဘၣ်, တံဖါဃးသူ တံဖါဃးသူန့ၣ်န့ၣ် လၢညါန့ၣ် နပၢ်စဲးကတၢၢ်လီၤ. တံယုၢ်ဝါန့ၣ် အဲၣ်ယၤဒိၣ်ကတၢၢ်ပာ်ဒ်သိး အပျဲၢ်ခိၣ်ဆၢၣ်တကးဒံး ပာ်ယၤဒ်သိးအပုၢ်တဂၤလီၤ. အဃိန့ၣ်န့ၣ် ဖိခွါနၤနာ်က့န့ၣ်နီၤ ယပာ်က့ၤနၤဒ်သိးယဖိခွါတဂၤအသိးလီၤ. အဃိန့ၣ်န့ၣ် တဘၣ်ကိၢ်ရ့ၣ်တံၤတဲ, နအိၣ်ဒီးနတံဖါဃးသူန့ၣ် တလိၣ်ကိၢ်ရ့ၣ် ဖဲန့ၣ်ဘျီမး နကနၣ်ကွၢ်န့ၣ် တဲဝဲဒၣ် ဘၣ်ဃးလၢသထ့တဂၤန့ၣ် တုၤမ့ၢ်လၢအထံၣ်ဒီးအဖိ ပှၤကိးအဖိကီၢ်တဂၤတဂၤ, အဖိသ့ၣ်တဖၣ်န့ၣ် ကိးထီၣ်တဲာ်, တကးဒံးဘၣ် အမါသ့ၣ်တဖၣ်နီၤ ကိာ်ဘိထီၣ်တဲာ်ကိးဂၤဒဲးလီၤ. ပှၤသထ့ဂၤန့ၣ်ဒုး ပှၤနီၤ ဟီၣ်တၢ်ဒုးန့ၣ် ဟီၣ်ဝဲလၢသး ဟီၣ်ဝဲအီၣ်သူ ဟီၣ်လၢသး ဟီၣ်လၢသူၣ် ဟီၣ်လၢသးန့ၣ်နီၤ, ပှၤတုၤလၢဟီၣ်ဝဲတသ့ ဟီၣ်ဝဲတဘၣ် ဟီၣ်ဝဲတကဲ ဟီၣ်တကီလံန့ၣ်, တကးဒံးဘၣ်န့ၣ် အခ့အပှၤသ့ၣ်တဖၣ်န့ၣ်ဒုး သူၣ်ပှံၢ်ထီၣ်သးပှံၢ်ထီၣ်တဲဝဲ ဖဲန့ၣ်ဘျီန့ၣ် ခုၣ်ဘှံးန့ၣ်နီၤ ကွၢ်ထီၣ်သထ့မဲာ်န့ၣ် တဲဝဲသထ့ တလိၣ်ဘၣ် ပှၤလၢအမၤနၤသ့ၣ်တဖၣ်န့ၣ် ယကမၤကၣ်န့ၢ်နၤခဲလၢာ်လီၤ တဘၣ်ကိၢ်ဘၣ်ဂီၤတဂ့ၤ, ယကမၤကၣ်န့ၢ်နၤ, ယကမၤတုၤဒၣ်လဲာ်လၢ ယကဟဲက့ၤဖီၣ်တံၢ်နၤလၢနမဲာ်ညါ, ဒီးယကဟဲက့ၤစဲးတံၢ်နၤလၢနမဲာ်ညါ လၢကွၢ်လၢနအဲၣ်ဒိးမၤဖဲလဲၣ်ဒီး အမျိုးလဲၣ် ကွၢ်လၢနအဲၣ်ဒိးမၤသံလၢနကစၢ်စုန့ၣ် ယကဟဲက့ၤကၠီန့ၢ်နၤ, ယအၢၣ်လီၤနၤလၢယကဟဲက့ၤကၠီန့ၢ်နၤလီၤနၤ. ဖဲန့ၣ်ဘျီန့ၣ် ခုၣ်ဘှံးန့ၣ်နီၤ ကွဲထီၣ်ဒီးအခ့အပှၤသ့ၣ်တဖၣ်န့ၣ်နီၤ ဖဲန့ၣ်ဆၢကတီၢ်န့ၣ် သထ့တဲဝဲဒၣ်ဒ်လဲၣ် တဘၣ်လဲၤတဂ့ၤ ခဲဆၢကတီၢ်န့ၣ်နီၤ ခီဖျိလၢယဖိယမါသ့ၣ်တဖၣ်သံလၢအဃိန့ၣ် ပကဘၣ်ဆီၣ်သီ, ကဆီၣ်သီထီၣ်က့ၤဒံး, ဘျီန့ၣ်နီၤ ပကခူၣ်လီၤဝံၤလၢကၠီဝံၤမး ပကစးထီၣ်က့ၤဆူမဲာ်ညါဒီးပတီၢ်လၢပကရှဲပျီကွံာ်ဘၣ်ဃးလၢ မတၤဟဲမၤသံတၢ်န့ၣ်လဲၣ်န့ၣ်န့ၣ် ပကဃုသ့ၣ်ညါက့ၤနီၤ. ဖဲန့ၣ်ဘျီန့ၣ်နီၤ ဘၣ်ဃးလၢဖါဃးသူဒီးဖိခွါဒီးတီၢ်ပံးသ့းသၢဂၤန့ၣ်ဒီးကနၣ်ဃဲ တုၤမ့ၢ်လၢဖဲန့ၣ်ဝံၤလီၢ်ခံန့ၣ်နီၤ တုၤမ့ၢ်လၢသထ့န့ၣ်နီၤ မၤဘူၣ်မၤဘါထီၣ်က့ၤအဖိအလံၤ ခူၣ်လီၤဝံၤအဖိအမါသ့ၣ်တဖၣ်န့ၣ်ဝံၤဘျီန့ၣ် ပှၤစးထီၣ်ဖဲန့ၣ် ခုၣ်ဘှံးန့ၣ်နီၤ ဒီးအခ့ဒီးအပှၤသ့ၣ်တဖၣ်န့ၣ် ဝၢ်လီၤဆူသဝီတဖျၢၣ်တဖျၢၣ်န့ၣ်နီၤ မၤယုၢ်ကနၤတဲဝဲ ဟးသူၣ်ဂဲၤဖးခူ ဟးကိးပသူကိးပတီၤ ဟးကိးဃါတၢ်ကၢ်တၢ်နၤ ဟးကိးဃါတၢ်ကၢ်န့ၣ် တလိၣ်နတဲလၢၤဘၣ် ဟးကးပှၤညီဒူဖိသဝီဖိလၢ ပှၤထံၣ်ပှၤလီၤဆီနၤ. ဖဲန့ၣ်ဘျီန့ၣ်နီၤ ပှၤတဲကျၢၤအီၤဒ်လဲၣ် ဖဲသဝီတၢ်ကပၤဖဲန့ၣ်တဖျၢၣ်န့ၣ် တဲဝဲဒၣ်လၢ ပထံၣ်ပှၤဟဲဒိးကသ့ၣ်သၢဂၤနီၤ ပထံၣ်ပှၤဟဲဒိးကသ့ၣ်သၢဂၤန့ၣ်နီၤ အိၣ်ဝဲဒၣ်အညါပှၢ်ထီၣ်သးဒုးဖးဒိၣ်အိၣ်တဂၤ, ဒီးအညါပှၢ်ထီၣ်သးအိၣ်တဂၤ, ညါပှၢ်တၢ်န့ၣ် တမ့ၢ်လၢပှၢ်ဒိၣ်ဒိၣ်ဘၣ် ကအိၣ်ဖဲနံၣ် 40 ယၤန့ၣ်အိၣ်တဂၤ, ဒီးအဝဲဂၤန့ၣ်တညါဘီလီၤ ကအိၣ်ဝဲဒၣ်ဖဲ 16 နံၣ် 17 နံၣ်လီၤ အဝဲဒၣ်န့ၣ်ဒုး ဒီးဟဲလီၤဝဲဒၣ်ကျဲလၢန့ၣ်တကပၤန့ၣ်, လၢထံခံဟဲလီၤလၢထံခံကျဲတကပၤန့ၣ်, ခုၣ်ဘှံးန့ၣ်ဒွးလံနၤ, ကဘၣ်မ့ၢ်ဝဲဒၣ်ဖါဃးသူဒီးဖိခွါဒီးတီၢ်ပံးသ့းန့ၣ်လီၤတံၢ်လံ. ဖဲန့ၣ်ခုၣ်ဘှံးသံကွၢ်နၤ, လၢအဝဲတဂၤန့ၣ် အညၣ်သူဧါ ညၣ်သူသူဖးဒိၣ်တဂၤ, ပၣ်ဃုာ်, ကညၣ်သူသူဖးဒိၣ်တဂၤန့ၣ်န့ၣ် ပၣ်ဃုာ်ဝဲသုတၢ်သၢဂၤန့ၣ် အိၣ်ဒီးညၣ်သူသူတဂၤ, အညၣ်ဘီၣ်တဂၤ, ဒီးအဝဲတဂၤန့ၣ် အခိၣ်ဆူၣ်ထီန့ၣ်နၤ ခိၣ်ဆူၣ်ထီတၢ်တဂၤန့ၣ်လီၤ. ခုၣ်ဘှံးဒွးလံနၤ, ဖါဃးသူ, တီၢ်ပံးသ့းဒီးဖိခွါဝဲဒုန့ၣ် ကတိၤကီၢ်ဝဲသုနၤ ပိာ်ခွါဒီးမ့ၢ်ယၤစးထီၣ်ဖဲလီၤနီၤ ခုၣ်ဘှံးန့ၣ် ကွၢ်ထီၣ်ဝဲဒၣ်သထ့မဲန့ၣ်, သထ့ဧၢနီၤ, ဒ်လဲၣ်ဂ့ၤဒ်လဲၣ်ဂ့ၤဒုး ဆၢကတီၢ်လၢတချုးလၢပမၤဖးဒိၣ်တၢ်ဒံးဘၣ်ဒ်န့ၣ်နီၤ, ပကဘၣ်ဟံးတၢ်ဆၢကတီၢ်တစဲးနီၤ အဃိန့ၣ်န့ၣ် ယကက့ၤဆူယသဝီဘျီန့ၣ်နီၤ ယကက့ၤဆူဖုဖးဒိၣ်တစဲး, ယကက့ၤဆူဖုဖးဒိၣ်တစဲး အဃိန့ၣ်န့ၣ်နီၤ ယကက့ၤဟံးန့ၢ်တၢ်ဂ့ၤတၢ်ဝါတၢ်ပံတၢ်ကျၢၤ လၢအသီတမျိုးဒီးလၢအဆူၣ်ထီၣ်တမျိုးနီၤ. ဖဲန့ၣ်ဘျီန့ၣ်နီၤ ခုၣ်ဘှံးန့ၣ် တုၤမ့ၢ်တဲဘၣ်သထ့ဘျီနီၤ, သထ့တၢ်ယကလဲၤပိာ်နခံက့ၤ ဒ်လဲၣ်ဒ်လဲၣ်ဂ့ၤနာ်က့နီၤ ယလိၣ်ဘၣ်ယလီၤယၤသ့ၣ်. ဖဲန့ၣ်ဘျီန့ၣ် ခုၣ်ဘှံးဒီးသထ့န့ၣ်နီၤ ပီလိာ်သးက့ၤဒီးအခ့အပှၤသ့ၣ်တဖၣ်န့ၣ် ဝၢ်လီၤသွါတဲဝဲ ဝၢ်လီၤသွါ လဲၤဝဲဒၣ်လၢခုၣ်ဘှံးသဝီန့ၣ် လဲၤတုၤဝဲဒၣ်လၢခုၣ်ဘှံးအဖုဖးဒိၣ်တၢ်လီၢ်ဖဲန့ၣ်ဘျီန့ၣ်နီၤ, သထ့န့ၣ် ဟ့ၣ်လီၤကျိၣ်ဟ့ၣ်လီၤစ့ဝဲဒၣ်လၢခုၣ်ဘှံးအဖုဖးဒိၣ်န့ၣ် ဟ့ၣ်လီၤဝဲဒၣ်စ့န့ၣ်နီၤ ဒီဒူၣ်တဲဝဲထူစ့ဒီဒူၣ်. ဖဲန့ၣ်ဘျီန့ၣ် ခုၣ်ဘှံးအဖုနာ်က့နီၤ ကယဲၢ်မ့ၢ်တၢ်သ့တၢ်ဘၣ်အိၣ်ဒီး ကသံၣ်ကသီတၢ်ပံတၢ်ကျၢၤအိၣ်ဒီးသ့ၣ်တဖၣ်န့ၣ်နီၤ ဟ့ၣ်လီၤဝဲဒၣ်ဆူသထ့ဖးဒိၣ်တဂၤန့ၣ် အိၣ်ဒီးတကးတဘၣ် ဟ့ၣ်လီၤဝဲဒၣ်ဆူအလံၤခွါခုၣ်ဘှံးအိၣ်ခဲလၢာ်န့ၣ်လီၤနီၤ. ဖဲလၢသထ့ဖးဒိၣ်ဒီးအခ့အပှၤဒီးခုၣ်ဘှံးသ့ၣ်တဖၣ် ဖျိးဝံၤလီၢ်ခံန့ၣ်နီၤ မ့ၢ်ဘၣ်တဲ ဖါဃးသူဒီးဖိခွါဒီးတီၢ်ပ့ၤသ့းသ့ၣ်သၢဂၤန့ၣ်ဒီး တမ့ၢ်အိၣ်ကၠီၤစုယံၤဒီး အိၣ်ဖဲတၢ်ကပီၤတၢ်ကပၤကွၢ်ဟုၣ်တၢ်ဃဲဃဲ, တမ့ၢ်လၢသထ့ဒီးအခ့အပှၤသ့ၣ်တဖၣ်န့ၣ်နီၤ ပိာ်လိာ်သးခံလၢလီၤန့ၣ် ကသ့ၣ်ကဆီအိၣ်တ့ၢ်လီၢ်ခံဧါနီၤ. ဖဲန့ၣ်နီၤ ဖါဃးသူန့ၣ်န့ၣ် ကွၢ်လီၤဝဲဒၣ်ဖိခွါဒီးတီၢ်ပ့ၤသ့းမဲာ်တဲ, မိၢ်ထီၣ်ကဆီရဲၣ်, မိၢ်ထီၣ်ကျီပနၢ်ရဲၣ်, ပကဆါပၠးလီၤ ပကလဲၤမူ. ဖဲန့ၣ်ဘျီန့ၣ် ဖါဃးသူန့ၣ် မိၢ်ထီၣ်ကဆီသၢဒုတဲဝဲ. တကးဒံးဘၣ်န့ၣ်နီၤ တီၢ်ပ့ၤသ့းန့ၣ် မိၢ်ဒီးပှၤကျီၢ်ဒီးပှၤပနၢ်အိၣ်ယဲၢ်ဒုဃုဒု, ဖိခွါန့ၣ်ဒိးဒီးပှၤကဆီဖါတၢ်အံၤလၢကဆီဖါလၢအမဲာ်ဖးထီတဒုန့ၣ် ဒိးထီၣ်သွါနၤ. ဖဲန့ၣ်ဘျီန့ၣ်နီၤ ဖါဃးသူဒီးဖိခွါဒီးတီၢ်ပ့ၤသ့းသၢဂၤန့ၣ် ကဲတံၢ်ဝဲဒၣ်ကသ့ၣ်ဖဲတၢ်ပှၢ်ကျါဖဲန့ၣ်, လဲၤဆါအီၣ်ဟုၣ်ဝဲဒၣ်သထ့အကဆီသ့ၣ်တဖၣ်လီၤတဘျီန့ၣ်, လဲၤဆါလၢကီၢ်ဆၢန့ၣ်, လဲၤဆါလၢဝံၤဘျီန့ၣ်နီၤ ဖါဃးသူန့ၣ်ဒုးကၠီဒီးစ့ဟဲက့ၤဝံဒီးတဂၤတကဒိၣ်န့ၣ်, ဖဲန့ၣ်ဖိခွါန့ၣ်ကၠီစ့တပူၣ်, တီၢ်ပ့ၤသ့းကၠီတပူၣ် ဖါဃးသူကၠီတပူၣ်န့ၣ် ဟဲက့ၤသၢဂၤန့ၣ် နီၤလီၤသးလၢသၢဂၤန့ၣ် ပှဲၤသီသီန့ၣ် ဟဲက့ၤဘျီန့ၣ်နီၤ ဟဲက့ၤတုၤလၢအတၢ်လီၢ်တၢ်ကျဲ ဟဲက့ၤတုၤကဒါလၢကသ့ၣ်အိၣ်တၢ်လီၢ်ဘျီန့ၣ်နီၤ ဒိးထီၣ်က့ၤအကသ့ၣ်န့ၣ် က့ၤထီၣ်ဝဲဒၣ်ဆူအသဝီတၢ်လီၢ်တၢ်ကျဲန့ၣ်လီၤ တဲဝဲ. တုၤမ့ၢ်လၢက့ၤထီၣ်ဝဲဒၣ်တုၤလၢအသဝီတၢ်လီၢ်တၢ်ကျဲဘျီန့ၣ် မ့ၢ်ဘၣ်တဲလၢနီၤ သထ့ဖးဒိၣ်ဒီးခုၣ်ဘှံးန့ၣ်ဒုး အဝဲသ့ၣ်တဖၣ်န့ၣ် ကတဲာ်ကတီၤထီၣ်သးလၢကဟဲထီၣ်ဝဲဒၣ်ဆူဖိခွါအိၣ်တၢ်လီၢ်လၢဖါဃးသူဒီးတီၢ်ပ့ၤသ့းအိၣ်တၢ်လီၢ်န့ၣ်တဘျီန့ၣ်လီၤ. အဝဲသ့ၣ်တဖၣ်န့ၣ် မၤန့ၢ်ကသံၣ်ကသီလၢအဂ့ၤဘျီန့ၣ် ဒွးလၢကဟဲထီၣ်မၤသံဝဲဒၣ်ဖိခွါဒီးဖါဃးသူဒီးတီၢ်ပ့ၤသ့းန့ၣ်လီၤ. မ့ၢ်ဘၣ်တဲန့ၣ်နီၤ ဖါဃးသူန့ၣ်န့ၣ် ပှၤအဝဲန့ၣ်ကိးတၢ်လၢဖိခွါအဂီၢ်ကယီကယီတက့ၢ် ဘၣ်မနုၤဃိလဲၣ်န့ၣ်နီၤ ခီဖျိလၢသထ့ဖးဒိၣ်မ့ၢ်ဂ့ၤဒီး အပျဲၢ်ခိၣ်ဆၢလၢအပျဲၢ်လၢ မ့ၢ်တဲအပျဲၢ်လၢအအဲၣ်ဝဲဒိၣ်ကတၢၢ်ဒ်သိးခုၣ်ဘှံးလၢ အက့ၤဟံးကသံၣ်ကသီသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ် က့ၤဟံးန့ၢ်ကသံၣ်ကသီဘျီန့ၣ်နီၤ မ့ၢ်ဘၣ်တဲန့ၣ် ကသံၣ်ကသီရဲၣ်န့ၣ်အၢလီၤ တဲဝဲဒၣ်ဒ်သိးနခးတနုာ်ကျီတနုာ် နခးတပိၢ်ဘၣ်. ဒီးဖဲန့ၣ်ဆၢကတီၢ်န့ၣ်နီၤ ဘၣ်ဃးလၢဖါဃးသူန့ၣ် ဒွးဝဲနၤ ဖိခွါတဂၤဒုး ယမ့ၢ်တအိၣ်လၢအခီၣ်ထံးဒီး ယမ့ၢ်တကွၢ်ဟုၣ်ဘၣ်ဒုး ပှၤလီၤသးကညီၤလီၤနီၤ. အဃိန့ၣ်န့ၣ် မ့ၢ်ဘၣ်တဲဝဲလၢန့ၣ် ဖါဃးသူန့ၣ် ကွၢ်လီၤဝဲဒၣ်တီၢ်ပ့ၤသ့းမဲာ်န့ၣ် တဲဝဲဒၣ် တီၢ်ပ့ၤသ့းဧၢ နဲဒၣ်န့ၣ် နကက့ၤလၢနမိၢ်နပၢ်အိၣ်ဧါနီၤ ဘၣ်မနုၤဃိလဲၣ်န့ၣ် ဒီးလၢဆၢကတီၢ်ခဲအံၤန့ၣ်နီၤ တၢ်အိၣ်သးတဂ့ၤဒိၣ်ဒိၣ်လၢၤဘၣ် ဒီးတကးဒံးဘၣ်န့ၣ်နီၤ လၢယကတြီဆၢနၤအဂီၢ်န့ၣ် မ့ၢ်တၢ်ကီဒိၣ်မး ဒီးဘၣ်မနုၤဃိလဲၣ်န့ၣ်နီၤ ပကျိနာ်က့ခဲခဲန့ၣ် တအိၣ်ဘၣ်နီၤ. အဃိန့ၣ်န့ၣ် ဒ်သိးလၢနဂီၢ်န့ၣ် ကဲဒၣ်ကီတခါ အဃိန့ၣ်န့ၣ်နီၤ ဘၣ်ဃးလၢပနၢ်သ့ၣ်တဖၣ်အံၤနီၤ က့ၤမူၤဆူ နဟံၣ်နဃီဆူ နမိၢ်နပၢ်အိၣ်တၢ်လီၢ်န့ၣ် ဒီးကသ့ၣ်သ့ၣ်တဖၣ်အံၤ က့ၤမူၤနီၤ. နမူၤတဘျီမ့ၢ်တလၢာ်ဘၣ်န့ၣ် ဟဲမူၤခံဘျီသၢဘျီနီၤ. က့ၤကၠီလၢနမိၢ်နပၢ်အိၣ်တၢ်လီၢ်ဘျီန့ၣ် က့ၤပာ်ဃာ်မူနီၤ ဘၣ်ဃးလၢကသ့ၣ်သ့ၣ်တဖၣ်ဒီးကျီၢ်ပနၢ်သ့ၣ်တဖၣ်အံၤကွၢ်အီၤ ဒီးပာ်အီၤဒ်နကစၢ်တၢ်နီၤ. တကးဒံးဘၣ်န့ၣ် နပုၢ်ဒီးနဝဲၢ်နမိၢ်နပၢ် နမုၢ်အဖါတံၢ်သ့ၣ်တဖၣ်န့ၣ် ကွၢ်စၢၤကျီၢ်ပနၢ်သ့ၣ်တဖၣ်အံၤနီၤ. ဘၣ်မနုၤဃိလဲၣ် ဖဲတၢ်လီၢ်ဖဲအံၤန့ၣ်နီၤ ယကအိၣ်ဒၣ်ဒီးဖိခွါခံဂၤလီၤ. ဘၣ်မနုၤဃိလဲၣ်န့ၣ်နီၤ ဆၢကတီၢ်ခဲအံၤန့ၣ် တၢ်ကိၢ်တၢ်ဂီၤ ဒီးပဝဲသ့ၣ်တဖၣ်နာ်က့ ပမ့ၢ်အိၣ်ဖဲန့ၣ်နီၤ ပဝဲပအိၣ်တ့ၢ်ဖဲခံဂၤန့ၣ် တမ့ၢ်လၢပကွၢ်ကျီၢ်ပကွၢ်ပနၢ်န့ၣ် တချုးယဘၣ်တကးဒံးဘၣ်န့ၣ်နီၤ ပကကွၢ်ကျီၢ်ပနၢ်သ့ၣ်တဖၣ်န့ၣ် တၢ်ဆၢကတီၢ်လၢပဂီၢ်န့ၣ် ကဲတၢ်ကိၢ်တၢ်ဂီၤဆၢကတီၢ် အဃိန့ၣ် ကျီၢ်ပနၢ်သ့ၣ်တဖၣ်အံၤ က့ၤမူၤနီၤ. တီၢ်ပ့ၤသ့းန့ၣ်ကွၢ်ထီၣ်ဝဲဒၣ်ဖါဃးသူမဲာ်တဲဝဲဒၣ် ဒီးသရၣ်ဧၢ နတၢ်န့ၣ်ဒုး ယက့ၤမူၤန့ၣ်မ့ၢ်လံ ဒီးယအဲၣ်ဒိးအိၣ်ဒီးသုယဲလီၤ. ဘၣ်မနုၤဃိလဲၣ်န့ၣ် မ့ၢ်သံန့ၣ် အဲၣ်ဒိးသံတပူၤဃီလီၤ. ဘၣ်မနုၤဃိလဲၣ်န့ၣ် နဲနာ်က့န့ၣ်နီၤ နအဲၣ်ယၤ ဒီးနမုာ်ဒီးယၤနီၤ. ယဲနာ်က့န့ၣ် ယအဲၣ်နၤယမုာ်ဒီးနၤလီၤ. ဘၣ်မနုၤဃိလဲၣ်န့ၣ် ပာ်လီၤသးလၢပုၢ်လၢဝဲၢ်နီၤ. ဖါဃးသူတဲဝဲ တလိၣ်ဘၣ်, က့ၤကွၢ်လၢကျီၢ်ကွၢ်လၢပနၢ်သ့ၣ်တဖၣ်အံၤနီၤ, က့ၤမူၤဃီၤဆူ က့ၤထီၣ်မူၤဆူနဟံၣ်နဃီနဒူနသဝီန့ၣ်. တီၢ်ပ့ၤသ့းနာ်က့တဘျီန့ၣ်နီၤ ဖါဃးသူအဖိခွါနီၤ, တဘျီန့ၣ် ကွဲးလိာ်သးဖဲန့ၣ်ခံဂၤသၢဂၤန့ၣ် မူၤထီၣ်ကျီၢ်မူၤထီၣ်ပနၢ်သ့ၣ်တဖၣ်န့ၣ် ဒီဂီၢ်တဲဝဲ, ဒီးကသ့ၣ်သ့ၣ်တဖၣ်န့ၣ် တုၤမ့ၢ်လၢလဲၤမူၤဝဲတုၤလၢတီၢ်ပ့ၤသ့းအသဝီအိၣ်တၢ်ဆိးတၢ်လီၢ်ဘျီန့ၣ်နီၤ မ့ၢ်ဘၣ်တဲန့ၣ်, တီၢ်ပ့ၤသ့းန့ၣ် က့ၤတဲဘၣ်မိၢ်ပၢ်န့ၣ် မိၢ်ပၢ်ဧၢနီၤ, ကွၢ်စၢၤယၤကျီၢ်ကွၢ်စၢၤယၤပနၢ်သ့ၣ်တဖၣ်အံၤနီၤ, ဖါဃးသူနာ်က့ လဲၤတုၤဖဲန့ၣ်ဘျီန့ၣ်နီၤ တဲတၢ်လီၤ. တဲစၢၤဝဲဒၣ်ဘၣ်ဃးလၢဒူဖိသဝီဖိဘၣ်ဃးလၢ တီၢ်ပ့ၤသ့းအမိၢ်အပၢ်သ့ၣ်တဖၣ်န့ၣ်နီၤ. ဖဲန့ၣ်ဖါဃးသူတဲစၢၤမိၢ်ပၢ်သ့ၣ်တဖၣ်န့ၣ်လၢ ဘၣ်ဃးလၢ ယသကိးဖိယပျဲၢ်ဖိတီၢ်ပ့ၤသ့းတဂၤအံၤနီၤ အဝဲမ့ၢ်ပှၤတဂၤလၢအမုာ်ဒိၣ်မး, ဒီးမ့ၢ်ဘၣ်တဲန့ၣ်အပီၢ်အံၤခံန့ၣ်နီၤ ယအဲၣ်အီၤဒိၣ်မးဒီးအဝဲအဲၣ်ယၤဒိၣ်မးစ့ၢ်ကီးလီၤ. အဃိန့ၣ် ကျီၢ်ပနၢ်သ့ၣ်တဖၣ်န့ၣ် ပာ်ဒ်သိးသုကစၢ်တၢ်, ဒီးပာ်ဘၣ်စၢၤဖဲအံၤနီၤ ကွၢ်ဘၣ်စၢၤ, တကးဒံးဘၣ်န့ၣ် မ့ၢ်တၢ်ဆၢကတီၢ်မ့ၢ်ဂ့ၤထီၣ်က့ၤဒၣ်တဘျီန့ၣ်နီၤ, ပမ့ၢ်ဆါတဘျီန့ၣ် ပကဆါဒ်သိးသိး ဒီးကျိၣ်စ့လၢပန့ၢ်သ့ၣ်တဖၣ်န့ၣ်နီၤ, ပကဟံးဒ်သိးသိး ဒီးပကကွၢ်ထွဲလိာ်သးနီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ဖိခွါန့ၣ် ကွၢ်လီၤဝဲဒၣ်တီၢ်ပ့ၤသ့းမဲန့ၣ် တဲဝဲဒၣ် ကွၢ်ထွဲလၢအဂ့ၤကတၢၢ်နီၤ, ကျီပနၢ်ဒီးယကသ့ၣ်သ့ၣ်တဖၣ်အံၤနီၤ ကွၢ်ထွဲနီၤ. ဖဲန့ၣ်န့ၣ် ဖိခွါန့ၣ်နီၤ မ့ၢ်ဘၣ်တဲန့ၣ် ပှၤအဝဲန့ၣ် ကွၢ်နီၣ်ဝဲဒၣ်အပၢ်ကသ့ၣ်အိၣ်တဒုနီၤ. ပှၤကသ့ၣ်တဒုန့ၣ်ဒုး ကွၢ်နီၣ်ဝဲဘၣ်ဃဲနီၤ ကသ့ၣ်တဒုန့ၣ်န့ၣ် အပၢ်ဒိးဝဲမးမးလီၤ. ဒီးကသ့ၣ်တဒုန့ၣ် ထံၣ်ဆးလီၤ. အဃိန့ၣ်န့ၣ်နီၤ ဖိခွါန့ၣ် ကွၢ်ထီၣ်ဝဲဒၣ်ဘၣ်ဃးလၢဖးဃးသူမဲန့ၣ် ဖါတံၢ်ဧၢနီၤ တံၢ်ဃးသူဧၢနီၤ, ဘၣ်ဃးလၢယပၢ်ကသ့ၣ်တဒုန့ၣ်ဒုး ယဆိကမိၣ်ဒုး ယအဲၣ်ဒိးဒိးက့ၤနီၤ, ယအဲၣ်ဒိးသူက့ၤ ဒ်သိးယပၢ်သူတ့ၢ်ဝဲဒၣ်အသိးန့ၣ်နီၤ. အဃိန့ၣ်ဒုး ကသ့ၣ်တဒုအံၤန့ၣ်နီၤ ယအဲၣ်ဒိးဒိးလီၤ. ဖဲန့ၣ်ဘျီန့ၣ် ဖးဃးသူတဲဝဲဒၣ် အၢ ဒီးလိၣ်ဝဲလဲၣ်နၤ, ကသ့ၣ်တဒုမ့ၢ်ကဲဃဲဒီး အဃိန့ၣ်န့ၣ်နီၤ, ဒ်သိးနသ့ၣ်ညါတ့ၢ်နပၢ်ဒိးဝဲအသိးန့ၣ်ဒီး နမ့ၢ်အဲၣ်ဒိးဒိးန့ၣ်အခံန့ၣ်ဒ်လီၤ ခဲန့ၣ် အတမ့ၢ်လၢအသးပှၢ်ဒံးဘၣ်. ဖဲန့ၣ်ဘျီမ့ၢ်ဘၣ်တဲန့ၣ်နီၤ ဖိခွါန့ၣ် ထီၣ်လၢအပၢ်ကသ့ၣ်ခိၣ်လီၤန့ၣ် ဒ်သိးအပၢ်ကိးဝဲဒၣ်ကသ့ၣ်တဒုန့ၣ်အကျီန့ၣ်နီၤ, ကိးဝဲဒၣ်ဒီးအမံၤဒီးအသၣ်လီၤန့ၣ်, ဖဲန့ၣ်ဘျီန့ၣ် ဖိခွါဒိးထီၣ်ဒီးကသ့ၣ်တဒုန့ၣ်နီၤ, လီၤဂာ်ဒ်သိးလၢသ့ၣ်ညါဝဲဒၣ်ဖိခွါန့ၣ် လီၤတံၢ်လီၤဆဲးလီၤနီၤ, ဒီးကသ့ၣ်တဒုန့ၣ်နီၤ အဲၣ်ဘၣ်ဝဲဒၣ်ဖိခွါတဂၤန့ၣ် ဒိၣ်စ့ၢ်ကီးလီၤတဲဝဲ. ဖိခွါမ့ၢ်မၢလဲၤဖဲန့ၣ်လဲၤ မ့ၢ်မၢပတုာ်န့ၣ် အိၣ်ပတုာ် မ့ၢ်မၢစံၣ်တခွ့န့ၣ် စံၣ်တခွ့လီၤ. ကသ့ၣ်တဒုန့ၣ် ဖးကျၢၤညါနီၤ. ဖဲန့ၣ်ဘျီန့ၣ် ဖးဃးသူဒီးဖိခွါန့ၣ် တဲဘၣ်ဝဲဒၣ်တီၢ်ပ့ၤသ့းလၢ ကဟဲက့ၤဒါက့ၤလၢလီၢ်ခံတဘျီ ဆူအလၢအသဝီန့ၣ်, ဒီးဆၢကတီၢ်ခဲန့ၣ် အဝဲသ့ၣ်န့ၣ် ကက့ၤအိၣ်ဝဲဒၣ်လၢ ဘၣ်ဃးလၢဖိခွါအိၣ်တၢ်လီၢ်လၢအဟံၣ်အဃီ လၢ မ့ၢ်ဘၣ်တဲတံၤယုၢ်ဝါသဝီန့ၣ် က့ၤလီၤက့ၤဖဲန့ၣ်လီၤ တဲဝဲဒၣ်ဖိခွါန့ၣ်. က့ၤလီၤက့ၤတုၤဖဲတၢ်လီၢ်တၢ်ကျဲဖဲန့ၣ်ဘျီန့ၣ်နီၤ, မ့ၢ်ဘၣ်တဲလၢဖးဃးသူန့ၣ် က့ၤတုၤဝဲဒၣ်ဖဲ သဝီဖဲန့ၣ်ဘျီန့ၣ် က့ၤကွၢ်ဟံၣ်တဖျၢၣ်န့ၣ်နီၤ ပှၤဒွဲၣ်အူထီၣ်ဝဲလၢကၠီနီၤ. တုၤမ့ၢ်လၢပှၤဒွဲၣ်အူထီၣ်ဝဲဒၣ်တံၤယုၢ်ဝါဟံၣ်ဖးဒိၣ်တဖျၢၣ်ဃီလၢ ဖးဃးသူဒီးဖိခွါအိၣ်တၢ်လီၢ်ဒီးတဖျၢၣ်န့ၣ်, တုၤမ့ၢ်လၢပှၤဒွဲၣ်အူထီၣ်ဟံၣ်တဖျၢၣ်န့ၣ်ဘျီန့ၣ်နီၤ, ကျိၣ်စ့နာ်က့ၤဘၣ်ဃးလၢဖးဃးသူအစ့န့ၣ်နီၤ ဖဲန့ၣ်တကျါန့ၣ် ပှၤဒွဲၣ်အူထီၣ်ပၣ်ဃုာ်န့ၣ်တနီၤ, ဒီးဟးကၠီဝဲလၢအလိၤန့ၣ် အိၣ်ဝဲတနီၤနီၤ. ဖဲဘျီန့ၣ် မ့ၢ်ဘၣ်တဲဖဲသဝီတဖျၢၣ်န့ၣ်အပူၤနာ်က့နီၤ, သဝီသးပှၢ်တဂၤဃီ လၢအဝဲအဲၣ်ဘၣ်ဝဲဒၣ်တံၤယုၢ်ဝါဒီးအဲၣ်ဘၣ်ဝဲဒၣ်ဒီးဖိခွါ, ဘၣ်ဃးလၢသဝီသးပှၢ်လၢအဖိမုၣ်ဝဲဒၣ်လၢအဝဲနီၢ်ခါဂ့ၤတဂၤန့ၣ်, ဒီးတၢ်တနံၤညါန့ၣ်နီၤ တံၤသဝီသးပှၢ်န့ၣ် တမ့ၢ်ဂၤဃီအိၣ်လၢဟံၣ်ဘၣ်တဲဝဲ, ဒီးအဝဲသ့ၣ်န့ၣ်လဲၤဝဲဒၣ်လၢဃုာ်ပူၤသံၣ်ပူၤနၤဧၢ ဖဲန့ၣ်ဆၢကတီၢ်န့ၣ်, ဒီးတုၤမ့ၢ်လၢတံၤသဝီသးပှၢ်န့ၣ်နီၤ အဝဲနာ်က့ဟဲက့ၤတုၤလၢဟါလီၤခီဒီးထံၣ်ဝဲဒၣ်လၢ ဘၣ်ဃးလၢတံၤယုၢ်ဝါဟံၣ်ဖးဒိၣ်တဖျၢၣ်အံၤ ဟံၣ်သ့ၣ်ဘၣ်ဖးဒိၣ်တဖျၢၣ်အံၤနီၤ, ဘၣ်တၢ်ဒွဲၣ်အူဒွဲၣ်ကဲၤထီၣ်ဝဲဝံၤလၢကၠီနီၤ အိၣ်က့ၤနထံဖးဆါသ့ၣ်တဖၣ်ဘျီန့ၣ်နီၤ, အဝဲနာ်က့ဟဲက့ၤတုၤန့ၣ်ဖုးဘၣ်သးလီၤ. ဒီးသံကွၢ်ဝဲဒၣ်ပှၤဒူဖိသဝီဖိန့ၣ် တဲဝဲဒၣ်, မ့ၢ်မတၤဟဲဒွဲၣ်အူထီၣ်ဟံၣ် မတၤဟဲဒွဲၣ်အူထီၣ်ဃီတဒူၣ်လဲၣ်နီၤ, မတၤဟဲဒွဲၣ်အူထီၣ်ဘၣ်ဃးလၢဖိခွါအပၢ်ဟံၣ် ဖိခွါဟံၣ်တဖျၢၣ်လဲၣ်. တုၤမ့ၢ်လၢသဝီသးပှၢ်န့ၣ် ဟဲက့ၤသံကွၢ်တၢ်ကန့ၣ်ဆၢကတီၢ်န့ၣ်နီၤ, လၢတၢ်ကပၤန့ၣ်နီၤ သဝီသးပှၢ်ထံၣ်ဝဲဒၣ်လၢ ဖးဃးသူဒီးဖိခွါန့ၣ်လီၤ. ဒီးတုၤမ့ၢ်လၢထံၣ်ထီၣ်ဝဲဒၣ်ဖးဃးသူဒီးဖိခွါလီၤန့ၣ် သဝီသးပှၢ်န့ၣ် လဲၤဃီၤဆူဖးဃးသူဒီးဖိခွါန့ၣ် တဲဝဲဒၣ်ဒ်လဲၣ်, ဒီးနဟံၣ်တအိၣ်မၤသးကလီၤတနံၤညါအံၤ ဒီးအူထီၣ်လၢကၠီနၤ ဖဲန့ၣ်ဖးဃးသူတဲဝဲဒၣ်အၢ ဒီးသဝီသးပှၢ်ဧၢ မၤတဘၣ်ဘၣ်တၢ်တခါဒုး, စ့ဒုးအူထီၣ်ဝဲဖဲတဘျုးဘးညါ, ဒီးတကးဒံးဘၣ်န့ၣ်နီၤ, ပှၤတဒူၣ်ဒုးဆိကမိၣ်သးဒုးတမ့ၢ်လၢအအိၣ်ကယံၤဘၣ်နီၤ, အဃိန့ၣ် ဟဲဒွဲၣ်တၢ်တနံၤညါဒီး ယဟဲက့ၤတုၤခဲခဲက့လီၤ. ဒီးသဝီသးပှၢ်န့ၣ်တဲဝဲဒၣ် ယၤနာ်က့ယဟဲက့ၤတုၤခဲလီၤ, အဝဲဖးဃးသူဧၢ ဖဲန့ၣ်သဝီသးပှၢ်ဒီးဖးဃးသူန့ၣ်တဲသကိးတၢ်နီၤ, တဲသကိးတၢ်ဖဲန့ၣ်တကၠိဖိန့ၣ်နီၤ သဝီဖိအိၣ်တဂၤန့ၣ်, ပှၤသဝီဖိတဂၤဟဲဃီၤကဲရဲၣ်ကဲရဲၣ်, ဟဲဃီၤဝဲဒၣ်လၢ တဲဝဲဒၣ်ဘၣ်ဃးဝဲဒၣ်လၢဖးဃးသူဘျီန့ၣ် တဲဝဲဒၣ်ဒ်လဲၣ်, နဟံၣ်ဒုးတနံၤညါအံၤန့ၣ်နီၤ, ဘၣ်ဃးဝဲဒၣ်လၢသထ့ဖးဒိၣ်ဒီးခုၣ်ဘှံးဒီးအပျဲၢ်သ့ၣ်တဖၣ်န့ၣ်န့ၣ်, ဟဲဒွဲၣ်အူထီၣ်ဝဲဝံၤလံနီၤ ဘၣ်ဆၣ်သနာ်က့ ပှၤတဒူၣ်န့ၣ် မ့ၢ်အက့ၤမ့ၢ်တက့ၤလဲၣ်နီၤ, ယကွၢ်ကၠိဖဲမုၢ်ကၢန့ၣ်, လၢထံဒၢၣ်အီကပၤသဝီကပၤထံဒၢၣ်အီလၢသဲးကျိးတၢ်လီၢ်ဖဲန့ၣ်န့ၣ်နီၤ, အိၣ်မးဒီဒူၣ်လီၤ, ကအိၣ်ညါပှၤဂၤ30ဘျဲၣ်40ညါ, အိၣ်မးန့ၣ်တဂၤတဂၤတဂၤမၢယုၢ်လီၤဒီးအဖျီၣ်ခံ တိၢ်လံဂၤကွ့ၢ်ဂၤကွ့ၢ်ဂၤဘ့ၣ်ဂၤဘ့ၣ်ဒီးထဲကူဂၤကုာ်ဂၤကုာ်တကးဒံးဘၣ်န့ၣ်နီၤ, ပှၤကံၣ်ဒုၣ်သ့ၣ်တဖၣ်န့ၣ်န့ၣ် ဆဲးညါထိကွ့န့ၣ်ပှဲၤပှဲၤတဲဝဲ ဒီးဖဲန့ၣ်သဝီဖိတဂၤန့ၣ် တုၤမ့ၢ်လၢလဲၤတဲဘၣ်ဝဲဒၣ်ဖးဃးသူဒီးသဝီသးပှၢ်ဒီးဖိခွါဖဲန့ၣ်ဆၢကတီၢ်န့ၣ်, သဝီသးပှၢ်တဲဝဲဒၣ်အၢ, မ့ၢ်ကန့ၣ်ဒုးပှၤစံးတပ့ၤလၢၤဘၣ်, ယနာ်က့နီၤ ယဖိမုၣ်ဒုးပှၤ, အဝဲတနံၤညါန့ၣ်နီၤ လဲၤလၢဃုာ်ဟဲက့ၤဒီး, ယမါနာ်က့ဒုးပှၤ, မ့ၢ်ဘၣ်ဃးလၢပှၤတဒူၣ်သထ့ဒီးခုၣ်ဘှံးတဒူၣ်န့ၣ် ဒုးမ့ၢ်ထံၣ်ဒီးယဖိမုၣ်ဒုးခဲကၢဒုးတညီဘၣ် ဒီးဖဲသဝီတဖျၢၣ်အပူၤန့ၣ်နီၤ ယဖိမုၣ်မုၣ်ကနီၤပှၤဒိၣ်ထီၣ်န့ၣ်နီၤ အိၣ်က့ၤဒၣ်ထဲယဖိမုၣ်တဂၤလီၤ. ဘၣ်ဃးလၢပှၤဂုၤအဂၤဒၣ်န့ၣ် အါတက့ၢ်လၢဖိဒံဖိသၣ်လဲၤလဲၤလီၤ. ဘၣ်ဃးလၢပှၤမုၣ်ကနီၤလၢအဂုၤအဂၤန့ၣ် တအိၣ်နီတဂၤလၢၤဘၣ်အဃိန့ၣ်နီၤ အိၣ်ထဲယဖိမုၣ်တဂၤဒုး ယသူၣ်ကိၢ်သးဂီၤဒၣ်လၢယဖိမုၣ်ဃီနီၤ. ဖဲန့ၣ်ဘျီန့ၣ် ဘၣ်ဃးလၢဖါဃးသူန့ၣ် ကွၢ်တဝီသးပှၢ်မဲာ်တဲဝဲဒၣ် မၢကဒါက့ၤနဖိမုၣ်န့ၣ် ဒီးနမါန့ၣ် ဒီးနကစၢ်န့ၣ်နီၤ က့ၤကဒါလၢဆူသုလဲၤဖဲးဃုာ်ဖဲးသံၣ်တၢ်လီၢ်န့ၣ် တဘၣ်ဟဲက့ၤဒံးတဂ့ၤ ဆၢကတီၢ်ခဲအံၤန့ၣ် သဝီသးပှၢ်န့ၣ် ကွၢ်လီၤဖါဃးသူမဲာ်ဃဲဃဲတဲဝဲဒၣ်ဒ်လဲၣ်န့ၣ် မ့ၢ်ဘၣ်ဃးလၢဖါတံၢ်သဝီသးပှၢ်ဒုးတလဲၤဘၣ်. ဘၣ်ဆၣ်နာ်က့ကမၢက့ၤဝဲဒၣ် ယဖိမုၣ်ဒီးယမါန့ၣ်ဒုး ယကမၢလဲၤကဒါဆူဘၣ်ဃးလၢဃုာ်ပူၤသံၣ်ပူၤလီၤ. ကမၢလဲၤအိၣ်ခူသူၣ်က့ၤလံန့ၣ်တပၤလီၤဖဲန့ၣ်န့ၣ် ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ တုၤမ့ၢ်လၢတံၤသဝီသးပှၢ်န့ၣ် က့ၤလၢအမါအိၣ်ဘျီန့ၣ် တဲဘၣ်အမါန့ၣ် မါဧၢနီၤ ဆၢကတီၢ်ခဲဒုးတၢ်အိၣ်သးတဂ့ၤဘၣ်. လၢထံဒၢအီၣ်ကပၤန့ၣ် လဲၤလီၤဒၢအီၣ်ထံအီၣ်ဒၢအီၣ်နိနီတဂၤတဂ့ၤ. ဖဲန့ၣ်န့ၣ်နီၤ ခုၣ်ဘှံးဒီးသထ့ဖးဒိၣ်သ့ၣ်တဖၣ်န့ၣ်န့ၣ် ပှၤ ဟဲညါဒီဖှဲးအိၣ်ညါဒီဒူၣ် လၢစံပျီကပၤန့ၣ် တကးဒံးဘၣ်န့ၣ်နီၤ ဖဲထံဒၢအီၣ်ကပၤ ဘၣ်တဲလၢတခိးကျါမ့ၢ်ဂ့ၤ, တိၢ်ရ့ၣ်ကကျါမ့ၢ်ဂ့ၤ, ဒီးသဲး ဘၣ်တဲဖဲသဲးပှၤသဲးကျိးဖးလဲၢ်တဘ့ၣ်န့ၣ်အပူၤန့ၣ် အိၣ်တစှၤဘၣ် အိၣ်ညါမးအသူၣ်ဖးန့ၣ် တဝဲအဃိန့ၣ်န့ၣ် နၤဒီးယဖိမုၣ်န့ၣ် လဲၤကဒါက့ၤဆူဃုာ်ပူၤန့ၣ် သုခံဂၤန့ၣ် ဝံထီၣ်ဒီးကပၢၤ ဝံအါထီၣ်ဒီးကပၢၤတဖျၢၣ် တကးဒံးဘၣ်န့ၣ်နီၤ ကၠီအါထီၣ်ဒီးဘုဘ့ၣ်ဟုသးန့ၣ် ကၠီအါထီၣ်ဒီးဟုသးခံတလီၤသၢတလီၤ ဖဲန့ၣ်ဘျီန့ၣ် တုၤမ့ၢ်လၢတဝီသးပှၢ်န့ၣ် တဲဘၣ်ဝဲဒၣ်အဖိမုၣ်ဒီးအမါယါန့ၣ် ဝံၤဘျီန့ၣ်နီၤ အဖိမုၣ်နာ်က့ပျံၤတၢ်လီၤတဘျီန့ၣ် တုၤလၢအဖိမုၣ်န့ၣ်နီၤ နီၢ်ခါဂ့ၤန့ၣ် ပျံၤတၢ်ဘျီန့ၣ် နီၢ်ခါဂ့ၤန့ၣ်နီၤ ကွၢ်လီၤလၢတၢ်ခၢၣ်သးလၢသဝီခၢၣ်သးန့ၣ် ထံၣ်ဝဲဒၣ်ဖိခွါဘျီန့ၣ် နီၢ်ခါဂ့ၤန့ၣ် ဟဲစံၣ်လီၤညါတူၤတူၤတူၤလၢဖိခွါန့ၣ် တဲဝဲဒၣ် ဖိခွါဧၢနီၤ ယဲဒုးယကလဲၤစံၣ်လၢ အဝဲယဃုာ်ပူၤလီၤနီၤ ခဲခဲဒုး အဃိန့ၣ် ယကလဲၤဒီးယမိၢ် ဒီးမ့ၢ်ဘၣ်တဲန့ၣ်နီၤ နဲဒၣ်နာ်က့အိၣ်တ့ၢ်လၢလီၢ်ခံန့ၣ် ယနၢ်ဟူလၢ နပၢ်ဒုၣ်အဒါဒီးနဒုၣ်နဒါန့ၣ် ဟဲအါမး အဃိန့ၣ်န့ၣ် မၤလၢအဂ့ၤကတၢၢ်နီၤ ဖိခွါန့ၣ်ကွၢ်လီၤနီၢ်ခါဂ့ၤတဘျီတဲဝဲဒၣ် မၤမ့ၢ်ချံအီၤ မုၢ်ဘိးကဟါလံနီၤ အဃိန့ၣ် လဲၤကဒါဆူ နပၢ်တဲနၤန့ၣ် လၢဃုာ်ပူၤသံၣ်ပူၤန့ၣ် က့ၤလဲၤကဒါဒီးနမိၢ်န့ၣ် ဖဲန့ၣ်နီၤ နီၢ်ခါဂ့ၤဒီးအမိၢ်န့ၣ်နီၤ ခံဂၤန့ၣ်ဒုးကတီၤထီၣ်သးဒီးတၢ်ဘိၣ်တၢ်စၢၤန့ၣ်နီၤ ကၢထီၣ်ဒီးခိၣ်မုၣ်ခိၣ်မီၤန့ၣ် ဖျီတဲဝဲ လဲၤကဒါက့ၤဆူလၢဃုာ်ကျါဒီးကပၤန့ၣ်လီၤ. မ့ၢ်ဘၣ်ဃးလၢဖါတံၢ်သဝီသးပှၢ်န့ၣ်နီၤ အဝဲတဘျီညါန့ၣ်ဒုး ကွၢ်လီၤဝဲဒၣ်ဖိခွါဒီးဖါဃးသူမဲာ်တဲဝဲဒၣ် ပိာ်ခွါလီၤမ့ၢ်ဧါ တဘျီညါအံၤ ဖါတံၢ်သဝီသးပှၢ်ဒုး ဖါတံၢ်ကဖျဲးန့ၢ်သုလၢအဂ့ၤကတၢၢ်ယဲလီၤ. ဒီးဖဲန့ၣ်န့ၣ်နီၤ မ့ၢ်ဘၣ်တဲတံၤသဝီသးပှၢ်တနာ်က့န့ၣ် ပှၤ တစဲးတမဲာ်န့ၣ် န့ၢ်ယဲနၤလၢအကျီလၢကျါန့ၣ်နီၤ ကွၢ်လီၤဝဲဒၣ်ဖိခွါမဲာ်တဲဝဲဒၣ် ဖိဒိၣ်ခွါ နကမၤဖါတံၢ်ကျိဧါ. ဖိခွါတဲဝဲ အါ ကျိမိၢ်ဒုးမၤတံၤသဝီသးပှၢ် ဘၣ်မၤကျိတခိၣ်ဝဲ. ဖဲန့ၣ်နီၤ သဝီသးပှၢ်န့ၣ် ကဲထုးထီၣ်ကျိတခိၣ်အံၤလီၤဝဲန့ၣ် ကဲထုးထီၣ်ကျိတခိၣ် မ့ၢ်ကျိမတၤဒုးတသ့ၣ်ညါဘၣ်ဒီး ဒီပုၢ်ဝဲၢ်သ့ၣ်န့ၣ် ကျိတခိၣ်တဲဝဲ. ဘျီဟ့ၣ်လီၤဝဲဒၣ်ဖိခွါန့ၣ် မ့ၢ်ဖါဃးသူဒုးထုးထီၣ်နးဖးထီတဘ့ၣ်လီၤန့ၣ် တဲဘၣ်သဝီသးပှၢ်န့ၣ် တံၤသဝီသးပှၢ်ဧၢ နဲဒၣ်အံၤန့ၣ် အိၣ်တ့ၢ်နၤဖဲန့ၣ် ဘၣ်ဃးလၢယကလဲၤလီၤဆူပှၤသဲးကျိးလၢယကလဲၤလီၤတိကီၢ်ဒီးခုၣ်ဘှံးဒီးသထ့ဖးဒိၣ် ဒီးပှၤသ့ၣ်တဖၣ်န့ၣ်န့ၣ် ယကလဲၤလီၤလီၤ တဘျီန့ၣ် ယအိၣ်တသ့အိၣ်တဘၣ်လၢၤဘၣ် ခီဖျိလၢဟဲဒွဲၣ်အူထီၣ်ဒီးဟံၣ်ဒီးဃီလၢာ်လံဘျီညါဒုး ဖဲန့ၣ်ဘျီန့ၣ်နီၤ ဖါဃးသူဒီးဖိခွါန့ၣ် ဘျီန့ၣ်ဘၣ်တဲတံၤသဝီသးပှၢ်နာ်က့ဒုး ပှၤ တဲအီၤလၢကလဲၤလီၤ ဘျီန့ၣ်သၢဂၤန့ၣ် ဝၢ်လီၤလီၤနၤ သဝီသးပှၢ်လဲၤဆိကတၢၢ်လီၤ. ဖါဃးသူတဲဝဲဒၣ်သဝီသးပှၢ်န့ၣ် လဲၤတဲဝဲဒၣ်ဘၣ်ဃးလၢသထ့ဖးဒိၣ်ဒီးခုၣ်ဘှံးသ့ၣ်တဖၣ်န့ၣ် မၢလဲၤလီၤလၢစံပျီပူၤန့ၣ်နီၤ မၢလဲၤလီၤလၢစံပျီပူၤကိးဂၤဒဲးန့ၣ် မ့ၢ်ပာ်လီၤသးလၢပိာ်ခွါမ့ၢ်ဘူၣ်တၢ်န့ၣ် ပှၤတဘျီန့ၣ်နီၤ ဖါတံၢ်သဝီသးပှၢ်လဲၤတဲဘၣ်ခုၣ်ဘှံးန့ၣ် နမ့ၢ်ပာ်လီၤသးလၢပိာ်ခွါန့ၣ် လဲၤလီၤလၢစံပျီဖးလဲၢ်ပူၤန့ၣ် နထံၣ်ဧါ နကွၢ်လီၤဖဲစံပျီဖးလဲၢ်ပူၤန့ၣ် လၢအပၢၤဖးလဲၢ်တဘ့ၣ်န့ၣ် လၢပှၤထူဘီညီနုၢ်စံပျီဖးလဲၢ်တဘ့ၣ်န့ၣ်န့ၣ် လဲၤလီၤလဲၤလီၤ. ဖဲမ့ၢ်န့ၣ် ခုၣ်ဘှံးဒီးသထ့ဖးဒိၣ်ဒီးအခ့ဒီးပှၤသ့ၣ်တဖၣ်န့ၣ်နီၤ တဘျီန့ၣ် ကၠီထီၣ်ဒီးကျိဒီးဝၣ် မ့ၢ်ဘၣ်တဲန့ၣ်နီၤ ဒီးကသ့ၣ်ဒီးကဆီန့ၣ် လဲၤလီၤဝဲဒၣ်ဆူ တဲဝဲဒၣ် စံပျီဖးဒိၣ်တကပၤန့ၣ်လီၤ. တုၤမ့ၢ်လၢဖျိလီၤတုၤလၢစံပျီတၢ်လီၢ်တၢ်ကျဲဖဲန့ၣ်ဘျီန့ၣ်နီၤ ကွၢ်လၢစံပျီဖးလဲၢ်ခိးပျီဖးလဲၢ်တဘ့ၣ်န့ၣ်အပူၤန့ၣ် ဖိခွါဒီးဖါဃးသူဆၢထၢၣ်ဖဲန့ၣ်လီၤ. တုၤမ့ၢ်လၢဖိခွါဒီးဖါဃးသူဆၢထၢၣ်ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ် ပှၤခုၣ်ဘှံးဒီးနံၤညါလၢအကလုၢ်ဖးဒိၣ်န့ၣ်နီၤ ကိးပသူကၢ်တၢ်နၤ အဝဲတနံၤညါအံၤဒုး ကဘၣ်တိကီၢ်ဝဲသု မ့ၢ်ယါ အဲၣ်ဒိးတိကီၢ်ဖးယံာ်လံ ဘၣ်ဃးလၢဖိခွါ ဖိခွါ ဖးဃးသူအံၤဒုး သုခံဂၤဒုး ယကယါသုတနံၤဃီလၢပြးလီၤ သုတဘျီညါန့ၣ်. ပှၤသထ့ဖးဒိၣ်နာ်က့နီၤ ဒီးခွ့လီၤလၢကသ့ၣ်ခိၣ်န့ၣ် ကၠိကနၤ, ထုးထီၣ်ဒီးနးဖးထီတဘ့ၣ်လီၤတဘျီန့ၣ်. တုၤမ့ၢ်လၢသထ့ဖးဒိၣ်ဖုလီၤလၢကသ့ၣ်ခိၣ်ကၠိ ထုးထီၣ်ဒီးနးဖးထီတဘ့ၣ်လီၤန့ၣ် အခ့အပှၤသ့ၣ်တဖၣ်န့ၣ်ဒီး ထုးထီၣ်ဒီးကျိဒီးဝၣ်န့ၣ်, ဝၢ်လီၤလီၤတဘျီန့ၣ်. ဖဲန့ၣ်ဘျီန့ၣ် ဖါတံၢ်သဝီသးပှၢ်တဲယၤလဲၣ်န့ၣ်, ဟ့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 , ဘၣ်ဃးလၢနပျဲၢ်နဘီၣ်သ့ၣ်တဖၣ်န့ၣ်န့ၣ် တဘၣ်ဃးဘၣ်, ဒီးကျိဒီးဝၣ်န့ၣ်တပၣ်ဘၣ်, မ့ၢ်ဘၣ်မ့မ့ၢ်လၢကျီန့ၣ် မ့မ့ၢ်လၢကျီလၢဒီန့ၣ် ကျီဒီဒ်သိးသိးလီၤ. တဘၣ် မ့မ့ၢ်တခီတဂၤန့ၣ် တခီတဂၤလီၤ. မ့မ့ၢ်တခီခံဂၤန့ၣ် တခီခံဂၤ, သုတဘၣ်မၤအါစှၤတဂ့ၤ, သုဟဲမၤန့ၣ်တသ့ဘၣ် သဝီသးပှၢ်တဲယၤန့ၣ်. သဝီသးပှၢ်တုၤမ့ၢ်လၢတဲဒၣ်ယၤဘျီန့ၣ်နီၤ သထ့ဖးဒိၣ်န့ၣ် ကွၢ်ဃီၤသဝီသးပှၢ်မဲာ်တဘျးလၢအုၣ်ကနၤန့ၣ် တဲဝဲဒၣ်ဒ်လဲၣ်, သီၣ်တဂ့ၤ သီၣ်တဂ့ၤ သဝီသးပှၢ်, နၤန့ၣ် ယနၢ်ဟူလၢနဖိမုၣ်တဂၤ တနၤညါန့ၣ်နီၤ, နမ့ၢ်တဟ့ၣ်မံယၤဒီးနဖိမုၣ်ဘၣ်ဒုး နၤအံၤဒုးန့ၣ် ယကဒီၣ်တဲနကိာ်ဘိလၢပျးလီၤတနၤညါန့ၣ်. သဝီသးပှၢ်န့ၣ် ကွၢ်ထံဒီးသထ့ဖးဒိၣ်မဲာ်န့ၣ်, ဒီးနစးဝဲသ့, နဆိကမိၣ်ယၤလၢမတၤလဲၣ်, ညၣ်အုၣ်ဘၢဒုးနမ့ၢ်ယံာ်ဝဲလဲၣ်နၤ, ဒီးနဟဲစးဝဲညၣ်အုၣ်ဘၢသ့နီၤ, နစးစံၣ်မးကၠီသံၣ်လၢနၤ အလၢဟဲစးဝဲထံၣ် ဟဲဃီၤဝဲထံၣ်, ဟဲဃီၤ, ဟဲဃီၤ, ပှၤသထ့နာ်က့ဒုးကိၢ်လိာ်တၢ်လံတဘျီန့ၣ်, လၢမ့ၢ်တဲသဝီသးပှၢ်ကိးဘူၣ်လီၤန့ၣ်, ဖဲန့ၣ်နီၤ, ပှၤခုၣ်ဘှ့ဒီးသထ့ဖးဒိၣ်န့ၣ် ဖုလီၤလီၤနၤတဘျီန့ၣ်, ဖုလီၤခံဂၤန့ၣ် မ့ၢ်ဘၣ်တဲဖးဃးသူဒီးဖါတံၢ်သဝီသးပှၢ်န့ၣ် ဖုလီၤလီၤ. ဖဲန့ၣ်ဘျီန့ၣ်နီၤ သဝီသးပှၢ်န့ၣ် တဲဘၣ်ဖိခွါန့ၣ် အိၣ်ခိးဘၣ်စၢၤဒ်တဲ နမ့မ့ၢ်နၤန့ၣ်, ဖါတံၢ်ကလီၤထံၣ်နၤ, ဖါတံၢ်ဒီးဖးဃးသူန့ၣ်နီၤ ကတွဲတပျၢ်နၤနီၤ ကွၢ်ဝဲတဘျီ. ပှၤဖိခွါဒုးတဲဘၣ်ဖါတံၢ်သဝီသးပှၢ်န့ၣ် တံၤဧၢ နဲနသးပှၢ်လံနီၤ, မၤလၢတဂ့ၤ မၤလၢတဂ့ၤ, ပျဲလီၤလၢဖိဒိၣ်အံၤန့ၣ် ဖိဒိၣ်ကယါထံၣ်နၤ, ပှၤတဘၢဘၢနၤ ဆ့မၢညါလဲၣ်ပှၤဒိၣ်အံၤ မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, ပှၤသထ့ဖးဒိၣ်ဒီးခုၣ်ဘှ့နာ်က့ ပှၤခံဂၤနာ်က့ဒီး တုၤမ့ၢ်လၢလဲၤဟံးကဒါက့ၤ ကသံၣ်ဖးဒိၣ် ကသံၣ်ပံကသံၣ်ကျၢၤသ့ၣ်တဖၣ်န့ၣ်ဝံၤဘျီန့ၣ်နီၤ နၤလီၤအသး ပှၤဆဲးလီၤဒီးအလိၤအယီၢ် ဆဲးလီၤဒီးဒီန့ၣ်နီၤ တနုာ်ဘၣ်နၤ. ဖဲန့ၣ်ဆၢကတီၢ်န့ၣ်နီၤ ဖးဃးသူန့ၣ်ကွၢ်ထံနၤ ပှၤဝဲဒူၣ်ဒီးပ့ၤ, အဃိန့ၣ်န့ၣ်နီၤ ဖးဃးသူန့ၣ် တဲဘၣ်ဝဲဒၣ်ဘၣ်ဃးလၢဖိခွါန့ၣ်နီၤ, ဖိခွါဧၢ, တံၤတဲ, တံၤကတဲနၤတၢ်တမံၤနီၤ ဟဲဃီၤဆိလၢတံၤအိၣ်နီၤ, ဘၣ်သ့ၣ်သ့ၣ်ဒုးနီၤ တံၤတဲတနံၤညါဒုးန့ၣ် ပကဘၣ်တိၢ်ကီၢ်ဒၣ်ဝဲဒုး တၢ်ဆူၣ်တၢ်ကိၤလီၤ တံၤကတဲနၤ. ဘၣ်မနုၤဃိလဲၣ်နီၤ တံၤဒုးတအဲၣ်ဒိးလၢနအိၣ်တီၢ်ဝဲဖဲဘၣ်နီၤ, အဃိန့ၣ်ဒုးတံၤအဲၣ်ဒိးလၢနကပူၤအဃိန့ၣ်န့ၣ် တံၤကတဲနၤဒ် က့ၤထီၣ်ဆူသဝီပူၤန့ၣ်, က့ၤထီၣ်လၢသဝီပူၤလီၤန့ၣ် က့ၤအိၣ်ခိးဃာ်ပၢ်စၢၤဖါတံၢ်လၢသဝီသးပှၢ်အဟံၣ်လီၢ်ခံန့ၣ်, ဖါတံၢ်တအဲၣ်ဒိးလၢနအိၣ်ဖဲဘၣ်, ဖါတံၢ်အဲၣ်ဒိးလၢနက့ၤထီၣ်ဆိဘၣ်စၢၤလၢဖါတံၢ်သဝီသးပှၢ်ဟံၣ်လီၢ်ခံဖဲန့ၣ်န့ၣ် အိၣ်ဒီးတိၤတြီၤဖဲန့ၣ်, က့ၤအိၣ်ခူသူၣ်ဘၣ်စၢၤဖဲန့ၣ်နီၤ. ဖါတံၢ်ကျဲၤတၢ်ဖဲမ့ၢ်ဝံၤန့ၣ် ဖါတံၢ်ကက့ၤဆူနအိၣ်နီၤ, ဘျီန့ၣ်နီၤ ဖါတံၢ်ကစံၣ်ကွဲနၤလီၤ. ပှၢ်ဖိခွါန့ၣ် ကွၢ်လီၤဖးဃးသူမဲာ် သံဂ့ၤမူဂ့ၤ အိၣ်တ့ၢ်ဂ့ၤဒုး တသ့ၣ်ညါလၢၤဘၣ်. ဘၣ်ယၤတဘဲ ဒ်လဲၣ်ဒ်လဲၣ်ဒီး, မ့ၢ်ကၢ်န့ၣ်လီၤဖးဃးသူတဲဝဲဒၣ် မ့ၢ်ကၢ်န့ၣ်န့ၣ်နီၤ, ကွၢ်လၢနၤလီၤ. ဘၣ်မနုၤဃိလဲၣ်နၤ, ဖါတံၢ်န့ၣ်နီၤ ကတြီဆၢနၤအဂီၢ်ဒုး ကဲတၢ်ကီတၢ်ခဲဖးဒိၣ်ညါ ဘၣ်မနုၤဃိလဲၣ် ဖါတံၢ်နာ်က့လၢကစၢ်တဂၤအဂီၢ်လီၤ ခဲခဲဒုးန့ၣ်. ဒီးတကးဒံးဘၣ်န့ၣ်နီၤ, ပှၤဝဲသ့ၣ်တဖၣ်န့ၣ် အိၣ်ဒီးခ့ဒီးပှၤအါဒိၣ်မး, ဒီးကျိသ့ၣ်တဖၣ်န့ၣ်နီၤ ကနဲၣ်ဃိးပှၤဆူဖှိၣ်န့ၣ် ကျိဂၤခိၣ်ဂၤခိၣ်ပြးလီၤ. အဃိန့ၣ်န့ၣ် ခဲကၢန့ၣ်နီၤ ပှၤမ့ၢ်ခးတပှၢ်ကတၢၢ်န့ၣ်ဒုး ပဝဲသ့ၣ်တဖၣ်ဒုး မ့မ့ၢ်လၢဖါတံၢ်ဖးဃးသူဒုးတဘၣ်ကိၢ်ဘၣ်. ဘၣ်ဆၣ်မ့မ့ၢ်နၤဒီးသဝီသးပှၢ်ဒုး ယဒီသဒၢသုတန့ၢ်လၢၤဘၣ် ဘၣ်မနုၤဃိလဲၣ်န့ၣ် ပှၤအါဂၤနီၤ. ဖဲလီၤန့ၣ် ဖိခွါနာ်က့ဒုး ဒ်သိးဖါတံၢ်ဖးဃးသူတဲအီၤသိးန့ၣ်ဘျီန့ၣ် တဘျီန့ၣ်နီၤ ဖိခွါန့ၣ် ဒ်သိးဖါတံၢ်ဖးဃးသူတဲပၢ်လၢက့ၤထီၣ်ဆူသဝီသးပှၢ်ဟံၣ်တၢ်လီၢ်ကပၤဖဲတိၤတြီၤဖဲန့ၣ်, ဖဲန့ၣ်ဘျီဖိခွါန့ၣ်နီၤ တဘျီန့ၣ်ကွၢ်ဝဲဒၣ်လံာ်ဝါလံာ်ဝါလီၤန့ၣ် ကၢထီၣ်ခံဖျိးလီၤ. ကၢထီၣ်ခံဖျိးဘျီန့ၣ်နီၤ ဖးဃးသူဒီး ဘၣ်တဲဖါတံၢ်သဝီသးပှၢ်န့ၣ်နီၤ သထ့ဖးဒိၣ်ဒီးခုၣ်ဘှ့ဒီးအပျဲၢ်သ့ၣ်တဖၣ်န့ၣ် နုာ်လီၤလီၤတဘျီန့ၣ်, လၢနုာ်လီၤဘျီန့ၣ်နီၤ ဖးဃးသူထုးထီၣ်နးဖးထီန့ၣ်ကျီလီၤနၤ ကျီ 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 ကျီတပှၢ်တၢၢ်ဖဲန့ၣ်နီၤ, ပှၢ်ဖးဃးသူဒုးန့ၣ် မ့ၢ်ဘၣ်တဲတၢ်တဘျီန့ၣ် ဒ့ၣ်ကျီဒ့ၣ်ဆူၣ်ထီၣ် ဒ့ၣ်ကျီဒ့ၣ်ဆူၣ်ထီၣ် ဒ့ၣ်ပှၤဒ့ၣ်ကျီဘၣ် ဒ့ၣ်ကျၢၤထီၣ် ဒ့ၣ်မၤထီၣ်လီၤနၤ, ကျီညါ ကျီ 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 ကျီညါဒီး တဲဝဲဒၣ်ဒီးခုၣ်ဘှ့န့ၣ်, ဒီးမ့ၢ်ဘၣ်တဲခုၣ်ဘှ့ ဒီးသထ့ဖးဒိၣ်ခံဂၤန့ၣ် ယါဒီးဖါတံၢ်သဝီသးပှၢ်ဒီးဖးဃးသူန့ၣ်, ကျီတပှၢ်တၢၢ်ဖဲန့ၣ်န့ၣ်နီၤ မ့ၢ်ဘၣ်တဲစ့ပျီန့ၣ် ခုၣ်လံလူၢ်တဝဲ တုၤမ့ၢ်လၢခုၣ်လံလူၢ်ဘျီန့ၣ် ခုၣ်ဘှ့န့ၣ် တဲဘၣ်ဝဲဒၣ်အခ့အပှၤဒ်လဲၣ်န့ၣ်, လူၤဖီၣ်ဒ်သးဖိခွါတဂၤန့ၣ်, လူၤဖီၣ်ဒံးအချုး, သုလူၤဖီၣ်မ့ၢ်တချုးဘၣ်ဒီး သုမ့ၢ်ဟဲက့ၤန့ၣ် ယကမၤသံသုလီၤ. လူၤဖီၣ်န့ၢ်ယၤမ့ၢ်ချုးနီၤ ယကအဲၣ်ဒိးမၤသံလၢယကစၢ်လီၤပှၤတဂၤန့ၣ်န့ၣ်. ဖဲန့ၣ်ဘျီန့ၣ်နီၤ တုၤမ့ၢ်လၢဖိခွါန့ၣ် စံၣ်တလၢထီၣ်လၢ အဝဲစ့ပျီကပၤလၢနကွၢ်လၢအလီၢ်ခံနီၤ ပှၤလူၤအီၤဒီဖှဲးလီၤတဘျီန့ၣ် တုၤမ့ၢ်လၢပှၤလူၤအီၤဒီဖှဲးန့ၣ် ပှၤကလူၤအီၤန့ၣ် ပှၤကအိၣ်လၢအဂၤလၢအဆံညါနီၤ တဲဝဲ. ဖဲပှၤလူၤအီၤဘျီန့ၣ် ပှၤဖိခွါန့ၣ် ကံၣ်က့ၤကံၣ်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 ထီၣ်တုၤလၢသဝီပူၤလီၤန့ၣ်နီၤ, က့ၤကံၣ်လီၤလၢတဲဝဲ သဝီသးပှၢ်ဟံၣ်လီၢ်ခံန့ၣ် အိၣ်ဒီးတိၤတြီၤတၢ်ပူၤဖဲန့ၣ်တခါနီၤ. ဖဲန့ၣ်ဖိခွါန့ၣ် က့ၤအိၣ်ဖဲန့ၣ် ဃဲကနၤ ဆဲးထီၣ်ဒီးကျိန့ၣ်နီၤ, ဂီၤထီၣ်ဘၣ်ဘၣ်လီၤဖဲတၢ်ပူၤခိၣ်ထီန့ၣ် ဟဲလီၤတဂ့ၤ ဟဲဒုးခးလီၤဝဲဒုး, သးသမူတဖျၢၣ်ဒုးတကးလၢၤဘၣ်. ဟဲလီၤဒုးခးတၢ်ဟီဝဲဒုး မ့မ့ၢ်ဖဲဒုး, ဖဲန့ၣ်တုၤမ့ၢ်လၢတဲဝဲဒၣ် ဘၣ်ဃးဝဲဒၣ်လၢခုၣ်ဘှံးသထ့ဖးဒိၣ်အပျဲၢ်သ့ၣ်တဖၣ်န့ၣ်နီၤ, လူၤဝဲဒၣ်ဖိခွါန့ၣ်တချုးဘၣ်နၤ, တုၤမ့ၢ်လၢဖိခွါလီၤမၢ်ဝံၤလီၤန့ၣ် လူၤဃုညါဒီသဝီဃုန့ၢ်သဝီထီၣ်လၢပှၤဟံၣ်ပူၤဃီပူၤ, ဒွဲၣ်အိၣ်ထီၣ်ဒီးပှၤဟံၣ်ပှၤဃီသ့ၣ်တဖၣ်န့ၣ်နီၤ တထံၣ်ဝဲဒၣ်ဖိခွါဘၣ်နီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢဖိခွါန့ၣ်နီၤ, အဝဲအိၣ်ခိးသူၣ်ဖဲန့ၣ်ဘၢလီၤ, မ့ၢ်ဘၣ်တဲအိၣ်ဝဲဘၢဘၢတၢ်လီၢ်တတီၤန့ၣ် ပှၤတထံၣ်ကြီဘၣ်နၤ. ဖဲန့ၣ်အိၣ်ဝဲဘၢနီၤ ဒီးကျိတခိၣ်ဖဲန့ၣ်, မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ဖးဃးသူန့ၣ်ဒုးကျီဝဲဒၣ်ဒီး မ့ၢ်ဘၣ်တဲသထ့ဖးဒိၣ်န့ၣ် ကျီဒီးသထ့ဖးဒိၣ်ဘျီန့ၣ် မ့ၢ်ဘၣ်တဲသဝီသးပှၢ်နာ်က့နီၤ, ခုၣ်ဘှံးန့ၣ်, မ့ၢ်ဘၣ်တဲကျီဒီးခုၣ်ဘှံးတပျၢ်လီၤန့ၣ် ခုၣ်ဘှံးန့ၣ် မၤသံဝဲဒၣ်သဝီသးပှၢ်လီၤ. တုၤမ့ၢ်လၢခုၣ်ဘှံးန့ၣ် ကျီသံမၤသံဝဲဒီးသဝီသးပှၢ်ဖဲန့ၣ်ဝံၤဘျီန့ၣ်နီၤ အိၣ်တ့ၢ်ဖးဃးသူတၢ်လီၤနၤ. အိၣ်တ့ၢ်ဖးဃးသူတၢ်လီၤ ဖးဃးသူန့ၣ် ကျီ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 နာ်က့ဒီး ကျီဒီးပှၤအါဂၤဘျီန့ၣ် မ့ၢ်ဘၣ်တဲသထ့တၢ်နာ်က့ ကျီန့ၢ်လီၤနၤ. ကျီတန့ၢ်ဘၣ်နာ်က့ ဒ်သိးလၢပှၤပ့ၤပှၤကျၢၤယါန့ၣ်နီၤ ကျီတဘၣ်နီတမံၤဘၣ်နၤ. ဒ့ၣ်ကျီဒ့ၣ်ဟဲနအိၣ် ဒ့ၣ်ကျီဒ့ၣ်ဟဲနအိၣ်ယါန့ၣ်နီၤ, ဘၣ်ဃးလၢဖးဃးသူနာ်က့ယါလီၤတဲဝဲဒၣ်ဒီးခုၣ်ဘှံးန့ၣ်. ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ် ဖးဃးသူကွၢ်သဝီသးပှၢ်တုၤလၢသဝီသးပှၢ်န့ၣ်အလီၤတီၢ်ဘျီန့ၣ်နီၤ, ပှၤဖးဃးသူဒွးဒုးတဘျီယါဒုး အိၣ်က့ၤတဂၤဒုး ဂံၢ်လီၤကၢ်ဂံၢ်မၢလၢဒုး တညီလၢၤဘၣ် ပှၤကဖီၣ်မူဒံးယၤဒီးပှၤကမၤသံယၤလီၤ. ဒီးဖဲန့ၣ်ဘျီန့ၣ်နီၤ, ဖးဃးသူန့ၣ် ကွၢ်လၢခုၣ်ဘှံးဒီးသထ့ဖးဒိၣ်ခံဂၤန့ၣ် လီၤဘှံးလံ ပှၤခံဂၤနာ်က့ဒီး ပျဲၢ်တနီၤနာ်က့ဒုး စုတိၢ်ခီၣ်ကၢ်ကလၢ်နၤ, တိၢ်ဒီးဝဲဒၣ်ဒီးဖးဃးသူန့ၣ် ဖးဃးသူကျီဝဲဒၣ်သထ့ အပျဲၢ်ဖိပျဲၢ်လံၤန့ၣ် သံတဘျုးဂၤညါ တဲဝဲ သံဃုဂၤနွံဂၤညါ. ဒီးမ့ၢ်တဲဖဲန့ၣ်ဘျီနီၤ ဖးဃးသူန့ၣ်ကွၢ်ပှၢ်နၤ, ကွၢ်ကျဲလံတဘျီန့ၣ် ဘၣ်စံၣ်လီၤ. မ့ၢ်တစံၣ်ဘၣ်ဒုးတညီလၢၤဘၣ် တၢ်အိၣ်သးတခါဒုးတဘၣ်လီၢ်ဘၣ်စးလၢၤဘၣ်. ဖးဃးသူန့ၣ်ဂုၤလီၢ်ခံ ကယီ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  ဂုၤတုၤလၢခီဘီကပၤပဲလံဧါ ပဲလံဧါဘျီန့ၣ်နီၤ, သထ့ဖးဒိၣ်န့ၣ်လူၤအီၤတကုာ်တကုာ်နၤ. ဖဲန့ၣ်ဘျီန့ၣ်နီၤ တုၤမ့ၢ်လၢ ဖးဃးသူဂုၤလီၢ်ခံဘျီန့ၣ် သထ့ဖးဒိၣ်နာ်က့န့ၣ် ဒီးခုၣ်ဘှံးန့ၣ် ပှၢ်တဲလိာ်သးခံဂၤန့ၣ် ပှၢ်တဂၤဒုးမ့ၢ်ဂုၤအခံတုၤလၢပှၢ်ကျါတၢ်ကပၤဖဲန့ၣ်ဒုးတညီဘၣ်. ခဲကပမ့ၢ်လဲၤဒုးပပှၤန့ၣ်လူၤမ့ၢ်တလူၤစၢၤပှၤဘၣ်ဒုး ပမၤခံဂၤဒုးတညီဘၣ်ပှၤတဂၤအံၤဒုး ဖဲန့ၣ်ဆၢကတီၢ်န့ၣ်နီၤ, ခုၣ်ဘှံးဒီးသထ့ဖးဒိၣ်န့ၣ် တဲဝဲဘၣ်လူၤလီၤ. ခုၣ်ဘှံးန့ၣ်တဲဘၣ်သထ့ဖးဒိၣ်န့ၣ်လူၤ, ပကလူၤမၤဒံးအသံလီၤ. ဘၣ်မနုၤဃိလဲၣ်န့ၣ်နီၤ, ပမ့ၢ်တလူၤမၤဒံးအသံဘၣ်ဒုးတညီဘၣ်. ဘၣ်မနုၤဃိလဲၣ်န့ၣ်န့ၣ်, ဘၣ်ဃးဝဲဒၣ်လၢဖးဃးသူတဂၤအံၤန့ၣ်နီၤ, ပမ့ၢ်တမၤသံဘၣ်ဒုးတညီဘၣ်. ဖဲန့ၣ်ဆၢကတီၢ်န့ၣ်နီၤ, သထ့ဖးဒိၣ်ဒီးခုၣ်ဘှံးခံဂၤန့ၣ်ဒၣ် ကသံၣ်န့ၣ်မၤသးဆူၣ်ဒိၣ်ထီၣ်န့ၣ် အဝဲဖးဃးသူလံနီၤတဘျီန့ၣ်, ဒီးပှၤကျီသ့ၣ်တဘၣ်နီတမံၤလၢၤဘၣ်န့ၣ် လူၤဝဲဒၣ်ဖးဃးသူန့ၣ်ဒူဒူလီၤနၤ, လူၤဝဲဘိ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 , မ့ၢ်ဘၣ်တဲလၢဖးဃးသူန့ၣ် ဂုၤအခံန့ၣ် စံၣ်တကုာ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 ် ပှၤလူၤအီၤကွ့ၢ်ကွ့ၢ်လီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, ဖးဃးသူတဲဘၣ်ဝဲဒၣ်ခုၣ်ဘှံးန့ၣ်, သုလူၤယၤမ့ၢ်ချုးန့ၣ်နီၤ တဘၣ်နီတမံၤဘၣ်, ယကီၢ်တကုာ်န့ၣ် ယကဟ့ၣ်ဒိး ယခိၣ်သၣ်ခံတဖျၢၣ်န့ၣ် ယအဲၣ်ဒိးဟ့ၣ်လီၤသုလီၤနၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ် ခုၣ်ဘှံးဒီးသထ့ဖးဒိၣ်န့ၣ် ပှၤခံဂၤန့ၣ်ကရီတၢ်နၤ, အဲၣ်ဒိးမၤသံဝဲဒၣ်ဖးဃးသူန့ၣ် တကဲလၢၤဘၣ်လၢအကျီအကျါန့ၣ်နီၤ. ဖဲန့ၣ်န့ၣ် မ့ၢ်ဘၣ်တဲန့ၣ်နီၤ, သထ့အပျဲၢ်ဖိပျဲၢ်လံၤလၢလီၢ်ခံတဒိၣ်နာ်က့ဒီးကျိတဝၣ်န့ၣ် ပှၤလူၤဖှိၣ်ဝဲဒၣ်ဘၣ်ဃးလၢဖးဃးသူဒ်သိးကဖီၣ်မူဒံးလီၤနၤ. ဖဲလီၤန့ၣ်နီၤ ခုၣ်ဘှံးတဲဖိလံၤသ့ၣ် လူၤဖီၣ်ကိးဂၤဒဲး, လူၤလူၤကၠီတကၢး, ဖီၣ်မ့ၢ်ချုးန့ၣ် ပကဒီၣ်ဝဲအကီၢ်တဘျီဃီနၤ, ပကဟံးအခိၣ်သၣ်ခံတဖျၢၣ်အံၤန့ၣ်. ဖဲလီၤန့ၣ် ဖးဃးသူန့ၣ်ဒွးလၢပှၤ, ယဖုဒုးဟ့ၣ်တ့ၢ်ယၤဖဲတဘိနၤ, တချုးလၢအသံဒံးဘၣ်န့ၣ် ဟ့ၣ်တ့ၢ်ယၤဖဲတဘိ, ဖဲတဘိန့ၣ် တဲဘၣ်ယၤဒ်အံၤနီၤ, လံၤခွါဧၢနီၤ, လံၤခွါဖးဃးသူဧၢ, နဲဒၣ်န့ၣ်ဒုး ခီဖျိလၢဖုဟ့ၣ်နၤတၢ်, ဖုဟ့ၣ်နၤကသံၣ်ကသီသ့ၣ်တဖၣ်အဃိန့ၣ်နီၤ, နဟံးဖိဟံးမါတန့ၢ်လၢၤဘၣ်, နမ့ၢ်ဟံးဖိဟံးမါနာ်က့နီၤ, တမ့ၢ်လၢနဖိတအိၣ်လၢၤဘၣ်အဃိန့ၣ်န့ၣ်နီၤ, နအိၣ်ကၠီပှၢ်န့ၣ်အဃိန့ၣ်ဒုးနီၤ, ဖုကအဲၣ်ဒိးဟ့ၣ်တ့ၢ်နၤဝဲဒၣ်ဖုဖဲတဘိအံၤလီၤ. ဒီးဖုန့ၣ်ဟ့ၣ်တ့ၢ်အီၤဖဲတဘိနီၤ တဲဝဲ, ဖဲတဘိန့ၣ် တမ့ၢ်ဖဲယိယိဘၣ်နၤ, ဖဲတဘိန့ၣ်နီၤ ပှၤ, မ့ၢ်ဘၣ်တဲ တုၤမ့ၢ်လၢနလ့ထီၣ်ဖဲတဘိန့ၣ်ဘျီန့ၣ်, ပှၤလၢမ့ၢ်အဲၣ်ဒိးဟဲထီဒုၣ်ထီဒါနၤ, ပှၤကွၢ်နၤမုာ်တမုာ်မး မ့ၢ်အဲၣ်ဒိးထီဒုၣ်ထီဒါနၤနီၤ, မ့ၢ်ပီလီၤဘၣ်သးခံ ခံဂၤမ့ၢ်ဂ့ၤ သၢဂၤမ့ၢ်ဂ့ၤ လွံၢ်ဂၤယဲၢ်ဂၤဘျီန့ၣ်နီၤ, အဝဲသ့ၣ်တဖၣ်ကဒဲကဒဲန့ၣ် ကဘၣ်အ့ၣ်လိာ်က့ၤသးလီၤ. အဃိန့ၣ် ဒ်သိးလၢဖဲတဘိန့ၣ်နီၤ အိၣ်ဒီးအစိကမီၤတခါအံၤမး ဖဲဘျီန့ၣ်နီၤ ဖးဃးသူဒွးဒုး ပှၢ်လီၤဘှံးလံ စံၣ်တကဲလၢၤဘၣ်နီၤ, ဖဲဒုးကဘၣ်ထုးထီၣ်တၢ်လၢတချုးခံနီၢ်သးလၢၤဘၣ်ဒုး ကဘၣ်ထုးထီၣ်ယဖုဖဲတဘိအံၤလီၤ. ဖးဃးသူန့ၣ်ထုးထီၣ်ဖုဖဲတဘိန့ၣ် လ့ထီၣ်လၢအကိာ်ဘိလိၤဘျီန့ၣ်နီၤ ခီၣ်ထံးဖိကျိဖဲ ပှၤလုၢ်ထံထံကျိတဘိန့ၣ် နမ့ၢ်က့ၤထီၣ်ဂ့ၤဆူန့ၣ် နကပၤဒီးသဝီပူၤမး အခီပညီန့ၣ် အိၣ်ဝဲထံဖိကျိတဘိန့ၣ် အကပၤလၢန့ၣ်တပၤန့ၣ် ဘၣ်ဃးလၢဖးဃးသူန့ၣ် တဲထီၣ်ဝဲဒ်လဲၣ်န့ၣ် ဟဲလူၤဟီ ဟဲလူၤဟီ, သုမ့ၢ်အဲၣ်ဒိးလီကီယခိၣ်သၣ်ဃံန့ၣ် ယၤနာ်က့ယလီၤဘှံးလၢယမၤတပ့ၢ်လၢၤဘၣ်နၤ. ဖဲန့ၣ်ဆၢကတီၢ်နီၤ သထ့ဖးဒိၣ်ဒီးခုၣ်ဘှံးမ့ၢ်ဒီးအပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်နီၤ ပှၤလူၤခီဂီၤထံန့ၣ် နကွၢ်ဖဲန့ၣ်နီၤ ထံန့ၣ် ဝဲးထီၣ်သး ပှၢ်သီၣ်ညါဖျိဖျါဖျါကလၢ်န့ၣ် ဖဲန့ၣ်ဘျီန့ၣ်နီၤ သထ့တၢ်ဒုးတူၢ်ဘၣ်တမုာ်ဝဲဒၣ် ကွၢ်လီၤဝဲဒၣ်ဒီးဖးဃးသူအီၤန့ၣ် တဘျီတဘျီ ဖးဃးသူဆၢထီၣ်လၢလၢၢ်ဖၢခိၣ်လၢတၢ်ကပၤန့ၣ်နီၤ လၢလၢၢ်ကပၤန့ၣ်တဝဲ ဆၢထီၣ်ဖဲန့ၣ်ဘျီန့ၣ်နီၤ ပှၢ်ခုၣ်ဘှံးန့ၣ်ကွၢ်ထီၣ်ဝဲဒၣ်ဘၣ်ဃးလၢ ဖးဃးသူတဘျီ သထ့ဖးဒိၣ်န့ၣ်ကွၢ်ထီၣ်ဖးဃးသူတဘျီဝံၤလီၢ်ခံန့ၣ်နီၤ ပှၢ်မ့ၢ်ဘၣ်တဲဖဲန့ၣ်န့ၣ် ခုၣ်ဘှံးန့ၣ်ကွၢ်သထ့ဖးဒိၣ်တဘျီ တဲသထ့ဖးဒိၣ်ဒ်လဲၣ်န့ၣ် တမ့ၢ်ဘၣ် နၤတဂၤအံၤန့ၣ်နီၤ သထ့ဧၢ နၤအံၤဒုး ပှၢ်ယကွၢ်နၤတၢ်နံၤညါဒုး ယကွၢ်နၤတန့ၢ်လၢၤဘၣ်. အခီပညီန့ၣ် နကဘၣ်မၤသံဝဲဒၣ်ဖးဃးသူန့ၣ် နကဘၣ်မၤသံဒၣ်န့ၣ်လံ. ဘၣ်မနုၤဃိလဲၣ် နမၤတသံလၢၤလဲၣ်. ပှၢ် နၤတၢ်နာ်က့တဘျီညါအံၤန့ၣ်နီၤ လီၤဂာ်လၢနအိၣ်ထီၣ်ဒီးယဖုဟ့ၣ်လီၤနၤကသံၣ်ကသီသ့ၣ်တဖၣ်အဃိန့ၣ် တဘျီနလီၤဂာ်လၢနအဲၣ်ဒိးပာ်ဒိၣ်ထီၣ်နသး လီၤဂာ်လၢနအဲၣ်ဒိးယါက့ၤဒီးယၤဒုးမ့ၢ်ဝဲလဲၣ်. တၢ်နီၢ်ကီၢ်န့ၣ် သထ့န့ၣ်နီၤ တတဲကမူၤကမၣ် တတဲကမၣ်ဝဲဒၣ်ခုၣ်ဘှံးတၢ်နီတမံၤဘၣ်ဖဲန့ၣ်. ဘၣ်ဆၣ်နာ်က့နီၤ ခုၣ်ဘှံးန့ၣ် ခီဖျိလၢထံၣ်ဝဲဒၣ်ဘၣ်ဃးလၢဖးဃးသူအဖဲတဘိန့ၣ်ဝံၤန့ၣ်နီၤ ဖဲတဘိန့ၣ်နီၤ လီၤဂာ်ဒ်သိး အကဲတၢ်စိတၢ်ကမီၤတခါအံၤလီၤမး လၢကျီလၢကျါန့ၣ်. အဃိန့ၣ်နီၤ ဒုးအ့ၣ်လိာ်က့ၤဝဲဒၣ်ခုၣ်ဘှံးဒီးသထ့ဖးဒိၣ်န့ၣ် တကးဒံးဘၣ်သထ့ဖးဒိၣ်အပျဲၢ်သ့ၣ်တဖၣ်န့ၣ်နီၤ ပှၤအ့ၣ်လိာ်က့ၤသးကဒဲကဒဲတဘျီန့ၣ်နီၤ နကွၢ်လၢသဲးကျိးပူၤန့ၣ် ယါလီၤက့ၤသးလီၤ. သထ့ဖးဒိၣ်ဒီးခုၣ်ဘှံးဒီး အဝဲ အပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ဒီးဖှဲးန့ၣ် ယါလီၤက့ၤသးပူၤပာ် ပူၤပာ်ခုၣ်လံလူဝဲန့ၣ်. ဖဲန့ၣ်ဖးဃးသူဒ်န့ၣ် တဘျီန့ၣ်နီၤ တသီၣ်လၢၤဘၣ် ကၢထီၣ်ခံန့ၣ်နီၤ ကွၢ်လီၤတၢ်နံၤမိၢ်လံၤမိၢ်လံၤဘျီန့ၣ်နီၤ ဒဲပၠးစုဖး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  ကျၢၤသးဒၣ်တဆံးလဲၣ်. ဖးဃးသူကိးသူထီၣ်ကျၢၤသးဒၣ်တဆံးလဲၣ်. ဖဲန့ၣ်ဝံၤနီၤ ဖးဃးသူန့ၣ် က့ၤထီၣ်ဆူသဝီဘျီန့ၣ် က့ၤတုၤဝဲဒၣ်လၢ တဲဝဲဒၣ် က့ၤကိးဝဲဒၣ်ဘၣ်ဃးလၢဖိခွါန့ၣ် တဲဘၣ်ဝဲဒၣ်ဖိခွါဒ်လဲၣ်န့ၣ် ဖိခွါဧၢနီၤ, ဘၣ်ဃးလၢဖါတံၢ်ဒုးတနံၤညါဒုး ပှၤဖါတံၢ်လီၤဘှံးအံၤနီၤ, အဃိန့ၣ်ဒီးဖါတံၢ်ကတဲနၤနီၤ, ဖါတံၢ်ကဟ့ၣ်နၤဖဲတဘိ, ဖဲတဘိအံၤန့ၣ်နီၤ, ဘၣ်ဃးလၢယဖုန့ၣ်နီၤ ဟ့ၣ်တ့ၢ်ယၤတချုးဖဲအသံတဘၣ်န့ၣ်, ဟ့ၣ်တ့ၢ်ယၤဖဲတဘိအံၤနီၤ, အဃိန့ၣ်ဒုးယဒွးဒုး မ့မ့ၢ်နၤဒုးလဲၤဒီးနၤလီၤ. အဃိန့ၣ်နီၤ မ့မ့ၢ်ယၤဒုး လၢယဂီၢ်န့ၣ် ယတကိၢ်လၢၤဘၣ်နီၤ, ယအဲၣ်ဒိးဟ့ၣ်လီၤက့ၤနၤနီၤ, ဖဲတဘိအံၤန့ၣ် လၢနဂီၢ်န့ၣ်လီၤနီၤ. ဖဲန့ၣ်ဘျီန့ၣ်နီၤ ဖးဃးသူန့ၣ် ဒုးလ့ထီၣ်ဝဲဒၣ်လၢဖိခွါကိာ်ဘိလိၤန့ၣ်လီၤ. တုၤမ့ၢ်လၢတဲဝဲဒၣ်ဖးဃးသူန့ၣ် ဒုးလ့ထီၣ်ဝဲဒၣ်ဖဲတဘိန့ၣ်လၢဖိခွါကိာ်ဘိလိၤဘျီန့ၣ်နီၤ ဖိခွါန့ၣ်နီၤ ပလၢၢ်ဘၣ်ညါလၢအသးန့ၣ်နီၤ, တၢ်သူၣ်ဒူသးဒူန့ၣ် ဟဲက့ၤနုာ်ဆူၣ်ဒၣ်လၢအသးပူၤလီၤတဘျီန့ၣ်နီၤ, ကွၢ်လီၤဝဲဒၣ်ဖးဃးသူန့ၣ်မဲာ်န့ၣ် တဲဝဲဒၣ်, တံၤဧၢနီၤ, ဒီးနဲနကမၤဂ့ၤကၢ်လီၤ တဘျီညါန့ၣ် ဟ့ၣ်လီၤယၤနဖဲဘိန့ၣ်န့ၣ်, ဘၣ်နီတမံၤဘၣ်တံၤတဲ, ဘၣ်နီတမံၤဘၣ်, ကိၢ်တဂ့ၤ, ဘၣ်ဃးလၢဖါတံၢ်အဂီၢ်န့ၣ် ကိၢ်တဂ့ၤနီၤ. ဒီးတုၤမ့ၢ်လၢတဲဝဲဒၣ်ဖးဃးသူန့ၣ်နီၤ တဲဘၣ်ဝဲဒၣ်ဖိခွါလၢကိၢ်တဂ့ၤဘျီန့ၣ် နကွၢ်လီၤလၢတၢ်ခါလၢန့ၣ်, သထ့ဒီးခုၣ်ဘှံးခံဂၤန့ၣ်နီၤ ပၢထီၣ်တဝဲ, လၢပၢထီၣ်ဘျီန့ၣ် ခံဂၤပှၤလၢလီၢ်ခံကျါန့ၣ်ဒုးန့ၣ် ပှၤရ့းအီထီခိၣ်အီထီလၢ်လၢ အဝဲနကွၢ်လီၤလၢစ့ပျီကပၤလၢပှၤသဲးကျိးကပၤန့ၣ်, အပျဲၢ်ကျါန့ၣ်ရ့းလၢကၠီတဝဲ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢဟဲထီၣ်ဝဲဒၣ်သထ့ဒီးခုၣ်ဘှံးခံဂၤန့ၣ် ပၢထီၣ်လံနၤ လၢဟဲပၢထီၣ်ဖဲန့ၣ်ဝံၤဘျီန့ၣ်နီၤ မ့ၢ်ဘၣ်တဲန့ၣ်န့ၣ်, ပှၤဟဲထီၣ်လၢကယါဝဲဒၣ်ဖးဃးသူဒီးဖိခွါန့ၣ်လီၤ. တဘျီန့ၣ် ဖိခွါဒီးဖးဃးသူနာ်က့ဒုး ခိးလီၤခိၣ်မၤမၤန့ၣ်, ဖဲန့ၣ်ဖးဃးသူတဲဖိခွါန့ၣ်, ဖိခွါ, တဘျီန့ၣ်ဒုးတံၤတဲ အိၣ်လၢနကလဲၤလီၤ နဘၣ်ယါလီၤ. နမ့ၢ်တယါဘၣ်ဒီးဖါတံၢ်လီၤဘှံးလံ, အဃိန့ၣ်ဒုးဖါတံၢ်မၤတပ့ၢ်လၢၤဘၣ်နၤ. ဖိခွါနဝၢ်လီၤနၤ ထိဒီးခုၣ်ဘှံးန့ၣ် ယါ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 ထိဒီးခုၣ်ဘှံးန့ၣ်, မ့ၢ်ဘၣ်တဲန့ၣ်နီၤ ခုၣ်ဘှံးန့ၣ် ထုးထီၣ်ဃဲထုးထီၣ်ဒီးကျီဖိခွါလီၤနၤ. ဖိခွါနာ်က့ပှၤကျီန့ၣ် တဘၣ်နီတမံၤဘၣ်တဲဝဲ စးထီၣ်ဖဲ မ့ၢ်တုၤမ့ၢ်လၢလ့ထီၣ်ဘၣ်ဖဲတဘိန့ၣ်ဝံၤန့ၣ်, ဒီးမ့ၢ်ဘၣ်တဲနီၤ သထ့ဖးဒိၣ်ဒီးခုၣ်ဘှံးခံဂၤနာ်က့, မ့ၢ်ဘၣ်တဲတုၤမ့ၢ်လၢထံၣ်ထီၣ်ဖိခွါလ့ထီၣ်ဒီးဖဲတဘိန့ၣ်ဘျီန့ၣ်နီၤ ခံဂၤန့ၣ် ကအ့ၣ်လိာ်ဒီးသးစိၤစိၤလီၤနၤ. ကအ့ၣ်လိာ်ဒီးသးကွ့ၢ်ကွ့ၢ်လီၤန့ၣ် ပှၤသထ့တဲဝဲဒၣ်, အလၢ ယပျဲၢ်တဂၤတမ့ၢ်ဘၣ် ပအ့ၣ်လိာ်သးကါတသ့ဘၣ်, ပဒုၣ်ပဒါဒီးပကဘၣ်မၤသံဒီး ပအ့ၣ်လိာ်က့ၤသးကါတသ့ဘၣ်. အီ ကါန့ၣ်ဝဲခုၣ်ဘှံးဒီး မ့ၢ်ကါအီၤလၤဝဲဒၣ်ဒီး မ့ၢ်ဘၣ်တဲဖိခွါန့ၣ် ထိဝဲဒၣ်ဒီးကျီဝဲဒၣ်န့ၣ်, မ့ၢ်ဘၣ်တဲဖဲန့ၣ်တပျၢ်ဘျီန့ၣ်နီၤ ဒူပူၤသဝီပူၤနာ်က့ ဖံသးပှၢ်အိၣ်တဂၤနီၤ. ဖံသးပှၢ်တဂၤန့ၣ်နီၤ ပှၤပှၢ်ထီၣ်ဒုးပှၢ်ထီၣ်ဖးဒိၣ်လံနီၤ. ကၢထီၣ်ဒီးကၠီၤကုတဘ့ၣ်န့ၣ် ဟဲလီၤတၢ်ကိၢ်လံတကံၢ်န့ၣ် ကၢထီၣ်လၢကၠီၤကုလီၤ. ဟဲလီၤ ဟဲလီၤ ဟဲလီၤတုၤလၢတဲဝဲဒၣ်ပှၤအ့ၣ်လိာ်သးဖဲန့ၣ်ဘျီန့ၣ်နီၤ ဖံသးပှၢ်န့ၣ် ကိးဃးထီၣ်လၢအကလုၢ်ဖးဒိၣ်န့ၣ်, သုတရၢအံၤန့ၣ်နီၤ, သုမၤအၢမၤသီတၢ်အါတလၢလံ. သုမၤအၢမၤသီတၢ်အါတလၢလံ, ယဒူသဝီပူၤန့ၣ်နီၤ, ပှၤသံပှၤ ပှၤဘၣ်သံဘၣ်ပှၢ်အါလံ. တကးဒံးဘၣ်န့ၣ် သုသ့ၣ်တဖၣ်အံၤနီၤ တဂၤဒီးတဂၤန့ၣ် သုမ့ၢ်တဆီၣ်လီၤသုသးဘၣ်, သုမ့ၢ်တက့ၤလၢသုလီၢ်သုကျဲဘၣ်ဒီး သုကထံၣ်ဘၣ်လီၤ. နကနၣ်ဖဲနီၤ ဖးဃးသူနၤဒုးတူၢ်ဘၣ်ယဲလီၤ. တဘျီန့ၣ် ဖးဃးသူနၤက့ၤဒၣ် ဖဲသဝီတဖျၢၣ်န့ၣ်ပူၤန့ၣ် ဖးဃးသူမၤသံဘၣ်ပှၤကညီသၢဂၤလွံၢ်ဂၤယဲဒီး ဖိခွါနာ်က့ ခီဖျိလၢဖိခွါန့ၣ်နီၤ အဝဲနာ်က့န့ၣ်နီၤ, ပှၤတဘျီန့ၣ် အဝဲနာ်က့ဖုးဘၣ်သး, ဘၣ်တဲသထ့ဖးဒိၣ်မ့ၢ်ဂ့ၤ ခုၣ်ဘှံးနာ်က့နီၤ ဖုးဘၣ်သးလီၤတဘျီန့ၣ် လၢဖံသးပှၢ်ဟဲဃးတၢ်န့ၣ်ဝံၤတကၠိဖိနီၤ, သထ့ဖးဒိၣ်န့ၣ် နံၤထီၣ်ညါလၢကလုၢ်ဖးဒိၣ်န့ၣ် ခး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 နၤတဲဝဲ, ဟဲဃီၤဆူဖံသးပှၢ်အိၣ်ဘျီန့ၣ်နီၤ ဖံသးပှၢ်န့ၣ်နီၤ, ကွံထီၣ်ညါကၠီၤကုတဘ့ၣ်န့ၣ် ဆိယံၤကနၤန့ၣ်, လၢကွံထီၣ်ကၠီၤကုတဘ့ၣ်န့ၣ်ဝံၤတဘျီဃီန့ၣ်နီၤ မ့ၢ်ဘၣ်တဲန့ၣ်န့ၣ်, ဘၣ်ဃးလၢသထ့ဖးဒိၣ်ဒီးခုၣ်ဘှံးန့ၣ်နီၤ, ဖုးဘၣ်သးတဘျီဃီန့ၣ် ကွၢ်ထံညါဝဲဒၣ်ဘၣ်ဃးလၢကၠီၤကုဖးဒိၣ်ဖဲန့ၣ် တဘ့ၣ်တဘျီဃီန့ၣ်နီၤ, ဘၣ်ဃးလၢဖံသးပှၢ်န့ၣ် ဝၣ်ဃီၤန့ၣ်နီၤ ဒဲညါဝဲဒၣ်ခုၣ်ဘှံးအမဲာ်ဒီးသထ့ဖးဒိၣ်မဲာ်န့ၣ် ဖီဖးဖီဖးဖဲန့ၣ်, ပှၤ ဘၣ်ဃးလၢသထ့ဖးဒိၣ်ဒီးခုၣ်ဘှံးန့ၣ် ဖုးဘၣ်သးလီၤတဘျီန့ၣ် မဲာ်ဆံၣ်လါတဲဝဲ ဒီးလၢကၠီၤကုလီၤတဲာ်တုၤဒၣ်အံၤန့ၣ်နီၤ ဖံသးပှၢ်က့ၤကၢထီၣ်လၢခိၣ်သၣ်ဃံလိာ်ပြး, ဝ့ၢ်, တဘျီန့ၣ်နီၤ ခုၣ်ဘှံးဒီးသထ့ဖးဒိၣ်ဒီးဖုးဘၣ်သးလံနၤ, ပှၤဖံသးပှၢ်တၢ်ဒုး တမ့ၢ်ပှၤယိယိဖိလၢၤဘၣ် မ့ၢ်မၤသံပှၤဒုးပသံလံ ပှၤအံၤဒုး မ့ၢ်ဝဲဒုး ဖဲန့ၣ်ဆၢကတီၢ်နီၤ ဖံသးပှၢ်တဲဝဲဒၣ်ဒ်လဲၣ်န့ၣ်, က့ၤကွံာ် က့ၤကွံာ်နီၤ သထ့ဧၢ ခုၣ်ဘှံးဧၢ က့ၤကွံာ်နီၤ, တဘၣ်ဟဲစိာ်လၢယသဝီ ယဒူယသဝီလၢၤ ယတူၢ်တန့ၢ်လၢၤဘၣ်. ဖဲန့ၣ်တဘျီန့ၣ်နီၤ သထ့ဖးဒိၣ်ဒုးန့ၣ်နီၤ မ့ၢ်ဘၣ်တဲဒုးပှံၢ်တၢ်တကဲလၢၤဘၣ်, ဟဲဃီၤထုးထီၣ်နးဖးထီန့ၣ် ဟဲကျီဒီးဖံသးပှၢ်န့ၣ်လီၤ တဘျီန့ၣ် ဖဲကျီဒီးဖံသးပှၢ်ဆၢကတီၢ်န့ၣ်နီၤ ဖိခွါန့ၣ်ဝၣ်လီၤကျီစၢၤဖံသးပှၢ်လီၤ. တုၤမ့ၢ်လၢဖိခွါဝၣ်လီၤကျီစၢၤဖံသးပှၢ်လီၤန့ၣ်နီၤ ဖံသးပှၢ်ဃးတံၢ်လၢဖိခွါန့ၣ်, ဟ့, လံၤခွါ, နၤန့ၣ်နီၤ နအိၣ်ပတုာ်ဘၣ်လံနီၤ, တဘၣ်ဟဲမၤစိာ်နသးနီတစဲးလၢၤတဂ့ၤ. ဘၣ်ဃးလၢဖံန့ၣ်နီၤ တသီၣ်တသဲနီတဘျီဘၣ်, တုၤလၢမ့ၢ်ဟိးထီၣ်ကါတဘျီန့ၣ်နီၤ လံၤခွါအိၣ်ဘှ့ၣ်ကလၤသီၣ်နီတစဲးတဂ့ၤ. ပှၢ်ဖိခွါန့ၣ် ဆၢထၢၣ်ညါဘျၢယုၢ်ကနၤတဘျီန့ၣ် အိၣ်ဃိဒိဃဲနီၤတသီၣ်လၢၤဘၣ်. ဖဲန့ၣ်မ့ၢ်ဖံသးပှၢ်န့ၣ် လၤဒီးသထ့ဖးဒိၣ်ဒီးခုၣ်ဘှံးန့ၣ်, ယၤတပှၢ်တၢၢ်တဲဝဲဒၣ်ဖံသးပှၢ်န့ၣ်နီၤ မၤသံဝဲဒၣ်, မၤသံဝဲဒၣ်သထ့ဖးဒိၣ်န့ၣ်လီၤနီၤ. ပာ်မူတ့ၢ်ဝဲဒၣ်ဖဲခုၣ်ဘှံးတဂၤလီၤ. တုၤမ့ၢ်လၢဖံသးပှၢ်မၤသံဝဲဒၣ်သထ့ဖးဒိၣ်တဂၤန့ၣ်ဘျီန့ၣ် ခုၣ်ဘှံးန့ၣ် ပျံၤဘၣ်ဝဲဒၣ်ဖံသးပှၢ်န့ၣ်လီၤနီၤ. တဘျီန့ၣ် ခုၣ်ဘှံးန့ၣ် ကၢထီၣ်ခံန့ၣ် က့ၤစံၣ်ဖးထီလီၤနၤ. တုၤမ့ၢ်လၢက့ၤစံၣ်ဖးထီဘျီန့ၣ်နီၤ ဖံသးပှၢ်န့ၣ် ကၢထီၣ်က့ၤကၠီၤကုတဘ့ၣ်န့ၣ်န့ၣ် ကွၢ်လီၤဝဲဒၣ်ဖးဃးသူမဲာ်န့ၣ် တဲဝဲဒၣ်ဒ်လဲၣ်န့ၣ် လံၤခွါဖးဃးသူဧၢနီၤ, တဘျီညါဒုန့ၣ် ဖံတဲနၤလီၤ. ဘၣ်ဃးလၢနၤဒုန့ၣ် တၢ်ဂ့ၤတၢ်ဝါ နတၢ်ပံတၢ်ကျၢၤန့ၣ် ဟးဂီၤလံ. ဘၣ်မနုၤဃိလဲၣ်န့ၣ်နီၤ, ခီဖျိလၢဖံန့ၣ် ကွံာ်ထီၣ်ဝဲဒၣ်ကၠီၤကုတဘ့ၣ်န့ၣ် လဲၤထီၣ်လိၤလိၤဆိလၢနဖီခိၣ်န့ၣ် နကွၢ်နီၣ်ဘၣ် နတိၢ်နီၣ်ဘၣ်ဧါနီၤ. ကၠီၤကုတဘ့ၣ်န့ၣ် တမ့ၢ်ကၠီၤကုကလီကလီဘၣ်. ကၠီၤကုတဘ့ၣ်န့ၣ် ကယဲၢ်မ့ၢ်ပှၤဖိဒံဖိသၣ်အိၣ်ဖျဲၣ်လီၤမ့ၢ်ဂ့ၤ, ကယဲၢ်မ့ၢ်ပှၤဖိဒံဖိသၣ်လၢအသံမ့ၢ်ဂ့ၤ, ဖံန့ၣ် ဖံလဲၤပာ်ဝဲဒၣ်ဖဲကၠီၤကုတဘ့ၣ်န့ၣ်အပူၤဒီး ဖံလဲၤကၠီ ဖံလဲၤခူၣ်လီၤဆူပှၤပူၤန့ၣ် ဖံသူဒၣ်တၢ်ကၠီၤကုတဘ့ၣ်န့ၣ်လီၤ. ဒီးတကးဒံးဘၣ်န့ၣ် တၢ်လၢကၠီၤကုတဘ့ၣ်န့ၣ် လံၤခွါဖးဃးသူဧၢနီၤ, ကၠီၤကုတဘ့ၣ်န့ၣ် တမ့ၢ်ကၠီၤကုဖဲခဲခဲဘၣ်. ကၠီၤကုလၢပျၢၤလၢကစၢၤလံ တကးဒံးဘၣ်န့ၣ်နီၤ ကၠီၤကုတဘ့ၣ်န့ၣ် ကယဲၢ်မ့ၢ်ပှၤအိၣ်ဖျဲၣ်လီၤပှၤဖိကိးဒံနီၢ်ဂၤဒဲးန့ၣ် ပှၤကဘၣ်ပျဲအိၣ်ဖျဲၣ်ဝဲဒၣ်ဖဲ ကၠီၤကုတဘ့ၣ်အပူၤလီၤ. တကးဒံးဘၣ်န့ၣ် လံၤခွါ ဖိခွါနီၢ်ကစၢ်ဒၣ်ဝဲန့ၣ်နီၤ ဖဲအအိၣ်ဖျဲၣ်လီၤဆၢကတီၢ်န့ၣ် ဖံကွၢ်အိၣ်ဖျဲၣ်ဘၣ်အီၤနီၤ. ခီဖျိလၢကၠီၤကုတဘ့ၣ်န့ၣ် မ့ၢ်ကၠီၤကုတဘ့ၣ်လၢ မ့ၢ်ဘၣ်တဲလၢဖံဂီၢ်န့ၣ် မ့ၢ်တၢ်ဒီသဒၢလၢဖံဂီၢ်တခါအဃိန့ၣ်နီၤ ဖံကတဲနၤလီၤ ဝံသးစူၤလီၤ ဘၣ်ဃးလၢနတၢ်ဖိတၢ်လံၤ ဘၣ်ဃးလၢနတၢ်ဂ့ၤတၢ်ဝါန့ၣ် ဟးဂီၤလၢာ်လံနီၤ. နကွၢ်လီၤဝဲဖဲနတံၢ်လၢ်ပူၤန့ၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ ဖးဃးသူန့ၣ်ကွၢ်လီၤတံၢ်လၢ်ပူၤထံၣ်ဃီန့ၣ် သွံၣ်လီၤကၠီၤညီဖဲန့ၣ် တီၤတီၤတီၤသၢတိၢ်န့ၣ် ဖဲန့ၣ်တုၤမ့ၢ်လၢသွံၣ်လီၤကၠီၤသၢတိၢ်ဘျီန့ၣ်နီၤ ဖးဃးသူန့ၣ် ပလၢၢ်ဘၣ်ဒ်သိးလၢ ပှၢ် အတၢ်ဂ့ၤတၢ်ဝါဒ်သိးလၢအဖုဟ့ၣ်တ့ၢ်အီၤလၢညါသ့ၣ်တဖၣ်န့ၣ်နီၤ ပှၢ်လီၤဘၣ်ဒ်သိးန့ၣ် တအိၣ်လၢၤဘၣ်နီၤ တဘျီန့ၣ် ဖဲန့ၣ်ဝံၤဘျီန့ၣ်နီၤ ဖံသးပှၢ်န့ၣ်ကွၢ်ဝဲဒၣ်လံၤခွါဖိခွါန့ၣ် တဲဝဲ ဖိခွါ လံၤခွါဖိခွါဧၢနီၤ, ဖိခွါဧၢ နဲဒၣ်န့ၣ်ဒုးဖံတဲ နတၢ်န့ၣ်ဒုးနီၤ လၢနသရၣ်ဖးဒိၣ် နဖါတံၢ်ဖးဃးသူဟ့ၣ်နၤ ဖဲတဘိန့ၣ်ဒုး ဖဲတဘိန့ၣ်ဒုးထံဆးလီၤ ဖံတဲ ဘၣ်မနုၤဃိလဲၣ်နီၤ ဖံ အဝဲဖဲတဘိန့ၣ်ဒုးလၢနဂီၢ်ဒုး လၢနတၢ်အိၣ်မူတစိၤဒုး နသူမ့ၢ်ဂ့ၤသ့ဒုးလၢနဂီၢ်လီၤ. ဖဲန့ၣ်ဘျီန့ၣ်နီၤ ဖးဃးသူဒုးတူၢ်ဝဲဒၣ်တမုာ်နီတစဲးလၢၤဘၣ်. ဖဲဘျီန့ၣ် ကွၢ်ထီၣ်ဖံသးပှၢ်န့ၣ် မ့ၢ်ဖးဃးသူတဲ ပှၢ်ဖံနၤဒုးနမၤယၤဖးနးယါနၤ ပှၢ်ဖံသးပှၢ်န့ၣ်တဲအီၤဒ်လဲၣ်န့ၣ်နီၤ, မၤနၤတနးဘၣ်, ဘၣ်မနုၤဃိလဲၣ် နၤနာ်က့န့ၣ်နီၤ နမၤသံမၤဝီတၢ်အါလံနီၤ, နဟးမၤသံမၤဝီတၢ်အါတလၢအဃိန့ၣ်န့ၣ် ဖံနၤဂ့ၤကွၢ်လၢ ကွၢ်န့ၣ်နီၤ, နၤအံၤန့ၣ် ဆူမဲာ်ညါန့ၣ်နီၤ နကမၤသံအါထီၣ်ဒံးတၢ်အဃိန့ၣ် ဖံတူၢ်တန့ၢ်လၢၤဘၣ်. ဖံတအဲၣ်ဒိးမၢလၢနမၤသံတၢ်လၢၤဘၣ်. ဘၣ်မနုၤဃိလဲၣ်န့ၣ်နီၤ, နဟးမၤသံမၤဝီတၢ်နာ်က့အါတလၢလံနီၤ. ဖဲန့ၣ်တုၤမ့ၢ်လၢဖံသးပှၢ်တဲဘျီန့ၣ် ဖါဃးသူန့ၣ် ဘၣ်အိၣ်က့ၤဃဲနီၤ အိၣ်ဃိဒိလီၤနၤ. တဘျီန့ၣ် ဖါဃးသူန့ၣ် ကွၢ်လီၤဒီးအဖိခွါမဲာ်တဲဝဲဒၣ်, ဖိဒိၣ်ခွါဧၢနီၤ, အဖိခွါဧၢနီၤ, အဃိန့ၣ်ဒုးယၤဒုးယကဘၣ်လဲၤကဒါဆူတီၢ်ပ့ၤသ့းသဝီလီၤ. ဘၣ်မနုၤဃိလဲၣ် ယကလဲၤအိၣ်ကဒါဒီးတီၢ်ပ့ၤသ့းနီၤ. ဖဲလီၤန့ၣ် ဖိခွါတဲဝဲဘၣ်ဃးလၢဖါဃးသူန့ၣ်, တံၤဃးသူဧၢနီၤ, မုၢ်တနံၤန့ၣ် ယကလဲၤဆူနအိၣ်ယဲလီၤ. ဘၣ်မနုၤဃိလဲၣ်န့ၣ်နီၤ, ယတၢ်လဲၤတကတၢၢ်ဒံးဘၣ်နီၤ. ဘၣ်ဃးလၢခုၣ်ဘှံးန့ၣ် တသံဒံးဘၣ်. အဃိန့ၣ်ဒုး ယၤဒုး ယအဲၣ်ဒိးမၤသံဘၣ်တၢ်လၢယစုတဂၤအံၤနီၤ, ယအဲၣ်ဒိးမၤသံဘၣ်သးတၢ်က့ၤ. အဃိန့ၣ်ဒုး ယအဲၣ်ဒိးမၤသံဘၣ်သးတၢ်နီၢ်ကီၢ်လီၤနီၤ. ဘၣ်ဃးလၢနၤန့ၣ် တံၤဃးသူလဲၤကဒါဆူ လၢတံၤတီၢ်ပ့ၤသ့းအသဝီန့ၣ်, လဲၤကွၢ်က့ၤဒီးကျီၢ် လဲၤကွၢ်က့ၤဒီးပနၢ် လဲၤကွၢ်က့ၤဒီးကသ့ၣ်န့ၣ်ဖဲန့ၣ်န့ၣ် လဲၤအိၣ်က့ၤဖဲန့ၣ်နီၤ. ဘၣ်ဃးလၢနဂ့ၢ်နကျိၤန့ၣ်န့ၣ် ယတအဲၣ်ဒိးတဲဖျါဘၣ်. လၢပတၢ်ခူသူၣ်န့ၣ်နီၤ လဲၤအိၣ်က့ၤဖဲန့ၣ်နီၤ. ဒီးတုၤမ့ၢ်လၢနမ့ၢ်လဲၤအိၣ်ဖဲန့ၣ်ဘျီန့ၣ်နီၤ ကျီၢ်ပနၢ်ဒ်သိးယပၢ်တဲန့ၣ်တ့ၢ်နၤအသိးန့ၣ် ကသ့ၣ်မ့ၢ်ဂ့ၤ ဘၣ်ဃးလၢတၢ်ဖိတၢ်လံၤသ့ၣ်တဖၣ်န့ၣ်နီၤ နကကွၢ်ဆါ, ဒီးနကဆါလီၤန့ၣ် နကဟံးဟံးန့ၢ်ကျိၣ်စ့န့ၣ်, ဒီးမ့ၢ်ဘၣ်တဲလၢတံၤတီၢ်ပ့ၤသ့းနာ်က့န့ၣ် သုခံဂၤန့ၣ် ဟံးဒ်သိးသိးနီၤ. ဒီးတံၤတီၢ်ပ့ၤသ့းအမိၢ်အပၢ်သ့ၣ်တဖၣ်နာ်က့နီၤ, ဟ့ၣ်လီၤဒီးကျိၣ်ဒီးစ့ဂၤစဲးဂၤစဲးက့နီၤ ဆါလီၤဝံၤခဲလၢာ်, ဘၣ်ဃးလၢနဖိဒိၣ်ခွါဖိခွါအံၤဒုးန့ၣ်နီၤ တဘျီညါဒုး ကစးထီၣ်ပီလီၤကျဲယဲလီၤ, ဆီဖါတဘိပှ့ၤဒုး ကဘၣ်ဖုလီၤယဲလီၤတဘျီညါဒုး. ဖဲန့ၣ်ဘျီန့ၣ်နီၤ, မ့ၢ်ဘၣ်တဲလၢဖါဃးသူန့ၣ်နီၤ, တချုးလၢကလီၤဖးဒီးဖိခွါဒံးဘၣ်ဆၢကတီၢ်န့ၣ်နီၤ, ဖါဃးသူန့ၣ် တဲဘၣ်ဒၣ်ဖိခွါဒ်အံၤနီၤ, အါ ဖိခွါဧၢနီၤ, နဲဒၣ်ဒုးဖါတံၢ်ကဟ့ၣ်လီၤနၤလၢဖါတံၢ်ဒီတဘ့ၣ်ဃီလၢ ဖုဟ့ၣ်လီၤတ့ၢ်ဝဲဒၣ်ဖါတံၢ်တဘ့ၣ်န့ၣ်, အဃိန့ၣ် နတံၤကဟ့ၣ်လီၤနၤဒီဖးထီတဘ့ၣ်လီၤနီၤ. ဖဲဘျီန့ၣ်နီၤ ဖိခွါန့ၣ် စံးဘျုးစံးဖှိၣ်ဝဲဒၣ်ဖါဃးသူဒိၣ်မး တဲဝဲဒၣ်, စံးဘျုးစံးဖှိၣ်ဝဲဒၣ်ဖါဃးသူဘျီန့ၣ်နီၤ တဘျီန့ၣ်န့ၣ် ကၠီထီၣ်နၤဖးထီတဘ့ၣ်လၢအလိၤန့ၣ်, တုၤမ့ၢ်လၢကၠီထီၣ်နၤဖးထီတဘ့ၣ်ဘျီန့ၣ်နီၤ အဝဲဒၣ်န့ၣ် ဒွးလၢကလဲၤလူၤဃုက့ၤဝဲဒၣ်နီၢ်ခါဂ့ၤလၢ အိၣ်ဝဲဒၣ်လၢဃုာ်ပူၤသံၣ်ပူၤန့ၣ်လီၤ. ဖဲန့ၣ်ဆၢကတီၢ်န့ၣ်နီၤ ဖိခွါန့ၣ် ကၠီနၤဖးထီတဘ့ၣ်လဲၤနီၤ, လဲၤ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 တုၤဝဲဒၣ်လၢနီၢ်ခါဂ့ၤအိၣ်တၢ်လီၢ်လၢဃုာ်ပူၤဖဲန့ၣ်ဘျီန့ၣ်, ဘၣ်ဃးလၢဖိခွါန့ၣ် တဲဘၣ်နီၢ်ခါဂ့ၤဒ်လဲၣ်န့ၣ် တဲဝဲဒၣ်ဒ့မုၣ်ဧၢနီၤ နပၢ်န့ၣ်ဒုး ဖါတံၢ်တဝီသးပှၢ်န့ၣ်ဒုးတအိၣ်လၢၤဘၣ်, ဘၣ်မနုၤဃိလဲၣ်န့ၣ်နီၤ, သထ့ဖးဒိၣ်န့ၣ်နီၤ မၤသံကွံာ်ဝဲဒၣ်နပၢ်ဝံၤလံနီၤ. ပှၤဖဲန့ၣ်ဘျီန့ၣ်နီၤ နီၢ်ခါဂ့ၤအမိၢ်တဂၤန့ၣ်ဒုး ဟီၣ်လဲၤလီၤ ဟီၣ်မးဟီၣ်ဟီၣ်မးဟီၣ်နီၤ, နီၢ်ခါဂ့ၤနာ်က့ဟီၣ်ယံာ်လီၤတဘျီန့ၣ်, ဖိခွါန့ၣ်တဲဘၣ်ဝဲဒၣ်နီၢ်ခါဂ့ၤအမိၢ်န့ၣ် တဲဝဲဒၣ်ဒ်လဲၣ်န့ၣ် ညါဧၢနီၤ, တဘၣ်ဟီၣ်လၢၤတဂ့ၤနီၤ တဘၣ်ကိၢ်ဘၣ်. ခဲခဲန့ၣ် ဖိဒိၣ်ခွါန့ၣ်နီၤ ကလဲၤမၤသံက့ၤန့ၢ်နၤဘၣ်ဃးလၢ ပှၤလၢအမၤသံဝဲဒၣ် ဘၣ်ဃးလၢဖါတံၢ်သဝီသးပှၢ်န့ၣ်, မ့မ့ၢ်လၢသထ့ဖးဒိၣ်န့ၣ် သံတ့ၢ်ဖဲသဝီဝဲက့လီၤနီၤ, ဖံသးပှၢ်န့ၣ် ဖံဂၤန့ၣ်နီၤ မၤသံကွံာ်အီၤလီၤ. ဖဲန့ၣ်ဘျီန့ၣ် နီၢ်ခါဂ့ၤတဲဝဲဒၣ် အ့ ဖံဂၤန့ၣ်ဒုး မၤတဂ့ၤ ဖံဂၤန့ၣ်လၢညါကီယထံၣ်တဘျီလံနၤ, ပှၤဂၤန့ၣ်ဒုး ဖံဂၤန့ၣ်ဒုး ယပျံၤတဲာ်လၢညါကီတဘျီ ယထံၣ်ဒီးကၢၢ်ဒီးကၠီၤကုတဘ့ၣ်, ကွ့ထီၣ်ကၠီၤကုတဘ့ၣ်, ကၠီၤကုတဘ့ၣ်ရ့းညါဟူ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 န့ၣ် ဖဲလီၤဖိခွါတဲဝဲဒၣ် ဒ့မုၣ်မ့ၢ် တၢ်နံၤညါယထံၣ်ဖံသးပှၢ်န့ၣ် ကွ့ထီၣ်ကၠီၤကုတဘ့ၣ်န့ၣ် ရ့းညါဟူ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 န့ၣ်. ဖဲန့ၣ်ဘျီန့ၣ်နီၤ ဘၣ်ဃးလၢနီၢ်ခါဂ့ၤအမိၢ်န့ၣ်နီၤ တဲဝဲဒၣ်ဒ်လဲၣ်ဒ်လဲၣ်ဒုး ပှၤ ယအဲၣ်ဒိးက့ၤထံၣ်ဘၣ်ဝဲဒၣ်ဘၣ်ဃးလၢ နီၢ်ခါဂ့ၤဧၢ ယအဲၣ်ဒိးက့ၤထံၣ်ဘၣ်နပၢ်ကၠိၣ်လီၤနီၤ. ဖဲန့ၣ်ဘျီန့ၣ်နီၤ နီၢ်ခါဂ့ၤ ဘၣ်တဲနီၢ်ခါဂ့ၤအမိၢ်န့ၣ်ဒီး နီၢ်ခါဂ့ၤန့ၣ်နီၤ ဟဲက့ၤဆူသဝီဘျီန့ၣ် ဟဲက့ၤထံၣ်ဝဲဒၣ်လၢဘၣ်ဃးလၢ ဘၣ်တဲဖါတံၢ်သဝီသးပှၢ်န့ၣ်နီၤ သံနီၤ သံနီၢ်ကီၢ်လီၤ. တဘျီန့ၣ်နီၤ မ့ၢ်ဘၣ်တဲဖဲန့ၣ် နီၢ်ခါဂ့ၤမ့ၢ်ဂ့ၤတဲဝဲဒၣ် ဒီးအမိၢ်န့ၣ်နီၤ ဟီၣ်ညါနီၤ ဟဲက့ၤလီၤန့ၣ် ဘၣ်တဲခူၣ်လီၤ ဘါဘၢဘ့ၤဘၢဘါဘၢမၤဘၢဝဲဒၣ်ဘၣ်ဃးလၢအပၢ်န့ၣ် ဖဲလီၤပှၤမၤဘၣ်ဃးလၢသထ့တဂၤနာ်က့နီၤ မ့ၢ်ဘၣ်တဲဖဲန့ၣ်န့ၣ်နီၤ ပှၤခူၣ်လီၤဃုဝဲဒၣ်ဖဲတၢ်ပီးတၢ်ကပၤဖဲန့ၣ်လီၤ. တုၤမ့ၢ်လၢသဝီဖိသ့ၣ်တဖၣ်မၤဘ့ၤမၤဘၢလီၤဝဲဒၣ်ပှၤသံသ့ၣ်တဖၣ်န့ၣ်ဝံၤဘျီန့ၣ်နီၤ နီၢ်ခါဂ့ၤအမိၢ်န့ၣ်နီၤ ကွၢ်လီၤဝဲဒၣ်ဘၣ်ဃးလၢအဖိမုၣ်နီၢ်ခါဂ့ၤန့ၣ် တဲဖိမုၣ်ဧၢနီၤ နဲဒၣ်န့ၣ်ဒီးနကမၤယါလီၤဒ်အံၤ, ဒီးဖိခွါတဂၤအံၤန့ၣ် သုကွၢ်က့ၤလီၤသုသးဟီဧါ သုခံဂၤအံၤန့ၣ်. ဖဲနီၢ်ဖိခွါန့ၣ်နီၤ ကွၢ်လီၤဝဲဒၣ်ဘၣ်ဃးလၢနီၢ်ခါဂ့ၤအမိၢ်မဲာ်န့ၣ် တဲဝဲညါဧၢနီၤ, ကွၢ်က့ၤလီၤသးဒုးဖးယံာ်လံနီၤ ဘၣ်ဆၣ်နာ်က့တဲတဘူၣ်ဘၣ် ဘၣ်ဆၣ်နာ်က့နီၤ ဘၣ်ဃးလၢဖံန့ၣ် ဖံဖးဒိၣ်န့ၣ်တဲယၤလၢ ယၤန့ၣ်နီၤ ယကဘၣ်တွဲဒီးနဖိမုၣ်လီၤ. ယမ့ၢ်တတွဲဒီးနဖိမုၣ်ဘၣ်ဒုးတပ့ၢ်ယဘၣ်တဲဝဲ အဃိန့ၣ်န့ၣ် နဖိမုၣ်တဂၤအံၤနီၤ ကဘၣ်ပီယခံနီၤ. ဒီးဖဲန့ၣ်န့ၣ်နီၤ မ့ၢ်ဘၣ်တဲလၢနီၢ်ခါဂ့ၤအမိၢ်န့ၣ်ဒုး ပှၢ်တူၢ်ဘၣ်တမုာ်ဘၣ်နၤ, အဝဲန့ၣ်ဒုး လဲၤဝဲဒၣ်ဆူဖံသးပှၢ်အိၣ်န့ၣ်, လဲၤဆူဖံသးပှၢ်ဘျီန့ၣ် တဲဘၣ်ဖံသးပှၢ်န့ၣ်, တမ့ၢ်ဘၣ်, ယဖိမုၣ်တဂၤန့ၣ် နမၢလၢအတွဲဒီးဖိခွါန့ၣ် ကလဲၤဟီနၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢဖံသးပှၢ်န့ၣ် တဲဘၣ်ဒ်လဲၣ်, တဲဘၣ်နီၢ်ခါက့ၤအမိၢ်န့ၣ်, နဖိမုၣ်န့ၣ် မ့ၢ်တွဲဘၣ်ဒီးဖိခွါန့ၣ်နီၤ, မုၢ်တနံၤန့ၣ် နကအိၣ်ဘၣ်လၢဟံၣ်ဂ့ၤဟံၣ်ဝါ, မုၢ်တနံၤန့ၣ် နကအိၣ်ဘၣ်လၢအမုာ်အခုၣ် နတလိၣ်ဘၣ်ဖဲးအီၣ်ခုးဖဲးအီၣ်သံၣ်လၢၤဘၣ်. နကကဲဒိၣ်ကဲထီထီၣ်ဖးဒိၣ်ဖးထီလီၤ. ဘၣ်မနုၤဃိလဲၣ်န့ၣ်နီၤ, ဘၣ်ဃးလၢနီၢ်ခါက့ၤန့ၣ် ကထီၣ်ကဆီၣ်ထီၣ်ဝဲဒၣ်ဖိခွါ, ဒီးဖိခွါန့ၣ် ကမ့ၢ်ပှၤတဂၤလၢအဖျဲးတဂၤလီၤ. ဒီးစးထီၣ်ဖဲန့ၣ်ဘျီန့ၣ်နီၤ နီၢ်ခါက့ၤအမိၢ်န့ၣ်ဒုး တပိၢ်အါတတဲအါတၢ်နီတမံၤလၢၤဘၣ်. တဲဘၣ်ဝဲဒၣ်ဖိမုၣ်န့ၣ် ဖိမုၣ်ဧၢ, နမ့ၢ်ဟးဒီးဖိခွါန့ၣ်ဒီး ဟးလၢအဂ့ၤကတၢၢ်က့အီၤနီၤ. သုခံဂၤန့ၣ် သုမ့ၢ်ပှၤသူၣ်စၢ်သးဘီၣ်ခံဂၤလၢလီၤတဘျီန့ၣ်နီၤ. ဖိခွါန့ၣ်ဒုး တဲဘၣ်ဝဲဒၣ်ဘၣ်ဃးလၢနီၢ်ခါက့ၤအမိၢ်န့ၣ် တဲဝဲဒၣ် ညါဧၢ တဘၣ်နီတမံၤဘၣ်. ပှၤအံၤဒုး ဒ်သိးပတၢ်သ့တၢ်ဘၣ် ပတၢ်ကူၣ်ဘၣ်ကူၣ်သ့ မ့ၢ်တအိၣ်ဘၣ်ဘၣ်ဆၣ်နာ်က့နီၤ, ဖဲအကြၢးဒုးဒုး ကဘၣ်လူၤမၤ ကဘၣ်မၤက့ၤတၢ်တမံၤမံၤနီၤ. စးထီၣ်ဖိခွါဒီးနီၢ်ခါက့ၤခံဂၤန့ၣ် တၢ်နံၤညါန့ၣ်နီၤ, ကတဲာ်ကတီၤထီၣ်သးဘိၣ်ထီၣ်စှၤထီၣ်တၢ်ဘျီန့ၣ်နီၤ, ဖိခွါန့ၣ်ဒီးဒီးအီၤဒီးအကသ့ၣ်တဒုန့ၣ်, ဘျီန့ၣ် တီထီၣ်ဒီးနီၢ်ခါက့ၤခံဂၤန့ၣ် ဖျီလီၤတဝဲ, လဲၤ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 လီၤဝဲဒၣ်တုၤလၢ တဲဝဲဒၣ်ဖိခွါဒီးလၢညါက သဝီဖဲန့ၣ်တဖျၢၣ်နၤ လၢဖိခွါလဲၤတီၢ်ပြူထီၣ်ပှဲၤလၢ ပှၤထိတပှဲၤထိအဝဲလဲၤထိတၢ်လီၢ်တတီၤန့ၣ်န့ၣ်, ထိဒီးပှၤညီတၢ်လီၢ်တတီၤန့ၣ်ဘျီန့ၣ်နီၤ, ပှၤသဝီပူၤဖဲနာ်က့နီၤ ပှၤကွၢ်နီၣ်ဝဲဒၣ်ဖိခွါဘၣ်အိၣ်တဂၤခံဂၤနၤ, ပှၤတူၢ်တန့ၢ်ဒီး ပှၤထံၣ်ထီၣ်ဖိခွါန့ၣ်နီၤ တဝဲဒီးနီၢ်ခါက့ၤထံကီၢ်န့ၣ် နီၢ်ခါက့ၤအဒိၣ်ပိာ်မုၣ်ဂ့ၤဒၣ်ဒုးဖဲန့ၣ်, ပှၤသဝီဖိဖဲန့ၣ် သၢဂၤလွံၢ်ဂၤ ပှၤပိာ်ခွါဖိသၣ်ခွါဖိန့ၣ် အိၣ်ယဲၢ်ဂၤဃုဂၤလွံၢ်ဂၤယဲၢ်ဂၤဃုဂၤညါနၤ, ဝဲဝၣ်လီၤဒီဖှဲးတဝဲ, ဟဲဆူၣ်ဖိခွါန့ၣ်နီၤ, တဲဒၣ်ကတိၤတထံၣ်လၢတဝၣ်ဖိခွါနၢ်ဘၣ်ကလဲၣ်န့ၣ်, နတၢ်အဲၣ်တီမုၣ်တဂၤဒုး တဘျီညါဒုးကဘၣ်ကဘျးဒီးယၤဝဲသုနီၤ, တကးဒံးဘၣ်န့ၣ်နီၤ, လၢညါကီၢ်န့ၣ် နနီၣ်ဘၣ်ဒီးယၤနီၤ, နၤဒီးယၤန့ၣ် ပအ့ၣ်လိာ်သးဝဲဒၣ်ဖဲ နထိလိာ်သးဒီးယၤဖဲပှၤထိတပှဲၤထိဆၢကတီၢ်န့ၣ် နဟဲဒီးနပၢ်အပျဲၢ်ဖိန့ၣ် နတနီၣ်ဘၣ်ယၤ အဝဲဒၣ်န့ၣ် ခဲခဲန့ၣ် တိၢ်နီၣ်ယၤဘၣ်ဒံးဧါ, အဝဲန့ၣ်မ့ၢ်ဒၣ်ယၤလီၤ. ဖဲန့ၣ်ဆၢကတီၢ်န့ၣ် ဖိခွါတဲအီၤအၢဒီး, အလါ တၢ်ပူၤကွံာ်လံဒီး ဆိကမိၣ်လၢတဂ့ၤသုနီၤ, အဃိန့ၣ်ဒီး ပတဘၣ်မၤလိာ်သးညါန့ၣ်ဘၣ်, ပကဲပှၤကညီကဒဲကဒဲလီၤနီၤ. သ့ဘၣ်, သ့ဘၣ်, ကွၢ်ထီၣ်ဖိခွါမဲန့ၣ်, မ့ၢ်ဘူၣ်ဒုးတဘျီညါဒုးယၤသုတဝဲ, ဖိခွါနာ်က့တဘျီညါထုးထီၣ်နးလီၤနၤ, လၢထုးထီၣ်နးဖးထီဒၣ်ရဲၣ်န့ၣ် တဲဝဲဒၣ်လၢအဝဲ ပှၤလၢန့ၣ်တဖှဲးနၤထုးထီၣ်ကျိထုးထီၣ်ဝၣ်လီၤနၤ, လၢထုးထီၣ်ကျိထုးထီၣ်ဝၣ်န့ၣ် ဖိခွါတဲဘၣ်နီၢ်ခါက့ၤန့ၣ်, ဒ့မုၣ်ဧၢ, ကၠီတဲ, က့ၤခိးလၢတၢ်ကပၤန့ၣ်နီၤ ဟဲမၤစိာ်သးဖဲတဂ့ၤ, အိၣ်ပာ်စၢၤဖဲန့ၣ် ကၠီတဲ, ဖဲန့ၣ်ဆၢကတီၢ်န့ၣ်နီၤ တုၤမ့ၢ်လၢဖိခွါန့ၣ်နီၤ ပှၤထုးထီၣ်ကျိထုးထီၣ်ဝၣ်ပှၤခးဘျီန့ၣ်နီၤ ပှၤဖိခွါန့ၣ်ထုးထီၣ်နးဖးထီန့ၣ် လူၤကျီပှၤညီလီၤ. လူၤကျီန့ၣ်နီၤ ဖိခွါန့ၣ်ကျီသံဝဲဒၣ်ဖဲပှၤကညီဖဲန့ၣ်လွံၢ်ဂၤတဘျီဃီတဝဲ, တုၤမ့ၢ်လၢကျီသံဝဲပှၤကညီဖဲန့ၣ်လွံၢ်ဂၤဘျီန့ၣ်နီၤ ဖဲသဝီတဖျၢၣ်န့ၣ်ဒုးန့ၣ် ပှၤတၢ်ပြူထီၣ်လံနၤ, အိၣ်စ့ၢ်ကီးဒီးဖုသးပှၢ်တဂၤ ဖဲသဝီတဖျၢၣ်န့ၣ်အပူၤန့ၣ်, တၢ်လၢဖုသးပှၢ်တဂၤန့ၣ်နီၤ မ့ၢ်ဘၣ်တဲန့ၣ် ပှၤဘၣ်ဃးလၢတၢ်အူတၢ်ပီတကပၤဒုးန့ၢ်ယလီၤတဝဲ တုၤမ့ၢ်လၢတဲဝဲဖဲသဝီပူၤ ပှၤသဝီဖိသံယါဘျီနီၤ ဖုသးပှၢ်န့ၣ် ပှၤဟဲလီၤညါလၢ ခီၣ်ဖံးခီၣ်ဖျီၣ်တပာ်ဘၣ်လိာ်တဝဲ, ဟဲလီၤညါထရုထရုခိၣ်ဆူၣ်ဖုရုဖးရါန့ၣ်နီၤ, ပှၤဟဲလီၤကွၢ်တၢ်မၤယုၢ်နၤ ကွၢ်လီၤဖိခွါမဲာ်တဘျီနီၤ, ကွၢ်လီၤဖိခွါမဲာ်တဘျီဖဲန့ၣ်ဝံၤဘျီန့ၣ်နီၤ ဖိခွါဒုးကွၢ်ဒီးအိၣ်ဖုသးပှၢ်တၢ်မၤရၤလံ မဲာ်သၣ်အိၣ်ညါမၤယုၢ်နၤန့ၣ် တကၠိဖိန့ၣ် နီၢ်ခါဂ့ၤဟဲက့ၤဃီၤဆူဖိခွါဘျီန့ၣ် တဲဘၣ်ဖိခွါန့ၣ်, အကၠီဧၢ နမၤပှၤညီဒီး ပှၤသံလိာ်ညီဒီး, အလါ, သံသံဝဲမၢ်ကၠီတဲ, ပှၤခးနကၠီဒီးကျိနထံၣ်ဘၣ်, ပှၤခးသံနကၠီဒၣ်ဝဲန့ၣ် ပှၤခးဒီးကျိလဲၤလိန့ၣ် နထံၣ်ဘၣ်. အနီၢ်ခါဂ့ၤဂ့ၤတဲဝဲဒၣ် မ့ၢ်ကၠီ ထံၣ်ဒုးထံၣ်တၢ်ဟီ နာ်က့ဒီး နမ့ၢ်ကျီတိၢ်ကျီကၢ်ဝဲစုခီၣ်မၢ် အါ မၤန့ၣ်သ့ဘၣ် တကတၢၢ်ဘၣ် နဘၣ်မၤသံလီၤဖးဒိၣ်. ဖဲန့ၣ်ဖိခွါနီၤ မၤသံဝဲဒၣ်ဖဲပှၤညီသၢဂၤလွံၢ်ဂၤဖဲန့ၣ်ဘျီန့ၣ် ဖိခွါန့ၣ်ဒိးထီၣ်ကသ့ၣ်တဒုန့ၣ်ဒီး နီၢ်ခါဂ့ၤန့ၣ် ဖျီဒီးလီၤနၤ, ဖျီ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 လီၤတုၤလၢ တဲဝဲဒၣ်ပှၤစ့ကတီၢ်တၢ်ကွၢ်လီၤဖဲန့ၣ်နီၤ ပှၤဒဲအိၣ်ဖဲန့ၣ်တဖျၢၣ်နီၤ, မုၢ်ခံးလီၤဖဲန့ၣ်, တုၤမ့ၢ်လၢဖိခွါဒီးနီၢ်ခါဂ့ၤလဲၤအိၣ်ဖဲပှၤစ့ဒဲပူၤဖဲန့ၣ်ဝံၤန့ၣ်နီၤ ဟါလီၢ်ခီဘျီန့ၣ် တဲဝဲဒၣ် နကနၣ်ဘၣ်လၢတၢ်ခီၣ်ထံးန့ၣ်နီၤ, လီၤဂာ်လၢတၢ်စံၣ်သီၣ်ကျူၤစံၣ်သီၣ်ကျါတဲဝဲ, တၢ်စံၣ်သီၣ်ကျူၤကျူၤစံၣ်သီၣ်ကျါကျါဖဲန့ၣ် တကၠိဖိန့ၣ် ဖိခွါန့ၣ်တဲဘၣ်နီၢ်ခါဂ့ၤန့ၣ် ဒ့မုၣ်ဧၢ ကၠီတဲ, ဟဲက့ၤမံလၢကၠီကပၤလံတကပၤနီၤ, ကၠီကွၢ်ဟုၣ်ဘၣ်ထံၣ် မ့ၢ်မတၤသီၣ်ကျူၤသီၣ်ကျါတကျါလဲၣ်. ဒီးဖဲန့ၣ်နီၤ ဖိခွါန့ၣ် ထုးဒီးနးဖးထီတဘ့ၣ်နီၤ, ထုးဒီးနးဖးထီတဘ့ၣ်လီၤန့ၣ် ဖိခွါကွၢ်ကၠူၣ်လီၤလၢတၢ်ခီၣ်ထံးန့ၣ်နီၤ, ထံၣ်ဝဲဒၣ်လၢထွံၣ်သ့ၣ်တဖၣ်နီၤ တစှၤဒုဘၣ် ကအိၣ်ဃုဒုနွံဒုညါနၤ, ဟဲဖဲဒၢးခီၣ်ထံးန့ၣ်နီၤ ဟးဝ့ၢ်ဟးဝီၤနၢဝ့ၢ်နၢဝီၤတၢ်ဖဲဟံၣ်ခီၣ်ဖဲ ဒဲတဖျၢၣ်န့ၣ်ခီၣ်ထံးလီၤနၤ, တၢ်ကၠိဖိန့ၣ်နီၤ ဖိခွါန့ၣ် ကွၢ်လီၤထံဂီၢ်န့ၣ်ဝ့ၢ် ထွံၣ်သ့ၣ်တဖၣ်န့ၣ်နီၤ တလီၤဂာ်ထွံၣ်လဲၣ် မဲာ်သၣ်ချံသ့ၣ်တဖၣ်န့ၣ် အိၣ်ညါသူယုၢ်လၢတဒုတဒု မဲာ်သၣ်ချံအိၣ်ညါဂီၤကၠီကနၤ ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ် ထွံၣ်သ့ၣ်တဖၣ်န့ၣ် အမီၤထီၣ်တၢ်လီၤ. ထွံၣ်တကျါန့ၣ် အမီၤတၢ်ဆၢကတီၢ်န့ၣ်နီၤ ပှၤဖိခွါန့ၣ် စုဒ့တနီၤခီၣ်ဒ့တနီၤထီၣ်လီၤတကးဒံးဘၣ်န့ၣ်နီၤ နီၢ်ခါဂ့ၤတဂၤန့ၣ်ဒုန့ၣ် ကွၢ်လီၤဖိခွါမ့ၢ်တဲဝဲဒၣ် ကၠီဧၢ, နစုတနီၤခီၣ်တနီၤထီၣ်ဘၣ်လဲၣ်. ဖဲဘျီန့ၣ် ဖိခွါတဲဝဲဒၣ် အါ ဒ်မုၢ်တသ့ၣ်ညါလၢၤဘၣ် တၢ်တခါဒုးကၠီနာ်က့ကၠီတူၢ်ဘၣ်တမုာ်လၢၤဘၣ်. ဖဲန့ၣ်ဆၢကတီၢ်န့ၣ်နီၤ ဘၣ်ဃးလၢဖိခွါန့ၣ်နီၤ အကၠီဃာ်ဒီးနးဖးထီတဘ့ၣ်န့ၣ် နးဖးထီတဘ့ၣ်န့ၣ် လီၤတဲာ်ဝဲဒၣ်ဖဲဖုဒါခိၣ်လီၤတဘျီန့ၣ် လၢလီၤတဲာ်ဘျီန့ၣ်နီၤ ဖိခွါတဲဝဲဒၣ်နီၢ်ခါဂ့ၤန့ၣ် ဒ့မုၣ်ဧၢ, နဲနမ့ၢ်တတူၢ်ဘၣ်နီတမံၤဘၣ်န့ၣ် ဟဲဟံးဃာ်န့ၢ်ကၠီဒီတဘ့ၣ်အံၤနီၤ. ဖဲန့ၣ်ဆၢကတီၢ်ဘျီန့ၣ်နီၤ ဘၣ်ဃးလၢနီၢ်ခါဂ့ၤန့ၣ် လဲၤဟံးထီၣ်ဝဲဒၣ်ဘၣ်ဃးလၢဖိခွါဒီတဘ့ၣ်န့ၣ်ဘျီန့ၣ် ပှၢ်ဖိခွါတဲယၤလဲၣ် ဒ့မုၣ်ဧၢ, ပာ်ဃာ်မူနီၤကၠီတဲ, ပာ်ဃာ်မူတီ အံၤ ဟံးလီၤက့ၤဒီးကၠီဒီကြီတဘ့ၣ်န့ၣ် ဝံထီၣ်လၢနလိၤန့ၣ်. ဖဲန့ၣ်ဆၢကတီၢ်န့ၣ်နီၤ လၢဃီတိာ်ခိၣ်န့ၣ်နီၤ ထွံၣ်သ့ၣ်တဖၣ်န့ၣ် ဟဲထီၣ်ဃီတဒုတဝဲ, ထွံၣ်တဒုန့ၣ် ဟဲထီၣ်လၢဃီလိၤန့ၣ်နီၤ ပှၤမဲာ်သၣ်ချံအိၣ်ညါသူယုၢ် အမဲာ်လီၤစဲးဖးထီနီၤ အီၣ်တၢ်ကိာ်ပူၤဖးလဲၢ်န့ၣ် ဖဲန့ၣ်ဖိခွါန့ၣ်နီၤ တဲဘၣ်ဒၣ်နီၢ်ခါဂ့ၤန့ၣ် ဒ့မုၣ်ဧၢ, ထွံၣ်တဒုအံၤန့ၣ် ကျီ, မ့ၢ်ဟဲထီၣ်န့ၣ် ကျီကၠီတဲ. ဖဲန့ၣ်နီၤ နီၢ်ခါဂ့ၤလဲၤဃီၤလိၤလိၤဝဲဒၣ်တြဲၤခီၣ်ထံးန့ၣ် ဒ်ဖိခွါတဲအီၤအသိးန့ၣ် ကျီတဘျီန့ၣ်နီၤ. ဖဲန့ၣ်န့ၣ် ထွံၣ်တဒုန့ၣ် လၢဟဲထီၣ်န့ၣ် နီၢ်ခါဂ့ၤကျီထံၣ်န့ၣ် ထွံၣ်တဒုန့ၣ် တဲာ်ခံကၢးတဝဲ, အခိၣ်တကွဲးန့ၣ် ဖျိးဃီၤလိၤလိၤလၢဖိခွါန့ၣ် ဖိခွါန့ၣ် ပလဲၤသးဖျါကနၤန့ၣ် ထွံၣ်တဒုန့ၣ်နီၤ ကဲဘူးထီအခိၣ်သၣ်ခံတဖျၢၣ်န့ၣ် ကဲဘူးထီလၢဖုဒါကပၤန့ၣ် ကၠီနီၤ, အခံတကွဲးန့ၣ် လီၤကတဲာ်ကဒါဆူဒီး အဝဲဒဲတဖျၢၣ်န့ၣ်အခီၣ်ထံးလီၤ. တကၠိဖိဖဲန့ၣ်ဘျီန့ၣ် ဖိခွါန့ၣ်နီၤ ဝၢ်စုဒ့တနီၤခီၣ်ဒ့တနီၤဘျီန့ၣ် လီၤဂာ်လၢအကိာ်ဘိန့ၣ် ကသါဘ့ၣ်ထီၣ်နီၤ, လီၤဂာ်လၢအကိာ်ဘိန့ၣ် ကသါဘ့ၣ်ထီၣ်န့ၣ်န့ၣ် ပှၤမဲာ်သၣ်ချံန့ၣ် ထီၣ်ဘှဲၣ်ထီၣ်လံနီၤ ဖိခွါန့ၣ်. ဖဲန့ၣ်နီၢ်ခါဂ့ၤကွၢ်လီၤဖိခွါန့ၣ် ကၠီဧၢ နတၢ်န့ၣ်နမၤပ့ၢ်ဧါ ကၠီ မၤသးဒ်လဲၣ်, နတူၢ်ဘၣ်မုာ်ဧါ. ဖဲန့ၣ်ဆၢကတီၢ်ဘျီန့ၣ်နီၤ ဖိခွါတဲဝဲဒၣ် ဒ့မုၣ်ဧၢ ကၠီမၤတပ့ၢ်လၢၤဘၣ်, တဘျီန့ၣ် ကၠီကသါတန့ၢ်လၢၤဘၣ်. တကၠိဖိန့ၣ်နီၤ ဖိခွါလီၤရံးလီၤဖဲန့ၣ် တုၤမ့ၢ်လၢဖိခွါလီၤရံးဘျီန့ၣ်နီၤ နီၢ်ခါဂ့ၤန့ၣ် ကွၢ်ထံဝဲဒၣ်ဖိခွါနၤဧၢ အကိာ်ဘိလိၤအဖဲတဘိန့ၣ် အဖဲသၣ်တတိၢ်လီၤတဲာ်နၤဧၢနၤ, လၢအဖဲသၣ်တတိၢ်လီၤတဲာ်တဘျီဃီန့ၣ်နီၤ နီၢ်ခါဂ့ၤန့ၣ် လဲၤစံၣ်ဖီၣ်ထီၣ်ဖဲသၣ်တတိၢ်န့ၣ်န့ၣ် က့ၤထီထီၣ်န့ၢ်ဝဲဒၣ်ဘၣ်ဃးလၢဖိခွါကိာ်ဘိလိၤနီၤ. လၢက့ၤထီထီၣ်က့ၤဖဲသၣ်တဖျၢၣ်န့ၣ် ဝံၤလၢရဲၣ်န့ၣ် တဲဝဲဒၣ်ပှၤဖိခွါန့ၣ်နီၤ ဟဲက့ၤကသါန့ၢ်ထီၣ်က့ၤနၤ. တုၤမ့ၢ်လၢဖိခွါဟဲက့ၤကသါန့ၢ်ထီၣ်က့ၤဘျီန့ၣ်နီၤ နီၢ်ခါဂ့ၤဒုး ထွံၣ်တရၢၣ်န့ၣ် ဟဲထီၣ်လီၤတဘျီတဒု ဟဲထီၣ်တဒုတဒုနီၤ. လၢထွံၣ်တရၢၣ်န့ၣ် ဟဲထီၣ်နီၤ နီၢ်ခါဂ့ၤကျီဒီးတဲဝဲဒၣ် တထံၣ်တဒု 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 ထွံၣ်ဃုဒုန့ၣ်နီၤ သံကိးဒုဒဲးလီၤတဲာ်ဒီးခီၣ်ထံးနီၤ. တကၠိဖိန့ၣ် ထွံၣ်တရၢၣ်န့ၣ် အခိၣ်သၣ်ခံအမိၢ်ပှၢ်တရၢၣ်န့ၣ် လီၤတဲာ်တရၢၣ်န့ၣ် ထွံၣ်တရၢၣ်န့ၣ် လီၤမၢ်လၢကၠီနီၤ. တုၤမ့ၢ်လၢထွံၣ်တရၢၣ်န့ၣ် လီၤမၢ်လၢကၠီဘျီန့ၣ်နီၤ ဖိခွါန့ၣ် ဂဲၤဆၢထၢၣ်န့ၢ်က့ၤသွါကနၤ ဂဲၤဆၢထၢၣ်ဒီးကဒါက့ၤန့ၢ်ဘျီန့ၣ်နီၤ ကွၢ်လီၤနီၢ်ခါဂ့ၤမဲာ်တဲဝဲဒၣ် ဒ့မုၣ်ဧၢ, ပှၤတၢ်ဘျုးလီၤနၤ, မ့တမ့ၢ်လၢနၤဘၣ်ဒုး ကၠီဒုးထွံၣ်ဟဲအီၣ်လၢာ်လံနၤ, ထွံၣ်တရၢၣ်ဒုးအီၣ်ကၠီလၢာ်တၢ်ဟီမ့ၢ်ဝဲဒုး. ဖဲလီၤန့ၣ်နီၤ နီၢ်ခါဂ့ၤကွၢ်လီၤဖိခွါမဲာ်တဲဝဲဒၣ် ကၠီဧၢ, ဒ်ဖံတဲပှၤ ဖံဖးဒိၣ်တဲပှၤအသိးလီၤ. ယၤန့ၣ်ဒုး ယကဆီၣ်ထီၣ်နၤ, ဒီးနဲဒၣ်က့ၤန့ၣ် ကမ့ၢ်ပှၤလၢဖျဲးတဂၤလီၤ. အဃိန့ၣ်ဒုး ပကဘၣ်တွဲလီၤနၤဒီးယၤဒုး တၢ်တဲဝဲလၢနီၢ်ခါဂ့ၤန့ၣ်နီၤ အတၢ်ဂ့ၤတၢ်ဝါအိၣ်က့ၤ တဲဝဲဘၣ်မနုၤလဲၣ်န့ၣ်နီၤ နီၢ်ခါဂ့ၤန့ၣ် လၢအအိၣ်ဖျဲၣ်လီၤဆၢကတီၢ်န့ၣ်နီၤ နကွၢ်ဝဲဒၣ်လၢအချၢဃံန့ၣ်နီၤ ဖဲအဖံဘၣ်ခိၣ်ချၢဃံန့ၣ်နီၤ တဲဝဲဒၣ်ဒ်သိးလၢသ့ၣ်လၣ်အူအိၣ်တဘ့ၣ်နၤ, အိၣ်ညါဒ်သိးသ့ၣ်လၣ်အူတဘ့ၣ်န့ၣ်နီၤ သူယုၢ်ကနၤတန့ၢ်သိးသ့ၣ်လၣ်အူတဘ့ၣ်န့ၣ်နီၤ ဒ်သိးတၢ်ပနီၣ်အလီၢ်တခါန့ၣ်နီၤ သ့ၣ်လၣ်အူတဘ့ၣ်န့ၣ် အိၣ်ညါသူဆွ့ကနၤဖးလဲၢ်ဖိတဘ့ၣ်န့ၣ်နီၤ. တုၤမ့ၢ်လၢတဲဝဲဒၣ် ဘၣ်ဃးလၢဖိခွါန့ၣ် ထံၣ်ဝဲဒၣ်လၢနီၢ်ခါဂ့ၤအချၢဃံန့ၣ်နီၤ ဖဲန့ၣ် ထံၣ်ဝဲဒၣ်ဒီး သ့ၣ်လၣ်အူတဘ့ၣ်ဖဲန့ၣ်ဝံၤဘျီန့ၣ်နီၤ ဖိခွါန့ၣ် ပလၢၢ်ဘၣ်လီၤနၤ. အါ ဒ့မုၣ်တဂၤဒုး ကဘၣ်မ့ၢ်ပှၤလၢအတၢ်ဂ့ၤတၢ်ဝါကဘၣ်အိၣ်ဘၣ်မနုၤဃိလဲၣ် ဖံသးပှၢ်မးန့ၣ် ပတြၢၤအီၤဒ်နီၤ. ဖဲန့ၣ်န့ၣ် ပှၢ်ခံဂၤန့ၣ် သးဆူၣ်ထီၣ်လံ. ဖိခွါန့ၣ် သးဆူၣ်ထီၣ်လၢခီဖျိလၢတွဲဘၣ်ဒီးနီၢ်ခါဂ့ၤန့ၣ်လီၤနၤ. ဖဲန့ၣ်ဘျီန့ၣ်နီၤ ဖိခွါန့ၣ် တမ့ၢ်လၢအဂုၤအဂၤလၢကလဲၤမၤပှၤဂုၤပှၤဂၤလၢၤဘၣ်. တဘျီန့ၣ်န့ၣ် က့ၤဃီၤဆူသဝီလၢဖုသးပှၢ်ပူၤန့ၣ်အိၣ်န့ၣ်, က့ၤဃီၤဘျီန့ၣ်နီၤ ဝၢ်ဃီၤဆူဖုသးပှၢ်န့ၣ် တဲဝဲဖုသးပှၢ်တဂၤန့ၣ်ဖဲလဲၣ် နၤန့ၣ် မဟါကၢန့ၣ်နီၤ နဂဲၤယၤနီၤနၤအံၤ, တဘျီညါဒုးနဟဲက့ၤတိၢ်ကီၢ်ဒီးယၤလံနၤ. လၢတိၢ်ကီၢ်ဒီးယၤလံန့ၣ်နီၤ ဖုသးပှၢ်န့ၣ် တဘျီန့ၣ်ဒီး တခွ့လီၤလၢဒၢးခီၣ်ထံးန့ၣ် ကၠီကနၤ ကွၢ်ထံထီၣ်ဖိခွါမဲာ်တဲဝဲဒၣ် အါ နဖိသၣ်ဝဲဒုးနီၤ နအဲၣ်ဒိးဖိးယခါဆူၣ်တကဲလၢၤဘၣ်လံနီၤ, နမၤသံဝဲဒၣ်ယယုၢ်ယဲၢ်ဒုးဃုဒုညါနၤအံၤန့ၣ်. ဖဲန့ၣ်ဆၢကတီၢ်န့ၣ် ဖုသးပှၢ်န့ၣ် တဘျီန့ၣ်နီၤ ပှၤယါဝဲဒၣ်ဒီးဖိခွါန့ၣ် လူၤတဖှံၣ်လူၤတဖှံၣ် ခွဲးခွး ကျီဒံးကျီဒိးမၤဒၢၣ်ဒီးဖိခွါန့ၣ်, ဖိခွါန့ၣ်ပလဲၢ်သး ဖြဲဖြဲဖြဲဖဲန့ၣ် နီၢ်ခါဂ့ၤန့ၣ်နီၤ တဲဘၣ်ဖိခွါန့ၣ် ကၠီ ဘၣ်လီၤယၤ အါ အိၣ်ခိးကၠီကစးဝါတဘဲဒီးဖုသးပှၢ်ရဲၣ်, တကၠိဖိန့ၣ်နီၤ ဖုသးပှၢ်တၢ်န့ၣ် ထုးထီၣ်တၢ်အူတၢ်ပီဘျီန့ၣ်နီၤ, ရိးထီၣ်တၢ်အူတၢ်ပီသ့ၣ်တဖၣ်လီၤ. လၢရိးထီၣ်တၢ်အူတၢ်ပီဘျီန့ၣ်နီၤ ဖိခွါတၢ်န့ၣ်နီၤ ပှၢ်ရ့လီၤညီထၢတဲဝဲဒၣ်ဖဲန့ၣ်, ဖုသးပှၢ်နီၤ ဝ့ၢ်ထီၣ်စုန့ၣ်နီၤ ဖိခွါန့ၣ် ဂဲၤဆၢထၢၣ်လီၤနၤ, တမ့ၢ်လၢဖုသးပှၢ်န့ၣ်ဝ့ၢ်ဒ်န့ၣ် တဲဝဲဒၣ်, ဖိခွါနာ်က့ဖျိးလၢတၢ်ကပၤဘၣ်ထံးဒီးတခီဖးဒိၣ်ဖဲန့ၣ် တထူၣ်န့ၣ်ပၢပၢန့ၣ် သီၣ်ညါထၢန့ၣ်, ဖိခွါန့ၣ်ရ့ထၢလီၤဖဲန့ၣ် ဖဲလီၤန့ၣ် နီၢ်ခါဂ့ၤဒုး ဒွးတပ့ၢ်လၢၤဘၣ် တၢ်တဘျီညါဒုး, ကၠီဒီး ယကၠီဖိခွါဒုး ယမ့ၢ်တမၤစၢၤဘၣ်ဒုးတညီလၢၤဘၣ်. နီၢ်ခါဂ့ၤန့ၣ် ထုးထီၣ်နးဖးထီတဘ့ၣ်န့ၣ်, တမ့ၢ်လၢဖုသးပှၢ်န့ၣ် ဆ့ၣ်နီၤဝီၤကံၣ်လီၤ အခီၣ်ဒ့ဘၣ်ဂီၢ်န့ၣ်နီၤ, ဝံၣ်ဝ့ၢ်ဝံၣ်ဝီၤစၢၤထံၣ်စၢၤထံးဝဲဒၣ်ဖိခွါဖဲန့ၣ်ဆၢကတီၢ်န့ၣ်နီၤ, နီၢ်ခါဂ့ၤန့ၣ် လဲၤဃီၤကရီကယီကယီဆဲးလီၤဝဲဒၣ်ဖုသးပှၢ်န့ၣ် အချၢဃံ, အချၢဃံကဆၢကဆိးန့ၣ် အိၣ်ဒီးဒီတဘ့ၣ်န့ၣ် အိၣ်ကနၤန့ၣ်, ဖုသးပှၢ်န့ၣ် လၢနီၢ်ခါဂ့ၤဆဲးတထံၣ်န့ၣ် နုာ်ဖျိဖျါတဝဲ, ဒီတဘ့ၣ်နီၤ ဖျိတဂၢၢ်ထီၣ်ဖျိထီၣ်လၢအသးနါပှၢ်တကပၤဘျီန့ၣ်နီၤ, ဖုသးပှၢ်န့ၣ်ရ့လီၤထၢလီၤ. လၢဖုသးပှၢ်န့ၣ်ရ့လီၤထၢလီၤန့ၣ် ဖိခွါန့ၣ် ဟဲဃီၤညါရူရူလၢဖုသးပှၢ်န့ၣ် တဲဝဲ, အါ, ဒွးဘၣ်အံၤ, ပှၤပိာ်မုၣ်ဒံးလီၤနီၤ တမ့ၢ်ယယါနၤဒံးဘၣ်, ယမ့ၢ်ယါနၤဒုး နကဘၣ်နးဒံး, ဘၣ်နီၢ်နီၢ်ကီၢ်ကီၢ်န့ၣ်နီၤ နီၢ်ခါဂ့ၤန့ၣ် ဆူၣ်ဒိၣ်န့ၢ်ဒံးဝဲဒၣ်လၢဖိခွါဒံးလီၤ. ဖိခွါနာ်က့အူဂ့ၤနၤဖဲန့ၣ်, ဟဲဃီၤတဲဖုသးပှၢ်လီၤဒီး ဖုသးပှၢ်နာ်က့တဘျီန့ၣ်နီၤ, တုၤမ့ၢ်လၢနီၢ်ခါဂ့ၤဆဲးဝဲဒၣ်လိၤလိၤအချၢစၢၤတၢၤဆိး, ဒီးနးဖးထီတဘ့ၣ်န့ၣ် ဖျိတဂၢၢ်ဘျီန့ၣ်နီၤ, ဖဲန့ၣ်မ့ၢ်ဘၣ်တဲန့ၣ်နီၤ, မ့ၢ်ဘၣ်တဲလၢ ဘၣ်ဃးလၢဖုသးပှၢ်န့ၣ်နီၤ သံဝဲဒၣ်ဖဲန့ၣ်လီၤနီၤ. ဖဲန့ၣ်ဝံၤဘျီန့ၣ် ဖိခွါန့ၣ်နီၤ တဲဘၣ်နီၢ်ခါဂ့ၤ ဒ့မုၣ်ဧၢနီၤ, အိၣ်တ့ၢ်က့ၤပှၤတဂၤလီၤ, အိၣ်တ့ၢ်ဝဲဒၣ်လၢခုၣ်ဘှံးတဂၤလီၤ. ခုၣ်ဘှံးတဂၤဒုး ယအဲၣ်ဒိးမၤသံလၢယကစၢ်လီၤ, မၤသံန့ၢ်ယၤတဂ့ၤ ယကမၤသံလၢယကစၢ်ဒၣ်ဝဲန့ၣ်. ဖဲန့ၣ်ဘျီန့ၣ်နီၤ ဖိခွါန့ၣ် တဲဝဲဒၣ်အဝဲနီၢ်ခါဂ့ၤန့ၣ် ဒ့မုၣ်, ဟ့ၣ်လီၤက့ၤကၠီဒီတဘ့ၣ်န့ၣ် ကၠီကလဲၤမၤသံခုၣ်ဘှံးဒံး, တဘၢဘၢန့ၣ် အပှၤတဂၤဒုးမၤသံယမိၢ်ယပၢ်, တကးဒံးဘၣ်န့ၣ် မၤသံယပၢ်, တချုးလၢမၤသံယပၢ်ဒံးဘၣ်န့ၣ် မၤတရီတပါ ယမိၢ်ဝဲဒၣ်ဖဲယပၢ်မဲာ်ညါဒီးယမဲာ်ညါအဃိန့ၣ်နီၤ ပှၤတဂၤဒုး ယမ့ၢ်တမၤသံဘၣ်လၢယကစၢ်ဘၣ်ဒီး ယအိၣ်တသ့ဘၣ်. ဖဲန့ၣ်နီၢ်ခါဂ့ၤန့ၣ် ဟ့ၣ်လီၤက့ၤဒီတဘ့ၣ်န့ၣ် ဆူဖိခွါစုပူၤလီၤန့ၣ်, ပှၤဖိခွါန့ၣ် ဒိးထီၣ်ကဒါဒီးကသ့ၣ်ဒီးနီၢ်ခါဂ့ၤ လဲၤလီၤနၤ, လဲၤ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 တုၤလၢတဲဝဲခုၣ်ဘှံးတၢ်လီၢ်ဘျီန့ၣ်နီၤ ခုၣ်ဘှံးတဘျီန့ၣ် ကဲထီၣ်က့ၤလၢသထ့ယဲတဲဝဲ, ခုၣ်ဘှံးန့ၣ်နီၤ အခ့အပှၤအပျဲၢ်အဘီၣ်သ့ၣ်တဖၣ်န့ၣ် အိၣ်ညါဒီဒူၣ်န့ၣ်တဲဝဲ, ဒီးကသ့ၣ်ကဆီနကွၢ်မီၤဒီဒူၣ်ယၤ, ဘၣ်မနုၤဃိလဲၣ်န့ၣ်နီၤ ခုၣ်ဘှံးန့ၣ် က့ၤကဲထီၣ်ဝဲဒၣ်သထ့ဝဲလၢ သထ့ဖးဒိၣ်တဂၤန့ၣ်အလီၢ်န့ၣ်လီၤနီၤ. ဖဲန့ၣ်ဘျီန့ၣ်နီၤ ဖိခွါလဲၤတုၤလၢခုၣ်ဘှံးတၢ်လီၢ်ဘျီန့ၣ်န့ၣ် ပှၤဖိခွါတဲယၤလဲၣ်န့ၣ်, ဟ့, ဆ့မုၢ်ဧါနၤ တဘျီညါဒုးဟဲကဒါလၢဆူနအိၣ်လံနီၤ, ဖိခွါန့ၣ်နတိၢ်နီၣ်ဘၣ်ဝဲသုနီၤ, နမၤတရီတပါယမိၢ်ဖဲယမဲာ်ညါန့ၣ်န့ၣ်နီၤ, ယတိၢ်နီၣ်ဘၣ်ဝဲသု နမၤသံယမိၢ်, နမၤသံယပၢ် နမၤသံယမိၢ်တကးဘၣ်န့ၣ် နကိးဒီးယမိၢ်အနုၢ်တခီန့ၣ် ယတိၢ်နီၣ်ဘၣ်ဝဲသု တဘျီညါဒုး ယကခဲနၤဝဲလဲၣ်မ့ၢ်ယၤဟဲလီၤဟီ မ့ၢ်တမၤဘၣ်နၤဝဲလၢယစု ယမ့ၢ်တမၤသံဘၣ်နၤဘၣ်ဒုး ယသးတမံဘၣ်နီၤ. ဖဲန့ၣ်ဆၢကတီၢ်ဘျီန့ၣ်နီၤ ပှၤခုၣ်ဘှံးန့ၣ်နီၤ ဖုလီၤကၠီကနၤ, တဲဝဲဒၣ်ဒ်လဲၣ်န့ၣ်, အလါလါလါ, တၢ်အံၤဒုး လၢနမဲာ်ညါဒုး နမိၢ်ဒီးဘၣ်, တကၠိဖိဒုး အဝဲနတၢ်အဲၣ်တီမုၣ်ရၤန့ၣ်က့ၤဘၣ်ဖဲနမဲာ်ညါဒီးလီၤနီၤ ဝဲဒၣ်ဒုး တဘျီညါဒုးန့ၣ် နဟဲကွဲးလၢအညါဘီၣ်တဂၤဒုးန့ၣ် နဒွးဝဲကဘၣ် လၢနမဲာ်ညါဒုး နဒွးကဘၣ်, တမ့ၢ်လၢယတဲအူနၤဘၣ်, နကတိၢ်ကီၢ်ဒီးယၤဒုးလီၤတံၢ်ယံာ်လီၤ, ယၤနာ်က့သ့ၣ်ဒုး ခိးဃာ်နၤဖးယံာ်လံနီၤ. ဖဲန့ၣ်ဆၢကတီၢ်ဘျီန့ၣ်နီၤ ခုၣ်ဘှံးန့ၣ်ဖုလီၤဘျီန့ၣ်နီၤ ဒီးဖိခွါန့ၣ်အလၤလံနၤ, ဒီးထုးထီၣ်နးဖးထီဂၤဘ့ၣ်ဂၤဘ့ၣ်န့ၣ် ကျီခံဂၤန့ၣ်, ကျီကျီကျီနၤ, ကျီမ့ၢ်ဘၣ်တဲန့ၣ်နီၤ ခုၣ်ဘှံးန့ၣ်ကျီညါဖိခွါဒီတဘ့ၣ်န့ၣ်နီၤ ဒီတဘ့ၣ်န့ၣ်ဖျိးဖၢနၤ, လၢဒီတဘ့ၣ်န့ၣ်ဖျိးဘျီနီၤ ဖိခွါန့ၣ် လဲၤစံၣ်ဂုာ်ဃီၤသးဆူခုၣ်ဘှံးအိၣ်န့ၣ်, ခုၣ်ဘှံးကွၢ်လီၤထံကွၢ်ဘၣ်ဝဲဒၣ်လၢဖိခွါဖဲသၣ်တဖျၢၣ်န့ၣ် တဲဝဲ တုၤမ့ၢ်လၢခုၣ်ဘှံးန့ၣ် ကွၢ်ထံဘၣ်ဝဲဒၣ်လၢဖိခွါဖဲသၣ်တဖျၢၣ်နီၤ ခုၣ်ဘှံးတဘျီန့ၣ် သးလီၤကတုၤလီၤ. လၢသးလီၤကတုၤလၢကကျီဖိခွါအဂီၢ်န့ၣ်နီၤ တကျီလၢၤဘၣ် ဖဲန့ၣ်ဆၢကတီၢ်နီၢ်နီၢ်ခါက့ၤကိးဃါထီၣ်ဝဲဒၣ်ဖိခွါန့ၣ်, လဲၤဟံးက့ၤန့ၣ်ဒီန့ၣ်ကၠီ, အဲလဲၤ ဖဲန့ၣ်တထံၣ်ဃီန့ၣ် ဖိခွါန့ၣ် စံၣ်ဃီညါတူတူတူ လဲၤထုးထီၣ်ကဒါအဒီတဘ့ၣ်န့ၣ်, ဟဲစံၣ်ဃီတူတူတူ ကျီဝဲဒၣ်ဒီးခုၣ်ဘှံးန့ၣ်ဖဲန့ၣ်, ကျီခုၣ်ဘှံးန့ၣ် တဲဝဲဒၣ်ခုၣ်ဘှံးအဒီတဘ့ၣ်န့ၣ် တဲဖြးကၢ်တိၢ်ချီနီၤ. တုၤမ့ၢ်လၢခုၣ်ဘှံးန့ၣ် အဒီတဘ့ၣ်န့ၣ် ကၢ်တိၢ်ချီဘျီန့ၣ်နီၤ, မ့ၢ်ဘၣ်တဲခုၣ်ဘှံးန့ၣ်န့ၣ် ပှၤတဘျီန့ၣ် ဖုးဘၣ်သးလီၤတဘျီန့ၣ်, ခုၣ်ဘှံးကိးဃါလီၤပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ်နီၤ, ဟဲလီၤ ဟဲလီၤ, ဖီၣ်လီၤဒီး ဖိခွါတၢ်အဲၣ်တီမုၣ်ရၤန့ၣ်န့ၣ် ဖီၣ်တံၢ် ပှၤနီၢ်ခါဂ့ၤန့ၣ် ဃါထီၣ်ကလုၢ်တထံၣ်န့ၣ် တဲဝဲဒၣ်, ပှၤလၢကဟဲလီၤသ့ၣ်တဖၣ်န့ၣ်နီၤ, ဆၢထီၣ်ညီတဂၤတဂၤတဂၤ လီၤဂာ်ညီလၢသးပနီၣ်အသးန့ၣ်နီၤ, တ နီၣ်သူၣ်နီၣ်သးလၢၤနီတဂၤဘၣ် ပြးဆၢထီၣ်ညါပြးဒီးဂီၢ်ဖဲန့ၣ် တကၠိဖိန့ၣ် နီၢ်ခါဂ့ၤတဲဘၣ်ဖိခွါန့ၣ် ယၤမနုၤ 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 ဒ်သိးနအဲၣ်ဒိးမၤသံဘၣ်သးလၢ ပှၤတဂၤအံၤန့ၣ် ဒ်သိးနအဲၣ်ဒိးမၤသံဘၣ်သးအဃိန့ၣ် နမၤသံဒံး မၤ နမၤကနၢၤလီၤ ယၤဟီယၤမနုၤ ကျီကျီကျီခုၣ်ဘှံးန့ၣ်နီၤ ပှၢ်ဖိခွါကျီန့ၣ်တနုၤဘၣ် ဖဲန့ၣ်ဆၢကတီၢ်န့ၣ် ယံာ်ထီၣ်ယံာ်ထီၣ်လီၤန့ၣ် ခုၣ်ဘှံးန့ၣ်လီၤဘှံးလီၤ ဖိခွါန့ၣ်လီၤဘှံးလီၤ ဖဲန့ၣ်ဆၢကတီၢ်န့ၣ်နီၤ ခုၣ်ဘှံးကိးဃါပျဲၢ်သ့ၣ်တဖၣ်နာ်က့နီၤ အပျဲၢ်သ့ၣ်တဖၣ်န့ၣ် လီၤဂာ်ညီလၢ တနီၣ်သးလၢၤဘၣ်န့ၣ် ဆၢထၢၣ်ညီတဂၤတဂၤအိၣ်က့ၤကၢ်န့ၣ်နီၤ တကၠိဖိလဲၣ် တဘျီန့ၣ်န့ၣ် ဖိခွါန့ၣ်နီၤ ကွၢ်လီၤနီၢ်ခါဂ့ၤမဲာ်တဲဝဲဒၣ် ဒ့မုၣ်ဧၢ, မၤစၢၤကၠီ ဒ်သိးကၠီကနၢၤဂီၢ်န့ၣ် မၤစၢၤကၠီတကွဲးနီၤ. ဖဲန့ၣ်နီၢ်ခါဂ့ၤတဲဝဲဒၣ် မၤစၢၤနၤတသ့ဘၣ် ဘၣ်မနုၤဃိလဲၣ်န့ၣ်နီၤ, ယခိးတြီဆၢန့ၢ်နၤလၢပှၤအါဒံအါဂၤလၢကဟဲလီၤဒီဒူၣ်သ့ၣ်တဖၣ်န့ၣ် ယခိးတြီဆၢန့ၢ်နၤခဲလၢာ်လီၤ. ဖဲန့ၣ်ဘျီန့ၣ်နီၤ ဖိခွါန့ၣ် ကးဒီးခုၣ်ဘှံးန့ၣ် ကျီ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 ဖဲန့ၣ်န့ၣ်နီၤ ဖိခွါန့ၣ် ပှၢ်ဒွးတၢ်တခါဒုတညီလၢၤဘၣ်. ဆ့မုာ်ညါလဲၣ် ဖိခွါန့ၣ် ဖီၣ်ထီၣ်ဝဲဒၣ်ဖဲသၣ်တဘိန့ၣ်နီၤ ကိးထီၣ်ဝဲဒၣ်ဘၣ်ဃးလၢ ဖါဃးသူအမံၤန့ၣ်, အတံၤဃးသူဧၢ, တံၤဃးသူအဖုဧၢ, ဖုဧၢနီၤ, ဝဲဒၣ်ဒုတဘျီညါဒု ယအဲၣ်ဒိးမၤသံဘၣ်သးဘၣ်ဃးလၢခုၣ်ဘှံးတဂၤအံၤန့ၣ်, ခီဖျိလၢမၤတရီတပါယမိၢ်, မၤသံယမိၢ်ဆူၣ်မဲာ်ကဲၤမဲာ် မၤသံဒီးယပၢ်တကးဒံးဘၣ်န့ၣ်နီၤ, တနံၤညါဒု တိၢ်ကီၢ်ဒီးယၤဒု ယအဲၣ်ဒိးမၤသံဘၣ်သးလီၤ. ဖိခွါန့ၣ် ဖီၣ်ထီၣ်ဖဲသၣ်တဖျၢၣ်န့ၣ်ဝံၤဘျီန့ၣ်နီၤ ဖီၣ်အစုလိၤန့ၣ် ဖီၣ်ဒီးနးဖးထီတဘ့ၣ်န့ၣ်, လၢဖီၣ်နးဖးထီတဘ့ၣ်န့ၣ်နီၤ ကျီဝဲဒၣ်ခုၣ်ဘှံးန့ၣ်နီၤ, ဘၣ်ဒၣ်ခုၣ်ဘှံးခီၣ်န့ၣ်, ခုၣ်ဘှံးအခီၣ်ဒ့ထီၣ်တဲာ်လီၤတဘျီန့ၣ်, ကျီဘၣ်အဝဲဒၣ်ခုၣ်ဘှံးအစုဒီးခုၣ်ဘှံးအစုန့ၣ်ထီၣ်တဲာ်လီၤ, ကျီဘၣ်ဝဲဒၣ်ခုၣ်ဘှံးအနၢ်န့ၣ် အနၢ်ပီလီၤနီၤ. ဖဲနီၤခုၣ်ဘှံးတဂၤဒု တုၤမ့ၢ်လၢအစုတိၤခီၣ်တိၤအနၢ်ပီတခီဘျီန့ၣ်နီၤ, တၢၢ်လီၤဝဲဒၣ်ဒီဖီန့ၣ် ကိးပသူညါမိၢ်မိၢ်ဧၢ, မိၢ်မိၢ်ဧၢ, လၢကိးပသူမိၢ်မိၢ်ဧၢ, မိၢ်မိၢ်ဧၢဘျီန့ၣ်နီၤ, နီၢ်ခါဂ့ၤန့ၣ်နီၤ ဃါထီၣ်ဒီးအကလုၢ်တထံၣ်န့ၣ် တဲဝဲဒၣ်, ဘၣ်ဃးလၢသထ့အပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် နီၣ်ထီၣ်က့ၤအသးဒ်သိး သးလီၤကတုၤသ့ၣ်တဖၣ်န့ၣ် လီၤမၢ်လၢကၠီ နီၣ်ထီၣ်က့ၤသးထံၣ်ခီန့ၣ်, ထံၣ်ဝဲဒၣ်လၢအသထ့အသရၣ်ဖးဒိၣ်ခုၣ်ဘှံးန့ၣ်နီၤ, အနၢ်ထီၣ်တဲာ်စုထီၣ်တဲာ်ခီၣ်ထီၣ်တဲာ်လီၤန့ၣ်နီၤ, ပှၢ်သထ့အပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ဒုးကၢထီၣ်ခံန့ၣ် က့ၤစံၣ်ထီၣ်ညါလၢဒၢးပူၤတဂၤတဂၤ က့ၤစံၣ်ဒၣ်လၢတၢ်လီၢ်တၢ်ကျဲန့ၣ် ဖဲန့ၣ်နီၤ ဖိခွါန့ၣ်ဒုးတဲဝဲဒ်လဲၣ်န့ၣ်, ကယဲၢ်မ့ၢ်ခုၣ်ဘှံးအပျဲၢ်ဖိပျဲၢ်လံၤ သထ့အပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် က့ၤထီၣ်လၢဒၢးပူၤတန့ၢ်နီတဂၤဘၣ်. ဟဲလီၤခဲလၢာ်, ဟဲလီၤ က့ၤထီၣ်လၢဒၢးပူၤတဂၤဒုး ယကလဲၤထီၣ်ကျီသံခဲလၢာ်လီၤနၤ. ဝ့ၢ်ဒီး ဖဲန့ၣ်ဆၢကတီၢ် မ့ၢ်တဲလၢသထ့အပျဲၢ်ဖိပျဲၢ်လံၤ ခုၣ်ဘှံးအပျဲၢ်ရၢၢ်န့ၣ် နာ်က့ဒီး ပျံၤဘၣ်ဝဲဒၣ် ဖိခွါလၢကၠီဒီးတဘျီန့ၣ် အပျဲၢ်ဖိပျဲၢ်လံၤဘၣ်တဲပှၤရၢၢ်န့ၣ်နီၤ, ပှၤဟဲတူၢ်ငါပှၤဘၣ်ဃးလၢသထ့အပျဲၢ်ဖိပျဲၢ်လံၤတရၢၢ်န့ၣ် ဟဲလီၤညါပှီပှီ, ဟဲဆၢထၢၣ်ညါတဂၤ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  ဖဲန့ၣ် ဖိခွါတဲဝဲဒၣ်ဒ်လဲၣ်န့ၣ်, သုစုဒ့ခီၣ်ဒ့န့ၣ် ကဲထီၣ်က့ၤလီၤသုသးန့ၣ် သုတဒူၣ်န့ၣ် ကဲထီၣ်လီၤသုသး ပျံၤဖးထီဃုပျံၤဖးထီတဘိ ကဲထီၣ်လၢသုသးကိးဂၤဒဲးပြး, ကဲထီၣ်သီၣ်သဲဘုးဘၣ်နီတဂၤတဂ့ၤနၤ. ဖဲန့ၣ်ပှၤဘှ့ၣ်လၢကၠီယၤ အဝဲသ့ၣ်တဖၣ်န့ၣ် ကဲထီၣ်စုဒ့ခီၣ်ဒ့ကိးဒံနီၢ်ဂၤဒဲးဘျီန့ၣ် အိၣ်ဝဲတပူၣ်န့ၣ်, နီၢ်ခါဂ့ၤကဲထီၣ်ဝဲန့ၣ်တပူၣ်ကိးဂၤဒဲးပြးန့ၣ်, ဖဲန့ၣ်ဝံၤဘျီန့ၣ်နီၤ ဖိခွါန့ၣ် ဝၣ်ဃီၤဆူခုၣ်ဘှံးအအိၣ်န့ၣ် တဲဝဲဒၣ်, တဘျီဒုး နတၢ်ကတိၤဒီးနကစၢ်ဒုးနဒွးဘၣ်လီၤမ့ၢ်ဧါ. ဘၣ်ဃးလၢဖိခွါန့ၣ် ထုးထီၣ်နးဖးထီတဘ့ၣ်န့ၣ် သွဲၣ်လီၤဝဲဒၣ်ခုၣ်ဘှံးအနၢ်တခီဝံၤတခီ, ဝံၤလီၤန့ၣ်နီၤ သွဲၣ်တိဝဲဒၣ်ဘၣ်ဃးလၢခုၣ်ဘှံးအစုဒ့အစုမုၢ်န့ၣ်နီၤ တဘိတဘိတဘိ ကျီတိဝဲဒၣ်ခီၣ်မုၢ်တဘိတဘိ ဖဲန့ၣ်ဝံၤဘျီန့ၣ်နီၤ ခုၣ်ဘှံးန့ၣ်ဒုး ပှၢ်မၤတပ့ၢ်လၢဟီၣ်ကိးပသူနီၤ တဲဘၣ်ဖိခွါန့ၣ်, မ့ၢ်အဲၣ်ဒိးမၤသံယၤန့ၣ် မၤသံယၤနီၤ ယတူၢ်တကဲခီၣ်တကဲလၢၤဘၣ် မၤသံယၤ. ဖိခွါတဲမၤသံနၤဝဲလဲၣ်, ပာ်သံနၤဒ်လဲၣ် မၤသံနၤတဘၣ်, ကပာ်သံနၤဒ်လီၤ. ဖဲန့ၣ်ဆၢကတီၢ်လီၤဒီး ခုၣ်ဘှံးနာ်က့ဒီး ပှၤကၠီအုးလီၤဖဲဒၣ်ကပၤန့ၣ်နီၤ, နကွၢ်မး တဲဝဲဒၣ် သွံၣ်လီၤ သွံၣ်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  ကိးပသူကိးပတီၤမၤတပ့ၢ်မၤတပီၤလၢၤဘၣ်လီၤဒီး အစုဒ့တိၢ်တခီ ခီၣ်ဒ့တိၢ်တခီ, ဒီးမ့ၢ်ဘၣ်တဲအစုမုၢ်ခီၣ်နၢရဲၣ်န့ၣ် ဖိခွါဒီၣ်တိၢ်န့ၢ်တၢ်လၢာ်ဒီး ဖဲန့ၣ်ဆၢကတီၢ်ဘျီန့ၣ်နီၤ ခုၣ်ဘှံးတၢ်န့ၣ်ဒုး ပှၢ်ဟီၣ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 ်ကိးပသူတကဲလၢၤဘၣ်လီၤန့ၣ် သံလီၤနီၤ သးသမူဟးထီၣ်သံလီၤန့ၣ်. တုၤမ့ၢ်လၢတဲဝဲ ခုၣ်ဘှံးသံဘျီန့ၣ်နီၤ ဖိခွါန့ၣ်နီၤ ကွၢ်လီၤဝဲဒၣ်ဘၣ်ဃးလၢ အပျဲၢ်ဖိပျဲၢ်လံၤဖဲန့ၣ်သ့ၣ်တဖၣ်န့ၣ် ဖိခွါတဲဝဲဒၣ်ဒ်လဲၣ်န့ၣ်, သုဝဲသ့ၣ်တဖၣ်အံၤန့ၣ် သုကကဲယပျဲၢ်မ့ၢ်သုတကဲယပျဲၢ်ဘၣ်လဲၣ်နီၤ. သုမ့ၢ်ကဲယပျဲၢ်န့ၣ် ယကဟ့ၣ်သုပနၢ်တဂၤတဒုပြး တကးဒံးဘၣ်န့ၣ်နီၤ ဘၣ်ဃးလၢ တၢ်လီၢ်တၢ်ကျဲဖဲန့ၣ် ကသ့ၣ်ကဆီသ့ၣ်တဖၣ်အံၤနီၤ ပီၢ်ယခံ, ယကဟ့ၣ်ဒီးသုကျိၣ်သုစ့ဘၣ်ဃးလၢထူစ့တၢ်ထိၣ်တၢ်တီအိၣ်ဖဲဟံၣ်ပူၤသ့ၣ်တဖၣ်အံၤနီၤ ယကဟ့ၣ်လီၤသုခဲလၢာ်လီၤ. ဖဲန့ၣ်ဆၢကတီၢ်န့ၣ်နီၤ ပှၢ်ပှၤတဒူၣ်န့ၣ်ဒုးတၢ်တဲဝဲ ကဲဝဲသုနၤ, သရၣ်မ့ၢ်တၢ် နမ့ၢ်မၤညါန့ၣ်ဒုး ကဲနပျဲၢ်မုၢ်ဝဲသု. ဖဲန့ၣ်နီၤ ဖိခွါဝါထီၣ်ဆူဒၢးပူၤန့ၣ်နီၤ ထံၣ်ညါ တဲဝဲဒၣ် ထူန့ၣ်နီၤ တကတံၢ် တကတံၢ်သ့ၣ်တၢ်ပူၤန့ၣ် က့ညါတကတံၢ်သ့ၣ်တၢ်တဖျၢၣ်တဖျၢၣ်တဖျၢၣ်န့ၣ် က့လဲၤလဲၤထူလဲၤလဲၤ. ဖဲန့ၣ်ဖိခွါန့ၣ် ဟ့ၣ်လီၤဆူတဲဝဲဒၣ် ဘၣ်ဃးလၢ သထ့အပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် အစုပူၤန့ၣ် ဟ့ၣ်လီၤညါစ့ဂၤဘိၣ်ဂၤဘိၣ်ဂၤဘိၣ်ဘျီန့ၣ်နီၤ, ပှၤသ့ၣ်တဖၣ်န့ၣ်ဒုး ပှၤတဲဝဲဒၣ်ဒ်လဲၣ်န့ၣ်, နမ့မ့ၢ်နၤဒုး ပှၤပီနခံမုၢ် မ့ၢ်ဘၣ်ကဲနပျဲၢ်ဒုး ကဲနပျဲၢ်ကဲလီၤနၤ, နၤန့ၣ်နီၤ, မ့ၢ်ဝဲဒၣ်ဖါတံၢ်ယုၢ်ဝါဖိခွါသထ့ ဖါတံၢ်ယုၢ်ဝါဖိခွါလီၤမ့ၢ်ဧါ. နၤန့ၣ်ဖိခွါမ့ၢ်ဧါ. ဖိခွါတဲလိာ်သး ယၤန့ၣ်ဖိခွါလီၤ ဖါတံၢ်ယုၢ်ဝါဖိခွါ ဒ်အံၤ ဖိခွါ ဖိခွါတိၢ်နီၣ်နီၤ. ဖဲန့ၣ် ဖါတံၢ်ယုၢ်ဝါဖိခွါန့ၣ်နီၤ ဖိခွါန့ၣ်ဒုး ဒုးဒီးကသ့ၣ်န့ၣ် တဲဝဲဒၣ် တဲဘၣ်ပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ကၠီထီၣ်ယခံကိးဒံနီၤ တဲ ကၠီထီၣ်ဒီး ထူဒီးစ့တၢ်ထူးတၢ်တီၤဒီးကသ့ၣ်ဒီးကဆီ ဒီးကျီၢ်ဒီးပနၢ်ရဲၣ်န့ၣ် ထီၣ်တုၤလၢယသဝီန့ၣ်. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲဝဲန့ၣ်န့ၣ် ပှၤဘၣ်ဃးလၢသထ့အပျဲၢ်ဖိသ့ၣ်တဖၣ်န့ၣ်နီၤ ပီထီၣ်ဝဲဒၣ်ဖိခွါခံန့ၣ် ပီပီနီၤ, ဒီးဟဲက့ၤထီၣ်ဒီးကသ့ၣ်ဒီးကဆီနီၤ ကွၢ်နၤဟီၣ်ခိၣ်ခုၣ်ပြိပာ်ယၤဝဲန့ၣ် ဒီးဟဲက့ၤထီၣ်ဝဲဒၣ်တုၤလၢနီၢ်ခါဂ့ၤသဝီဘျီန့ၣ်နီၤ မ့ၢ်ဘၣ်တဲဖဲန့ၣ်ဘျီန့ၣ် ပှၤနီၢ်ခါဂ့ၤအမိၢ်န့ၣ် တုၤမ့ၢ်လၢထံၣ်ထီၣ်ဝဲဒၣ် အဖိမုၣ်နီၢ်ခါဂ့ၤဟဲက့ၤဒီး ပျဲၢ်ဒီးဘီၣ်ဒီးကသ့ၣ်ဒီးကဆီဒီဒူၣ်ဘျီန့ၣ်နီၤ ပှၤနီၢ်ခါဂ့ၤအမိၢ်န့ၣ် သူၣ်ခုသးခုညါ, ဖံသးပှၢ်နာ်က့နီၤ ဒဲစုပီၢ်ခီၣ်ပီပီန့ၣ်, ဖံသးပှၢ်န့ၣ် ဟဲတဲဘၣ်နီၢ်ခါဂ့ၤအမိၢ်န့ၣ် နထံၣ်ဧါ ယတဲနၤလံ မုၢ်တနံၤန့ၣ် နကအိၣ်ဒီးခ့ဒီးပှၤ နကကဲဒိၣ်ကဲထီထီ ယတဲနၤန့ၣ် တဘၣ်မ့ၢ်တဘၣ်လဲၣ်. ဖဲနီၢ်ခါဂ့ၤအမိၢ်န့ၣ်နီၤ တဲဘၣ်ဖံသးပှၢ်န့ၣ် ဖံဧၢ တၢ်ဘျုးတၢ်ဖှိၣ်လီၤနီၤ, ခီဖျိလၢနၤန့ၣ် နတဲတၢ်တီဒိၣ်မးနီၤ. ဖဲန့ၣ်ဖိခွါနာ်က့ဒုး ပှၢ်တဘျီန့ၣ်နီၤ အဝဲန့ၣ်လဲၤဝဲဒၣ်ဆူ တဲဝဲတီၢ်ပ့ၤသ့းသဝီန့ၣ်, လဲၤဆူတီၢ်ပ့ၤသ့းသဝီဘျီန့ၣ် တဲဘၣ်တီၢ်ပ့ၤသ့းန့ၣ်, ဟဲက့ၤအိၣ်က့ၤဒီးသဝီတဖျၢၣ်ဃီလၢ ယအိၣ်ယပၢ်လၢညါအိၣ်သဝီတၢ်လီၢ်န့ၣ်, ထံၣ်ထီၣ်ဒီးဖါဃးသူန့ၣ်နီၤ ပှၢ်တဖှဲးန့ၣ်ဒုးသူၣ်ခုသးခု ဖီၣ်ဟုလိာ်သးနံၤဝဲပျီကဒီးသူၣ်ခုသးခုညါ တဲဝဲဒၣ်. ဖဲန့ၣ်ဝံၤဘျီန့ၣ်နီၤ ပီထီၣ်ဖိခွါခံန့ၣ် တီၢ်ပ့ၤသ့းအမိၢ်အပၢ်ပုၢ်ဝဲၢ်မ့ၢ်ဂ့ၤ ဖါဃးသူနာ်က့ဖျိးလီၤ. ဘၣ်ဃးလၢကျီၢ်ပနၢ်ဖဲန့ၣ်သ့ၣ်တဖၣ်န့ၣ် ဆါဝဲလၢကၠီတဝဲ, ဖဲဘျီန့ၣ်နီၤ ကၠီဒီးကျိၣ်ဒီးစ့ဖဲကြၢးန့ၣ် ဟဲဖျိးလီၤ. ဟဲဝဲဒၣ်ဆူ တဲဝဲဒၣ်ဖိခွါအိၣ်တၢ်လီၢ်ဖဲသဝီန့ၣ်လီၤန့ၣ်, တ့ထီၣ်က့ၤဟံၣ်တ့ထီၣ်က့ၤဃီနီၤ, တီၢ်ပ့ၤသ့းနာ်က့အိၣ်ဒီးဖိခွါနီၤ တ့ထီၣ်ဟံၣ်ဖးဒိၣ်တဝဲ အိၣ်ဒီးဟံၣ်ဖိဃီဖိဒီးပုၢ်ဒီဝဲၢ်ဒီးမိၢ်ဒီးပၢ်သမူသကိးသ့ၣ်တဖၣ်ဒီးဖှဲး ဖါဃးသူနာ်က့အိၣ်ဖဲဟံၣ်ပူၤဖဲန့ၣ်လီၤဖဲ, ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, တုၤမ့ၢ်လၢဖိခွါန့ၣ် ကဲထီၣ်က့ၤဝဲဒၣ်ဘၣ်ဃးလၢ သထ့ဖးဒိၣ်တၢ်လီၢ်တၢ်ကျဲဖဲန့ၣ်ဘျီန့ၣ်နီၤ, ပှၤဒူဖိသဝီဖိအဲၣ်ဘၣ်အိၣ်ဒိၣ်မးတဲဝဲ, ဒီးဖိခွါန့ၣ် တုၤမ့ၢ်လၢကဲထီၣ်သထ့ဘျီန့ၣ်နီၤ, ပှၤအဝဲနာ်က့န့ၣ်န့ၣ် ဘၣ်တဲမၤစၢၤဘၣ်ဃးလၢပှၤဒူဖိသဝီဖိ ပှၤသူၣ်က့သးပှၢ် ပှၤမုၣ်မဲဖိဃဲန့ၣ်နီၤ, ဖိခွါန့ၣ်မၤစၢၤပှၤကညီပီပီနီၤ, ဘၣ်တဲအိၣ်မုာ်ဆိးပဖျီက့ၤအသးဒီးနီၢ်ခါဂ့ၤတဂၤန့ၣ်နီၤ, တုၤမ့ၢ်လၢဖျီက့ၤအသးဒီးနီၢ်ခါဂ့ၤဘျီန့ၣ် ပှၤနီၢ်ခါဂ့ၤန့ၣ် သူၣ်ခုသးခုဒီးအဲၣ်ဘၣ်လိာ်သးဒီးဖိခွါန့ၣ်ဘျီန့ၣ်, ဘၣ်တဲတၢ်တဲတယုၢ်န့ၣ် ကတၢၢ်ဝဲဒၣ်ဖဲလီၤနီၤ. ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၣ်အဖးတံၢ်လၢကနၣ်ယတၢ်လၢပျၢၤတယုၢ်အံၤကိးဒ်နီၢ်ဂၤဒဲးနီၤ, မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပှဲၤဂံၢ်ပှဲၤဘါနုာ်ဒုၣ်နုာ်ဒါတၢ်သုဝဲကိးဒ်နီၢ်ဂၤဒဲးတက့ၢ်နီၤ, တၢ်ဘျုးတၢ်ဖှိၣ်ဖးဒိၣ်လီၤ.